ဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါ မုၢ်ဂၤဖါတံၢ်ကိးဒ်နီၢ်ဂၤဒဲးနီၤ. ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ. ဘၣ်ဃးဝဲဒၣ်လၢ မိၤဆိဖးဒိၣ်ကီၢ်သးဟ့န့ၣ်နီၤ ကဟဲလီၤဝဲဒၣ်တၢ်လီၢ်နီၤ ဒီပုၢ်ဒီဝဲၢ်သ့ၣ်နီၤ တဘၣ်ကိၢ်တဂ့ၤ. ဒီးမ့ၢ်ဘၣ်ဃးလၢတၢ်လၢပျၢၤလၢအသီတယုၢ်အံၤန့ၣ်နီၤ ဘၣ်ဃးဝဲဒၣ်လၢတၢ်မ့ၢ်ဆါနီၤ. ဘၣ်ဃးလၢတၢ်မ့ၢ်ဆါတဂၤအံၤန့ၣ် အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ. ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤနီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ်နီၤ, ဟံၣ်ဖိဃီဖိတဒူၣ်နၤ တဲဝဲဒၣ်. ဟံၣ်ဖိဃီဖိတဒူၣ်န့ၣ်နီၤ, ဘၣ်ဃးလၢအဖိန့ၣ်နီၤ အိၣ်ဝဲဒၣ်ယဲၢ်ဂၤနၤ, ဒီးအမိၢ်အပၢ်ဒီးကအိၣ်ဝဲဃုဂၤနွံဂၤယဲန့ၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ, တၢ်လၢဟံၣ်ဖိဃီဖိတဒူၣ်န့ၣ် မုာ်မးတဲဝဲဒၣ်, အဲၣ်လီၤကွံလိာ်သးဒိၣ်မး, တဂၤဒီးတဂၤန့ၣ် နၢ်ပၢၢ်လိာ်သးနီၤ. ဘၣ်ဆၣ်နာ်က့လၢအဖိအကျါတဂၤန့ၣ် ယုၢ်န့ၢ်ဝဲဒၣ်မံၤလၢတၢ်မ့ၢ်ဆါနီၤ. တၢ်လၢတၢ်မ့ၢ်ဆါတဂၤန့ၣ် ကဲဝဲဒၣ်ပှၤသဒါနီၤ. ဒီးတၢ်မ့ၢ်ဆါန့ၣ် ကအိၣ်ဝဲဒၣ်ဖဲ 12 နံၣ် 13 နံၣ်အရွဲၣ်န့ၣ်န့ၣ် တဲဝဲဒၣ်. ဒီးကိးမုၢ်နံၤကိးမုၢ်နံၤန့ၣ် အမိၢ်အပၢ်န့ၣ် အဝဲသ့ၣ်န့ၣ် လဲၤဖဲးဃုာ်ဖဲးသံၣ် လဲၤလၢ လဲၤကျီနီၣ်လၢဃုာ်လၢသံၣ်န့ၣ်နီၤ. မၢဝဲဒၣ်ဖိခွါဘၣ်ဃးလၢတၢ်မ့ၢ်ဆါတဂၤန့ၣ် အိၣ်တ့ၢ်လၢဟံၣ်နၤ. တၢ်မ့ၢ်ဆါတဂၤန့ၣ် အိၣ်တ့ၢ်လၢဟံၣ်န့ၣ် အပၢ်န့ၣ် မၢလီၤဒ်နၤ ဖိခွါဧၢ, နဲဒၣ်န့ၣ် ဖိဒါဧၢနီၤ, နအိၣ်လၢဟံၣ်န့ၣ် နတၢ်မၤဂုၤဂၤန့ၣ်တအိၣ်ဘၣ်. အိၣ်လီၤနလဲၤကွၢ်ပနၢ်န့ၣ်ဘၣ်လီၤ, လဲၤကွၢ်က့ၤပနၢ်, ဒီးဟါလီၤခီန့ၣ် ဟဲက့ၤကဲက့ၤနီၤ, ဟဲက့ၤကဲက့ၤ ဟဲက့ၤပာ်က့ၤလၢအကရၢၢ်ပူၤလၢပနၢ်အကရိပူၤန့ၣ်, ဒီးနတၢ်မၤလၢအဂၤဒ်တအိၣ်ဘၣ်. ဒီးနလဲၤကွၢ်ပနၢ်န့ၣ် မ့ၢ်ဟဲက့ၤဒီးဒၢၣ်ကီထံဖိနိဖိ, မၤကဲၤထီၣ်ကီမ့ၣ်အူဖးဆါဖိလၢဟံၣ်လၢအဝဲဒၢးပူၤလီၢ်ပူၤယါန့ၣ် ကဒံကဒါဘၣ်လီၤ. တၢ်မၤလၢအဂုၤအဂၤဒ်တလိၣ်ဘၣ်နီၤ. ဒီးတၢ်မ့ၢ်ဆါန့ၣ်နီၤ, တုၤမ့ၢ်လၢအပၢ်တဲဝဲယါဘျီန့ၣ် အဝဲနာ်က့ကနၣ်ဝဲက့ၤ, တပိၢ်အါတတဲအါဘၣ်. တၢ်တဲဝဲဒၣ်ဘၣ်ဃးလၢတၢ်မ့ၢ်ဆါန့ၣ်နီၤ, အနၢ်လိၤတက့ၢ်လီၤ. ဒီးတဆိၣ်တၢ်တထုးတၢ်ဘၣ်န့ၣ် ပှၤတဂၤန့ၣ်, ဒီးတၢ်ကတိၤန့ၣ် တတဲတၢ်ကတိၤအါအါဘၣ်ကလုၢ်န့ၣ်ဒ်သိးစှၤလီၤ. ပှၤမ့ၢ်တဲထီၣ်ဖျၢၣ် 10 မး ကနၣ်မ့ၢ်လိၤမး တဲဆၢဝဲတဖျၢၣ်အံၤလီၤနၤ. အဃိန့ၣ်န့ၣ်နီၤ, ဒီးမ့ၢ်ဘၣ်တဲလၢတၢ်မ့ၢ်ဆါန့ၣ်, တုၤမ့ၢ်လၢအပၢ်အမိၢ်အပၢ်အပုၢ်ဝဲၢ်သ့ၣ်တဖၣ်န့ၣ် လဲၤကျီနီၣ်လဲၤလၢဃုာ်ပူၤသံၣ်ပူၤဘျီန့ၣ်နီၤ, အဝဲန့ၣ်အိၣ်လၢဟံၣ်နၤဧၢ တဲဝဲဒၣ်, လဲၤကွၢ်ပနၢ်န့ၣ်ဃဲ, ဃဲပှၢ်တၢ်ကၠူ, ပှၢ်ဘၣ်လၢပှၤကျီနီၣ်ခါန့ၣ်နီၤ မူခိၣ်စူၤအ့ၣ်အ့ၣ်အဝဲန့ၣ်, ဖဲန့ၣ်ဒီးပှၢ်တၢ်ဃၣ်ဖိနာ်က့ဒုးဖီၣ်နကွၢ်ဂ့ၤလီၤ, ဖီၣ်ပနၢ်ဒုးတၢ်လိၣ်နတဲလၢၤဘၣ်. ဒီးအဝဲဒၣ်န့ၣ်နီၤ, ပှၢ်မ့ၢ်ဘၣ်တဲန့ၣ် မၤကဲၤထီၣ်မ့ၣ်အူဖးဆါ, မၤခုၣ်န့ၢ်ဝဲဒၣ်အဝဲဒၣ်ပနၢ်ဒ်သိးလၢ ကီဃာ်မ့ၢ်ဂ့ၤ, တၢ်ဃၣ်တၢ်ဖိဃၣ်ပစိၤတၢ်ဃၣ်မ့ၢ်ဂ့ၤ သုတဟဲအ့ၣ်ဝဲဒၣ်အပနူၤပနၢ်တဂ့ၤအဂီၢ်န့ၣ်နီၤ, မၤခုၣ်န့ၢ်ဝဲဒၣ်ပနၢ်မ့ၣ်အူဖးဆါမူနီၢ်ယ့ၢ်လီၤ လၢကျီလၢကျါန့ၣ်. ဒီးမ့ၢ်ဘၣ်တဲန့ၣ်နီၤ, တၢ်မ့ၢ်ဆါတၢ်န့ၣ် ပှၢ်အဝဲဒၣ်န့ၣ် အိၣ်ဖျဲၣ်လီၤန့ၣ် တမျိုးယ့ၢ်ပှၤန့ၣ်, အိၣ်လၢကျီလၢကျါလီၤ, တဟးမၤစိာ်ဒီးပှၤကူပှၤကညီအါအါဘၣ်နၤ. ဒီးအိၣ်ဒၣ်ကစၢ်ကစုဒုဖိထုတရူးဒံးကစၢ်ကျီန့ၣ်, ပှၤမ့ၢ်တတဲတၢ်ဒီးဘၣ်န့ၣ် တတဲတၢ်ဒီးပှၤကညီဘၣ်နၤ. ဘၣ်ဆါနီၤ ပှၤန့ၣ်တဆိၣ်တၢ်ဘၣ်, အတၢ်အိၣ်မူန့ၣ်နီၤ တဆိၣ်တၢ်ဘၣ်, လုၢ်လၢ်သကဲးပဝးန့ၣ် အိၣ်တခါလၢတဆိၣ်တၢ်တထုးတၢ်ဘၣ်. ဒီးတၢ်ဆိကမိၣ်လၢသိးလၢကမၤအၢမၤသီ ကကူၣ်အၢကူၣ်သီတၢ်န့ၣ်နီၤ အသးပူၤန့ၣ်တအိၣ်ယ့ၢ်ဘၣ်. ဒီးမ့ၢ်ဘၣ်တဲန့ၣ် ကွၢ်ပနၢ်ကိးမုၢ်နံၤ, ကိးမုၢ်နံၤဘျီန့ၣ် အပၢ်ဘၣ်တနံၤန့ၣ် အပၢ်တဲအီၤ ဖိဒါဧၢနီၤ, နကွၢ်ပနၢ်န့ၣ် ကွၢ်ဟုၣ်ပနၢ်မူနီၢ်က့ၤအီၤ, နပနၢ်န့ၣ် လဲၤလီၤအီၣ်အဆၣ်ယံာ်ထီၣ်ယံာ်ထီၣ်က့ၤလီၤတုၤလၢပှၤစ့ပူၤဒီး ကလဲၤအီၣ်ဒီးပှၤစ့ပှၤဘုခဲကၢၢ်ဒီး အဝဲပှၤကဆိၣ်နၤထုးနၤ ပှၤကဃါတံၢ်ဃါဒုးနၤ ပှၤကအ့ၣ်ကၠိၣ်အ့ၣ်န့ၢ်တၢ်. အဝဲကွၢ်ထီၣ်ပၢ်မဲာ်တဘျီလီၤ တတဲနီတမံၤဘၣ်. အသီအသီလီၤဒီး တၢ်ကဲဃဲနၤတဲဝဲဒၣ်, တုၤမ့ၢ်လၢပနၢ်န့ၣ်နီၤ အါဒုယံၤနၤ, တၢ်ပနၢ်န့ၣ် ကအိၣ်လၢအဒု 20 ဘျဲၣ်ညါဃၣ်ဃၣ်ညါနၤ, အါဒုလီၤဒၣ် ကွၢ်တနၢၤလၢၤဘၣ်ကဲဃဲန့ၣ်. တုၤမ့ၢ်လၢအဝဲကွၢ်ပနၢ်အါဒုတနၢၤလၢၤဘၣ်ဘျီန့ၣ်နီၤ, ဘၣ်တနံၤန့ၣ် အပနၢ်ဝဲအိၣ်ခံဒုသၢဒုလွံၢ်ဒုယၤန့ၣ် ဝၢ်လီၤလၢပှၤခိးဘ့ၣ်ပူၤလီၤဒီး အီၣ်ပှၤ မ့ၢ်တဲအီၣ်ပှၤဘုပှၤဟုဒုနကွၢ်ဂ့ၤယဲၢ်လီၤဝဲန့ၣ်. တုၤမ့ၢ်လၢအီၣ်ပှၤဘုပှၤဟုဘျီန့ၣ်နီၤ, ပှၤကစၢ်ဘၣ်ညါဒုန့ၣ် ပှၤပိၢ်ဖးသးကလးနကွၢ်ဂ့ၤလီၤဘျီန့ၣ်, ဟဲဆိၣ်တၢ်ဟဲထုးတၢ်ဟဲဃါတံၢ်ဟဲဃါဒိးဝဲဒၣ်ဘၣ်ဃးလၢ တၢ်မ့ၢ်ဆါဟံၣ်ဖိဃီဖိန့ၣ်နီၤ. ပှၤတၢ်မ့ၢ်ဆါဒုတဘျီန့ၣ်ဒု ပှၤဒၣ်ဖိသၣ်ခွါဖိထီၣ်လံဒၣ် 12 နံၣ် 13 နံၣ်ဘျီန့ၣ်, ဖဲန့ၣ်ဆၢကတီၢ်န့ၣ်နီၤ အပၢ်န့ၣ်ကိးဃီနၤ ယတဲနၤလံ တၢ်မ့ၢ်ဆါ, နပနၢ်န့ၣ်လဲၤလီၤအီၣ်အဆၣ်န့ၣ် ဘူးထီၣ်လၢပှၤစ့ပျီပူၤလံဒီး ယတဲနၤလံဒီးကွၢ်မူနီၤဒီး, တတဲဆၢအပၢ်ဘၣ်ဘျီဒီး အပၢ်ကိး အပၢ်ထုးလီၤဂ့ၢ်ဖးထီတဘိတဖုဘၣ် ဘၣ်တချံန့ၣ်, ဟဲဃီၤဟဲဃီၤ, ကလဲၤမံသးနၤဒ်နၤ, ကတီၢ်မံသးနၤလၢပှၤဟဲအ့န့တၢ်ရၢၢ်န့ၣ်အမဲာ်ညါန့ၣ် ဟဲဃီၤ. ဖဲန့ၣ်ဘျီဒီး တမ့ၢ်ဆါတၢ်တပူၤအတဲကစုဒုဖိဝၢ်ဃီလၢအပၢ်အိၣ်န့ၣ်, ဝၢ်ဃီလီၤန့ၣ် အပၢ်တီၢ်ညါ ဆွါ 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 ဆွါန့ၣ် ခီၣ်ကၢလါန့ၣ် တုၤညါလၢ လီၤဃံၤန့ၣ် ဘၣ်ဃးလၢပှၤစ့ကစၢ်ရၢၢ်န့ၣ်ဒီး ပှၢ်နံၤနံၤဝဲၢ်ပျီကဒီးဒဲကုဒဲခီၣ်နၤကျၢၤသးဒါလဲၣ်. ဘၣ်ပှၢ်, နပၢ်မၢနကွၢ်ပနၢ်န့ၣ် နတကွၢ်ပနၢ်လီၤတံၢ်လီၤဆဲးဘၣ်န့ၣ် ဘၣ်ပှၢ်. ပှၢ်ဖဲန့ၣ်ဘျီန့ၣ်နီၤ တမ့ၢ်ဆါန့ၣ်ဒီး တူၢ်တၢ်ဆါဘၣ်ညါန့ၣ်ဒီး ပှၢ်တူၢ်တလၢမဲာ်ထံလီၤ. အခီၣ်ဒ့န့ၣ် တဝံၣ်လီၤလံ တဘျီန့ၣ် အပၢ်တီၢ်တပှၢ်တၢ အပၢ်တီၢ်ဝံၤအမိၢ်တီၢ်ဒီးလီၤနၤ. အပၢ်တီၢ်ဝံၤအမိၢ်တီၢ်ဘျီန့ၣ်နီၤ အခီၣ်ကၢလါခံခီန့ၣ် နကွၢ်ညါထီၣ်လၢထီၣ်လါတဲသွံၣ်လီၤညါန့ၣ်. ဒီးဖဲန့ၣ်ဘျီန့ၣ်နီၤ ပှၢ် တမ့ၢ်ဆါန့ၣ်ဒုးဆိကမိၣ်လိာ်သးလံနၤ. ပှၢ် ပနၢ်ခါဒုးအဒုးအါကဲက့နၤ. ပှၢ်ကွၢ်တနၢၤကွၢ်တကဲလၢၤ ကွၢ်တနၢၤလၢၤက့ဘၣ်နၤ. အဃိန့ၣ်ဒုးန့ၣ်နီၤ တုၤမ့ၢ်လၢအပၢ်တီၢ်အမိၢ်တီၢ်ဝံၤလီၤ ပှၤဆိၣ်ပှၤထုအီၤ ပှၤဃါတံၢ် ပှၤတဲဆူးပှၤတဲဆါအီၤတပျၢ်ဖဲန့ၣ်ဝံၤလီၤန့ၣ်နီၤ အဝဲအိၣ်ဃဲ တၢ်တဟါန့ၣ်ဒုးတအီၣ်မ့ၤအီထံလၢၤဘၣ်. အီၣ်မ့ၤတဝံၣ်လၢၤဘၣ်နၤ အီၣ်မ့ၤဘျါ. အမိၢ်အပၢ်မၢအီၣ်မ့ၤတအီၣ်လၢၤဘၣ် အနီၢ်အကၠီမၢအီၣ်မ့ၤတအီၣ်မ့ၤလၢၤဘၣ် အိၣ်ဃိဃဲ တပိၢ်အါတတဲအါဒၣ်ဘၣ် အိၣ်ကစုဒုလီၤ. အိၣ်ကစုဒုန့ၣ်ဆိကမိၣ်ဝဲနၤ ပှၢ်တဘျီန့ၣ်ဘၣ်ဟးလီၤလၢဟံၣ်ပူၤလီၤ. ပှၢ်အိၣ်နာ်က့ မၤတပ့ၢ်လၢၤဘၣ်. မိၢ်ပၢ်ရဲၣ်ဒီး အဲၣ်ယၤဒုးအဲၣ်ယၤ ဘၣ်ဆၣ်နာ်က့ တကြၢးလၢတီၢ်ညီယၤတဘၢဟံၣ်ဘၣ်မး. တမ့ၢ်လၢကညီလၢပနၢ်နာ်က့ လဲၤအီၣ်ပှၤဘုညါဒီး ကလၢညီ က့ဒီလီၢ်ဒုးတမ့ၢ်ဘၣ်. ခိးဘ့ၣ်ဖိတဘ့ၣ်ဖိမး အနၢၣ်က့ဖိတစဲးဖိ လီၤဘု ဘၣ်လီၤဖဲလွံၢ်ကဒိၣ်ယဲၢ်ကဒိၣ်ယါန့ၣ်လီၤဒီး ပနၢ်အီၣ်ချုးတစဲးဒီး ယလဲၤချုးယလီၤဒီး အဃိန့ၣ်ဒီး ကဘၣ်တီၢ်ညီယၤတဘၢဘၢခါဒီး ပှၢ်ယမၤတပ့ၢ်လၢၤဘၣ်နၤ. ဖဲန့ၣ်ဆၢကတီၢ်ဆိကမိၣ်ဝဲဃဲဃဲန့ၣ် ဖဲန့ၣ်ဆၢကတီၢ်န့ၣ်နီၤ အဝဲန့ၣ်အမိၢ်အပၢ်န့ၣ်နီၤ ကိးဃါတံၢ်အီၤဒံးလီၤ ဆိၣ်အီၤထုအီၤဒံးလီၤနၤ. ဖဲန့ၣ်ဆၢကတီၢ်ဘျီန့ၣ် တမ့ၢ်ဆါန့ၣ် မံမုၢ်နၤခီနၤ မံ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 မီၢ်ဝဲဒၣ်ဒ်လဲၣ်န့ၣ် တဲဝဲဒၣ် တမ့ၢ်ဆါန့ၣ်နီၤ မံမီၢ်ဝဲဒၣ်ထံၣ်ဝဲဒၣ်လၢဖုသးပှၢ်တဂၤနၤ. ထံၣ်ဝဲဒၣ်လၢဖုသးပှၢ်တဂၤ တဲဝဲဒၣ်လံၤခွါဧၢနီၤ ဟဲအိၣ်ဒီးဖုန့ၣ် ဟဲအိၣ်ဒီးဖု ဟဲအိၣ်ဒီးဖုလၢအံၤန့ၣ် တဘၣ်ကိၢ်ဘၣ်ဂီၤတဂ့ၤ. နမိၢ်နပၢ်န့ၣ်နီၤ အဝဲသ့ၣ်တဖၣ်န့ၣ်တလိၣ်ဘၣ် ဖံးအီၣ်မၤအီၣ်ဒၣ်ဝဲသ့လီၤ. အကျီၢ်ပနၢ်န့ၣ်နီၤ အိၣ်အဒုအါတလၢအဃိန့ၣ်နီၤ ကဘၣ်ဆါလီၤစှၤဝဲ. မ့ၢ်တဆါလီၤစှၤဝဲဘၣ်ဒီး ကွၢ်လၢအကစၢ်ဝဲသ့ၣ်ကမၤဝဲဒၣ်န့ၣ်နီၤ တဘၣ်ကိၢ်တဂ့ၤ ဖုတဲ. နဲဒၣ်န့ၣ် နကဲပှၤသူၣ်ဂ့ၤသးဝါလီၤ. ဒီးအသီတမံၤနာ်က့န့ၣ်နီၤ နၤန့ၣ်တၢ်စီတၢ်ဆှံအိၣ်ဒီးနၤ, တၢ်ဂ့ၤတၢ်ဝါအိၣ်ဒီးနၤလီၤ ဖုတဲ. အဃိန့ၣ် ဟဲလၢဖုအိၣ်န့ၣ် ဟဲအိၣ်ဒီးဖုနီၤ. ဒီးတုၤမ့ၢ်လၢတမ့ၢ်ဆါန့ၣ်နီၤ, တုၤမ့ၢ်လၢအဝဲမံမုၢ်နၤခီမံမီၢ်ဒၣ်န့ၣ်ဘျီန့ၣ်နီၤ, မံပၢၢ်ထီၣ်န့ၣ်ဒီး အဝဲသးဝံၤသးလၢမံၤနၤဧၢ, အဲၣ်ဒိးအီၣ်မံၤညါန့ၣ် တကဲလၢၤယဘၣ်လံတဘျီန့ၣ်, သးဝံၤသးမံၤလီၤန့ၣ် မုၢ်နၤခီလီၤန့ၣ် ပှၤတမ့ၢ်ဆါန့ၣ် ဝၢ်လီၤဖုပလၢၢ်တၢ်လၢမုၢ်နၤခီန့ၣ် ကဲရဲကဲရဲလဲၤပလၢၢ်မံၤနီၤ, အီၣ်မံၤတမီခံမီနီၤ, အီၣ်မံၤနာ်က့တမၤကဲဒီးမ့ၣ်အူဖးဆါနီတမံၤလၢၤဘၣ်ဒၣ်, မုၢ်နၤယီၢ်လံ အမိၢ်အပၢ်သ့ၣ်မံလံမး ဖဲန့ၣ်ဆၢကတီၢ်န့ၣ် အဝဲအီၣ်မံၤဒီးအံသၣ်တမီခံမီ တဲဝဲဒၣ်, အီၣ်လီၤဒီးထံတကွံာ်လီၤသးကဲထီၣ်ဝဲန့ၣ် ဖဲန့ၣ်ဆၢကတီၢ်လံ တဲဝဲမုၢ်ဝါထီၣ် မုၢ်ဝါထီၣ်ကဖီလီၤကဖီလီၤ, ဆီအိၣ်တဝီခံဝီသၢဝီလီၤန့ၣ်နီၤ မ့ၢ်တဲနီၤ, တမ့ၢ်ဆါန့ၣ်မံတန့ၢ်လၢၤဘၣ်. အမံမီၢ်တၢ်တခါန့ၣ်နီၤ အမံမီၢ်ဖုသးပှၢ်န့ၣ် ခိၣ်ဆူၣ်ဝါခါဆူၣ်ဝါတဲဝဲ, ခိၣ်ဆူၣ်ဖးထီခါဆူၣ်ဖးထီနီၤ, မ့ၢ်ဘၣ်တဲနၢ်ဆူၣ်ပျၢ်ထီၣ်ဒံးတဲဝဲ တုၤမ့ၢ်လၢအဝဲမံမီၢ်လၢဖုသးပှၢ်န့ၣ် ကိးအိၣ်ဘျီန့ၣ်နီၤ အဝဲဆိကမိၣ်တဘၣ်လၢၤဘၣ်နၤ, တၢ်တခါဒုးဖုတဂၤမ့ၢ်အိၣ်ဖဲလဲၣ်နၤ ဆိကမိၣ်ဝဲလဲၤလီၤ. မုၢ်ဆ့ၣ်ထီၣ်အဝဲဘၣ်လဲၤကွၢ်ပနၢ်နာ်က့သ့ၣ်နီၤ, လဲၤလီၤ. တၢ်ဆိကမိၣ်န့ၣ်အိၣ်လီၤ မ့ၢ်ဖုတဂၤမ့ၢ်အိၣ်ဖဲလဲၣ် ဖုတဂၤအိၣ်ဖဲလဲၣ်နီၤ. ဒီးတုၤမ့ၢ်လၢတဲဝဲတမ့ၢ်ဆါန့ၣ်နီၤ ဆိကမိၣ်တၢ် ဆိကမိၣ် ဆိကမိၣ်တၢ် ခိးကွၢ်ဒီးပနၢ်ကီကီတၢ် မူခိၣ်စူၤအ့ၣ်အ့ၣ်နာ်က့ဒီး မ့ၢ်ဘၣ်တဲန့ၣ်နီၤ, ကွၢ်ပနၢ်တုၤလၢဟဲက့ၤမၤခုၣ်န့ၢ်ပနၢ်သ့ၣ်တဖၣ်န့ၣ်, ဒ်သိးဟဲက့ၤဆွံန့ၢ်ဝဲလၢကရၢၢ်ပူၤလၢကၠီ ပနၢ်ကရိၤပူၤလၢကၠီဝံၤလီၤန့ၣ် မၤခုၣ်ထီၣ်ဝဲဖဲန့ၣ်ဆၢ, မၤခုၣ်ထီၣ်န့ၢ်ဝဲဒၣ်မ့ၣ်အူဖးဆါဖဲန့ၣ်ဆၢကတီၢ်န့ၣ်နီၤ. အဝဲန့ၣ်ဆ့ၣ်နီၤအိၣ်ဘှံးဃဲနီၤ လၢပနၢ်ကပၤန့ၣ် ဆ့ၣ်နီၤဘၣ်ကၠီဘၣ်သ့နီၤ. ဆ့ၣ်နီၤဘၣ်ကၠီဘၣ်သ့လီၤန့ၣ် ပှၢ်မဲာ်လီၤဘျံးညီက့ၤနၤ ဆိးဒီးမ့ၣ်အူဖဲန့ၣ်, မ့ၣ်အူလဲၤကလၢာ်ကလၢာ်နီၤ. နၢ်လီၤဘျံးဒီးလံနၤ, နၢ်လီၤဘျံးတစဲး မံဘၣ်သးဖဲန့ၣ်တစဲးန့ၣ်နီၤ မံမီၢ်ဒီးဖုသးပှၢ်တဂၤန့ၣ်လီၤနၤ. လံၤဖိဧၢ, ဖုကတဲနၤ, ဟဲအိၣ်ဒီးဖု, အဝဲကတီၢ်မ့ၢ်ဘၣ်န့ၣ် ဟဲအိၣ်ဒီးဖုနီၤ, ခဲခဲဒုး ဖုကတဲနၤလၢဟဲအိၣ်ဒီးဖုနီၤ, ဘၣ်ဆၣ်သနာ်က့ဆၢကတီၢ်ခဲဒုး ဒ်ဖုတဲတ့ၢ်နၤအသိးန့ၣ် ဟဲအိၣ်ဒီးဖု အကတီၢ်မ့ၢ်ဘၣ်န့ၣ် ဟဲအိၣ်ဒီးဖု. ဖဲန့ၣ် အဝဲမံမီၢ်တၢ်န့ၣ်န့ၣ် တပျၢ်ဘျီ အဝဲမံမီၢ်တၢ်နီၣ်ထီၣ်သး, ကွၢ်ပနၢ် ဘၣ်ဖဲပနၢ်ကပၤလီၤမး, အဝဲကၢထီၣ်က့ၤဟဲက့ၤဒၣ်လၢအဟံၣ်အဃီန့ၣ်နီၤ. စးထီၣ်ဖဲန့ၣ်ဝံၤမ့ၢ်တဲလၢအဖုၣ်န့ၣ်နီၤ, ပှၤတၢ်နံၣ်အံၤန့ၣ် ဘၣ်လၢနံၣ်ကတၢၢ်နၤဧၢ တဲဝဲ, နံၣ်ကတၢၢ်လီၤ ပှၤမၤအီၣ်ဘု ပှၤမၤအီၣ်ဟုန့ၣ် တဂ့ၤကီးနီတဂၤဘၣ် တဲဝဲ သဝီတဖျၢၣ်န့ၣ်အပူၤန့ၣ်, ဘၣ်ဃးလၢတမ့ၢ်ဆါမိၢ်အပၢ်န့ၣ် မၤအီၣ်ဘုမၤအီၣ်ဟုတဂ့ၤဘၣ်နၤ, ဘၣ်ဃးလၢတဲဝဲပှၤစ့ကစၢ်မ့ၢ်ဂ့ၤ လၢပှၤနံၤဘၣ်ဖးလဲၢ်ဝဲဒၣ် ဘၣ်ဃးလၢတမ့ၢ်ဆါသ့ၣ်တဖၣ်န့ၣ် ကိးဒ်နီၢ်ဂၤဒဲး သဝီတဖျၢၣ်န့ၣ်အပူၤန့ၣ်နီၤ. ပှၤမၤအီၣ်ဘၣ်အီၣ်ဘုန့ၣ်နီၤ, တနၢ်ဒၣ်လဲာ်န့ၣ် တခွဲးဒၣ်လဲာ်န့ၣ် တန့ၢ်နီတဂၤဘၣ်နီၤ. ယုၢ်အီၣ်တနီၤ တဲဝဲဒၣ်ထိးမံၤဟဲအီၣ်တနီၤ ဆၣ်ဖိကီၢ်ဖိအီၣ်တနီၤ ထိၣ်အီၣ်တနီၤ ထိၣ်ဖှံးအထိၣ်မတၤဒုလဲၣ်အီၣ်တနီၤ. အဃိန့ၣ်န့ၣ် တၢ်နံၣ်ညါန့ၣ်န့ၣ်နီၤ တၢ်ကိၢ်တၢ်ဂီၤထီၣ်လၢပှၤဒူၣ်ဖိထၢဖိဟံၣ်ဖိဃီဖိတဒူၣ်ဘၣ်တဒူၣ် တဒူၣ်ဘၣ်တဒူၣ်အကျါလံတဘျီန့ၣ်, ဖဲန့ၣ်ဆၢကတီၢ်န့ၣ်နီၤ တမ့ၢ်ဆါဆိကမိၣ်ဝဲနၤ, ပှၤ ဘၣ်ဃးလၢပှၤဒူဖိသဝီဖိတဒူၣ်အံၤဒုး ခီဖျိလၢမ့ၢ်ယတၢ်ကမၣ်အဃိဧါ, ခီဖျိလၢအဒဲးဘးလၢယၤဒုးတမ့ၢ်ဘၣ်လဲၣ် နဆိကမိၣ်ဝဲ, ဒီးယမိၢ်ယပၢ်ယပုၢ်ယဝဲၢ်ကျါနာ်က့ဒီး တမ့ၢ်ကီးလၢ မၤအၢမၤသီယၤဒိၣ်ဒိၣ်မုၢ်မုၢ်အိၣ်တီၢ်ယၤတဘျီလၢ ဒူဖိသဝီဖိသ့ၣ်တဖၣ်န့ၣ်အိၣ်လီၤလၢ နံၤဘၣ်ဖးလဲၢ်ယၤတဘျီလီၤဒီး အဃိန့ၣ်ဒီးမ့ၢ်တၢ်နံၣ်ညါကလဲၣ် နာ်က့အဝဲဆိကမိၣ်တၢ်နာ်က့တပာ်သူၣ်ပာ်သးနီတမံၤဘၣ်. ဒီးစးထီၣ်ဖဲန့ၣ်ဘျီန့ၣ်နီၤ, သဝီတဖျၢၣ်န့ၣ်အပူၤဘျီန့ၣ် မ့ၢ်ဘၣ်တဲသဝီသးပှၢ်မ့ၢ်ဂ့ၤ, ဟံၣ်ဖိဃီဖိတဒူၣ်ဒီးတဒူၣ်န့ၣ်နီၤ, တၢ်ဒုၣ်ဒွဲၣ်စံးအၢလိာ်သးထီၣ်လံတဘျီန့ၣ်, တကးဒံးဘၣ်န့ၣ်နီၤ, တၢ်အ့ၣ်လိာ်ဆိးက့စးထီၣ်သးလံ, တဘျီန့ၣ် ပှၤ တမ့ၢ်ဆါန့ၣ်ဒုး အဝဲဒၣ်န့ၣ် ပလီၢ်လိာ်သးယဲနၤ, ဘၣ်ယိၣ်န့ၣ်ထံၣ်ပှၤကမၤသံဘၣ်အီၤန့ၣ်, စးထီၣ်ဖဲန့ၣ်ဘျီနီၤ ဒူဖိသဝီဖိတဖျၢၣ်န့ၣ်အပူၤန့ၣ်န့ၣ် မ့ၢ်ဘၣ်တဲအ့ၣ်လိာ်ဆိးက့လိာ်သး ဆါလီၤဝဲအထိး ဆါလီၤဝဲအကျီၢ် ဆါလီၤဝဲပနၢ်, ဆါလီၤဝဲတၢ်ဖိတၢ်လံၤတဂၤတဂၤတဂၤနီၤ, မ့ၢ်ဘၣ်တဲန့ၣ်နီၤ, ပှၤသးပှၢ်လၢခံလၢပျၢၤသ့ၣ်တဖၣ်န့ၣ် လၢပျၢၤလၢကစၢၤသ့ၣ်တဖၣ်န့ၣ်နီၤ, တအဲၣ်ဒိးဟးအိၣ်လၢသဝီအဂုၤအဂၤဘၣ်. အဝဲသ့ၣ်သဝီတဖျၢၣ်တဖျၢၣ်န့ၣ်နီၤ အဲၣ်ဒိးအိၣ်ဒၣ်တၢ်တုၤလၢသူၣ်ပှၢ်သးပှၢ်လၢသံလီၤနၤ ဒီးတအဲၣ်ဒိးဟးအိၣ်လၢဒူသဝီလၢအဂုၤအဂၤဘၣ် အဝဲသ့ၣ်တဖၣ်န့ၣ်. ဒီးဖဲန့ၣ်ဆၢကတီၢ်န့ၣ် မ့ၢ်ဘၣ်တဲတမ့ၢ်ဆါမိၢ်ပၢ်ပုၢ်ဝဲၢ်သ့ၣ်တဖၣ်နာ်က့နီၤ တအဲၣ်ဒိးဟးအိၣ်လၢသဝီအဂုၤအဂၤဘၣ်. ဒီးမ့ၢ်ဘၣ်တဲန့ၣ်နီၤ, တမ့ၢ်ညီန့ၣ်ထဲလၢတၢ်သၣ်ဝံၤလီၤဒိအိၣ်န့ၣ်ထဲလၢ တမ့ၢ်ဆါအဝဲအဟံၣ်ဖိဃီဖိဒီးအဒူသဝီတဖျၢၣ်န့ၣ်အပူၤတမ့ၢ်ဘၣ်. ဖဲသဝီဘူးတံၢ်ဝဲဒၣ်ဖဲသဝီတၢ်ကပီၤတၢ်ကပၤဖဲန့ၣ် အဘူးလိာ်သးဖဲယဲၢ်ဖျၢၣ်ဃုဖျၢၣ်နွံဖျၢၣ်ဃိးဖျၢၣ်ဖျၢၣ် 10 ယါန့ၣ်န့ၣ်, တၢ်ကိၢ်တၢ်ဂီၤတၢ်ကီတၢ်ခဲန့ၣ်နီၤ စးထီၣ်ပိာ်ထွဲလီၤအသးခံန့ၣ် ကယီကယီဘျီန့ၣ်နီၤ တၢ်ကိၢ်တၢ်ဂီၤတဲဝဲတဘျီန့ၣ်, ဒူၣ်ဖိထၢဖိတဲဝဲဟံၣ်ဖိဃီဖိတဘၣ်ဒိၣ်ဒူၣ်န့ၣ်နီၤ အဖိအလံၤသ့ၣ်တဖၣ်န့ၣ် အါဒိၣ်မး. ဒီးတကးဒံးဘၣ်န့ၣ် ခီဖျိလၢအဖိအလံၤအါဘျီန့ၣ် မိၢ်ပၢ်တနီၤန့ၣ်နီၤ, သူၣ်ဘၣ်ဒိသးဘၣ်ထံးနၤ, အါ တဘျီဒုးယဖိအလံၤအါနီၤ, တနီၤနီၤန့ၣ် တဲဝဲဒၣ်တုၤဒၣ်လဲာ်လၢ ဒီဖိမိၢ်ဒီဖိပၢ်ဒၣ်လဲာ်န့ၣ်နီၤ, မၤသံလီၤက့ၤသးလီၤနၤ, ဒီးတၢ်အ့ၣ်လိာ်ဆိးက့တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ဟဲလီၤဘၣ်လၢဒူသဝီတဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ်န့ၣ်လီၤ. တဘျီန့ၣ် တမျိးတမျာ်သ့ၣ်တဖၣ်န့ၣ် လီၤအါထီၣ်လီၤတဘျီန့ၣ်, တၢ်ကိၢ်တၢ်ဂီၤအါထီၣ်လီၤတဘျီန့ၣ်, မ့ၢ်ဘၣ်တဲနီၤ ယုၢ်ဟဲဝၣ်ကလီၤဘၣ်ညါန့ၣ် ပှၤတလိၣ်နတဲလၢၤဘၣ် တဘျီန့ၣ်ဒုး မ့ၢ်ဘၣ်တဲလၢတမ့ၢ်ဆါမိၢ်အပၢ်န့ၣ်နီၤ, ကွၢ်လီၤအဖိအလံၤသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးဘျီန့ၣ် တဲဝဲဒၣ်ဒ်လဲၣ်, ဖိသ့ၣ်လံၤသ့ၣ်ဧၢနီၤ, သုဝဲဒၣ်အံၤဒုး သုမုၣ်ကနီၤဖိသၣ်ခွါလံနီၤ, ဃုသုကျဲလၢသုကအိၣ်မူသုကလုၢ်အီၣ်သုသးသမူအဂီၢ်န့ၣ် လဲၤ, တဂၤလၢကစၢ်လဲၤ တဂၤလၢကစၢ်ကျဲ တဂၤလၢကစၢ်ပီ တဂၤလၢကစၢ်လဲၤန့ၣ်လဲၤ, မ့မ့ၢ်လၢ မ့မ့ၢ်မိၢ်ဒီးပၢ်ဒီး ကအိၣ်သံကအိၣ်သးပှၢ်ဖဲလီၤ, မ့ၢ်လီၤဒိသံဘၣ်ဆၣ်န့ၣ် ကလီၤဒိသံဒၣ်ဝဲ. ဖဲန့ၣ်ဆၢကတီၢ်န့ၣ်နီၤ တမ့ၢ်ဆါန့ၣ် ကွၢ်ထီၣ်အမိၢ်အပၢ်မ့ၢ်တဲမိၢ်ပၢ်ဧၢနီၤ, နအိၣ်ဖဲဒုးတသ့ဘၣ် ဘၣ်မနုၤဃိလဲၣ်န့ၣ်နီၤ, ဆၢကတီၢ်ခဲန့ၣ် တၢ်အီၣ်တၢ်အီတအိၣ်လၢၤဘၣ်, ဆါလီၤဝံၤနကျီၢ်နပနၢ်သ့ၣ်တဖၣ်န့ၣ်ခဲလၢာ်ဘျီန့ၣ်နီၤ, ကၢထီၣ်သုခံန့ၣ် လဲၤအိၣ်ဝဲလၢတၢ်လီၢ်တၢ်ကျဲလၢအဂုၤအဂၤန့ၣ် ပှၤဖဲဘျီ ဘၣ်ဃးလၢတမ့ၢ်ဆါမိၢ်အပၢ်န့ၣ်နီၤ, ကွၢ်လီၤဖိခွါတမ့ၢ်ဆါမ့ၢ်န့ၣ် တဲဝဲဒၣ်ဖိဒါဧၢ, နဲဒၣ်အံၤဒုး နညါကၢ်ဒံး, နကဟးအိၣ်လၢပှၤသိးပှၤကျါမ့ၢ်ဂ့ၤ နကလဲၤအိၣ်တၢ်လီၢ်တတီၤဂ့ၤတတီၤဂ့ၤန့ၣ်နီၤ, မိၢ်ပၢ်ကိၢ်တၢ်လၢနဂီၢ်ဒံးနီၤ, အဃိန့ၣ်န့ၣ် နကဘၣ်ပီမိၢ်ပၢ်ခံနီၤ, မ့ၢ်ဘၣ်တဲတၢ်မ့ၢ်ဆါန့ၣ် ကွၢ်ထီၣ်မိၢ်ပၢ်န့ၣ် မိၢ်ပၢ်ဧၢနီၤ, ယတအဲၣ်ဒိးပိာ်သုခံဘၣ်. ယကစၢ်ကျဲနၤ ယကလဲၤလီၤ. ယကစၢ်ဃု ယကစၢ်ကျဲ ယကဒ်သိး ယကျဲအဂီၢ်အသိးန့ၣ် ယကလဲၤဒၣ်ဝဲလီၤ. တဘၣ်ကိၢ်လၢယဂီၢ်ဒီး ကိၢ်ဒၣ်လၢသုကစၢ်ဂီၢ်န့ၣ် ပိာ်လၢနီၢ်သ့ၣ်ကၠီသ့ၣ်ခံန့ၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, ပှၤတၢ်မ့ၢ်ဆါမိၢ်အပၢ်နာ်က့ တၢ်တဟါန့ၣ်န့ၣ် ကတဲာ်ကတီၤထီၣ်သးဘျီန့ၣ်နီၤ. ပှၤမုၢ်ဆ့ၣ်ထီၣ်အသီန့ၣ်န့ၣ် တနံၤန့ၣ်ဒုး ဒွးလၢကလဲၤဆါဝံအကျီၢ် ကလဲၤဆါဝံအပနၢ် ကလဲၤဆါဝံအတၢ်ဖိတၢ်လံၤသ့ၣ်တဖၣ်န့ၣ်ဝံၤဘျီန့ၣ်နီၤ, ကတဲာ်ကတီၤထီၣ်သးလီၤန့ၣ် ကလီၤဆူထံထၣ်တကပၤန့ၣ်လီၤ ဒွးဝဲန့ၣ်. တၢ်တဟါန့ၣ်နီၤ ဘၣ်ညီဖဲမုၢ်ဟါလီၤ မ့ၢ်ဘၣ်တဲကွၢ်လိာ်သးဖျါဖျါတဖျါဖျါနီၤ ကွၢ်လိာ်သး ရှဲရှဲတရှဲရှဲဖဲန့ၣ်ဆၢကတီၢ်န့ၣ်, အါ တဲဝဲဒၣ် ပှၤဟဲကိးဃါကိးပသူတၢ်သီၣ်တဖှဲးနၤဧၢ, တဲဝဲဒၣ်လၢသဝီကပၤန့ၣ်, မတၤဘူၣ်လဲၣ်, မတၤဘူၣ်လဲၣ်တဲဝဲ, မတၤလၢအဘုဘ့ၣ်ဟုသးအိၣ်ဒ်လဲၣ် ဟ့ၣ်လီၤ, မ့ၢ်တဟ့ၣ်လီၤဘၣ်ဒုးသံလီၤဝဲဒီး ကမၤသံခဲလၢာ်နၤ. တၢ်မ့ၢ်ဆါန့ၣ်ကွၢ်လီၤမိၢ်အပၢ်မဲာ်တဘျီဘျီန့ၣ် တဲဝဲဒၣ်ဒ်လဲၣ်, မိၢ်ဧၢပၢ်ဧၢ, တညီဘၣ် သုတၢ်ဒုးကၢထီၣ်သုခံန့ၣ်စံၣ်လီၤ, နီၢ်ဧၢကၠီဧၢစံၣ်လီၤ. ဖဲန့ၣ်ဆၢကတီၢ်နာ်က့ တဲဝဲဒၣ်ဖဲန့ၣ်နီၤ တၢ်မ့ၢ်ဆါပၢ်တၢ်န့ၣ် ပှၤကွၢ်လီၤဖိဒၣ်န့ၣ် မ့ၢ်တဲဝဲဒၣ် စံၣ်ကိးဂၤဒဲး, ပၢ်အိၣ်တ့ၢ်ဖဲဟံၣ်ပူၤတဂၤလီၤ. သုမ့ၢ်ပူၤန့ၢ်ဘၣ်လံနီၤ, လၢပၢ်ဒုးပၢ်တပျံၤတၢ်ဘၣ်, ဘၣ်ဃးလၢပၢ်ဒုးပၢ်တကိၢ်တဂီၤဘၣ်, လဲၤဟီပၢ်တဲ. ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါန့ၣ် အဃးတအံၣ်လီၤဝဲဒၣ်အနီၢ်ကၠီဒၣ်န့ၣ် တထံၣ်ဃီန့ၣ်နီၤ, အနီၢ်ကၠီဒၣ်န့ၣ် ဖုးလၢကၠီဒီး တၢ်မ့ၢ်ဆါန့ၣ်နီၤ တဃးတၢ်အံၤန့ၣ်နီတဘျီဘၣ်နၤ. တမ့ၢ်တဲညီလၢအနီၢ်ကၠီလၢစံၣ်လီၤ, လၢစံၣ်လီၤထံဃီန့ၣ်နီၤ အနီၢ်ကၠီဒၣ်နာ်က့န့ၣ် လီၤဂာ်ညီလၢကနီၤထီၣ်န့ၣ် ဒီးဖဲန့ၣ်ဘျီန့ၣ် အနီၢ်ကၠီသ့ၣ်တဖၣ်န့ၣ်နီၤ ပှၤတူၢ်ဘၣ်လၢအဒ့ခွါတၢ်န့ၣ်, ပှၤတဃးတၢ်တကိးဃးတၢ်ယၤနီတဘျီဘၣ်နၤ. ဖဲန့ၣ်ဆၢကတီၢ်ဒီး ဘၣ်ဃးလၢတၢ်မ့ၢ်ဆါန့ၣ် တဲအကၠီအနီၢ်န့ၣ်, သုမ့ၢ်တစံၣ်လီၤဘၣ်ဒီးသုဂီၤလီၤဝဲန့ၣ်ဒုး, ပှၤဟဲကိးဃးလၢတၢ်ကပၤန့ၣ် သုတနၢ်ဟူဘၣ်. ဝဲဒၣ်န့ၣ်ဒုးတမ့ၢ်ပှၤဂ့ၤဘၣ်, ပှၤတရၢၣ်န့ၣ်ဒုးသ့ၣ်ညါဃါလံ, ဟဲကိးဃးတၢ်သီၣ်တမီၢ်န့ၣ်ဒုး တလိၣ်နစးဘၣ်. အနီၢ်ကၠီန့ၣ်နီၤ ကၢထီၣ်ခံန့ၣ် ဝံထီၣ်ဒီးဆ့ကိဆ့ကၤတနီၤအံၤနၤ စံၣ်လီၤလီၤတဲဝဲ. တၢ်မ့ၢ်ဆါန့ၣ်ဒုးတခွ့လီၤလီၤ, တုၤမ့ၢ်လၢအနီၢ်ကၠီအမိၢ်သ့ၣ်တဖၣ်စံၣ်လီၤလီၤန့ၣ် အိၣ်တ့ၢ်အပၢ်တဂၤနၤ. အပၢ်တဂၤန့ၣ်ဒုးန့ၣ် အိၣ်လၢဟံၣ်ပူၤန့ၣ် မၤယုၢ်ကျါလီၤ, ထုးထီၣ်ဒီးဃဲတဘ့ၣ်နၤ. ခိးဃါဒီးပှၤကဟဲဆ့မုာ်လဲၣ် ဒွးဝဲန့ၣ်, ခိးဃါဒီးပှၤလၢအဟံၣ်ပူၤန့ၣ် ခိးဃါဒီးဃဲတဘ့ၣ်မၤယုၢ်ကနၤ. မ့ၢ်ဘၣ်တဲဖဲန့ၣ် တၢ်မ့ၢ်ဆါမိၢ်မ့ၢ်ဂ့ၤ တၢ်မ့ၢ်ဆါဒီးအကၠီအနီၢ်သ့ၣ်တဖၣ်နီၤ လဲၤလီၤလၢတၢ်ကပၤလီၤ အိၣ်ခူသူၣ်ဖှၣ်ဃဲလီၤဒီးတၢ်ခံးလီၤညါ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 လံ. ဖဲန့ၣ်ဆၢကတီၢ်န့ၣ်နီၤ ပှၤအၢပှၤသီလၢဒ်သိး တမ့ၢ်လၢပှၤအၢပှၤသီတမ့ၢ်အဂုၤအဂၤဘၣ်နၤ, မ့ၢ်ဘၣ်တဲတၢ်တဖှဲးနာ်က့သ့ၣ်ဒီး လၢသးသမူ ကမူဒံးအဂီၢ်ဒီး မ့ၢ်ဘၣ်တဲန့ၣ်နီၤ ဃုအီၣ်တၢ်အီၣ်တၢ်အီဒ်သိးကမူအဂီၢ်အံၤလီၤ. မ့ၢ်တဲဒုးပှၤအၢပှၤသီဒုးပာ်အံၤလီၤမး. ဖဲန့ၣ်အဝဲသ့ၣ်တဖၣ်န့ၣ် ဟဲနုာ်လီၤလၢသဝီလီၤနီၤ မၤသံအီၣ်ပှၤထိး မၤသံအီၣ်ပှၤဆီ မၤသံအီၣ်ပှၤကျီၢ် မၤသံအီၣ်ပှၤပနၢ်, တကးဒံးဘၣ်ထီၣ်လၢတၢ်မ့ၢ်ဆါပၢ်ဟံၣ်ပူၤန့ၣ် ဝၢ်လီၤလၢန့ၣ်နီၤ ကိးဃးတံၢ်ဝဲ နတၢ်အိၣ်မနုၤအိၣ်လဲၣ်, လၢတၢ်မနုၤအိၣ်လဲၣ်နီၤ တၢ်မ့ၢ်ဆါပၢ်န့ၣ်ကျီလီၤနၤတဲဝဲ. ကျီဖဲန့ၣ်နီၤ မ့ၢ်ဘၣ်တဲန့ၣ်န့ၣ် တုၤမ့ၢ်လၢတၢ်မ့ၢ်ဆါကျီဘၣ်ပှၤညီတဂၤန့ၣ်နီၤ မ့ၢ်ဘၣ်တဲန့ၣ် ကိာ်ပူၤထီၣ်တဲညီတကုာ်နီၤ. တုၤမ့ၢ်လၢတၢ်မ့ၢ်ဆါပၢ်ကျီပှၤညီဝံၤဘျီန့ၣ် မ့ၢ်ဘၣ်တဲန့ၣ်နီၤ ပှၤမ့ၢ်တၢ်တဖှဲးန့ၣ်ဒုး လဲၤထီၣ်လၢဟံၣ်ပူၤန့ၣ် ဒီးဖှဲးလီၤတဝံၣ်တၢ်အုးလီၤဝဲဒၣ်တၢ်မ့ၢ်ဆါပၢ်န့ၣ်လၢဒၢးခီၣ်ထံးန့ၣ်, နအဲၣ်ဒိးသံလီၤမ့ၢ်ဧါ, ဘၣ်ဃးလၢနၤအံၤဒုးနီၤ နမၤသံယပျဲၢ်ဖိတဂၤတဲဝဲ, နမၤသံယပျဲၢ်ဖိတဂၤအဃိန့ၣ်ဒုး နၤအံၤဒုးန့ၣ်နီၤ နတၢ်အိၣ်မူန့ၣ်ဒုးကတၢၢ်ဝဲဖဲလီၤ. ဘၣ်ဃးလၢတၢ်ဂုၤတၢ်ဂၤလၢနကအိၣ်မူခါဆူညါအဂီၢ်န့ၣ်ဒုး တညီလၢၤနဂီၢ်လၢၤဘၣ် ဝဲဒၣ်အံၤန့ၣ်. ဖဲန့ၣ်နီၤ ပှၤထူတံၢ် ပှၤယီၢ်တံၢ် ပှၤဆဲးတံၢ် ပှၤကျီတံၢ်ဝဲဒၣ်ဘၣ်ဃးလၢတၢ်မ့ၢ်ဆါပၢ်တဂၤန့ၣ်, တုၤမ့ၢ်လၢတၢ်မ့ၢ်ဆါပၢ်တဂၤန့ၣ် ကိးပသူထီၣ်လၢအကလုၢ်ဖးဒိၣ်န့ၣ်, ဖိမုၣ်ဖိခွါဧၢ စံၣ် လၢကိးပသူထီၣ်ဖိမုၣ်ဖိခွါဧၢ စံၣ်လၢသးအီၣ်သူတၢ်ကတိၤတဖျၢၣ်န့ၣ်ဝံၤဘျီန့ၣ်နီၤ တၢ်မ့ၢ်ဆါပၢ်တဂၤန့ၣ်သံလီၤနီၤ ပှၤကျီတဲလီၤကိာ်ပူၤဝဲန့ၣ် ထံၣ်တဲထုးနၤ. ဒီးမ့ၢ်ဘၣ်ဃးလၢတၢ်မ့ၢ်ဆါဒီးအနီၢ်ဒီးအမိၢ်သ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၤကွၢ်ထံၣ်ဝဲဒၣ်လၢ ဘၣ်ဃးလၢတၢ်မ့ၢ်ဆါပၢ်န့ၣ်နီၤ ပှၤမၤသံအီၤဆူၣ်မဲာ်ကဲၤမဲာ်အၢသီသီန့ၣ်ဘျီဒုး မ့ၢ်ဘၣ်တဲလၢ တၢ်မ့ၢ်ဆါဒီးအနီၢ်အကၠီဒီးအမိၢ်ရၢၢ်န့ၣ်နီၤ ကၢထီၣ်ခံန့ၣ်စံၣ်လီၤနီၤ. စံၣ်လၢတၢ်ကပီၤတၢ်ကပၤလၢတၢ်ခံးတၢ်နၤန့ၣ် စံၣ်ပလဲဝံၤအသးနီၤ. မ့ၢ်ဘၣ်တဲဝဲဒၣ်ဖဲဒူဖိသဝီဖိဖဲန့ၣ် တနီၤဒုးစံၣ်ပြံစံၣ်ပြဲလီၤ တနီၤနီၤဒုးသံလီၤ ပှၤမၤသံချုးလီၤနၤ. ဒီးမ့ၢ်ဘၣ်တဲန့ၣ်နီၤ တၢ်မ့ၢ်ဆါတုၤလၢအဝဲအပုၢ်အဝဲၢ် အမိၢ်သ့ၣ်နီၤ ဒီးအကၠီအနီၢ်သ့ၣ်န့ၣ် ပီထီၣ်သးခံဘျီန့ၣ် မူၤထီၣ်ကျီမူၤထီၣ်ပနၢ် မုၢ်ဆ့ၣ်ထီၣ်ဘျီန့ၣ် မူၤထီၣ်က့ၤပနၢ်န့ၣ် တၢ်မ့ၢ်ဆါမၢဝဲဒၣ် ဘၣ်ဃးလၢအနီၢ်အကၠီဒၣ်န့ၣ်ဒီး အမိၢ်ဒၣ်န့ၣ် လဲၤဆါဝ့ၤကျီၢ်ဆါပနၢ်နီၤ. အဝဲသ့ၣ်အနီၢ်ကၠီန့ၣ် လဲၤဆါပနၢ်ဝံၤလံတဲဝဲ. လဲၤဆါပနၢ်ပိာ်ဝံၤဒီး ပှၤဟ့ၣ်လီၤကျိၣ် ပှၤဟ့ၣ်လီၤစ့ပိာ်ဝံၤဒီး တဲဝဲဒၣ် တိၢ်ကီၢ်ဝဲဒၣ်ဒီးတၢ်တဖှဲးဃီလၢ ပှၤမၤသံဝဲဒၣ်အပၢ်တဖှဲးန့ၣ်လီၤနီၤ. ဒီးတုၤမ့ၢ်လၢတၢ်တဖှဲးန့ၣ် ဟဲချုးန့ၢ်ဝဲဒၣ်ဘၣ်ဃးလၢ တမ့ၢ်ဆါမိၢ်ဒီးအနီၢ်သ့ၣ်တဖၣ်လဲၤဆါ အပနၢ်သ့ၣ်တဖၣ်ဝံၤဒီး ပှၤဟ့ၣ်လီၤစ့ဝံၤန့ၣ်နီၤ, ပှၤသူၣ်ခုသးခုဒၣ် မ့ၢ်တၢ်တဖှဲးန့ၣ်ဒုး, သုကတဟ့ၣ်လီၤစ့ မ့ၢ်သုတဟ့ၣ်လီၤစ့လဲၣ်, သုတဒူၣ်န့ၣ် သုဒီဖိမိၢ်မ့ၢ်ဧါ, သုတဒူၣ်န့ၣ်, သုမ့ၢ်တဟ့ၣ်လီၤစ့ဘၣ်ဒုး သုဒွးကဘၣ်လီၤဝဲဒၣ်န့ၣ်ဒုး သုဒွးဘၣ်လီၤမ့ၢ်ဧါ. ဘၣ်ဃးလၢပှၤအံၤဒုး ပတဲတထံၣ်ဒုးမၤတထံၣ်လီၤ. တၢ်ကတိၤဒုးတတဲအါထံၣ်ဘၣ်, တဲသၢထံၣ်လွံၢ်ထံၣ်ဒုး တဲဃုတဲဘှံးထးခိၣ်တကဲဘၣ်. ဖဲန့ၣ်ဆၢကတီၢ်န့ၣ် တမ့ၢ်ဆါန့ၣ် ကွၢ်ထီၣ်မိၢ်ဒီးကၠီရၢၢ်န့ၣ် မ့ၢ်တဲဝဲဒၣ်စံၣ်ဟီ, စံၣ်, သုမ့ၢ်တစံၣ်ဘၣ်ဒုးတညီဘၣ် မိၢ်ဧၢ စံၣ်, ဘၣ်ဆၣ်စ့န့ၣ်နီၤ ဟ့ၣ်လီၤဝ့ၤပှၤဒူၣ်န့ၣ်န့ၣ်, ဟ့ၣ်လီၤဝ့ၤပှၤဒူၣ်န့ၣ်ဝံၤဘျီန့ၣ် စံၣ်ဟီ, ခဲကၢန့ၣ်နီၤ, နဟ့ၣ်လီၤစ့ဝံၤနာ်က့န့ၣ် ကမၤသံသုခဲကၢနီၤ. ဖဲန့ၣ်တမ့ၢ်ဆါန့ၣ်နီၤ တဲဒၣ်န့ၣ်ဝံၤန့ၣ် အကၠီအိၣ်တဂၤနၤဧၢ တဲဝဲ. ပှၤကွၢ်လီၤဝဲဒၣ်တမ့ၢ်ဆါမဲာ်န့ၣ် စံၣ်တမုာ်ဘၣ်ဒ့ခွါ, ပုၢ်ဒါဧၢ စံၣ်တမုာ်ဘၣ်. ဘၣ်မနုၤဃိလဲၣ်န့ၣ်နီၤ, ဘၣ်ဃးလၢကျိၣ်စ့န့ၣ်ပတၢ်လီၤ တဘၣ်ဟူဘၣ်ဃးဒီးအဝဲသ့ၣ်တၢ်ဘၣ်နီၤ. ပှၤတမ့ၢ်ဆါန့ၣ်တဲအကၠီလီၤ ကၠီဧၢနီၤ စံၣ်အီၤ နစံၣ်ဖဲတၢ်ဂ့ၤအဝဲ မုၢ်ဟၢမုၢ်ပျီၢ်လၢပှၤတချုးနၤဆၢကတီၢ်ဒံးဘၣ်လီၤ စံၣ်အီၤ ကျိၣ်စ့န့ၣ်တရ့ဒိၣ်ဘၣ် လၢလီၢ်ခံန့ၣ်နီၤ နမၤက့ၤန့ၢ်ဒံးနီၤ. နမ့ၢ်ဒီးဃုဖံးဃုမၤလီၢ်ခံန့ၣ် ကျိၣ်စ့န့ၣ်နမၤန့ၢ်ဒံးလီၤ. လၢနသးသမူတဖျၢၣ်န့ၣ်န့ၣ် တမ့ၢ်တၢ်ညီဘၣ်. ပှၤတမ့ၢ်ဆါန့ၣ်တဲအကၠီတန့ၢ်ဘၣ်နၤ ကၠီတခီနၢ်လီၤနၤ. လၢဝၢ်လီၤထံကီၢ်န့ၣ်နီၤ တမ့ၢ်ဆါကၠီတဂၤန့ၣ် ဝၢ်လီၤဘျီန့ၣ် ပှၤလံန့ၣ်တဖှဲးဒၣ် ဒီးဃဲဒီးဘီဒီးနးဒီးချံၣ်န့ၣ်ဒီဖှဲးနၤ. ကွၢ်လီၤတမ့ၢ်ဆါကၠီန့ၣ် လဲၤစံၣ်လီၤတူတူတူ, ဖဲန့ၣ်ဆၢကတီၢ်ပှၤတဲအီၤ ဟဲ, ဟဲနဟဲဟ့ၣ်လီၤစ့မ့ၢ်နကဟဲမၤမတၤလဲၣ်. လၢကဟ့ၣ်လီၤစ့မ့ၢ်ကဟဲမၤမတၤလဲၣ်နီၤ အဝဲထုးထီၣ်ဒီဖးထီတဘ့ၣ်နၤ. တမ့ၢ်ဆါကၠီန့ၣ် ထုးထီၣ်နးဖးထီတဘ့ၣ်ဒီး လၢကကျီပှၤညီဘၣ်လးတံၢ်ဒီးချံၣ်ဖဲန့ၣ် တထံၣ်က့ၤထံၣ်ဒီး ဖျိပျူၤ သးနါပှၢ်န့ၣ် သးနါပှၢ်န့ၣ် ဖျိတဂၢၢ်လၢချၢဃံပာ်ဖျိကနၤ. ဖဲန့ၣ်လီၤဃံလီၤ, လီၤဃံလီၤန့ၣ် တမ့ၢ်ဆါမိၢ်န့ၣ် အတူၢ်တပ့ၢ်လၢၤဘၣ် လဲၤစံၣ်လီၤလီၤန့ၣ်နီၤ ပှၤဟံးဝဲအကျိၣ် ပှၤဟံးအစ့ ပှၤမၤသံ, မ့ၢ်ဘၣ်တဲတမ့ၢ်ဆါန့ၣ်နီၤ ဖဲအဝဲစံၣ်ခူသူၣ်တက့ၤတဂၤလီၤတဘျီန့ၣ် စံၣ်ခူသူၣ်လၢပှၤထိးကပိာ်ကပၤန့ၣ်, စံၣ်ခူသူၣ်ဃဲကနၤ ကွၢ်ကၠူၣ်ဒီး ပှၤမၤသံအနီၢ်ယ့ ပှၤမၤသံအကၠီယ့ ပှၤမၤသံအမိၢ်သ့ၣ်, ပှၤဟံးဝဲအကျိၣ်အစ့ရၢၢ်န့ၣ်လၢကၠီနီၤ. ဖဲန့ၣ်ဆၢကတီၢ်ဒီး တမ့ၢ်ဆါဒီး ဒွးတဘၣ်နီတမံၤဘၣ်, မၤသံဒီးမၤဘၣ်ဒၣ်, ဒီပုၢ်ဒီဝဲၢ်သ့ၣ်တဲအီၤဝံၤလံဒီးစံၣ်ဒီး, အလါဖဲန့ၣ်ဆၢကတီၢ်န့ၣ်နီၤ, တမ့ၢ်ဆါန့ၣ်နီၤ ကၢထီၣ်ခံန့ၣ်ဘျီန့ၣ် လဲၤလၢကစၢ်ကျီလီၤတဘျီန့ၣ် ဟးလီၤသူၣ်ဝံၤသးစ့ညါ, အဲၣ်ဒိးအီၣ်မ့ၤအဲၣ်ဒိးအီထံနီၤ, အိၣ်ဝဲတသ့အိၣ်ဝဲတဘၣ် တူၢ်ဝဲတပ့ၢ်တူၢ်ဝဲတကဲလၢၤဘၣ်နၤ. တဘျီန့ၣ်န့ၣ်နီၤ တမ့ၢ်ဆါန့ၣ် ဒ်သိးတၢ်ကတိၤန့ၣ်ဟဲထီၣ်ယၤလဲၣ်နီၤ, ဖုသးပှၢ်ဧၢနီၤ, နတဲအကတီၢ်မ့ၢ်ဘၣ်နကကိးယၤမ့ၢ်ယၤ, မ့ၢ်နကကိးသံ နကကိးယၤလၢယမ့ၢ်သံမး နကကိးယၤဒုးမ့ၢ်ဝဲလဲၣ် တၢ်အံၤ, နကကိးယၤလၢမူဒံးမ့ၢ် နကကိးယၤလၢသံလဲၣ် ယသံလဲၣ်နၤ. ဖဲန့ၣ်နီၤ တမ့ၢ်ဆါန့ၣ်သၣ်ဝံၤညါန့ၣ် တဲဝဲဒၣ်ဟုးဖၢပူၤန့ၣ်ဒီး တၢ်တအီၣ်တၢ်အီတအိၣ်နီတမံၤလၢၤဘၣ်, ဟးအီၣ်သ့ၣ်လၢဝၣ်လၢသ့ၣ်နာ်က့ အီၣ်တကျၢၤသူၣ်ကျၢၤသးလၢအီလီၤထံနာ်က့န့ၣ် တူၢ်ဝဲတပ့ၢ်လၢၤဘၣ်နၤ. ဟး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  တဲဝဲဒၣ်, တမ့ၢ်လၢဟးလၢကျဲလၢၤဘၣ်, ဟးလၢခိခိၣ်ပှၢ်ပူၤလီၤဒၣ်. ဒီးမ့ၢ်ဘၣ်တဲန့ၣ် သဝီတဖျၢၣ်တဖျၢၣ်ဒီး အိၣ်န့ၣ်ထံၣ် တၢ်ကိၢ်တၢ်ဂီၤလၢနမ့ၢ်ဟးန့ၣ်, ပှၤဘၣ်ယိၣ်န့ၣ်ထံၣ်လၢပှၤကလဲၤဃ့အီၣ်နမ့ၤဧါ မ့ၢ်နကဃ့အီၣ်ပှၤမ့ၤဧါ, ဒ်သိးတနီၤနီၤန့ၣ် ဟးမၤသံလိာ်သးကြီလီၤ. အဃိန့ၣ်ဒီး တမ့ၢ်ဆါန့ၣ်လၢပှၤကျါန့ၣ်နီၤ အဝဲနာ်က့တလဲၤလၢပှၤသဝီကျါလၢၤဘၣ်, ကၢထီၣ်ခံလၢပှၢ်အအိၣ်န့ၣ်ဖျီ လဲၤလဲၤလဲၤတုၤလၢ ဟးတကဲဟးတကီလၢၤဘၣ်န့ၣ် တဲဝဲဒၣ်, လဲၤကွၢ်ဒၣ်လၢတၢ်လီၢ်တတီၤနၤ ထံၣ်ဝဲဒၣ်လၢလၢၢ်ဖးဒိၣ်တဖျၢၣ်နၤ, လၢၢ်ဖးဒိၣ်တဖျၢၣ်ဒုးတပြဲၢ်ဘၣ်နၤ, လၢၢ်တဖျၢၣ်ဒုးအခိၣ်န့ၣ်နီၤ အိၣ်ညီလ့ၤယုၢ်ကနၤ လီၤကညီလၢပှၤခွဲးသိၣ်ခွဲးပျီဝဲန့ၣ်. ဖဲန့ၣ်ဆၢကတီၢ်နီၤ တမ့ၢ်ဆါန့ၣ် လဲၤမံနီၤဃဲ ဒွးဒုးသံဒီး မ့ၢ်သံဒီးမဲာ်ဘံလီၤ တဘျီဒုးဒၣ် ကလဲၤဆူမဲာ်ညါနာ်က့ တမ့ၢ်လၢလဲၤတုၤနီတလိၣ်လၢၤဘၣ်, ဟးဒီးဟးတပ့ၢ်လၢၤယ့ၢ်ဘၣ် အဃိန့ၣ်ဒုးဒီး ကသံဖဲလီၤနၤ. ဖဲန့ၣ်ဆၢကတီၢ်န့ၣ် တမ့ၢ်ဆါဘံၣ်လီၤအမဲာ်လီၤန့ၣ် မံဘၣ်သးလီၤနီၤ. တုၤမ့ၢ်လၢတမ့ၢ်ဆါဘံၣ်လီၤမဲာ်မံဘၣ်သးဘျီန့ၣ်နီၤ, တၢ်တဲဝဲဒၣ်န့ၣ်နီၤ, အိၣ်ဝဲဒၣ်ဒီးဖုသးပှၢ်တဂၤနီၤ. ဖုသးပှၢ်တဂၤန့ၣ် ကဲဝဲဒၣ်ဖုသးပှၢ်တဂၤလၢသူပူၤလီၤ. ဒီးမ့ၢ်ဘၣ်တဲန့ၣ် ဖုတဂၤန့ၣ် ကဲဝဲဒၣ်ဖုယ့ၣ်သ့းနီၤ. ဖုဖးဒိၣ် ဖုယ့ၣ်သ့းဖးဒိၣ်တဂၤနီၤ. ဖုတဂၤန့ၣ် အဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ် ဟဲ ထံၣ်ကွၢ်ထွဲက့ၤဝဲဒၣ်ဘၣ်ဃးလၢတၢ်မ့ၢ်ဆါတၢ်န့ၣ်လီၤနီၤ. တုၤမ့ၢ်လၢကွၢ်ထွဲက့ၤကၠီဝဲဒၣ်တၢ်မ့ၢ်ဆါန့ၣ်လၢ အလီၢ်အကျဲအတၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ. ဖဲန့ၣ်တၢ်မ့ၢ်ဆါန့ၣ်နီၤ တုၤမ့ၢ်လၢမံနီၣ်ထီၣ်သးဘျီန့ၣ် ကွၢ်နၤဧၢ တၢ်ကပီၤတၢ်ကပၤ အါလၢတၢ်လီၢ်တတီၤမုာ်ရၤလဲၣ်နၤ. ဒီးဆၣ်ဖိကီၢ်ဖိဒီးထိၣ်ဖိလံၣ်ဖိပှ့ၤမးလဲၣ်. ထိၣ်ဖိလံၣ်ဖိသ့ၣ်တဖၣ်ပှ့ၤညါကွ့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 နီၤ မ့ၢ်ဘၣ်တဲဖဲန့ၣ်. ဖဲန့ၣ်ဆၢကတီၢ်ဒီးတၢ်မ့ၢ်ဆါဒီး ဒွးဒီးပှၤကဘၣ်အိၣ်တဂၤလံ တၢ်လီၢ်တတီၤအံၤဒီး တုၤမ့ၢ်လၢတဲဝဲတၢ်မ့ၢ်ဆါန့ၣ် နီၣ်ထီၣ်သးဘျီန့ၣ် လီၤဂာ်လၢအဟုးဖၢန့ၣ်ပှဲၤလီၤနီၤ. လီၤဂာ်ဒ်သိးလၢ အီၣ်ဘၣ်တၢ်တမံၤမံၤလံမး တူၢ်ဘၣ်ဝဲဒ်သိးလၢအဟုးဖၢန့ၣ် ကးထီၣ်က့ၤကယီကယီနီၤ. တမ့ၢ်ဘၣ် တၢ်အံၤဒီး ယမံမီၢ်တၢ်ဒုးတမ့ၢ်ဝဲလဲၣ်နၤ တၢ်အံၤဒုး. ဖဲန့ၣ်ဆိကမိၣ်ဝဲဃဲဃဲနၤ အီကနၣ်ထံဝဲနၤ ဟဲမံဖဲလၢၢ်တဖျၢၣ်န့ၣ် ခိၣ်လၢၢ်တဖျၢၣ်န့ၣ် အိၣ်ဖဲလဲၣ်အီၤ. ဆိကမိၣ်ဝဲနီၤ ဃုဝဲတဘၣ်လၢၤဘၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါဟးကွၢ်တၢ်လံၤဝါ လံၤဝါဃၣ်ခိၣ်ဃၣ်ခံ ထံၣ်န့ၢ်ထံဆၣ်ဖိကီၢ်ဖိသ့ၣ်တဖၣ်န့ၣ်ဘျီန့ၣ်နီၤ. မ့ၢ်ဘၣ်တဲဖဲန့ၣ်နီၤ ဖုသးပှၢ်တဂၤ ဟဲဃီၤလၢအကပၤန့ၣ် ကယီကယီဖီၣ်လီၤဝဲဒၣ်ဘၣ်ဃးလၢတၢ်မ့ၢ်ဆါဖံဘၣ်ခိၣ်န့ၣ်ဃဲကနၤဘျီန့ၣ်နီၤ. တၢ်မ့ၢ်ဆါကွၢ်ထီၣ်နီၤ ဖုသးပှၢ်တဂၤအံၤဒီး တဂၤဃီလီၤလၢယမံမီၢ်တဂၤလီၤမးလဲၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ ဖုသးပှၢ်န့ၣ်တဲအီၤဒ်လဲၣ်န့ၣ် လံၤခွါဧၢနီၤ, ဘၣ်ဃးလၢနၤအံၤ နတၢ်တီတၢ်လိၤ နတၢ်ဂ့ၤတၢ်ဝါအိၣ်ဘၣ်မနုၤဃိလဲၣ်န့ၣ်နီၤ. စးထီၣ်လၢနအိၣ်ဖျဲၣ်လီၤန့ၣ်နီၤ မ့ၢ်ဘၣ်တဲန့ၣ် တုၤလၢနဒိၣ်ထီၣ်အနံၣ်ပှဲၤန့ၣ် နတဆိၣ်တၢ်ထုတၢ်ယံၤဘၣ်. ဒီးနသးလၢနကမၤသံ နကမၤဝီတၢ် နကမၤအၢမၤသီတၢ် တၢ်သူၣ်ဒိၣ်သးဖျိး တၢ်ကိၢ်တၢ်ဂီၤ တၢ်ကိၢ်တၢ်ဂီၤ တၢ်ကီတၢ်ခဲလၢ နကဆိကမိၣ်လၢနသးပူၤန့ၣ် တအိၣ်ယံၤဘၣ်. ဒီးတကးဒံးဘၣ်န့ၣ်နီၤ ပှၤနၤအံၤဒုန့ၣ် ဖုအဲၣ်ဒိးလၢနကကွၢ်သံက့ၤဖုဒီးတကးဒံးဘၣ်န့ၣ်နီၤ ဖုအဲၣ်ဒိးလၢဖုတၢ်လီၢ်တၢ်ကျဲ ဆၣ်ဖိကီၢ်ဖိမ့ၢ်ဂ့ၤ ထိၣ်ဖိလံၣ်ဖိမ့ၢ်ဂ့ၤ တၢ်မံၤတၢ်လၢ်ဘၣ်ဃးလၢ ဖုအိၣ်တၢ်လီၢ်တၢ်ကျဲဖဲသ့ၣ်တဖၣ်န့ၣ် ဖုအဲၣ်ဒိးလၢနကကွၢ်ထွဲ နကပာ်ဒ်သိးနကစၢ်တၢ်ဒီး နကကွၢ်ထွဲနကဟုကယာ်က့ၤတၢ်သ့ၣ်တဖၣ်အံၤလီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဘၣ်ဃးလၢတၢ်မ့ၢ်ဆါန့ၣ် ကွၢ်ထီၣ်ဖုဒီးနမဲာ်တဲဝဲဖု ဒီးယကွၢ်ထွဲဘၣ်ဝဲလဲၣ်နၤ, ဆၣ်ဖိကီၢ်ဖိဒီးတကွၢ်ထွဲဘၣ်နီတဘျီယံၤဘၣ်, ဒီးတတဲဘၣ်တၢ်နီတဘျီယံၤဘၣ် ဒီးတဒုးအိၣ်ဘၣ်ဆၣ်ယံၤဘၣ် ဒီးမ့ၢ်ကဘၣ်မၤကလဲၣ်ကလီၢ်ဒီးမၤတဘၣ်ဒံးဘၣ်ဖုနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုဖးဒိၣ်တဂၤန့ၣ် တဲအီၤဒ်လဲၣ်, လံၤခွါဧၢနီၤ, တဘၣ်ကိၢ်ဘၣ်ဂီၤတဂ့ၤ, အကတီၢ်မ့ၢ်ဘၣ်န့ၣ် နမၤဘၣ်လီၤ. ဖုကဘၣ်သိၣ်လိနၤတၢ်အိၣ်ဒီဒူၣ်ဒီထၢလၢနဂီၢ်ဒံးနီၤ. အဃိန့ၣ်န့ၣ် ဖုအဲၣ်ဒိးတဲနၤဒ်အံၤနီၤ, မံနီၤအိၣ်ဘှံးအိၣ်သါဘၣ်စၢၤနီၤ, နဂံၢ်နဘါဖိမ့ၢ်ဟဲက့ၤထီၣ်က့ၤမး, နမ့ၢ်အဲၣ်ဒိးအီၣ်တၢ်အီၣ်တၢ်အီန့ၣ်အီၣ်က့ၤနီၤ, တဘၣ်အီၣ်ဖုးဒံးတၢ်တခဲခဲဆၢကတီၢ်န့ၣ်, နဟုဖၢပူၤန့ၣ် တၢ်အီၣ်တအိၣ် တၢ်အီၣ်တၢ်အီတအိၣ်နီတမံၤဒံးဘၣ်. အိၣ်ဒၣ်ထဲလၢဖုဒုးအီၣ်နၤဝဲဒၣ်တၢ်သးဖဲမုၢ်ကၢတကဲလီၤနီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ တဲဝဲဒၣ်လၢတၢ်မ့ၢ်ဆါန့ၣ် အိၣ်ဝဲဒၣ်ဒီးဖုသးပှၢ်န့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, ဖုသးပှၢ်န့ၣ် ဒုးအီၣ်က့ၤအီၤတၢ်သူတၢ်သၣ်တၢ်ဒိးတၢ်လၣ်သ့ၣ်တဖၣ်န့ၣ် အီၣ်ဘျီန့ၣ်နီၤ ပှၤ တၢ်မ့ၢ်ဆါန့ၣ် သူၣ်ခုသးခုသူၣ်ဖှံသးညီဘၣ်အိၣ်တမံၤ တဲဝဲဒၣ်ဝဲဒၣ်န့ၣ်, ကွၢ်ဝဲဒၣ်ဖဲဘၣ်ဃးပှၢ်တဘ့ၣ်န့ၣ် အပူၤဘၣ်ဃးလၢဖုဖးဒိၣ်တဂၤန့ၣ် အိၣ်တၢ်လီၢ်န့ၣ်နီၤ. ဟးထံၣ်ဒီးဆၣ်ဖိကီၢ်ဖိ ဟးထံၣ်ဒီးတၢ်ဖိတၢ်လံၤသ့ၣ်တဖၣ်ပှီၤပှီၤဘျီန့ၣ်နီၤ, မ့ၢ်ဘၣ်တဲတၢ်မ့ၢ်ဆါန့ၣ် တဲဘၣ်ဖုနၤ, ဘၣ်တနံၤန့ၣ် တဲဘၣ်ဖုန့ၣ်, ဖုဧၢနီၤ, အိၣ်ဒီးနၤဒုးမုာ်လီၤ. ဘၣ်ဆၣ်နာ်က့နီၤဖုဧၢ, ဒ်သိးနတဲန့ၣ် တချုးလၢနသံဒံးဘၣ်န့ၣ်မး, တချုးလၢနသးသမူကဟးထီၣ်ဒံးဘၣ်န့ၣ်နီၤ, အဲၣ်ဒိးကီလၢဖုဒီး တၢ်သ့တၢ်ဘၣ်မိၣ်တမံၤမံၤန့ၣ် ကဟ့ၣ်လီၤကီဆူလံၤခွါနီၤ. မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢဖုသးပှၢ်န့ၣ် တဲဘၣ်ဝဲဒၣ်ဘၣ်ဃးတၢ်မ့ၢ်ဆါန့ၣ် လံၤခွါဧၢ တဘၣ်ကိၢ်ဘၣ်ဂီၤရ့နီၤ, ဖုကသိၣ်လိနၤဒၣ်ဝဲ ဘၣ်ဃးလၢတချုးလၢဖုသံဒံးဘၣ်ဒီး ဖုတၢ်သ့တၢ်ဘၣ်ဒုးအိၣ်တစဲးတမှဲၤလီၤ, တမ့ၢ်လၢအိၣ်အါယံၤဘၣ်နီၤ. ဘၣ်ဃးလၢတၢ်ခးချံၣ်ခးပျၢ်န့ၣ်ဒုး ဖုအံၤဒုး ဖုသိၣ်လိနၤဘၣ်နီၤ တၢ်ဝဲန့ၣ်ဒုး, ဒီးတၢ်ထိတစဲးတမှဲၤဒ်သိးလၢ ပှၤထိတၢ်လဲၤတၢ်ဒ်သိး ဒီသဒၢကစၢ်တဂၤအဂီၢ်ဒုး ဖုမၤအံၤနၤဘၣ်အံၤလီၤမးလဲၣ် တၢ်ဂ့ၢ်ကီဒုးတအိၣ်ဘၣ်. မ့ၢ်ဘၣ်တဲန့ၣ်နီၤ ကိးမုၢ်နံၤ ကိးမုၢ်နံၤဘျီန့ၣ်နီၤ ဖုသးပှၢ်န့ၣ် သိၣ်လိဝဲဒၣ်တၢ်မ့ၢ်ဆါန့ၣ်လီၤ တဲဝဲ. သိၣ်လိဝဲ သိၣ်လိဝဲတနံၤ တနံၤ တနံၤတသီ တနံၤတသီနၤ, ယံာ်ထီၣ်ယံာ်ထီၣ်ယံာ်ထီၣ်ဘျီန့ၣ်နီၤ တၢ်မ့ၢ်ဆါန့ၣ် ဒ်သိးဝဲဒၣ်လၢဖုသးပှၢ်မၢအမၤလိသးအသိးန့ၣ်နီၤ မၤဝဲဘၣ်လီၤတဘျီန့ၣ် မၤဝဲန့ၣ်ခဲလၢာ်ဘျီန့ၣ်နီၤ, ဘၣ်ဃးလၢတဲဝဲဖုသးပှၢ်ဖုဖးဒိၣ်ဖုယ့ၢ်သ့ၣ်တဂၤန့ၣ်နာ်က့န့ၣ်နီၤ, အဝဲဒၣ်နာ်က့န့ၣ် မ့ၢ်ဘၣ်တဲ တုၤမ့ၢ်လၢတဲဝဲဒၣ်တၢ်မ့ၢ်ဆါလဲၤအိၣ်ဒီးအဘျီန့ၣ်နီၤ, ပှၤ ပှၤလၢအဂုၤအဂၤဒ်သိးလၢဖုသးပှၢ်နီၤ, ဒ်သိးအဝဲအိၣ်ဒီးဆၣ်ဖိကီၢ်ဖိအသိးန့ၣ်နီၤ, တၢ်လၢဆၣ်ဖိကီၢ်ဖိန့ၣ် အိၣ်စ့ၢ်ကီးဒီးအဒုၣ်အဒါန့ၣ်လီၤ တဲဝဲဒၣ်. ဒီးဆၣ်ဖိကီၢ်ဖိအဒုၣ်အဒါဒ်သိးလၢဆၣ်ဖိကီၢ်ဖိဒ်သိးလၢအဂုၤအဂၤဒ်သိးဘီၣ်သိၣ်အမတၤဒုအမတၤလၢ ဒ်သိးဆၣ်ဖိကီၢ်ဖိလၢအဂုၤအဂၤန့ၣ် အဲၣ်ဒိးဟဲအီၣ်ဝဲဒၣ်ဘၣ်ဃးလၢ မ့ၢ်ဘၣ်တဲဖုယ့ၣ်သ့းဖုဖးဒိၣ်တဂၤန့ၣ် ဆၣ်ဖိကီၢ်ဖိန့ၣ် အိၣ်စ့ၢ်ကီးဝဲ တကးဒံးဘၣ်န့ၣ်နီၤ ဖုဖးဒိၣ်တဂၤတၢ်လီၢ်တၢ်ကျဲန့ၣ်နီၤ ပှၤလၢပှၤအၢပှၤသီဘၣ်ဃးလၢ အဝဲပှၤသူၣ်က့သးပှၢ် ပှၤအိၣ်ဒီးတၢ်သ့တၢ်ဘၣ်တၢ်အူတၢ်ပီ, ပှၤလၢအဖျဲး ပှၤလၢအသ့အဘၣ်ဒ်သိး ပှၤသူၣ်ပှၢ်သးပှၢ်လၢအအၢအသီဒ်သိး တအိၣ်မူဂ့ၤအိၣ်မူဝါဘၣ် အိၣ်မူအၢအၢသီသီသ့ၣ်တဖၣ်န့ၣ် အိၣ်စ့ၢ်ကီးဝဲ တဲဝဲ. အဃိန့ၣ်နီၤ မ့ၢ်ဘၣ်တဲပှၤသ့ၣ်တဖၣ်နာ်က့ဒုး တၢ်သူၣ်လီသးကွံန့ၣ်နုာ်လီၤလၢ အဝဲသ့ၣ်တဖၣ်န့ၣ် အသူၣ်အသးဘျီန့ၣ်နီၤ အဲၣ်ဒိးဟဲအိၣ်န့ၢ်ဝဲဒၣ်ဘၣ်ဃးလၢ ဖုယ့ၣ်သ့းဖုဖးဒိၣ်တဂၤန့ၣ် တၢ်လီၢ်တၢ်ကျဲလၢ အိၣ်ဒီးဆၣ်ဖိကီၢ်ဖိလၢအအါဂီၢ်ဂီၢ် ဒီးတၢ်လီၢ်တၢ်ကျဲလၢအမုာ်လၢအခုၣ် တဲဝဲဒၣ်ဒီး အိၣ်ဒီးထံဖိကျိလၢအဆှံ ဒီးနအီန့ၣ်နီၤ ခုၣ်က့ၤကနၤထံလီၤဆူဖိမတၤဖိအိၣ်မုာ်အလီၢ်န့ၣ်လီၤ. ဒီးတုၤမ့ၢ်လၢတၢ်မ့ၢ်ဆါန့ၣ် လဲၤအိၣ်ဖဲန့ၣ်ယံာ်ထီၣ်ယံာ်ထီၣ်ဘျီန့ၣ် တၢ်မ့ၢ်ဆါန့ၣ် ဟးကွၢ်ဆၣ်ဖိကီၢ်ဖိနၤတနံၤတနံၤန့ၣ် ဟးဝဲယံာ်ထီၣ်လီၤ. ဟးယံာ်ထီၣ်ယံာ်ထီၣ်ယံာ်ထီၣ်ဘျီန့ၣ်နီၤ လဲၤတလၢဘၣ်ဝဲဒၣ်လၢ တၢ်လီၢ်မ့ၢ်ဘၣ်တဲလၢ အဝဲဖုယ့ၣ်သ့းအကီၢ်န့ၣ်နီၤ အဝဲ အပှၢ်တၢ်လီၢ်တလၢလၢ ပှၢ်ဂၤတက့ၢ်တစဲးဘျီန့ၣ်နီၤ လၢတလၢပှၤပှၢ်ဘျီန့ၣ်နီၤ ပှၤတဘျီန့ၣ်ဒုး တဲဝဲဒၣ် ပှၤသူၣ်ပှၢ်သးပှၢ် ပှၤလၢပှၤအၢပှၤသီဒ်သိးလၢ မ့ၢ်တဲဖုသးပှၢ်လၢအအၢအသီသ့ၣ်တဖၣ်န့ၣ် အိၣ်စ့ၢ်ကီးဝဲနၤ ပှၢ်တဘျီန့ၣ်ဒုးန့ၣ် ကိးဃါတံၢ်ဃါဒုးဝဲဒၣ်ဘၣ်ဃးလၢတၢ်မ့ၢ်ဆါနီၤ ဆိၣ်ထုဒၣ်နကနၣ်ဘူၣ်လၢၤဝဲလဲၣ်တဘျီန့ၣ် သီၣ်ပြိပာ်နၤဃါတံၢ်ဃါဒုးဒၣ်န့ၣ် တၢ်မ့ၢ်ဆါဒုးတပာ်သူၣ်ပာ်သးနီတမံၤအလီၢ်န့ၣ် ဟဲက့ၤဝဲဒၣ်လၢ ဘၣ်ဃးလၢဖုယ့ၣ်သ့းအိၣ်န့ၣ် တဲဝဲဒၣ်ဒ်လဲၣ်ဖုဧၢနီၤ တနံၤညါယလဲၤတလၢတၢ်တစဲးနၤ ယလဲၤတလၢလၢ နတၢ်လီၢ်တၢ်ကျဲတစဲး လဲၤယီၢ်လီၤဘၣ်လၢပှၤကီၢ်ပှၤတၢ်လီၢ်နၤ အဃိဒီး ပှၢ်တၢ်သးပှၢ်အိၣ်တဂၤဒီး လံၤဖိအိၣ်တဖှဲးအံၤနၤ လံၤခွါကျါန့ၣ် အိၣ်ဃုဂၤနွံဂၤညါတကးဒံးဘၣ် ဖုသးပှၢ်အိၣ်တဂၤတကးဘၣ် အိၣ်ယဲၢ်ဃုဂၤညါ ဒီးအိၣ်ဒီးသးပှၢ်လီၤဆီအိၣ်တဂၤ ဆိၣ်တၢ်ကးတၢ် ဃါတံၢ်ဃါဒုးတၢ်ကးတၢ်နၤ ဖု လံၤခွါဧၢ တၢ်တဒူၣ်န့ၣ်ဒုး အဲၣ်ဒိးဟဲမၤန့ၢ်ဖုတၢ်လီၢ်တၢ်ကျဲ အဲၣ်ဒိးဟဲအိၣ်လၢဖုတၢ်လီၢ်န့ၣ် ဖးယံာ်လံပှၤဒူၣ်န့ၣ်န့ၣ် အိၣ်တဒူၣ်တကးဘၣ် ဖုတဲပှၤရၢၢ်န့ၣ်န့ၣ် အဖှဲးအါမး ပှၤကညီသ့ၣ်တဖၣ်န့ၣ်အါမး အဝဲသ့ၣ်တဖၣ်နာ်က့နီၤ မ့ၢ်ဘၣ်တဲလၢဖုဖးဒိၣ် အဖုဖးဒိၣ်တဂၤန့ၣ် ပှၤန့ၣ်ဒုးလံၤခွါဧၢ ကလီကလါဒုး တညီဘၣ်ပှၤန့ၣ်ဆူၣ်လီၤ ဘၣ်ဆၣ်နာ်က့တဘၣ်ကိၢ်ရ့ၣ် လံၤခွါ နအိၣ်ဒီးဖုဒံးဒုး တဘၣ်ကိၢ်ဘၣ်ဂီၤရ့ၣ်နီၤ မ့ၢ်ဘၣ်တဲဒီး ဘၣ်ဃးလၢတၢ်မ့ၢ်ဆါန့ၣ် အိၣ်ဝဲဒၣ်ဒီးဖုဖးဒိၣ်ဖဲန့ၣ် အိၣ်အိၣ်အိၣ်ယံာ်ထီၣ်ယံာ်ထီၣ်လီၤဒုးပှၢ်နၤ မ့ၢ်ဘၣ်တဲဖုဖးဒိၣ်တဂၤန့ၣ်ဒုး ဆိးက့ထီၣ်လီၤတဘျီန့ၣ် ဆိးက့ထီၣ်လီၤန့ၣ် မၤတပ့ၢ်အါလၢၤဘၣ်နီၤ ဒွးဒုးသ့ၣ်ညါလီၤသးယ့ၢ်လံနီၤ တၢ်သးပှၢ်န့ၣ်လီၤန့ၣ် တုၤလၢသးပှၢ်ဒိၣ်ထီၣ်လီၤန့ၣ် ကွၢ်လီၤဝဲဒၣ်တၢ်မ့ၢ်ဆါမ့ၢ်တဲဝဲဒၣ်လံၤခွါဧၢနီၤ ဖုတၢ်လီၢ်အံၤဒုးကဲနတၢ်လီၢ်ဂ့ၤလီၤနီၤ ဖုဟ့ၣ်လီၤက့ၤဆူ ဖုအးလီၤက့ၤဆူနစုပူၤခဲလၢာ်လီၤ ဘၣ်ဆၣ်ဖုကတဲနၤတၢ်တမံၤနီၤ ဘၣ်ဃးလၢဖုအိၣ်တၢ်လီၢ်ဖဲအံၤနီၤ နကွၢ်ဖဲချၢၣ်ဖးဒိၣ်တထူၣ်န့ၣ်အခါလၢန့ၣ်နီၤ ဖုပာ်ဃာ်ဝဲဒၣ်ဘၣ်ဃးလၢတၢ်ထိးတၢ်တီထူကိၣ်လိာ်စ့ကိၣ်လိာ်လၢတၢ်မျၢ်ပလဲတၢ်လုၢ်ဒိၣ်ပှ့ၤဒိၣ်တၢ်လၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဖဲချၢၣ်ခါလၢဖဲန့ၣ် အိၣ်ဝဲဒၣ်ဖဲလၢၢ်ဖးဒိၣ်တဖျၢၣ်လၢ နဟဲမံနီၤခါလၢဖဲန့ၣ်န့ၣ် အိၣ်ဝဲဒၣ်ဖဲန့ၣ်လီၤ. ဖုပာ်ဘၢလၢအဂ့ၤကတၢၢ်လီၤ. ဒီးပှၤလၢအသ့ၣ်ညါထွဲ ပှၤလၢအသ့ၣ်ညါချုးဒုးတအိၣ်ဘၣ် ဘၣ်ဃးလၢဖုပာ်တၢ်န့ၣ်နီၤ ဖုပာ်န့ၢ်နံၣ် 100 ဘျဲၣ်လံအဃိန့ၣ်န့ၣ် ဘၣ်ဆၣ်သနာ်က့လံၤခွါဧၢနီၤ ဖုအဲၣ်ဒိးတဲကျၢၤနၤ ဘၣ်မနုၤဃိလဲၣ်န့ၣ်နီၤ နဲဒၣ်န့ၣ်ဒုး ဆူမဲာ်ညါန့ၣ် ဖုသ့ၣ်ညါလီၤ. နကအိၣ်ဖဲန့ၣ် ယံာ်ယံာ်န့ၣ် နအိၣ်တန့ၢ်ဘၣ် ဘၣ်မနုၤဃိလဲၣ်န့ၣ် ပှၤကဟဲဆီၣ်သနံးနၤ ဒီးပှၤကဟဲမၤနၤမျိုးမျိုးဘျီန့ၣ်နီၤ ပှၤကဟဲမၤနၢၤမၤဃီနၤ ပှၤကဟဲဒုၣ်ဒွဲၣ်စံးအၢနၤဘျီန့ၣ် ပှၤကဟဲကူၣ်သံ ပှၤကဟဲမၤဟးဂီၤနၤဒုး ဖုသ့ၣ်ညါဃါလံ. ဘၣ်ဆၣ်နီၤ ဖုအဲၣ်ဒိးတဲနၤတၢ်တမံၤနီၤ ဖုမ့ၢ်သံဒၣ်လဲာ်န့ၣ်နီၤ ဘၣ်ဃးလၢနတၢ်ကိၢ်တၢ်ဂီၤ နတၢ်ကီတၢ်ခဲမ့ၢ်အိၣ်ဒီးနၤတမံၤဂ့ၤ တမံၤဂ့ၤန့ၣ်နီၤ သ့ၣ်နီၣ်ဘၣ်ဖုန့ၣ်နီၤ ဖုန့ၣ်လၢဖုကလၤန့ၣ် ဖုကဒုးမံမီၢ်နၤထီဘိလီၤနီၤ. ဘၣ်ဃးလၢနကဘၣ်မၤဒ်လဲၣ် တမံၤဂ့ၤတမံၤဂ့ၤန့ၣ်နီၤ ဖုဟ့ၣ်ကူၣ်နၤဒီးဖုကကွၢ်ထွဲစၢၤနၤလၢအဂ့ၤကတၢၢ်နီၤ. ဘၣ်ဆၣ်ဒုးဖုကအိၣ်ဒီးနၤ ဖုကမၤစၢၤနၤလၢအဂုၤအဂၤဒုး ဖုမၤစၢၤနၤတသ့လၢၤဘၣ်. အိၣ်ဒၣ်တမံၤလၢဖုကဟ့ၣ်ကူၣ်က့ၤနၤ ဒီးဖုကတဲက့ၤနၤတၢ်တမံၤတမံၤန့ၣ်လီၤနီၤ. တုၤမ့ၢ်လၢတၢ်မ့ၢ်ဆါန့ၣ်နီၤ တုၤမ့ၢ်လၢဖုသးပှၢ် ဖုယ့ၢ်သ့းဖးဒိၣ်သးပှၢ်တၢ်န့ၣ် တၢ်ဟးဝဲတကဲဟးဝဲတကီလၢၤဒီးတဘျီန့ၣ် မၤတပ့ၢ်လၢၤဘၣ်ဘျီန့ၣ်နီၤ ဘၣ်ဖုဖးဒိၣ်တၢ်န့ၣ်သံလီၤနီၤ. တုၤမ့ၢ်လၢဖုဖးဒိၣ်တၢ်န့ၣ်သံဘျီန့ၣ်နီၤ ပှၢ်တၢ်မ့ၢ်ဆါဒုးကွၢ်လီၤဖုဖးဒိၣ်အတၢ်လီၢ်တၢ်ကျဲဒုးမုာ်မး, အဝဲန့ၣ်နီၤ ကိးမုၢ်နံၤ ကိးမုၢ်နံၤဖဲတၢ်သ့တၢ်ဘၣ်ဒီးအိၣ်ဒီးန့ၣ်နီၤ အဝဲမၤကဆှီတၢ်လီၤ. မၤကဆှီပှၢ်ဖဲန့ၣ်အပူၤ မၤကဆှီချၢၣ်ခီၣ်ထံး မၤကဆှီလၢၢ်ခီၣ်ထံး မၤကဆှီထံဖိကျိကပိာ်ကပၤ တၢ်ဆၣ်ဖိကီၢ်ဖိလၢ အီၣ်ဘၣ်ဆၣ်သ့ၣ်တဖၣ်မ့ၢ်ဂ့ၤ တအီၣ်ဘၣ်ဆၣ်သ့ၣ်တဖၣ်မ့ၢ်ဂ့ၤနီၤနီၤ ပှၤတၢ်မ့ၢ်ဆါန့ၣ် မၤစၢၤဝဲလၢအကျီအကျါန့ၣ် ကွၢ်ထွဲဆၣ်ဖိကီၢ်ဖိဒၣ်န့ၣ်ဂ့ၤမးနီၤ. မ့ၢ်ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ် ပှၤတုၤမ့ၢ်လၢဖုဖးဒိၣ်ဒၣ်န့ၣ် တအိၣ်လၢၤဘၣ်ဘျီန့ၣ်နီၤ. မ့ၢ်ဘၣ်တဲဆၣ်ဖိကီၢ်ဖိသ့ၣ်တဖၣ်န့ၣ် လီၤပြံလီၤပြါနၤ တဲဝဲဒၣ်. ဒီးဆၣ်ဖိကီၢ်ဖိန့ၣ် လဲၤဃီၤဆူပှၤပှၢ်ပူၤ ပှၤကီၢ်ဘၣ်ဃးလၢ ပှၤပှၢ်လၢအဂၤလၢ ပှၤကီၢ်လၢအဂၤ ပှၤတၢ်လီၢ်တၢ်ကျဲလၢအဂၤန့ၣ် လဲၤဃီၤအါထီၣ် ဒီးမ့ၢ်ဘၣ်တဲန့ၣ် လဲၤတုၤဝဲဒၣ်လၢဖုသးပှၢ်လၢ မ့ၢ်ဘၣ်တဲဖုသးပှၢ်လၢအအၢအသီအိၣ်ဒၣ်န့ၣ် အိၣ်တကပၤန့ၣ်ဘျီန့ၣ်နီၤ. ပှၢ်ဖဲန့ၣ်ဘျီ ဖုသးပှၢ်န့ၣ် အိၣ်ဒီးအလံၤတဖှဲးအံၤတဲဝဲ အလံၤတဖှဲးနာ်က့ဒုး ပှၢ်ပ့ၣ်လံၤက့ၤလီၤ တၢ်တဖှဲးန့ၣ်ဒုး အလံၤတဖှဲးန့ၣ်ဒုး ပ့ၣ်ယၤတပ့ၣ်ယၤဒုး လိၣ်နတဲဘၣ် ဘၣ်ဃးလၢပှၢ်ပူၤမ့ၢ်ဂ့ၤ ဘၣ်ဃးလၢခိခိၣ်မ့ၢ်ဂ့ၤ ဘၣ်ဃးလၢ ပှၤသဝီမ့ၢ်ဂ့ၤဒုး ဟးဖျိတလံၤပှၤဒၣ်န့ၣ်ဒုး ဟးန့ၣ်နီၤ ပှၢ်မ့ၢ်ဘၣ်ကွၢ်ဖဲခိၣ်ကတိၤလိၤလီၤ. လီၢ်ကီတၢ်မၤမ့ၢ်န့ၢ်အီၤဒုး မၤသံပှၤညီလီၤ ပတၢ်တဒူၣ်န့ၣ် အိၣ်ဒီဖှဲးလီၤ. ဒီးမ့ၢ်တဲအဖုရၤနာ်က့ အၢသံလိၣ်သံလီၤနၤ ပှၢ်အလံၤဖိန့ၣ်နီၤ မ့ၢ်လီၢ်ကီတၢ်န့ၣ် ပှၤမ့ၢ်တဟ့ၣ်အလံၤဖိန့ၣ် ပှၢ် အဝဲဝၢ်ဃီၤတထံၣ်ဃီန့ၣ် ကျဲၤပှၤညီဒၣ်ရဲၣ်ပြးဒီဒၢးသ့ၣ် ကျဲၤပြးလီၤ. ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢတၢ်မ့ၢ်ဆါန့ၣ်နီၤ ဆၣ်ဖိကီၢ်ဖိနာ်က့ တအိၣ်ဒီးအါအါလၢၤဘၣ်. ဒီးမ့ၢ်ဘၣ်တဲန့ၣ်နီၤ တုၤမ့ၢ်လၢ ဖုဖးဒိၣ်တဂၤန့ၣ် လၢတၢ်မ့ၢ်ဆါဖုဖးဒိၣ်တဂၤန့ၣ်သံဘျီန့ၣ်နီၤ မ့ၢ်တဲလၢဖုအၢဖုသီတဂၤန့ၣ် မၢလီၤခံအပှၤဖိအလံၤသ့ၣ်တဖၣ်န့ၣ်တဲလီၤနၤ ဖိလံၤသ့ၣ်ဧၢနီၤ အဝဲဒၣ်အံၤဒုး ဘၣ်ဝဲဒၣ်ဘၣ်ဃးလၢ ဖုသံသ့ၣ်ဖးဒိၣ်ဖုဖးဒိၣ်တဂၤန့ၣ် လၢယဆိကမိၣ်သးဒုး ပှၤဒုးတအိၣ်လၢၤဘၣ်. ဘၣ်မနုၤဃိလဲၣ်န့ၣ်နီၤ အဆၣ်ဖိကီၢ်ဖိ အတၢ်မူၤတၢ်ဘှီးအဆၣ်ဖိကီၢ်ဖိသ့ၣ်တဖၣ်န့ၣ် တုၤမ့ၢ်လၢ အဝဲသ့ၣ်ဆၣ်ဖိကီၢ်ဖိဟးယဲဘျီန့ၣ် ယသ့ၣ်ညါလီၤတံၢ်လီၤဆဲးလၢပှၤန့ၣ်အသံလံအသးသမူတအိၣ်လၢၤဘၣ်န့ၣ်လီၤ. ဒီးပှၤဟဲအိၣ်ဒီးတဂၤန့ၣ်နီၤ တၢ်ဖိသၣ်တဂၤန့ၣ်ဒုး ဘၣ်ဃးလၢတၢ်ဖိသၣ်ဟဲအိၣ်ဒီးတဂၤန့ၣ်ဒုး တလိၣ်ကိၢ်လိၣ်ဂီၤဘၣ်. ဘၣ်မနုၤဃိလဲၣ်န့ၣ်နီၤ တၢ်တဂၤန့ၣ်ဒုးတမ့ၢ်လၢအကျၢၤအခီဘၣ်. အဃိန့ၣ်န့ၣ်နီၤ အဝဲဒၣ်န့ၣ်ဒုး ယကတဲယသုဖိလံၤ ဝၢ်ဃီၤ ဝၢ်ဃီၤဆူတၢ်လီၢ်တၢ်ကျဲလၢဖုယ့ၢ်သ့ၣ်အအိၣ်တၢ်လီၢ်ဖဲန့ၣ်န့ၣ် လဲၤမၤဟးဂီၤဝ့ၢ်ခဲလၢာ်တကးဒံးဘၣ် ပှၤလၢအပျဲၢ်ဖိပျဲၢ်လံၤလၢဟဲအိၣ်ဒီးတဂၤန့ၣ်န့ၣ် ဖီၣ်မၢချုးန့ၣ်နီၤ မၤဒၢၣ်မနုၤ မၤဆူးမၤဆါမၤတုၤလၢဘျးန့ၣ် ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တၢ်လၢဖုသးပှၢ်လၢဖုအၢဖုသီတဂၤန့ၣ်နီၤ အဝဲဒၣ်န့ၣ် မုာ်ဝဲဒၣ်လၢဖုဃဲၤ ဖုဃဲၤ တၢ်လၢဖုဃဲၤတဂၤန့ၣ်နီၤ အဝဲဒၣ်န့ၣ် အိၣ်ဒီးအလံၤခွါဒိၣ်တဂၤနီၤ အလံၤခွါဒိၣ်ကတၢၢ်တဂၤန့ၣ် ယုၢ်န့ၢ်ဝဲဒၣ်မံၤလၢ ဖးမုၢ်ဒိၣ် ဖးမုၢ်ဒိၣ်နီၤ တၢ်လၢဖးမုၢ်ဒိၣ်န့ၣ်ဒုး ဘၣ်ဃးလၢအဖုဖုဃဲၤန့ၣ်ဒုး နာ်အီၤဒိၣ်ကတၢၢ်လီၤ. မၤသံတၢ်န့ၣ် စုတဆူၣ်ဘၣ်တဲဝဲဒၣ် ဘၣ်ဃးလၢဖးမုၢ်ဒိၣ်န့ၣ် မၤသံတၢ်န့ၣ် စုတဆူၣ်ဘၣ်. မ့ၢ်ဘၣ်တဲတီတီန့ၣ်နီၤ အဝဲဒၣ်န့ၣ်န့ၣ် ကွၢ်လိတၢ်တၢ်လၢအဖုအအိၣ်န့ၣ် တၢ်သူၣ်ကညီၤသးကညီၤပှၤဖိဒံဖိသၣ် တၢ်သူၣ်ကညီၤသးကညီၤပှၤသူၣ်ကၢ်သးဘီၣ် တၢ်သူၣ်ကညီၤသးကညီၤပှၤသူၣ်က့သးပှၢ် တကးတၢ်အဒူၣ်တၢ်အဆၢ တခွဲးတၢ်အဒူၣ်အဆၢဘၣ် ပှၤနီၢ်ဒူၣ်အပှၤဖိသၣ်မတၤဒုးအကွၢ်လၢကတိၤ ပှၤလၢမ့ၢ်ထီဒါအီၤန့ၣ်ဘၣ်လီၤ မၤသံလၢကၠီလီၤ တဲဝဲဒၣ်ဘၣ်ဃးလၢဖးမုၢ်ဒိၣ်တဂၤန့ၣ်လီၤ. ဖဲန့ၣ်နီၤ ဖးမုၢ်ဒိၣ်န့ၣ် တုၤမ့ၢ်လၢအဖုဖုဃဲၤမၢလီၤဘျီန့ၣ် တဲဝဲဒၣ် ပှၤအဝဲဒၣ်န့ၣ် ကွၢ်တၢ်ဖုဖုဃဲၤမ့ၢ်တဲဖုဧၢ, တဘၣ်ကိၢ်ဘၣ်, နမ့ၢ်နာ်အီၤနလံၤခွါန့ၣ်နီၤ နလံၤခွါကဝၢ်ဃီၤကါယနၤဒ်ဘၣ်ဃးလၢဖုယ့ၢ်သ့ၣ်မ့ၢ်တအိၣ်လၢၤဘၣ်န့ၣ် အနီၢ်ကီၢ်ဧါ, လီၤတံၢ်လီၤလံၤခွါ, အဝဲဒၣ်န့ၣ်ဒုးတအိၣ်လၢၤဘၣ်ဒုးလီၤတံၢ်လံ, လံၤခွါဧၢ ဝၢ်ဃီၤတဲနၤ, အဆၣ်ဖိကီၢ်ဖိနီၤ ဖီၣ်မ့ၢ်န့ၢ်နၤ ယူမ့ၢ်န့ၢ်နၤ တဝံၤဃီၤဝံၤခဲလၢာ် ဟဲက့ၤဖီၣ် ဟဲက့ၤပာ်ဝဲလၢဖုတၢ်အိၣ်တၢ်ဆိးလီၢ်အံၤ, ဒီးပတၢ်လီၢ်တၢ်ကျဲဖဲန့ၣ်နီၤ ပအိၣ်စ့ၢ်ကီးဒီးပဖိပလံၤပခ့ပပှၤ ပဟံၣ်ဖိဃီဖိသ့ၣ်တဖၣ်အဃိန့ၣ်န့ၣ် တဘၣ်ကိၢ်ဘၣ်ဂီၤတဂ့ၤ, ပကွၢ်ထွဲန့ၣ်လီၤလံၤခွါ တဘၣ်ကိၢ်ဘၣ်ဂီၤနီတစဲးတဂ့ၤ, ဒီးလၢနကလဲၤခဲအံၤန့ၣ်နီၤ လဲၤကွဲဒီးနခ့နပှၤနပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် လဲၤကွဲဃီၤဘၣ်ပှၤဂၤဆံဆဲၣ်ဂၤန့ၣ်ဖုတဲ, အဃိန့ၣ်န့ၣ်နီၤ နမ့ၢ်ထံၣ်န့ၣ်ဒ်သိးဖုတဲနၤအသိးန့ၣ်လီၤ. နမ့ၢ်တကျဲၤဘၣ်န့ၣ်နီၤ ဟဲက့ၤကၠီန့ၢ်ဖုနီၤ, ဘၣ်ဃးလၢပှၤတဂၤန့ၣ်န့ၣ် ဟဲက့ၤကၠီန့ၢ်ဖုနီၤ, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဘၣ်ဃးလၢဖးမုၢ်ဒိၣ်န့ၣ် ဒီးခ့ဒီးပှၤဘၣ်ပှၤဂၤဆံဆဲၣ်ဂၤန့ၣ် ဝၢ်ဃီၤဝဲဒၣ်ဆူ တဲဝဲဒၣ်ဘၣ်ဃးလၢဖုယ့ၢ်သ့ၣ်တၢ်လီၢ်လၢ တၢ်မ့ၢ်ဆါအိၣ်တၢ်လီၢ်န့ၣ်လီၤနီၤ. ဒီးမုၢ်တနံၤဝဲဒၣ်လၢ တဲဝဲဒၣ် တၢ်မ့ၢ်ဆါန့ၣ်နီၤ, တုၤမ့ၢ်လၢဖုယ့ၢ်သ့ၣ်တၢ်န့ၣ် တအိၣ်လၢၤဘၣ်ဘျီန့ၣ် အဝဲနာ်က့န့ၣ် လၢသးပူၤန့ၣ် တၢ်ကိၢ်တၢ်ဂီၤဘၣ်လီၤတကးဒံးဘၣ်န့ၣ်နီၤ, အဝဲန့ၣ်လၢသးပူၤန့ၣ်နီၤ, ပှၤအိၣ်တဂၤဒုတညီဘၣ်တၢ်ခါအံၤဒုန့ၣ်, ဘၣ်ဃးလၢဆၣ်ဖိကီၢ်ဖိသ့ၣ်တဖၣ်နာ်က့န့ၣ် ဟးဒၣ်ယၤအါထီၣ်လံ အါထီၣ်အါထီၣ်အဃိန့ၣ်န့ၣ်နီၤ, ယၤနာ်က့သ့ၣ်ဒီး ယကဘၣ်ဃုလီၢ်ဃုကျဲ ဒီးယကဘၣ်ဃုတံၤဃုသကိးအံၤလီၤ. တဘျီညါဒုး ဒ်သိးလၢယကဟး ယကလဲၤဆူတၢ်လီၢ်လၢအဂၤအလီၢ်န့ၣ်လီၤနီၤ. မ့ၢ်ဘၣ်တဲန့ၣ်နီၤ, တုၤမ့ၢ်ဝဲဒၣ်လၢဖးမုၢ်ဒိၣ်န့ၣ် အဝဲန့ၣ်ဝၢ်ဃီၤဆူတဲဝဲဒၣ် တၢ်မ့ၢ်ဆါအိၣ်ဒၣ်လီၢ်တကပၤန့ၣ်န့ၣ်နီၤ, တၢ်မ့ၢ်ဆါန့ၣ်န့ၣ် အဝဲဒၣ်န့ၣ်နီၤ, ဘၣ်ဃးလၢဖုယံၤသ့ၣ်န့ၣ် ဟ့ၣ်လီၤတ့ၢ်ဝဲဒၣ်လၢအီၤလၢချံၣ်တခိၣ်အံၤနီၤ. ချံၣ်တခိၣ်န့ၣ်နီၤ, ချံၣ်တခိၣ်န့ၣ်ဒုး တဲဝဲဒၣ်တမ့ၢ်ချံၣ်ဖဲဒၣ်ဖဲ ဘၣ်ဃးဖဲပစိၤဖဲန့ၣ်လီၤဘၣ်. ချံၣ်တခိၣ်န့ၣ်ဒုးတမီၢ်လံဘၣ်. တဲဝဲဒၣ် ချံၣ်တခိၣ်န့ၣ်န့ၣ် ကအိၣ်ဝဲဒၣ်လၢအနံၣ်လၢအကယၤလံနီၤ, တကယၤဘျဲၣ်လံန့ၣ်လံ. အဃိန့ၣ်န့ၣ် ဖုယံၤသ့ၣ်န့ၣ် တချုးလၢအသံတဘၣ်အခါန့ၣ် ဟ့ၣ်လီၤတ့ၢ်ဝဲဒၣ်ဘၣ်ဃးလၢတၢ်မ့ၢ်ဆါန့ၣ်လီၤနီၤ. ဒီးတၢ်မ့ၢ်ဆါန့ၣ်နီၤ, တုၤမ့ၢ်လၢဖုယံၤသ့ၣ်ဟ့ၣ်လီၤတ့ၢ်အီၤချံၣ်တခိၣ်န့ၣ် ဘၣ်မနုၤဃိလဲၣ်န့ၣ်, အဝဲဒၣ်ဖုယံၤသ့ၣ်န့ၣ် သိၣ်လိဘၣ်ဃးလၢတၢ်ခးချံၣ်ခးဒီခးဘီခးနးခးချံၣ်န့ၣ်, ဒီးတၢ်မ့ၢ်ဆါနာ်က့ခးချံၣ်ဘျၢဒိၣ်မး တဲဝဲဒၣ်ပှၤန့ၣ်, ခးချံၣ်ဘျၢမး. အဃိန့ၣ် တုၤမ့ၢ်လၢဖုယံၤသ့ၣ်န့ၣ် ဟ့ၣ်လီၤတ့ၢ်အီၤဒီးချံၣ်တခိၣ်ဘျီန့ၣ်နီၤ, ဒီးအဆၣ်ဒုးအိၣ်ဝဲသ့, ဘၣ်ဆၣ်နာ်က့နီၤ အဆၣ်န့ၣ်တလၢပှဲၤဘၣ်, ဟ့ၣ်လီၤဝဲဒၣ်အဆၣ်န့ၣ်ကအိၣ်ဝဲဒၣ်ဘ့ၣ်ဆံဆဲဘ့ၣ်ယါန့ၣ် ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ, တၢ်မ့ၢ်ဆါန့ၣ် အိၣ်ဝဲဒၣ်တၢ်တနံၤညါနာ်က့န့ၣ် ပှၢ်ဒွးလိာ်သးဒုးတၢ်ဟးဒုး အိၣ်ဒၣ်လိၣ်ဒုးတမုာ်လၢၤယဲဘၣ်, ဒ်သိးတၢ်တဘၣ်လီၢ်ဘၣ်စးလၢၤဘၣ်အိၣ်အဃိန့ၣ်, လၢအကျီန့ၣ်ဒုးကတဲာ်ကတီၤထီၣ်အသးဃဲ ဃဲကတဲာ်ကတီၤထီၣ်သး ဖဲကတဲာ်ကတီၤထီၣ်သးဆၢကတီၢ်န့ၣ်နီၤ, ကနၣ်ဝဲဒၣ်လၢတၢ်ကပၤန့ၣ်နီၤ, ပှၤထိၣ်ဂ့ၤအဆီမံၤအတၢ်အၢဧါ, ဘၣ်ဃးလၢဆၣ်ဖိကီၢ်ဖိဝဲဒၣ်လၢ ဘၣ်ဃးလၢအကရၢၢ်ပူၤဖဲန့ၣ်သ့ၣ်တဖၣ်နီၤ, စံၣ်ပြံစံၣ်ပြါစံၣ်ပူၤကျိၤစံၣ်မီကျီထွံၣ်မံၤအမီၤတၢ်သီၣ်ကလၢ်တဘျီန့ၣ် တဘျီန့ၣ်ဒုး တၢ်မ့ၢ်ဆါဒွးဘၣ်လံနၤ, ပှၤကဟဲလီၤ ပှၤကဟဲလၢအတၢ်လီၢ်တၢ်ကျဲ ပှၤကဟဲလၢအပှၢ်ပူၤန့ၣ်ဒုးလီၤတံၢ်လံ. ဖဲန့ၣ်လီၤတၢ်မ့ၢ်ဆါန့ၣ် ဝံၤဒီးတၢ်ဘူၣ်တၢ်စၢၤလီၤန့ၣ် စံၣ်ခူသူၣ်ဃဲတဲဝဲဒၣ်, လဲၤအိၣ်လၢလ့ကပၤလၢလၢၢ်ပူၤဖဲတၢ်ကပၤန့ၣ် ကွၢ်စူၣ်တၢ်ဃဲလၢချၢၣ်ဖးဒိၣ်ကပၤန့ၣ်, ကွၢ်စူၣ်တၢ်ဃဲ ဃဲဖဲန့ၣ်ဝံၤဘျီန့ၣ်နီၤ, တုၤမ့ၢ်လၢလဲၤအိၣ်လၢလၢၢ်ဖးဒိၣ်ကပၤလၢချၢၣ်ဖးဒိၣ်တထူၣ်န့ၣ် ခီၣ်ထံး ချၢၣ်ဂံၢ်သ့ၣ်မနုၤဂံၢ်သ့ၣ်န့ၣ် ကဲၤလီၤသးဘၢဆွံကလးတၢ်လီၢ်တတီၤန့ၣ် တၢ်မ့ၢ်ဆါကွၢ်စူၣ်တၢ်ဃဲ ဃဲ ထံၣ်ဝဲဒၣ်လၢတဲဝဲဖးမုၢ်ဒိၣ်ဒီးအပျဲၢ်ဖိဆံဆဲၣ်ဂၤဟဲတဲဝဲ ဟဲဘျီန့ၣ်နီၤ, ပှၢ်ဖီထုးဒီးဆၣ်ဖိကီၢ်ဖိသ့ၣ်တဖၣ်န့ၣ် က့ၤမီဃီၤဝဲဒၣ် က့ၤဟီဒီးက့ၤတဝံၣ်ဝဲဒၣ်ဆူ တဲဝဲဒၣ်ဘၣ်ဃးလၢဖုဃဲၤအိၣ်တၢ်လီၢ်တကပၤန့ၣ်လီၤနီၤ. တကးဒံးဘၣ်နီၤ ဟးလူၤဃုဝဲဒၣ်ဘၣ်ဃးလၢ တဲဝဲဒၣ်တၢ်မ့ၢ်ဆါန့ၣ်လီၤ. ဘၣ်ဃးလၢဖးမုၢ်ဒိၣ်န့ၣ် ဟးလူၤဃုဝဲဘျီန့ၣ် ကိးပသူထီၣ်ဒ်လဲၣ်န့ၣ်နီၤ ကိးပသူဝဲဒၣ်ဒ်နၤဧၢ နစံၣ်ခူသူၣ်ဖဲလဲၣ်နၤဝဲန့ၣ်, နစံၣ်ခူသူၣ်ဖဲလဲၣ်, နမ့ၢ်တအိၣ်ဒီးယၤဒုး နၤအံၤဒုး နကီၢ်တဖဲန့ၣ်ဒုး ကသွဲန့ၢ်နၤမူနီၢ်လီၤ. တကးဒံးဘၣ်နာ်က့နီၤ, ဘၣ်ဃးလၢနၤအံၤဒုးန့ၣ် နစံၣ်တပူၤဘၣ် နၢ်ဟူဧါ. ယၤန့ၣ်ဖးမုၢ်ဒိၣ်, ဖးမုၢ်ဒိၣ်, တၢ်လၢဖးမုၢ်ဒိၣ်န့ၣ်နီၤ, ပှၤစံၣ်ပူၤဖျဲးတန့ၢ်ဘၣ်, မ့ၢ်လူၤမၤသံပှၤကညီတဂၤန့ၣ်, လူၤမၤသံတုၤလၢအသံလီၤ. ပှၤမ့ၢ်ဖဲန့ၣ်ဘျီနီၤ တၢ်မ့ၢ်ဆါဒုးဆိကမိၣ်ဃဲနၤ, နမံၤတကိးလီၤ နမံၤနမီၢ်ဒုး တိၢ်နီၣ်ဃဲလီၤဝဲဒုး, ဖးမုၢ်ဒိၣ် ဖးမုၢ်ဒိၣ်အီၤ ပှၤမၤအံၤမ့ၢ်လၢကျီလၢကျါန့ၣ်, တဲလီၤဂ့ၢ်ဒုးမၤအံၤလီၤမ့ၢ်, OK, တလိၣ်ဘၣ်နၤ တၢ်မ့ၢ်ဆါန့ၣ်အိၣ်ဃဲကနၣ်ဖီၣ်ဒီးချံတခိၣ်န့ၣ်, ဘျီနီၤမ့ၢ်ဘၣ်တဲန့ၣ် တၢ်မ့ၢ်ဆါပှၤကျါနာ်က့န့ၣ် အိၣ်ခံဂၤသၢဂၤယံနၤ ဟဲဃီၤကျဲန့ၣ် သ့သ့ဘၣ်ဘၣ်လီၤ တဲဝဲဒၣ်. ဟဲဃီၤညါလိၤလိၤ လၢတၢ်မ့ၢ်ဆါအိၣ်ဒၣ်လီၢ် လၢအဝဲဒၣ်ချၢၣ်ဖးဒိၣ်လၢၢ်ဖးဒိၣ်ကပၤ, အဝဲချၢၣ်တထူၣ်န့ၣ် အဂံၢ်အယဲၢ်လီၤဖဲန့ၣ်အလီၢ်န့ၣ် ဖးမုၢ်ဒိၣ်အပျဲၢ်ဖိခွဲးန့ၣ် ခံဂၤသၢဂၤဟဲဃီၤန့ၣ် ဟဲမၤမတၤလဲၣ်န့ၣ်နီၤ. ပှၤတဲဝဲဒၣ်ဟဲဆံၣ်ဆါနၤဧၢနၤ, ဟဲဆံၣ်ဆါန့ၣ် ဃဲ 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 ဖဲလၢၢ်ကပၤဝဲန့ၣ် ဆံၣ်ဆါဃဲ ဃဲ, တၢ်မ့ၢ်ဆါဒုးဖီၣ်ထီၣ်ချံလံတဘျီဒုး, ဟဲဃီၤတဂ့ၤဝဲဒုး, ပၢဃီၤဖျါဃီၤဒုးခးနၤလီၤ. ဒ်လဲၣ်ဂ့ၤဒ်လဲၣ်ဒုး တပျဲမူနၤဘၣ်, ကယါနၤလၢဘၣ်ဂီၢ်တထံၣ်ယ့ၢ်လီၤဝဲဒုး. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၤတၢ်မ့ၢ်ဆါန့ၣ်နီၤ, ဖီၣ်ထီၣ်ချံန့ၣ် ဃဲ ဖီၣ်ထီၣ်ချံဆါတဘ့ၣ် ဖဲန့ၣ်ဘျီန့ၣ် ဘၣ်ဃးလၢဖးမုၢ်ဒိၣ်အပျဲၢ်ဖိခံဂၤသၢဂၤန့ၣ်နီၤ, ဟဲဃီၤဆ့ၣ်နီၤတဲသကိးတၢ်န့ၣ် အီဒီးမီၢ်ကျိဖၢဝဲခုၣ်မွၤမွၤနၤ, တဲသကိးတၢ်ဖဲန့ၣ် တကၠိၢ်ဖိန့ၣ် တဲသကိးတၢ်သီၣ်ကလဲၣ်န့ၣ် တဲဝဲဒၣ် ဘၣ်ဃးလၢတၢ်လီၢ်ဖဲဒုး ပကဘၣ်ဟဲရီကိးမုၢ်နံၤဒဲးလီၤ. ဘၣ်မနုၤဃိလဲၣ်န့ၣ်, ဖုယ့ၣ်သ့ၣ်တဂၤအံၤ အပျဲၢ်ဖိတဂၤ, အပျဲၢ်ဖိတဂၤအံၤဒုးန့ၣ်နီၤ, ပကဘၣ်မၤလၢဖီၣ်မူဒံးလၢချုးလီၤ. ဖီၣ်မူဒံးမ့ၢ်ချုးဒုး ကကွၢ်ကျဲၤ ကကွၢ်သိၣ် ကကွၢ်ယါအီၤလၢပျးလီၤဝဲဒၣ်အံၤ, အလါ, တမ့ၢ်ဆါဒီး ကနၣ်ဟုၣ်ဃဲၤလီၤနၤ. သုတဒိၣ်အံၤလၢသုတၢ်ကူၣ်လၢသုကဟဲဖီၣ်မူဒံးယၤ သုကဟဲမၤသံယၤဒီးမၤဝဲသၢနၤ, ယၤနာ်က့ဒီး တစးတၢ်လၢၤဘၣ် တဘျီညါဒီး စးထီၣ်မုၢ်တနံၤညါဒီး ဆူမဲာ်ညါဒီး ယဆိကမိၣ်လိာ်သးဒီး ကအိၣ်ဂ့ၤအိၣ်ဝါလိာ်သးဒီး အိၣ်တသ့အိၣ်တဘၣ်လၢၤယဘၣ်လဲၣ်နၤ, ဖုယံၣ်သ့မးတအိၣ်မူလၢၤယဘၣ်ဒီး ယၤနာ်က့သ့ၣ်ဒီး ယဆိကမိၣ်သးဒီး တၢ်လီၢ်တၢ်ကျဲဖဲနာ်က့ဒီး ကဘၣ်ဂၢ်လီၤတၢ်သွံၣ်တၢ်စီၤမ့ၢ်ဝံၤမး ကကၢထီၣ်ခံကဖျိးအံၤလီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ, မ့ၢ်ဘၣ်ဃးလၢတဲဝဲဖးမုၢ်ဒိၣ်ဒီးပျဲၢ်ဒိၣ်န့ၣ်ဒီး ကိးဖှိၣ်လီၤက့ၤသးဃဲ တဲဝဲဒၣ်အါ, တၢ်ဖိသၣ်တဂၤဒီး ပတချုးဒံးဘၣ်နီၤ, ဘၣ်ဆၣ်သနာ်က့ ပကဟဲဃုကွၢ်စူၣ်အီၤကယီကယီ ကိးမုၢ်နံၤ ကိးမုၢ်နံၤဒီး ကဘၣ်တိၢ်တၢ်ဃီ. ဖဲန့ၣ်ဘျီန့ၣ်နီၤ, ဖးမုၢ်ဒိၣ်န့ၣ်နီၤ, ကိးက့ၤအခံအပှၤန့ၣ် က့ၤဝဲဒၣ်ဆူအဖုဖုဃဲၤအိၣ်တၢ်လီၢ်န့ၣ်လီၤနီၤ. က့ၤခီန့ၣ် က့ၤမူဝဲဒၣ်ဒီး ဘၣ်ဃးလၢဆၣ်ဖိကီၢ်ဖိ ဆၣ်ဖိကီၢ်ဖိလၢအဘှါဘှါသ့ၣ်တဖၣ်န့ၣ် က့ၤကၠီဝဲနီၤ, က့ၤကၠီဝဲ က့ၤမူဝဲဘၣ်ဃးလၢ မ့ၢ်ဘၣ်တဲနီၤ တၢ်ဟိတၢ်ဃီ ဘီၣ်သိၣ်လၢအဘှါဘၣ်ဃးလၢ ဖုဖးဒိၣ် ဖုယံၣ်သ့အဆၣ်ဖိကီၢ်ဖိလၢအဘှါဘှါဒၣ်န့ၣ်နီၤ, ပှၤဖးမုၢ်ဒိၣ်ဒီးပျဲၢ်ဖိဆံဆဲၣ်ဂၤန့ၣ် က့ၤတွံၢ်ဃီဝဲဒီဒူၣ်လီၤန့ၣ် ဟဲဟံးဝဲတနံၤတစဲးတနံၤတစဲးနၤ ဘၣ်ဃးထိၣ်ဖိလံၣ်ဖိလၢ မ့ၢ်ဘၣ်တဲလၢအဆှါတရၢၣ်န့ၣ် ဒုးကၢထီၣ်ခံက့လၢအကစၢ်ကျီကစၢ်ကျါ လွဲၤကဆူယံၤဆူဘၣ်ဖျီလီၤ. မ့ၢ်ဘၣ်ဃးလၢတၢ်မ့ၢ်ဆါန့ၣ်နီၤ, ပှၤဒွးဝဲနၤ, တလိၣ်ဘၣ်နၤ, အဲၣ်ဒိးတိၢ်ကဘၣ်ယါဝဲဒၣ်ဖးမုၢ်ဒိၣ်အပျဲၢ်တဖု ကဘၣ်မၤသံတဂၤခံဂၤမ့ၢ်ဝံၤမး ကဘၣ်ကၢထီၣ်ခံကဘၣ်ဖျီနၤ. တကးဒံးဘၣ်နာ်က့ ဖးမုၢ်ဒိၣ်တဂၤဒီး ယကခးဒီးချံတထံၣ်, ခးဒီးသ့ၣ်ညါဘၣ် ကဘၣ်တဘၣ်ဒီးသ့ၣ်ညါဒံးဘၣ်. ဘၣ်ဃးလၢတၢ်တဖုနာ်က့ဒီး ဆိကမိၣ်ဒီး ဘၣ်ဃးလၢဖုသးပှၢ်တဂၤန့ၣ်ဒီးန့ၣ် အတၢ်ကအိၣ်ကယၢၤကဟ့ၣ်လီၤဝဲဒၣ် ကဟ့ၣ်လီၤဘၣ်ဖုလၢအလံၤသ့ၣ်တၢ်သ့တၢ်ဘၣ်တၢ်ပံတၢ်ကျၢၤက့နၤ. အဃိန့ၣ်ဒုး ဒ်လဲၣ်ဂ့ၤဒ်လဲၣ်ဒုး တသ့ၣ်ညါဘၣ်နၤတကးဘၣ်. ဘၣ်စးဝဲတဘဲမ့ၢ်ဝံၤမး လီၢ်ခံန့ၣ်နီၤ ကကၠီၣ်ထံဝဲအသးတစဲးဧါဒၣ်အံၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖးမုၢ်ဒိၣ်န့ၣ်ဒုး ဒီးအခ့အပှၤသ့ၣ်တဖၣ်န့ၣ် က့ၤတုၤဝဲဒၣ်လၢ တဲဒၣ်အဖုသ့ၣ်အိၣ်ဘျီနီၤ ပှၤအဖုဒုးဒဲစုပှီၢ်ခီၣ်နံၤဝဲပျီၢ်ကဒီး သူၣ်ခုသးခုဃဲ ဃဲနၤတဲဝဲဒၣ်အါ ကဘၣ်မ့ၢ်ဝဲသၢနၤ, အဝဲမး မ့ၢ်ဝဲဒၣ်လၢအဖုဖုလံၤခွါဖးမုၢ်ဒိၣ်ဝဲသၢမ့ၢ်ဧါ. ပှၤဖဲန့ၣ်ဆၢကတီၢ်ဘျီန့ၣ်နီၤ, ဘၣ်ဃးလၢဖုဃဲၤန့ၣ် ပာ်ကဖၢလၢအသးလၢအိၣ်ဒီးအလံၤခွါ ဖးမုၢ်ဒိၣ်န့ၣ်လီၤနီၤ. မ့ၢ်ဘၣ်တဲန့ၣ်န့ၣ် ဖုဃဲၤန့ၣ် တဲဘၣ်လံၤခွါဒီးလံနၤ, လံၤခွါဧၢ, ဘၣ်ဃးလၢဖုယံၣ်သ့းတၢ်လီၢ်ဝဲန့ၣ်န့ၣ်နီၤ, အဖုဒုးတလဲၤဘၣ်, ဖုလဲၤတန့ၢ်ဘၣ် ဘၣ်ဆၣ်သနာ်က့နီၤ, ဘၣ်လဲၤကွၢ်ဝဲမူနီၢ်လီၤတံၢ်လီၤဆဲး ပှၤအိၣ်တဂၤန့ၣ် ဘၣ်ဃးလၢဖုယံၣ်သ့းအပျဲၢ်ဖိတဂၤန့ၣ်နီၤ, ခဲကၢန့ၣ် နကဘၣ်လဲၤကွၢ်မးမးလီၤ. ခဲကၢန့ၣ် အမ့ၢ်တအိၣ်လၢၤဘၣ်ဃီန့ၣ်နီၤ ဖုလဲၤန့ၣ်, အမ့ၢ်အိၣ်ဒ်န့ၣ်နီၤ ဘၣ်ဃးလၢဖုယံၣ်သ့းန့ၣ် အဝဲ အတၢ်လီၢ်တၢ်ကျဲန့ၣ်နီၤ, အပျဲၢ်ဖိမ့ၢ် အပျဲၢ်ဖိပျဲၢ်လံၤမ့ၢ်ဂ့ၤ, အပှၤဖိမ့ၢ်ဂ့ၤ မ့ၢ်အိၣ်ဒံးတဂၤဂၤန့ၣ်နီၤ, ဘၣ်ဃးလၢနဖုအံၤ လဲၤလီၤယီၢ်တန့ၢ်ဘၣ်လံတက့ၢ်လီၤနီၤ. ဘၣ်ဆၣ်သနာ်က့န့ၣ် ဖုအဲၣ်ဒိးလၢ ဖုဖုလံၤခွါဖးမုၢ်ဒိၣ်န့ၣ် ကလဲၤရှဲကွံာ်ရှဲပျီဝံၤခဲလၢာ်ခဲဆ့တကးဒံးဘၣ်, ဖီၣ်မုာ်ချုးန့ၣ် ဖီၣ်မူဒံးန့ၢ်ဖုဘီ, ဟဲက့ၤကၠီန့ၣ် ဖုကသိၣ်ဒၣ်ဝဲတလိၣ်မၤသံတဘျီဃီတဂ့ၤ, ဖုကသိၣ်ယနၤထံနၤ. စးထီၣ်ဖဲန့ၣ်ဘျီန့ၣ် ဖးမုၢ်ဒိၣ်ဒီးအခ့ဒီးပှၤဒီးပျဲၢ်အဘီၣ်သ့ၣ်တဖၣ်န့ၣ်နီၤ, ပှၤပိာ်လိာ်သးခံဒီဖှဲးတဲဝဲဒၣ်, မုၢ်ဆါခီလဲၤကွၢ်စူၣ် မုၢ်နၤခီလဲၤကွၢ်စူၣ် လဲၤကွၢ်စူၣ် ဖျဲလီၤပျဲလီၤဒီးအခ့အပှၤသ့ၣ်တဖၣ်န့ၣ်, ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢတဲဝဲဒၣ်တၢ်မ့ၢ်ဆါန့ၣ် ခိးကွၢ်ဒၣ်ယံာ်ထီၣ်ယံာ်ထီၣ်ဘျီဒီး, ပှၤတဲဝဲဒၣ် ဘၣ်ဃးလၢတၢ်မ့ၢ်ဆါဒီးခိးခးဝဲညီပှဲၤပှဲၤလီၤဒီးလၢန့ၣ် တုၤမ့ၢ်လၢဖးမုၢ်ဒိၣ်ဒီးအပျဲၢ်သ့ၣ်တဖၣ်န့ၣ် လဲၤဘျီန့ၣ်နီၤ, တၢ်မ့ၢ်ဆါန့ၣ်ခးဒီးချံလီၤ. ချံဆါဒုးတအိၣ်အဘ့ၣ်ဘၣ်ဆၣ်သနာ်က့နီၤ, ချံဆါန့ၣ် ကအိၣ်ဘၣ်ဘ့ၣ် 20 ဘျဲၣ်ယၤန့ၣ်ဧါန့ၣ်. ဖဲန့ၣ်ဆၢကတီၢ်န့ၣ်နီၤ, တၢ်မ့ၢ်ဆါန့ၣ် ခိးခးန့ၣ် တဲဝဲဒၣ်ဖးမုၢ်ဒိၣ်အပျဲၢ်န့ၣ် ဟဲကၠူကူ ကၠူကူ ကၠူကူ ဟဲကွၢ်စူၣ်တၢ်လၢ ကဟဲဖီၣ်ဝဲဒၣ်တၢ်မ့ၢ်ဆါအဂီၢ်န့ၣ်န့ၣ်နီၤ. ဖဲဟဲလၢကၠူကူ ကၠူကူ ကၠူကူန့ၣ်ဒီး တၢ်မ့ၢ်ဆါဖဲဒီးချံန့ၣ် တထံၣ်တဒုန့ၣ် ခးကိာ်ဘိဒီးကိာ်ဘိလဲၣ် ခးသးဒီးသးလီၤတဲဝဲ. ဖဲန့ၣ်ဆၢကတီၢ်န့ၣ်နီၤ, တၢ်မ့ၢ်ဆါန့ၣ်ခးသံဝဲဒၣ်ဘၣ်ဃးလၢဖးမုၢ်ဒိၣ်အပျဲၢ်ဖိန့ၣ်နီၤ, သံညီသၢဂၤတဘျီဃီန့ၣ်, တုၤမ့ၢ်လၢတဲဝဲဒၣ်ဖးမုၢ်ဒိၣ်အပျဲၢ်ဖိသံသၢဂၤတဘျီဃီဝံၤလီၢ်ခံန့ၣ်နီၤ, ပှၤ ဖးမုၢ်ဒိၣ်တဘျီန့ၣ်ဒီး တၢ်သူၣ်ပှံၢ်ထီၣ်သးပှံၢ်ထီၣ်ဘၣ်ညါန့ၣ် ကိးပသူကိးပတီညါန့ၣ်, ပှၤ တဘျီညါဒုး မၤတၢ်လဲၣ်, ယ့ၢ်သ့ၣ်ဖုယ့ၢ်သ့ၣ်အပျဲၢ်ထီၣ်အံၤဒုး ယကမၤသံလၢပျၢ်လီၤနၤအံၤဒုး, ယကမၤသံလၢပျၢ်လီၤနၤအံၤဒုး, ယဖီမုၢ်ချုးဒုး နဒွးကဘၣ်နၤ. ဖဲန့ၣ်တၢ်ဘၣ်ဃးလၢတၢ်မ့ၢ်ဆါန့ၣ်နီၤ, ပျၢ်သံဝဲဒၣ်ဘၣ်ဃးလၢတဲဝဲဖးမုၢ်ဒိၣ်အပျဲၢ်ဖိဖဲန့ၣ်သၢဂၤဝံၤန့ၣ်နီၤ. ဖးမုၢ်ဒိၣ်ဒီးအခ့အပှၤအိၣ်တ့ၢ်တနီၤန့ၣ်ဒုး က့ၤပၢထီၣ်က့ၤကၠီထီၣ်က့ၤဝဲနၤ, က့ၤဆှၢဝဲဒၣ်ဆူအဖုဖးဒိၣ်လၢဖုဃဲးအိၣ်တၢ်လီၢ်န့ၣ်လီၤ. ဒီးက့ၤဆှၢဝဲဒၣ်လၢဖုဃဲးအိၣ်တၢ်လီၢ်, ဖုဃဲးန့ၣ်တဘျီန့ၣ်ဒုးနီၤ ပှံထီၣ်ယံၤလီၤတဘျီန့ၣ်, ပှၤစးထီၣ်ရိးထီၣ်တၢ်အူတၢ်ပီလီၤတဘျီန့ၣ်, အတၢ်အူတၢ်ပီအမ့ၢ်အကသံၣ်ကသီရၢၢ်န့ၣ်နီၤ စးထီၣ်ယါလီၤဝဲလီၤ. ဒီးတုၤမ့ၢ်လၢဖုဃဲးနီၤ ပျဲလီၤတၢ်အူတၢ်ပီအကသံၣ်ကသီရၢၢ်န့ၣ်တဘျီန့ၣ်နီၤ, ပှၤတၢ်မ့ၢ်ဆါဒုးအိၣ်တပ့ၢ်လၢၤဘၣ်နၤ တဲဝဲဒၣ်ဖဲန့ၣ်, တၢ်မ့ၢ်ဆါန့ၣ်အိၣ်တပ့ၢ်လၢၤဘၣ်, အိၣ်ဝဲဒၣ်ဖဲဖုယ့ၢ်သ့ၣ်အတၢ်လီၢ်န့ၣ် အိၣ်ဝဲတပ့ၢ်လၢၤဘၣ်. လီၤဂာ်ဒ်သိးလၢအဘ့ၣ်ကိၢ်ကုကိၢ်စုကိၢ်ခီကိၢ်မးတပ့ၢ်လၢၤဘၣ်နၤ. ဒီးဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢတၢ်မ့ၢ်ဆါမၤဝဲတပ့ၢ်လၢၤဘၣ်ဘျီန့ၣ်နီၤ တၢ်မ့ၢ်ဆါန့ၣ်ဒွးယါလီၤနၤ, တလိၣ်ဘၣ်ကတဲာ်ကတီၤတၢ်လံဘျီဒုးပိာ်ခွါလီၤ, ကွၢ်လၢခိၣ်ကတိၤလီၤဒုးကလဲၤလီၤနီၤ. ဖဲန့ၣ်တၢ်မ့ၢ်ဆါန့ၣ်နီၤ စးထီၣ်ဟးလီၤဝံၤလီၤ. တုၤမ့ၢ်လၢတၢ်မ့ၢ်ဆါန့ၣ် ဟးထီၣ်ပီၢ်လီၤကျဲလီၤန့ၣ် လဲၤ လဲၤမးလဲၤ လဲၤမးလဲၤလီၤဆူထံထၣ်တကပၤ, လဲၤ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 လီၤန့ၣ်နီၤ မ့ၢ်ဘၣ်တဲလၢတၢ်မ့ၢ်ဆါန့ၣ် လဲၤဖျိတၢ်ဘိလံဘၣ် တဲဝဲဒၣ် လဲၤမံလၢကျဲတသီခံသီကျဲလံနၤတဘျီန့ၣ်. ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢလဲၤမံလၢကျဲခံသီသၢသီကျဲဆၢကတီၢ်န့ၣ်နီၤ လဲၤတိၢ်ကီၢ်ဝဲဒၣ်လၢတဲဝဲဒၣ် ဒ်သိးကျဲဖိတဘိနၤ. တုၤမ့ၢ်လၢလဲၤတိၢ်ကီၢ်ဒီးကျဲဖိတဘိဘျီန့ၣ် ပီၢ်လီၤကျဲဖိတဘိန့ၣ်လီၤ. ပီၢ်လီၤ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 ဘျီန့ၣ်နီၤ တဲဝဲဒၣ် အါထံၣ်လၢ တဲဝဲဒၣ်ပှၤကျီဒ်သိး ပှၤထ့ဃာ် ပှၤထ့ကု ပှၤထ့ချီၣ် ပှၤသိးန့ၢ်ဆှါလီၢ်တၢ်လီၢ်တၢ်ကျဲဖဲန့ၣ်နၤဧၢ တဲဝဲ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢ အဝဲတၢ်မ့ၢ်ဆါန့ၣ်ဒွးဒုးအၢနၤ, တၢ်လီၢ်တတီၤအံၤဒုး ကတိၢ်ကီၢ်ဒီးပှၤကညီတဂၤဒုးလီၤတံၢ်လံ, မ့မ့ၢ်အပိာ်မုၣ်ဒုးတမ့ၢ်ဘၣ်, ကဘၣ်မ့ၢ်အပိာ်ခွါဒီး ပှၤဘျၣ်ဆှါ ပှၤထ့ဆီသုး ပှၤထ့ဃာ် ပှၤထ့ကု ပှၤထ့ကၠီၤကု ပှၤထ့ချီၣ်ယၤဒုး ကဘၣ်မ့ၢ်ပိာ်ခွါဒီး ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါလဲၤလီၤလီၤ ဆဲးလဲၤ လဲၤကယီကယီလဲၤလီၤလဲၤလီၤတကုာ်န့ၣ်နီၤ တဲဝဲဒၣ်တၢ်မ့ၢ်ဆါလၢတပာ်သူၣ်ပာ်သးဘၣ်န့ၣ် လၢတၢ်မ့ၢ်ဆါချၢဃ့န့ၣ်နီၤ ပှၤကၠီၤတံၢ်ဝဲဒၣ်တၢ်မ့ၢ်ဆါတဂၤနၤတဲဝဲ, ပှၤကၠီၤတံၢ်ဝဲတၢ်မ့ၢ်ဆါတဂၤန့ၣ် လၢတၢ်ပှၤကၠီၤတံၢ်အီၤဒၣ်န့ၣ်နီၤ, လၢတၢ်မ့ၢ်ဆါကိာ်ဘိလိၤန့ၣ် တဲဝဲဒၣ် အဃဲၤတဘ့ၣ်ဒုး ကနၣ်အ့ၣ်ယုၢ်နၤ ဃဲၤတဘ့ၣ်ဖးဒိၣ်နၤ, ဘျီကနၣ်နၤက့ၤအိၣ်ညါဝါဆှံကနၤန့ၣ်, လၢတဲဝဲဒၣ်တၢ်မ့ၢ်ဆါကိာ်ဘိလိၤဒၣ်ရဲၣ်လီၤ. ဖဲန့ၣ်ဘျီန့ၣ်နီၤ, တၢ်ရၤန့ၣ် ဖီၣ်တံၢ်တၢ်မ့ၢ်ဆါကန့ၣ်ဆၢကတီၢ်န့ၣ် တဲဝဲဒၣ်တၢ်မ့ၢ်ဆါန့ၣ် ပာ်လီၤဝဲနချံၣ် ပာ်လီၤဝဲနချံၣ်နၤန့ၣ်, နမံၤဒ်လဲၣ်, နအိၣ်ဒၣ်ဆိးဒၣ်လီၢ်ဖဲလဲၣ်နီၤနၤအံၤ, နဟဲလၢနကဟဲကူၣ်ယၤဒုးမ့ၢ်ဝဲလဲၣ် တကးဒံးဘၣ်န့ၣ်နီၤ, နဟဲလၢနကဟဲထီၣ်လါလံ နကဟဲကွၢ်ဟုၣ်ယၤဒုးမ့ၢ်ဝဲလဲၣ်နၤအံၤ, နကဟဲမၤသံယၤဒုးမ့ၢ်ဝဲလဲၣ်နၤ. ပှၢ်ဖဲလီၤတၢ်မ့ၢ်ဆါနီၤ ဃ့ဝံသးစူၤဝဲဒၣ်ဘၣ်ဃးလၢဖါတံၢ်ရၤန့ၣ်လီၤ တဲဝဲ, လၢဖါတံၢ်ဘျၣ်ဆှါရၤန့ၣ် ဒီးတၢ်တဲဝဲဒၣ်လၢဖါတံၢ်ဘျၣ်ဆှါရၤန့ၣ်နီၤ, တၢ်မ့ၢ်ဆါန့ၣ် တဲသကိးဒၣ်တၢ်မ့ၢ်ဆါလီၤန့ၣ် တၢ်မ့ၢ်ဆါသံကွၢ်အီၤနီၤ, တံၢ်ဧၢ နဲဒၣ်အံၤ နအိၣ်တၢ်ဆိးတၢ်လီၢ်ဖဲဖးယံာ်လံဧါနၤ, အါ ဖါတံၢ်ဒုး ဘၣ်ဃးလၢဖါတံၢ်ဒုးအိၣ်ဖဲဖးယံာ်လံနီၤ, ဖါတံၢ်ဒုး မ့ၢ်ဘၣ်တဲန့ၣ်နီၤ, ဟဲအိၣ်ဖဲဆၢကတီၢ်န့ၣ် အိၣ်ဝဲဒၣ်ဖဲနံၣ် 10 လီၤ. ဖဲယမိၢ်ယပၢ်လၢညါကလၢတၢ်သၣ်ဝံၤလီၤဒိဒီးဆၢကတီၢ်ဘျီန့ၣ်နီၤ, ယစးထီၣ်ဟဲထီၣ်အိၣ်ဖဲအံၤ, ဒီးယဖဲးအီၣ်ဃုာ်ဖဲးအီၣ်သံၣ်န့ၣ် ယအိၣ်တၢ်ဆိးတၢ်ဖဲထံကျိဖိဝဲအကပၤအံၤလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖါတံၢ်ရၤန့ၣ်နီၤ, သံကွၢ်ဒီးဘၣ်ဃးလၢတၢ်မ့ၢ်ဆါန့ၣ်လီၤ. ဖိဒိၣ်ခွါဧၢ နဲမၢ် နအိၣ်တၢ်ဆိးတၢ်လီၢ်ဖဲလဲၣ်နီၤ, နဲဒၣ်အံၤ နမၤဖဲလဲၣ်. ဘျီတၢ်မ့ၢ်ဆါန့ၣ်တဲလီၤစၢၤအဂ့ၢ်တဆီတဆီ ဟဲအိၣ်ဒီးဖုယ့ၢ်သ့ၣ်န့ၣ် ပှဲၤနံၣ်ပှဲၤလါပှဲၤသီ, တဲလိာ်သးကန့ၣ်တဆီတဆီဘျီန့ၣ်နီၤ, ပှၢ်တၢ်မ့ၢ်ဆါန့ၣ်ကွၢ်လီၤဖါတံၢ်ရၤန့ၣ် မဲာ်န့ၣ်သံကွၢ်ဒၣ်နၤ, တံၢ်ဧၢ, နဲနမံၤဒ်လဲၣ်နီၤ. အါ, ဖါတံၢ်ဒုး ပှၤကိးန့ၢ်ဖါတံၢ်မံၤလၢတံၢ်မံၤ တံၢ်မံၤလီၤနီၤ. ဘၣ်ဃးလၢဖါတံၢ်ဒုး ဖိလံၤဖိမါတအိၣ်ဘၣ် ကၠီပှၢ်လီၤနီၤ. အဃိန့ၣ်ဒုး ယၤအံၤဒုးနီၤ ဘၣ်ဃးလၢပှၤဖိသၣ်ညါမ့ၢ်ဘီၣ်န့ၢ်ယၤဒုး ယကိးလၢပုၢ်ဒ့က့ၤ, ကိးလၢဖိဒိၣ်န့ၢ်လီၤနီၤ. တကးဒုးဘၣ်ဖိသၣ်မံပံကံငံအီၣ်ငဲအိၣ်ဖျဲၣ်လီၤဒ်န့ၣ်ဒုး ကိးလၢလံၤဖိပှီၤဖိသ့လီၤမၢ်နီၤ. မ့ၢ်ဘၣ်တဲတံၢ်မံၤန့ၣ်နီၤ တိၢ်ကီၢ်ဝဲဒၣ်ဒီး တဲဝဲတၢ်မ့ၢ်ဆါဘျီန့ၣ်နီၤ, ကဲထီၣ်ဝဲဒၣ်ဒီသကိးန့ၣ်လီၤ တဘျီညါန့ၣ်. တုၤမ့ၢ်လၢတၢ်မ့ၢ်ဆါန့ၣ် တိၢ်ကီၢ်ဒီးတံၢ်မံၤဘျီန့ၣ်နီၤ တဲသကိးဒၣ်ခံဂၤန့ၣ် ဃဲဃဲပီလိာ်သးခံန့ၣ် ဖီၣ်ဒိၣ်မးနၤ. ဘၣ်ဃးလၢတံၢ်မံၤနီၤ သိးဆှါဘျၣ်ဆှါထ့ချီၣ်ထ့ ဘၣ်ဃးလၢထ့ကုထ့ဆီသုး, ပ ပှၤထ့ကၠီၤကုအထ့တၢ်န့ၣ်နီၤ ပှၤသ့ဒိၣ်မးဖျဲးဒိၣ်မးလီၤ တဲဝဲဒၣ်ဘၣ်ဃးလၢတံမံၤတဂၤန့ၣ်. ဘၣ်ဆၣ်သနာ်က့နီၤ တၢ်လၢတံမံၤန့ၣ် တၢ်ကူၣ်ဘၣ်ကူၣ်သ့အိၣ်က့ၤ တဲဝဲ, တလိၣ်နစးကလီကလးဘၣ် ဘၣ်ဃးလၢပှၢ်ပူၤတခီပၤန့ၣ်နီၤ ဖျဲးဒိၣ်မးအံၤလီၤ. ဒီးတုၤမ့ၢ်လၢတိဒီးတၢ်မ့ၢ်ဆါဘျီန့ၣ်နီၤ ကဲထီၣ်ဒီးသကိးမါအီၣ်သကိးမါမ့ၤတဲသကိးတၢ်ဃဲဃဲနီၤ. ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါန့ၣ် တဲကၠီၤဝဲဒၣ်ဘၣ်ဃးလၢတံမံၤန့ၣ်နီၤ တၢ်လၢပှၢ်ဖးဒိၣ်ဖဲန့ၣ်တဘ့ၣ်န့ၣ်အပူၤန့ၣ် ဖုတဂၤန့ၣ် အမံၤလၢဖုဃဲးတဂၤန့ၣ်န့ၣ် သ့ၣ်ညါမ့ၢ်နၢ်ဟူဘၣ်မံၤတဘျီဘျီဧါ. ဖဲန့ၣ်ဘျီန့ၣ်နီၤ တံမံၤတဲဝဲဒၣ်ဒ်လဲၣ်န့ၣ်, အလလလလ မ့ၢ်ဘၣ်ဃးလၢဖုဃဲးအလံၤခွါဖးမုၢ်ဒိၣ်န့ၣ်ဒုးန့ၣ် ပှၤဝဲန့ၣ်ဒုးန့ၣ် ယကွၢ်တန့ၢ်ဘၣ်လၢသးပူၤလၢသးလီၤနၤ, ယတူၢ်တန့ၢ်နီတစဲးဘၣ် ပှၤန့ၣ် တၢ်ဖီတယၤဘၣ်နၤ. ဟဲလီၤလၢပှၤဒူပှၤသဝီန့ၣ်နီၤ ယထံၣ်ချုးတစှၤဘျီ ပှၤတဝံဒီးပှၤဖိမုၣ်ဖိမၢၤ, မၤဆူၣ်မၤကၠီၤတကးဒံးဘၣ်န့ၣ် တီသံပှၤမိၢ်ပှၤပၢ်, မၤဆူၣ်မၤကၠီၤပှၤညီဝံၤန့ၣ် မၤသံတီသံပှၤညီအိၣ်ဒံး. ပှၤဝဲန့ၣ်ဒုးန့ၣ်နီၤ မတိၤကီၢ်ဒီးဖါတံၢ်တံမံၤဒုးန့ၣ် ဒွးဝဲကဘၣ်ထီၣ်ဝဲ. ပှၤဝဲန့ၣ်ဒုးန့ၣ်နီၤ ယတိၢ်နီၣ်လၢသးပူၤဃဲလီၤ ယသးပ့ၤနီၣ်တန့ၢ်ဘၣ်. ယမ့ၢ်မၤသံဘၣ်လၢယကစၢ်ဒီး ယမၤသံမး ယမၤသံကဲဒံး. ပှၤတဘျီန့ၣ်နီၤ တုၤမ့ၢ်ဝဲဒၣ်လၢ တဲဝဲဒၣ်တၢ်မ့ၢ်ဆါန့ၣ် တဲသကိးဒီးတံမံၤယါန့ၣ်တပျၢ်ဘျီန့ၣ်နီၤ, မ့မ့ၢ်လၢတံမံၤဒီးကွၢ်ထီၣ်တၢ်မ့ၢ်ဆါမဲာ်တဲဝဲဒၣ်ဖိဒိၣ်ခွါ တံၤတဲ ဘၣ်ဃးလၢဖါတံၢ်တၢ်လီၢ်ဝဲဒီးဖါတံၢ်နၢၤလီၤ တဘၣ်ကိၢ်ဘၣ်ဂီၤန့ၣ်, ကၠီၤသူဂ့ၤ ကၠီၤဝါဂ့ၤ ဟဲန့ၣ်နီၤ တဘၢနီတဂၤဘၣ်. မ့ၢ်ဟဲန့ၣ်နီၤ ဖါတံၢ်ကွၢ်လီၤ တၢ်စုကဝဲၤမ့ၢ်တပၣ်န့ၣ် ဖါတံၢ်တလီၣ်ဖျါသးဘၣ်. ဘၣ်ဆၣ်နီၤ ပှၤဟဲမးအါဒံအါဂၤဘျီန့ၣ် ဖါတံၢ်န့ၣ်အိၣ်ခူသူၣ်သးလီၤ ဖါတံၢ်တလီၣ်ဖျါသးလၢၤဘၣ်. တၢ်လၢဖါတံၢ်အံၤန့ၣ် ကနၣ်တၢ်ဃဲဃဲလီၤ တသီၣ်ဘၣ်နီၤ. ပှၤဟဲမ့ၢ်ဟဲမ့ၢ်ဂ့ၤ ပှၤဟဲကၠီၤစုမ့ၢ်ဂ့ၤနီၤ, မ့ၢ်ဘၣ်တဲပှၤမ့ၢ်ဟဲကၠီၤစုဝဲဒၣ်ဖဲ မ့ၢ်ဘၣ်တဲ နကိးဟူလိာ်သးပီဟူပီဟူန့ၣ်နီၤ ဖါတံၢ်သ့ၣ်ညါလံ. ပှၤဟဲနုာ်လီၤလၢဖါတံၢ်အပှၢ်ပူၤလံန့ၣ် ဖါတံၢ်သ့ၣ်ညါဒၣ်ရဲလီၤ. အဃိန့ၣ်န့ၣ်နီၤ ဒ်သိးနဟဲမုၢ်ကၢန့ၣ်လီၤ ဖါတံၢ်ယါနၤနထံၣ်ဧါ. မ့မ့ၢ်ပှၤအၢပှၤသီန့ၣ် ဖါတံၢ်ကိးကီတဘျီဃီလီၤ နသ့ၣ်ညါဘၣ်ဝဲန့ၣ်, နသ့ၣ်ညါဖါတံၢ်ဂ့ၢ်လီၤမ့ၢ်ယါ. တုၤမ့ၢ်လၢတၢ်မ့ၢ်ဆါနီၤ တဲသကိးလၢတံမံၤလီၤပှၢ်တဘျီန့ၣ်ဒုး ဒီသကိးမးတကးလၢၤဘၣ်နီၤ ပာ်လိာ်သးလၢဒီပုၢ်ဝဲၢ်လီၤတဘျီန့ၣ် အိၣ်ဝဲဒၣ်ဖဲန့ၣ်လီၤ တၢ်မ့ၢ်ဆါန့ၣ်. အိၣ်ဖဲန့ၣ်ယံာ်ထီၣ်ယံာ်ထီၣ်လီၤ တၢ်မ့ၢ်ဆါနာ်က့န့ၣ် ပှၤဝဲဒၣ်န့ၣ် မ့ၢ်ဘၣ်တဲဒ်သိးအဲၣ်ဒိးတၢ်ဖိသၣ်ခွါန့ၣ် အဲၣ်ဒိးလီၢ်ကီကီလၢမုၣ်ကနီၤဖိမတၤဖိ အဲၣ်ဒိးဝၢ်လီၤကီဆူတၢ်လီၢ်တၢ်ကျဲလၢပှၤဒူပှၤသဝီယံၤနၤ. ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါန့ၣ်နီၤ ကးဝဲဒၣ်တံမံၤန့ၣ် တဲတံၤဧၢနီၤ မ့ၢ်သ့မ့ၢ်ညီပဝၢ်လီၤဟးလၢပှၤဒူပှၤသဝီယါနၤ, ပလဲၤလီၤဟးရီကွၢ်နၤ မ့ၢ်ပကတိၤကီၢ်နၢ်ကးဒီးမုၣ်ကနီၤဖိဧါ တံၤဖိသကိးဖိဧါယါနၤ, တၢ်အိၣ်မူတစိၤဒီးဒိၣ်ထီၣ်ဒီးနးကီလီၤနၤ, အဲၣ်ဒိးထံၣ်ဘၣ်ဒီးမုၣ်ကနီၤဖိသၣ်ခွါ အဲၣ်ဒိးအိၣ်ဘၣ်ဒီးတံၤဖိသကိးဖိလၢ တစဲးတမှဲးအံၤမးနၤ, အိၣ်လၢပှၢ်ပူၤတဂၤ, အိၣ်ဂ့ၤကတဂၤတဂၤယါဒၣ်, ပှၢ်ဆိကမိၣ်တဘၣ်လံနၤ. ပှၢ်တံမံၤနၤနီၤ ကွၢ်လီၤတၢ်မ့ၢ်ဆါတဲဝဲဒၣ် မ့ၢ်ကန့ၣ်လိၣ်ဝဲလဲၣ်နၤ ဖိဒိၣ်ခွါ, မ့ၢ်သ့မ့ၢ်ညီန့ၣ်နီၤ ဖါတံၢ်ပိာ်ဖါတံၢ်ခံနၤ, ဖါတံၢ်ကလဲၤယနၤလၢမုၣ်ကနီၤသဝီနၤ, ပှၢ်ဝဲန့ၣ်ဒုးမုၣ်ကနီၤဆံးဆံး, မုၣ်ကနီၤဒီဒူၣ် တၢ်လီၢ်ဖဲန့ၣ်ဒုး ဖိသၣ်ခွါန့ၣ်ဒီဒူၣ်လီၤ ဘၣ်ဆၣ်နာ်က့နီၤ, မုၣ်ကနီၤဒုးပှၤဒိၣ်တၢ်တဂၤဒုးဂ့ၤ, တဂၤဒုးဂ့ၤ, တၢ်လီၢ်တတီၤန့ၣ်ဒုးမုာ်မးဒ်တဲ. ဖဲန့ၣ်တၢ်မ့ၢ်ဆါဒီးတံမံၤကနီၤ တဘျီန့ၣ်ကတဲာ်ကတီၤထီၣ်သးခံဂၤန့ၣ် လၢကျီလၢကျါန့ၣ် ကူထီၣ်ကၤထီၣ်ကီလၢအသီဧါသၢ, ဖဲန့ၣ်န့ၣ် ဆံးကးပျိလၢအသီဧါ ဖျီၣ်ခံလၢသီကီတစဲးနမှဲလီၤန့ၣ်, ပာ်လီၤသးခံဂၤန့ၣ်, မ့မ့ၢ်လၢတံမံၤဒုးလၢဃဲၤတြၤတဘ့ၣ်ပူၤန့ၣ်ဒီး ဃဲၤဖးဒိၣ်တဘ့ၣ်လီၤ. မ့ၢ်ဘၣ်တဲလၢတၢ်မ့ၢ်ဆါန့ၣ် အစုလိၤဒုးဒီးချံၣ်တခိၣ်, ဒီးမ့ၢ်ဘၣ်တဲအလီၢ်ခံန့ၣ်ဒီး ထၢၣ်ကးပြဲးဖိတဖျၢၣ်, ဒီးချံၣ်ဆၣ်န့ၣ်လီၤ, ဖျိးလီၤ. လဲၤခံဂၤန့ၣ် ပာ်လီၤသးခံ ဒီးဖိဒိၣ်ဖါတံၢ်ခံဂၤန့ၣ် ပာ်လီၤသးလၢပုၢ်လၢဝဲၢ်လီၤဝဲန့ၣ် လွဲလီၤ. လဲၤမးလဲၤ လဲၤမးလဲၤ ထီကစၢၢ်လီၤကလိ လဲၤလဲၤလဲၤ ကနၣ်လံနၤ ဆီအိၣ်သီၣ်လံ, တၢ်လီၢ်တတီၤဆီအိၣ်သီၣ်ဟူလံနၤဧၢ. ဖဲန့ၣ်ဆၢကတီၢ်ဘျီန့ၣ်နီၤ တံမံၤတဲဝဲဒၣ်ဒ်လဲၣ်န့ၣ်, ဖိဒိၣ်ခွါဧၢ, ဝဲဒၣ်ဒုး တကၠိၢ်ဖိဒုးကတုၤလီၤနီၤ. ပမ့ၢ်တုၤဒုးန့ၣ်နီၤ, ဝဲဒၣ်န့ၣ်ဒုး ဒ်သိးဖါတံၢ်တဲနၤလီၤဝဲန့ၣ်ဒုး, မုၣ်ကနီၤဖိဒုးဒီဒူၣ် တၢ်လီၢ်တတီၤဒုး ဖဲန့ၣ်ဆၢကတီၢ်ဘျီန့ၣ်နီၤ တၢ်မ့ၢ်ဆါဒီးတံမံၤခံဂၤန့ၣ် ပာ်လီၤသးခံဂၤန့ၣ် လဲၤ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 တုၤဝဲဒၣ်လၢသဝီပူၤန့ၣ်လီၤနီၤ. တုၤမ့ၢ်လၢလဲၤတုၤလၢသဝီဘျီန့ၣ်နီၤ တၢ်လၢတၢ်မ့ၢ်ဆါန့ၣ် ဒိၣ်ပိာ်ခွါဂ့ၤမးတဲဝဲ, ဒိၣ်ပိာ်ခွါန့ၣ်နီၤ ဖးဒိၣ်ဖးထီယၤတဲဝဲဒၣ်, ပှၤဒိၣ်ပိာ်ခွါဒုးလိၣ်နတဲလီၤဘၣ်, ပှၤဖးဂ့ၤရၤညါ. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢတၢ်မ့ၢ်ဆါဝၢ်လီၤဒၣ်န့ၣ် မုၣ်ကနီၤသ့ၣ်တဖၣ်နီၤ ပှၤ ဆ့မုၢ်ဝါမုၣ်ဖိသ့ၣ်တဖၣ်န့ၣ်ဒုးကိးညီပှၤ ပှၤ ဒီးတကးဒံးဘၣ်န့ၣ်နီၤ ဖိသၣ်ခွါတံၤဖိသကိးဖိ ပှၤဖိသၣ်ခွါသ့ၣ်တဖၣ်နာ်က့နီၤ, တုၤမ့ၢ်လၢထံၣ်ဒီးတၢ်မ့ၢ်ဆါဒၣ်ရဲၣ်န့ၣ်နီၤ ပှၤဝဲသ့ၣ်တဖၣ်နာ်က့တဂၤဒီးတဂၤန့ၣ် ကၠီၣ်ထံလိာ်သးယံာ်လီၤ ဘၣ်မနုၤဃိလဲၣ်န့ၣ်နီၤ. ပှၤထံၣ်ဝဲဒၣ်လၢတၢ်မ့ၢ်ဆါန့ၣ်န့ၣ် ပှၤဒိၣ်ပိာ်ခွါကၢ်ညီကနၤဖးဒိၣ်ဖးထီနီၤ. ဒိၣ်ပိာ်ခွါလီၤအဲၣ်လီၤကွံအဃိန့ၣ်န့ၣ် အဝဲသ့ၣ်နာ်က့န့ၣ် ကၠီၣ်ထံလိာ်သးယံာ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲလၢတံၢ်မံၤန့ၣ် အသကိးအိၣ်ဝဲဒၣ်ဖဲသဝီပူၤဖဲန့ၣ်တဂၤနီၤ. အသကိးတဂၤန့ၣ် မ့ၢ်ဝဲဒၣ်သဝီသးပှၢ်န့ၣ်လီၤ. ဒီးတံၢ်မံၤန့ၣ် လဲၤဟးဝဲဒၣ်လၢသဝီသးပှၢ်ဟံၣ်ဘျီန့ၣ် ဒီးတၢ်မ့ၢ်ဆါန့ၣ်လဲၤခံဂၤန့ၣ် လဲၤထီၣ်လၢသဝီသးပှၢ်ဟံၣ်ဘျီန့ၣ် သဝီသးပှၢ်တဲဝဲဒၣ်နၤ အါ ထံၣ်ဘၣ်နၤသးခုဒိၣ်မးလီၤ တံၢ်မံၤဧၢနီၤ. နဲဒၣ်အံၤဒီး နတၢ်ဖံးတၢ်မၤဒီး နတချုးနတဒါယံၣ်ဘၣ် နဟဲအိၣ်ကိးယၤတုၤတခီတဘျီယၤဒီးသူၣ်ခုသးခုမးနီၤ. ပဝဲဒီသကိးသ့ၣ်တဖၣ်ဒီးထံၣ်ဘၣ်လိာ်သးဘၣ်ဖးယံာ်ဖးစၢလံနၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲတံၢ်မံၤန့ၣ် ကွၢ်ထီၣ်သဝီသးပှၢ်မဲာ်တဲဝဲဒၣ်ဒ်လဲၣ်န့ၣ် အါ ဒိၣ်ဖုဧၢနီၤ, တဟါညါဒီး ဘၣ်ဃးလၢ ယဖိဒိၣ်ခွါတဂၤဒီး ယအဲၣ်ဒိးမၢဟးအိၣ်ကိးမုၣ်ကနီၤဖိနီၤ. အဝဲဒၣ်ဒ်သိးပှၤဖိသၣ်ခွါတဂၤအသိးန့ၣ်နီၤ အဝဲနာ်က့အိၣ်လၢခိခိၣ်ပှၢ်ဝံၤလီၤ. အဝဲဒၣ်န့ၣ် တထံၣ်ဘၣ်မုၣ်ကနံၤ တထံၣ်ဘၣ်မုၣ်ကနီၤ, တထံၣ်ဘၣ်တံၤ တထံၣ်ဘၣ်သကိးယံၣ်ဘၣ်. အဃိန့ၣ်န့ၣ် အဝဲန့ၣ်အဲၣ်ဒိးဟးရ့လိာ်သးဒီး အဝဲမုၣ်ဖိမၢဖိတံၤဖိသကိးဖိ မုၣ်ကနီၤဖိကန့ၣ်ယံၣ်နီၤ. ပှၢ်သဝီသးပှၢ်တၢ်ဒီး တၢ်ကိးဝဲလီၤဝဲဒၣ်တံၢ်မံၤမ့ၢ်ဂ့ၤ တၢ်မ့ၢ်ဆါမဲမ့ၢ်ဂ့ၤ တဲဝဲဒၣ်ဒ်လဲၣ်န့ၣ် အလၤလၤလိၣ်ဝဲလဲၣ်နၤ ပဖိဒိၣ်ခွါဧၢ တဘၣ်ကိၢ်ဘၣ်ဂီၤရ့ဒ်တဲ, ဘၣ်ဃးလၢနဟဲယီၢ်လီၤလၢဖါတံၢ်တၢ်လီၢ်ဝဲန့ၣ် တဘၣ်ကိၢ်ဘၣ်ဂီၤရ့. ကွၢ်လၢမုၣ်ကနီၤလၢကွၢ်ဂ့ၤန့ၣ် ဃ့အဲၣ်မ့ၢ်န့ၢ်န့ၣ် အဲၣ်, ဃ့အဲၣ်မ့ၢ်တန့ၢ်ဘၣ်န့ၣ်နီၤ မၤဆူၣ်တဂ့ၤ. တဘၣ်ကိၢ်ရ့ ကွၢ်လၢနစံးကဲးတဂၤ, ပှၤတၢ်အဲၣ်တီအိၣ်ဂ့ၤတအိၣ်ဂ့ၤ, ကွၢ်လၢနဃ့အဲၣ်မ့ၢ်အဲၣ်နၤန့ၣ် နစံးကဲးတဂၤ နဃ့အဲၣ်မ့ၢ်န့ၢ်န့ၣ် နဂီၤလီၤ တဘၣ်နီတမံၤဘၣ်. ပှၤတဲအါနၤ ပှၤပိာ်အါတဲအါနၤတသ့ဘၣ်. ပှၤမ့ၢ်ဖဲန့ၣ်ဘျီန့ၣ်နီၤ တၢ်တဟါညါန့ၣ်ဒ်တံၢ်မံၤန့ၣ်နီၤ ဝၢ်လီၤဆူသဝီပူၤန့ၣ် ဝဲထီၣ်ဒီးသဝီသးပှၢ်တၢ်ဒီး တၢ်မ့ၢ်ဆါသၢဂၤန့ၣ် ပိာ်လိာ်သးခံဃဲဃဲနၤ, တဲဝဲဒၣ်ဒ်လဲၣ်န့ၣ်နီၤ. ပှၤတံၢ်မံၤန့ၣ်တဲဝဲ အါ ဒိၣ်ဖုဧၢနီၤ, ပလဲၤစးလၢဖံဘံၣ်ဟံၣ်ယၤ ဖံဘံၣ် ဖံဘံၣ် ဖံဘံၣ်ခါန့ၣ် လၢအဒိးသံးဆူၣ်ဆူၣ်လၢအီသံးလၢအဒိးသံးဆူၣ်ဆူၣ်လၢအဒိးသံးဃဲဃဲလၢ သံးခိၣ်ထံလၢပဒွဲၣ်ကဲၤယါန့ၣ်မး, လၢဖံဘံၣ်ခါအိၣ်န့ၣ် အါ သဝီသးပှၢ်တဲဝဲ အိၣ်ဝဲသု မ့ၢ်ဘၣ်ဃးလၢဖံဘံၣ်ခါဟံၣ်ဒုးတညီဝဲလဲၣ်နၤ, ဝဲန့ၣ်နကၢ်လီၤတဂၤသၢခွါန့ၣ်ဒုး ပီကျဲမုၢ်ပီးဝဲန့ၣ်. ဖဲန့ၣ်ဘျီန့ၣ်နီၤ တံၢ်မံၤတဲဝဲဒၣ်ဒ်လဲၣ်န့ၣ်, အါ သဝီသးပှၢ်ဧၢ ဘၣ်ဃးလၢဖံဘံၣ်ခါန့ၣ် တမ့ၢ်ပှၤဂုၤပှၤဂၤဘၣ် အဝဲဒၣ်န့ၣ် မ့ၢ်ဒၣ်ယညါလီၤ. အါလၢကန့ၣ်ဟီဧါ တံၢ်မံၤ, OK တံၢ်မံၤမ့ၢ်ကန့ၣ်န့ၣ် မ့ၢ်ဒ်သိးမုၢ်ဂၤသိးန့ၣ်ဒုး ပလဲၤဃ့အီၣ်ခီလီၤလီၤယၤ လိာ်ကိၢ်ဝဲလဲၣ် လိာ်ကိၢ်ဘၣ်သဝီသးပှၢ်, အရ့ဒိၣ်လၢပထံၣ်လိာ်သးန့ၣ် ပဘၣ်သူၣ်ခုသးခု ပဘၣ်တဲသကိးပိာ်သကိးလၢအဂ့ၤ. တံၢ်မံၤဒီး တဲဝဲဒၣ်ဒီးတၢ်မ့ၢ်ဆါဒီးသဝီသးပှၢ်သၢဂၤန့ၣ် လဲၤလီၤလၢ တဲဝဲဖံဘံၣ်ခါဟံၣ်န့ၣ်, လဲၤလီၤလၢဖံဘံၣ်ခါဟံၣ်ဘျီန့ၣ် အီလံနၤဖဲန့ၣ်, အီ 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 တကိးန့ၣ်အီသၢဂၤန့ၣ် တဲဝဲဒၣ် သံးခိၣ်ထံဟဲ တမ့ၢ်သံးကလီကလါဒီး သံးခိၣ်ထံန့ၣ်ဒွဲၣ်ကဲၤဟးဟးန့ၣ် အီသၢဂၤဒ်န့ၣ်န့ၣ် ပှၤတၢ်မ့ၢ်ဆါဒီးတအီဘၣ်သံးဘၣ် လၢပျၢၤလၢကစၢၤတအီဘၣ်သံးနီတဘျီဒီး ယၤဟီလၢသၢခွါဒ် မဲာ်တူၤရံအဝဲန့ၣ်, လၢမဲာ်တူၤရံထီၣ်ထံဃီန့ၣ်နီၤ ပှၤသးဆူၣ်ထီၣ်လၢကလဲၤဃုအိၣ်ကိးမုၣ်ကနီၤလီၤတဘျီန့ၣ်ဒီး ကွၢ်လီၤတံၢ်မံၤမဲာ်ကွၢ်ဒီးဖါတံၢ်သဝီသးပှၢ်မဲာ်န့ၣ် တဲဝဲဒၣ်အါ ကလဲၤအိၣ်ကိးမုၣ်ကနီၤလီၤတဘျီညါဒီး, ဒီးတံၤဖိသကိးဖိဒီး ပှၤဖိသၣ်ခွါအသးနံၣ်ရဲၣ်ဒီးပှၤအတူၤဒီးအိၣ်နီတဂၤယၤ သဝီသးပှၢ်တဲဝဲဒၣ် ဟ့ၣ်, ဖိဒိၣ်ခွါလိၣ်ဘၣ် ဖါတံၢ်ဂၤဝၢ်လီၤဖျဲးနၤဒ်အဲလဲၣ်, တကၠိဖိန့ၣ် တံၢ်မံၤဒီးသဝီသးပှၢ်ဒီး တၢ်မ့ၢ်ဆါန့ၣ်ဝၢ်လီၤလံလၢပှၤဟံၣ်န့ၣ်, ဟးကွၢ်လီၤဃဲဃဲ, မ့ၢ်ဘၣ်တဲလၢတၢ်မ့ၢ်ဆါန့ၣ် ဟးကွၢ်ပှၤဖိမုၣ်တဂၤတဂၤထီၣ်လၢပှၤဟံၣ်တဖျၢၣ်တဖျၢၣ်တဖျၢၣ် ပိာ်သကိးတဲသကိး, သဝီသးပှၢ်န့ၣ် ဟးအိၣ်ကိးဒ်သိးဟးအိၣ်ကိးဖိလံၤမီၢ်တၢ်န့ၣ်, ဝၢ်လီၤပှၤဟံၣ်တဖျၢၣ်န့ၣ် တဲတပျၢ် ဝၢ်လီၤပှၤဟံၣ်တဖျၢၣ်န့ၣ် တဲတပျၢ်, ဒီးသဝီတဖျၢၣ်နာ်က့ဒၣ် မ့ၢ်ဘၣ်တဲဟံၣ်ခိၣ်န့ၣ် ဖးအါဟံၣ်မး ဟံၣ်ခိၣ်ကအိၣ်လၢဖျၢၣ် 30 40 ယၤနၤ, ဖဲန့ၣ်ဘျီန့ၣ်နီၤ ဘၣ်ဃးလၢတၢ်မ့ၢ်ဆါဒီးဟးရီဒ်န့ၣ် တနၤန့ၣ်နီၤ, ပှၤတဝးဒံးဘၣ်နၤ, မုၣ်ကနီၤလၢကထံၣ်ဝဲလၢကစဲးဝဲလၢကသးစွဲလၢကစဲးဝဲလၢ ကွၢ်ကဂ့ၤန့ၣ် တအိၣ်အီၤနီတဂၤဒံးဘၣ်နၤ, အါ ဖဲန့ၣ်ဘျီန့ၣ်နီၤ တၢ်မ့ၢ်ဆါဟဲက့ၤလၢမုၢ်ဝါထီၣ် 4 နၣ်ရံၣ်ယၤန့ၣ်, ကွၢ်လီၤဝဲဒၣ်တံၢ်မံၤဒီးသဝီသးပှၢ်မဲာ်တဲဝဲဒၣ် အါလါလါ, မုၣ်ကနီၤဖိတဒူၣ်လၢယကစဲးဒုးတအိၣ်နီတဂၤဒံးဘၣ်အဃိန့ၣ်န့ၣ်နီၤ, ခဲမုၢ်ဆ့ၣ်ဒီးတနံၤဒုးဘၣ်ဃုကွၢ်နၤ သဝီသးပှၢ်တဲဝဲပှၤ, နၤရၤဒုးသ့ၣ်ညါလၢၤဘၣ် နဟးဃုယွ့ၢ်ကီၢ်မုၣ်ကနီၤကလဲၣ်တမံၤလဲၣ် ယၤနၤတဘၣ်ဘၣ် ဘၣ်ဆၣ်န့ၣ်နီၤ, လၢတၢ်ကပၤန့ၣ်န့ၣ်, လၢထံကျိဝၢ်လံန့ၣ်ကပၤန့ၣ် ဟံၣ်အိၣ်ဒံးဖဲန့ၣ်တက့ၢ်န့ၣ်, ဟံၣ်ကအိၣ်ဖဲန့ၣ် ယဲၢ်ဖျၢၣ်ဃုဖျၢၣ်တုၤလၢဖျၢၣ် 10 ကအိၣ်ဒံးညါ, ဖဲန့ၣ်န့ၣ်နီၤ မုၣ်ကနီၤဖိအိၣ်စ့ၢ်ကီးလီၤဖဲန့ၣ်, အါလါ, ဘၣ်ဃးလၢတၢ်မ့ၢ်ဆါန့ၣ်ကွၢ်ဒီးသဝီသးပှၢ်မဲာ်တဲဝဲဒၣ်လိၣ်ဘၣ်ဒံး, မ့ၢ်ကန့ၣ်ဃီန့ၣ်, ခဲမုၢ်ဆ့ၣ်ဟါ မ့ၢ်နီၤလၢထံ ဒ်သိးလၢထံဆၣ်ပူၤပှၤလုၢ်ထံလုၢ်နိဆၢကတီၢ်ဒီး ပကလဲၤလီၤလီၢ်မဲာ်ဒီးသးကွၢ်ကၠူၣ်ဝဲမုၣ်ကနီၤဖဲန့ၣ် ပျၢ်သုနၤ. ဖဲန့ၣ်ဆၢကတီၢ်န့ၣ် တဝီသးပှၢ်တဲန့ၢ်ခဲလၢာ်လီၤ ဖိဒိၣ်ခွါ, ဘၣ်ကိၢ်ဘၣ်ဂီၤရ့ၣ် ဒ်သိးတံၤတဲနၤအသိးန့ၣ် ပှၤဖဲန့ၣ်ဘျီ ပှၤဘၣ်လၢပှၤလီၤလုၢ်ထံလုၢ်နိထံဆၣ်ပူၤဆၢကတီၢ်န့ၣ်န့ၣ် မုၣ်ကနီၤလဲၤလီၤလုၢ်ထံဧါ ဖိသၣ်ခွါလဲၤဒၢထံလဲၤလုၢ်နိဧါနၤ, ပှၤအိၣ်ဒီးဖှဲးဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါန့ၣ်လဲၤလီၤသွါ လဲၤလီၤကွၢ်ကၠူၣ်တၢ်ဃဲ ဃဲဘျီန့ၣ် တဲဝဲဒၣ် ပှၤထံၣ်ဝဲဒၣ်ပှၤမုၣ်ကနီၤဖိတဂၤနၤ, တၢ်ပိာ်မုၣ်တဂၤန့ၣ် ဒုးဒိၣ်တၢ်ဂ့ၤတၢ်ဒုး တဲဝဲဒၣ်ခိၣ်ဆူၣ်ဖးထီ, ပှၤခိၣ်ဆူၣ်န့ၣ်တုၤလီၤလၢခီၣ်နၢခံန့ၣ် တကးဒံးဘၣ်ဒိၣ်တၢ်ဒုးဃဲၤဃဲၤ ဖိထီထီ ဖိစလဲဒၢဖိအီၣ်အီၣ်လီၤနၤဝဲန့ၣ်, ဖဲန့ၣ်ဆၢကတီၢ်န့ၣ်နီၤ ပှၤ တၢ်မ့ၢ်ဆါဒုးစဲးလံမ့ၢ်တၢ်တဂၤန့ၣ်ဒုး, တုၤမ့ၢ်လၢတၢ်မ့ၢ်ဆါစဲးတၢ်တဂၤဘျီန့ၣ်နီၤ ပှၤလၢတၢ်ကပၤန့ၣ် တံၤမံၤကွၢ်ဝဲဒၣ်တၢ်မ့ၢ်ဆါန့ၣ် အါ ဖိဒိၣ်ခွါဖျဲဂၤလဲၣ်, ပျးဖါတံၢ်ဘီ, တၢ်တဂၤန့ၣ်လီၤ ဖါတံၢ်ဧၢ, ဒိၣ်ပိာ်မုၣ်ဂ့ၤမးနၤ, ဖဲန့ၣ်ဆၢကတီၢ်န့ၣ် တံၤမံၤန့ၣ် က့ၤစံၣ်ကိးဝဲဒၣ်တဝီသးပှၢ်န့ၣ် က့ၤစံၣ်ကိးတဝီသးပှၢ်ဘျီန့ၣ်နီၤ တဝီသးပှၢ်ဟဲလီၤကွၢ်နၤ အီ, အဖိဒိၣ်ခွါတၢ်န့ၣ်ဒၣ် နီၢ်ကုသူဝဲ, တၢ်လၢနီၢ်ကုသူတဂၤန့ၣ် ဒိၣ်ပိာ်မုၣ်ဂ့ၤကဲဃဲၤဝဲသ့နၤ, ဖဲသဝီပူၤဖဲနီၤ, ပှၤဖိသၣ်ခွါဃ့အဲၣ်ဒိးသဝီလံ, ဘၣ်ဆၣ်ပှၤဃ့အဲၣ်တန့ၢ်နီတဂၤဒံးဘၣ်နီၤ, နာ်က့န့ၣ် မ့ၢ်အတၢ်အဲၣ်တီအိၣ်အဃိဧါ တသ့ၣ်ညါဘၣ်, ယနၢ်ဟူဒီးလၢညါကၢတဘျီန့ၣ်နီၤ, ပှၤဟဲအိၣ်တဖှဲး ပှၤဖိသၣ်ခွါဟဲအိၣ်တဖှဲးနၤ, ဒိၣ်တၢ်နာ်က့ ဘၣ်စံၣ်ဘၣ်ကၠီၤဖးဒိၣ်ဖးထီ, ဟဲဒီးဃဲၤ ဟဲဒီးဘီ ဟဲဒီးနး ဟဲဒီးချံၣ် ဟဲဒီးကွါ, ဟဲဒီးခ့ ဟဲဒီးပှၤ ဟဲဒီးကသ့ၣ်ဒီးကဆီ တဲဝဲ, ပှၤပိာ်ခွါလၢညါကၢတဖှဲးန့ၣ် မ့ၢ်နာ်က့လၢ တဲဝဲနီၢ်ကုသူရန့ၣ် တၢ်အဲၣ်တီဃီဧါ တသ့ၣ်ညါဘၣ်, ပှၤဒိၣ်ပိာ်ခွါဂ့ၤယဲၢ်လီၤတၢ်တဂၤန့ၣ် ဒိၣ်ပိာ်ခွါဖးဒိၣ်ဖးထီဟဲတဖှဲးနၤ, ဘၣ်ဆၣ်နီၤ, တၢ်မ့ၢ်သူဒုးဆိကမိၣ်ဃဲနၤ, အလလလလ တၢ်မုၢ်ဂၤဒုးမ့ၢ်လဲၤအိၣ်လံဘၣ်ခဲမဟါတဘဲဒုး စံးကပ့ၤနၤဝဲဒုး ဒီးမ့ၢ်ဘၣ်တဲန့ၣ်နီၤ ဟါလီၤခီဘျီန့ၣ်န့ၣ် တဝီသးပှၢ်န့ၣ် ဝၢ်လီၤဒီးလၢ ဖးအဝဲဖံဘံၣ်ခါဟံၣ်နၤ, ဒီးတံၤမံၤန့ၣ် ဝၢ်လီၤသၢဂၤန့ၣ်, ဝၢ်လီၤအီလံနၤ, အီဖဲမူၤထီၣ်ဖဲမ့ၢ်တဲဟးမုာ်ထီၣ်လၢသီန့ၣ်, အူကလံၤမုာ်ဆၢကတီၢ်န့ၣ်နီၤ, ပှၤတၢ်မ့ၢ်ဆါဒီးတံၤမံၤဒီးတဝီသးပှၢ်သၢဂၤန့ၣ် အီၣ်လီၤဒီးဖံဘံၣ်ခါတဘျုးတဂၤန့ၣ်မီၢ်တဝဲ ဖုဃီၤသွါလဲၤဝဲဒၣ်ဆူ နီၢ်ကုသူအအိၣ်တၢ်လီၢ်လၢထံကျိဝၢ်ခီလၢ အဟံၣ်တၢ်လီၢ်တကပၤန့ၣ်လီၤနီၤ. ပှၤမ့ၢ်တဘျီညါန့ၣ်ဒုးန့ၣ်နီၤ, တၢ်မ့ၢ်ဆါန့ၣ်လဲၤထီၣ်တုၤဒၣ်ရဲၣ်န့ၣ်နီၤ, ပှၤအိၣ်ဝဲတသ့လၢၤဘၣ် ကွၢ်တူၢ်နီၢ်ကုသူန့ၣ်, ဃဲဃဲနီၢ်ကုသူန့ၣ်နီၤ လ့ၣ်ဒီးဘဲပှၤ ထါဒီးတၢ်ထုးထုးနၤ နီၢ်ကုသူအမိၢ်အပၢ်န့ၣ်န့ၣ်နီၤ ပှၤကွၢ်ထံဝဲဒၣ်ဘၣ်ဃးလၢတၢ်မ့ၢ်ဆါန့ၣ်ဒိၣ်မးလီၤ. ဘၣ်ဆၣ်နီၤ ကိးညါလၢပၢ်ဝဲဒၣ်တဝီသးပှၢ်အဃိန့ၣ်နီၤ, ဘၣ်ဃးလၢနီၢ်ကုသူအမိၢ်အပၢ်န့ၣ်နီၤ သီၣ်တဘူၣ်ဘၣ်နၤ. ဖဲန့ၣ်ဆၢကတီၢ်န့ၣ် မ့ၢ်ဘၣ်တဲတဝီသးပှၢ်န့ၣ် လဲၤပၢၢ်ထီၣ်ဒၣ်ရဲၣ်တဲသကိးဒၣ်ဒီးနီၢ်ကုသူအမိၢ်အပၢ်အပုၢ်အဝဲၢ်တဲသကိးဒၣ်ဃဲဃဲနီၤ. တဲသကိးဒၣ်ဃဲဃဲဘျီန့ၣ် မ့ၢ်ဘၣ်တဲန့ၣ်နီၤ, ပှၤတဝီသးပှၢ်န့ၣ် သံကွၢ်ဒၣ်နီၢ်ကုသူအမိၢ်အပၢ်န့ၣ်, တမ့ၢ်ဘၣ်နီၤ, အဝဲဒၣ်ဘၣ်ဃးလၢနဖိမုၣ်န့ၣ်နီၤ မ့ၢ်ဘၣ်တဲတီတီန့ၣ် အဝဲဒၣ် အိၣ်ဒီးတၢ်အဲၣ်တီအိၣ်လံဧါနီၤ. အလါ ဘၣ်ဃးလၢတဲဝဲနီၢ်ကုသူအမိၢ်အပၢ်န့ၣ်နီၤ, တတဲဆၢနီတမံၤဘၣ်. အလါ အိၣ်ဂ့ၤတအိၣ်န့ၣ် အရ့တဒိၣ်ဘၣ်နီၤ. တၢ်လၢပှၤပိာ်မုၣ်မ့ၢ်ဂ့ၤ ပှၤပိာ်ခွါမ့ၢ်ဂ့ၤနီၤ, အဝဲဒၣ်ဆၢကတီၢ်မ့ၢ်တဘၣ် မ့ၢ်ဘၣ်တဲန့ၣ်န့ၣ်နီၤ, ဒ်သိး အတၢ်ဟဲဝံမ့ၢ်တလီၤဘၣ်ဘၣ်န့ၣ်နီၤ, တသ့ဒံးဘၣ်. ဘၣ်ဆၣ်နာ်က့ ပပၢ်အဲၣ်တီဃာ်ဒုးတသ့ၣ်ညါဘၣ်. မ့ၢ်တၢ်ပိာ်ခွါတဂၤန့ၣ်မ့ၢ်အကတီဧါ တတီဧါ ပထံၣ်အီၤတဘျီဒီး ဟဲတဘျီဒီးလီၤမၢ်ဖးထီလိၤလီၤနီၤ. မ့ၢ်အလဲၤက့ၤဖဲလဲၣ် မ့ၢ်အလဲၤက့ၤဖဲလဲၣ်ဒီး ပတထံၣ်အပၢၢ်ထီၣ်လၢၤ, ဒီးမ့ၢ်က့ၤက့ၤဖဲလဲၣ်ယၤက့ၤတဘၣ်လၢၤဘၣ်. ဘၣ်ဆၣ်သနာ်က့နီၤ သဝီသးပှၢ်ဧၢ, နသံကွၢ်လၢယဖိမုၣ်နီၢ်ကုသူန့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး နမၤဝဲလၢအဂ့ၤကတၢၢ် နစးသံကွၢ်ဝဲနတၢ်ဂ့ၢ်တၢ်ကျိၤန့ၣ်နီၤ. ဖဲန့ၣ်ဘျီန့ၣ်နီၤ တၢ်လၢနီၢ်ကုသူန့ၣ်နီၤ တုၤမ့ၢ်လၢသဝီသးပှၢ်လဲၤဘျီန့ၣ် အဝဲပာ်ကဲသဝီသးပှၢ်ဒိၣ်မး. ဘျီန့ၣ်နီၤ သဝီသးပှၢ်တဲဝဲဒ်လဲၣ်နီၤ ဖိဒိၣ်မုၣ်ဧၢနီၤ, ဘၣ်ဃးလၢဖါတံၢ်ဟဲဒုး ဖါတံၢ်ဟဲကွဲဒီးဖါတံၢ်ဖိဒိၣ်ခွါတဂၤက့ၤ, အံၤ နကိးကွၢ်တၢ်အိၣ်သးကမၤသးဒ်လဲၣ်, လၢနဂီၢ်န့ၣ် နကဆိကမိၣ်ကွၢ်မ့ၢ် နကဟ့ၣ်တၢ်စံးဆၢကသ့ကီတမံၤမံၤဧါနၤ. ပှၤနီၢ်ကုသူန့ၣ်ဒုး တုၤမ့ၢ်လၢထံၣ်ထီၣ်ဝဲဒၣ်တၢ်မ့ၢ်ဆါဘျီန့ၣ်နီၤ ပှၤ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  အသးပဖျၢၣ်န့ၣ်အပူၤဒုး တၢ်ပိာ်ခွါတဂၤဒုးဂ့ၤဒၣ်ဒုး ကိးဝါညါဝဲဒၣ်တၢ်မ့ၢ်ဆါစးလၢခိၣ်တုၤလီၤလၢခီၣ်န့ၣ်နီၤ. နီၢ်ကုသူန့ၣ် ကိာ်ပူၤအီညီဖဲန့ၣ် တပျၢ်မဲာ်ချံကျိၣ်ထီလိာ်ညီတကၠိၢ်နၤ. ဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢတံၤမံၤန့ၣ်နီၤ, ဃါတအံၣ်လီၤဝဲဒၣ်နီၢ်ကုသူန့ၣ်ဒီး ဖိဒိၣ်မုၣ်, မၤလီၤတံၤတဲ, နီၢ်ကသူတဲ အါတံၤ ပလီၢ်ဘၣ်လီၤ, တမ့ၢ်ဘၣ်ဒီး နကွၢ်ယဖိဒိၣ်ဂၤဒီး နကွၢ်ယဖိဒိၣ်ခွါဒီး နကွၢ်ထံကညီကန့ၣ် မ့ၢ်နကွၢ်တမုာ်ဘၣ်ဟီဧါ, မ့ၢ်နသူၣ်ဒိၣ်သးဖျိး နကွၢ်တဘၣ်တမဲာ်ဘၣ်ဟီဧါ, အလါ တဲယၤန့ၣ်တဂ့ၤ, နမဲာ်ဆှးကီၢ်က့ဒီး တဲဝဲ, ဒီးမ့ၢ်ဘၣ်တဲန့ၣ်နီၤ နီၢ်ကုသူနာ်က့ဒီး ကွၢ်ဃီၤဝဲဒၣ် ဘၣ်ဃးလၢတၢ်မ့ၢ်ဆါတဘျီတဘျီ, တၢ်မ့ၢ်ဆါန့ၣ်ကွၢ်တဘျီတဘျီ တၢ်မ့ၢ်ဆါန့ၣ်ကွၢ်ဃာ်လၢမုၢ်ဆါခီလံ. မ့ၢ်ဘၣ်တဲဖဲန့ၣ်ဘျီနီၤ နီၢ်ကုသူန့ၣ်နီၤ, ပှၤတုၤမ့ၢ်လၢတၢ်မ့ၢ်ဆါဒီးတံၤမံၤဒီးသဝီသးပှၢ်လဲၤတဲဒၣ်ကန့ၣ်ဘျီန့ၣ်နီၤ, ပှၤနီၢ်ကုသူန့ၣ်ဒုး လၢသးပူၤန့ၣ်ဒုး အဲၣ်ဘၣ်ဝဲဒၣ်ဘၣ်ဃးလၢတၢ်မ့ၢ်ဆါန့ၣ်လီၤနီၤ. တုၤမ့ၢ်လၢအဲၣ်ဘၣ်တၢ်မ့ၢ်ဆါဘျီန့ၣ်နီၤ ကတဲဖျါဝဲဒူဒူဂီၢ်န့ၣ် တဲတဘူၣ်ယံၤဘၣ်. ဘၣ်မနုၤဃိလဲၣ်န့ၣ် ဘၣ်ယိၣ်ဝဲဒၣ်လၢအမိၢ်အပၢ်န့ၣ်က့ၤန့ၢ်အီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲနီၢ်ကုသူန့ၣ် ကွၢ်ထီၣ်ဝဲဒၣ်တဝီသးပှၢ်မဲာ်တဲဝဲဒၣ်ဒ်လဲၣ်န့ၣ်, အလါ အဲၣ်ဒိးဒုးအဲၣ်ဒိးဝဲဒီး ဘၣ်ဆၣ်နာ်က့အိၣ်ဒံးလၢယမိၢ်ယပၢ်နီၤ, ယမိၢ်ယပၢ်န့ၣ် ကဲဝဲဒၣ် ပှၤလုၢ်ဒိၣ်ပှ့ၤဒိၣ် ကဲဝဲဒၣ် အကဲယမိၢ်ယပၢ်မး အကဲဒၣ်တၢ်ဒိၣ်မိၢ်တၢ်ဒိၣ်ပၢ်အဃိန့ၣ် အဝဲမ့ၢ်ဘၣ်သူၣ်ဘၣ်သးန့ၢ်ယၤဃီဒုဒီး လၢယဂီၢ်ဒုး ပှၤခံဂၤကဒုးဃုဘၣ်ကီက့ၤနၤ အဲၣ်လဲၣ်. နီၢ်ကုသူတဲဘျီဒီး မ့ၢ်ဘၣ်တဲလၢ တဲဝဲဒၣ်နီၢ်ကုသူအမိၢ်နၤ ကလုၢ်သီၣ်လၢတၢ်ကပၤန့ၣ် သ့ၣ်ညါနၤ သဝီသးပှၢ်ဒီး မ့မ့ၢ်ညီလၢယဖိမုၣ်တၢ်ဟဲဝံဒီး မၤစ့ဧါ. ပှၢ်တံၤမံၤဒုးကနၣ်ဃဲနၤ, ကၢ်လီၤနၤ, မ့ၢ် တမုၢ်တၢ် နီၢ်ကုသူအမိၢ်အတဲဒၣ်သီၣ်တမျိၤယလဲၣ်. တကၠိဖိလီၤနၤ, ဘၣ်ဃးလၢနီၢ်ကုသူအပၢ်တဲလီၤလံနၤ, တမ့ၢ်ဘၣ် တၢ်မုၣ်ပှၢ် တမ့ၢ်ဘၣ် တဲဝဲဒၣ်မုၢ်နီၤ သဝီသးပှၢ်န့ၣ် တဟးတလိၣ်န့ၢ်ကြီပှၤညီဝဲ, တဟးတလိၣ်ကြီန့ၢ်ညီပှၤဖိမုၣ်ဘၣ်, တဟးတလိၣ်ကြီန့ၢ်ကြီပှၤပိာ်ခွါဘၣ်. သဝီသးပှၢ်အံၤ တုၤမ့ၢ်လၢဟးတလိၣ်န့ၢ်ပှၤပိာ်ခွါန့ၣ် နါဝဲလီၤတံၢ်လီၤဆဲး ကမ့ၢ်ပှၤလၢအကျၢအခီ ကမ့ၢ်ပှၤလၢအဖျဲးလီၤ. ဘျီန့ၣ်ဒီး မ့ၢ်ဘၣ်တဲလၢနီၢ်ကုသူအမိၢ်တဲထီၣ်ဒ်လဲၣ်, သ့ၣ်ညါနၤတၢ်ဖုပှၢ်ဒီး မ့ၢ်နမ့ၢ်စ့ဒီးစ့လီၤနၤ. အလါ မ့ၢ်ဖဲန့ၣ်ဝံၤဘျီဒုဒီး နီၢ်ကုသူန့ၣ်နီၤ နံၤထီၣ်လၢအသးပူၤန့ၣ်ကဖီလီၤဖိနီၤ, ကွၢ်ကၠူၣ်ဝဲဒီးတၢ်မ့ၢ်ဆါတဘျီတဘျီ. ဖဲမီန့ၣ် တံၢ်မံၤန့ၣ်နီၤ, ပှၤတံၢ်မံၤဒုး ဝၢ်ဟီၤလၢပှၤတဘျုးကပၤန့ၣ်, ပှၤတ့ၢ်ညီတဘျုးသီၣ်ညါခရံ, သဲးသၣ်န့ၣ်သီၣ်ညါခရံ ခရံ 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 အီၣ်ညါတဘျုးဖဲန့ၣ် တဝဲဒၣ်ဖဲန့ၣ် တမီၤ ပပဒၢန့ၣ်နီၤ, ကီၢ်ပူၤန့ၣ် တဘျုးပှဲၤထးတသီၣ်လၢၤဘၣ်. သဝီသးပှၢ်ဒ်နီၤ ဝၢ်လီၤတၢ်လိၣ်ဒီးဟးဃီန့ၣ် န့ၢ်သွါတဲဝဲ, တုၤမ့ၢ်လၢတဘၣ်ဃးလၢနီၢ်ကုသူအမိၢ်အပၢ်န့ၣ် အၢၣ်လီၤဘျီန့ၣ်နီၤ နီၢ်ကုသူတၢ်ဒုးသးခုဒၣ်ဒုး တဲဝဲဒၣ်, မံဝဲတန့ၢ်အီၣ်ဝဲတဝံၣ်လၢၤဘၣ် တဘျီညါန့ၣ်န့ၣ် တၢ်မ့ၢ်ဆါနာ်က့သးခုဒၣ်ဒုး, စးထီၣ်ဖဲန့ၣ်ဝံၤဘျီန့ၣ်နီၤ, မုၢ်ဆ့ၣ်ထီၣ်သီန့ၣ်ဘျီန့ၣ် တၢ်မ့ၢ်ဆါဒီးနီၢ်ကုသူန့ၣ်ဒုး လဲၤအိၣ်သကိးလိာ်သးလံနီၤ, ပိာ်သကိးတဲသကိးဘၣ်ဃးလၢတၢ်အဲၣ်တၢ်ကွံအဂ့ၢ် ပိာ်သကိးတဲသကိးတၢ်ဃဲဃဲသံကွၢ်လိာ်သးတၢ်ဂ့ၢ်တၢ်ကျိၤဝံၤဘျီန့ၣ်နီၤ, ပှၤတၢ်မ့ၢ်ဆါဒုး နီၢ်ကုသူန့ၣ်အၢၣ်လီၤသပှၢ်ကတၢၢ်လီၤ. ဒီးမ့ၢ်ဘၣ်တဲနီၤ တၢ်မ့ၢ်ဆါနာ်က့အၢၣ်လီၤနီၢ်ကုသူလီၤ နီၢ်ကုသူန့ၣ်အၢၣ်လီၤသပှၢ်ကတၢၢ်လၢအဲၣ်လိာ်သးလၢတဂၤဒီးတဂၤန့ၣ်လီၤ. စးထီၣ်ဖဲန့ၣ်ဘျီန့ၣ် တဝီသးပှၢ်န့ၣ်နီၤ တၢ်မ့ၢ်ဆါ ဖးဟုတံၢ်အီၤစံးဘျုးစံးဖှိၣ်ညါတဝီသးပှၢ်န့ၣ် တဲဘၣ်သဝီသးပှၢ်ဒ်လဲၣ်တံၢ်ဧၢနီၤ, တၢ်ဘျုးတၢ်ဖှိၣ်လၢနလဲၤတလိၣ်ယၤလီၤ ဘၣ်မနုၤဃိလဲၣ်နီၤ, ဘၣ်ဆၣ်သနာ်က့ တၢ်လၢနလိၣ်ဘၣ်နတၢ်ကိၢ်တၢ်ဂီၤဖဲနဒူသဝီပူၤဖဲန့ၣ် တၢ်ကိၢ်တၢ်ဂီၤမ့ၢ်ဂ့ၤ တၢ်ကီတၢ်ခဲမ့ၢ်ဂ့ၤ တၢ်တမံၤဂ့ၤတမံၤဂ့ၤ လၢမ့ၢ်လီၤဘၣ်လၢနဒူနသဝီပူၤဖဲအံၤန့ၣ်နီၤ, ယကဟဲမၤစၢၤနၤဒ်အန့ၣ်, ယကလူၤသုဒၣ်ရဲၣ်တဘျီဃီဒ်သိးလၢယကလူၤသု ယကမၤစၢၤသုသဝီဖဲလီၤ. တံၢ်မံၤန့ၣ်ကွၢ်ထီၣ်တၢ်မ့ၢ်ဆါမဲာ်တဘျီ, ဖိဒိၣ်ခွါလီၤတံၢ်လီၤ, နမ့ၢ်အၢၣ်လီၤယၤန့ၣ်နာ်က့န့ၣ် ဖးတံၢ်န့ၣ်နီၤ, ဖးတံၢ်သဝီယ့ၢ်လီၤတၢ်ရဲၣ်န့ၣ် ဘၣ်မနုၤဃိလဲၣ်န့ၣ်နီၤ သဝီသးပှၢ်န့ၣ် မ့ၢ်ဒၣ်တံၢ်မံၤအပၢ်တံၢ်မံၤဒ်သိးဒီပုၢ်ဒီဝဲၢ်ယ့ၢ်လီၤ ဒ်သိး အဝဲ ဖိဒိၣ်ခွါတၢ်မ့ၢ်ဆါဧၢ ဒ်သိးန့ၣ်အၢၣ်လီၤအသိးန့ၣ်နီၤ တံၢ်မံၤနာ်က့ကန့ၣ်လီၤ တံၢ်မံၤအၢၣ်လီၤပိာ်နခံလီၤ. သဝီတဖျၢၣ်အပူၤန့ၣ်နီၤ ပှၤမ့ၢ်ဟဲဘှံးမုၢ်ဘှံးပှၤ ပှၤမ့ၢ်ဟဲသူၣ်ဂဲၤဖးကူ ပှၤမ့ၢ်ဟဲမၤတၢထီၣ်တၢလီၤတၢ် ပှၤမ့ၢ်ဟဲမၤသံမၤဝီတၢ်န့ၣ် ပကလူၤဒီးပကမၤလီၤ. တံၢ်မံၤဒီးအဝဲတၢ်မ့ၢ်ဆါန့ၣ်တဲလိာ်သးယါန့ၣ်ဝံၤဘျီန့ၣ်နီၤ, ဖါတံၢ်တဝီသးပှၢ်န့ၣ်လၢအသးပူၤန့ၣ်နီၤ ဒဲလီၤညါသးနါပှၢ်န့ၣ် ဖိဖိအလါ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  ဖိဒိၣ်ခွါဒီးကဘၣ်မ့ၢ်ဝဲကအံၤသု, ဒိၣ်ဖုကဘၣ်မ့ၢ်ဝဲကအံၤသု, မ့မ့ၢ်လၢဒိၣ်ဖုတံၢ်မံၤဒုးထံၣ်ဘၣ်တၢ်ကူၣ်ဘၣ်ကူၣ်သ့ ထံၣ်ဘၣ်တၢ်သ့တၢ်ဘၣ်လံ မ့မ့ၢ်ပှၤတဂၤဒုးဒီးဃဲၤတဘ့ၣ်ဒုးဝၢ်လီၤဒုး ဖျဲးဝဲညီဒုးထံၣ်ဘၣ်တဘျီဘျီလံ. ဘၣ်ဆၣ်မ့မ့ၢ်လၢဖိဒိၣ်တၢ်မ့ၢ်ဆါန့ၣ်ဒုးတထံၣ်ဘၣ်နီတဘျီဒံးဘၣ်. ဒီးဖဲန့ၣ်ဘျီန့ၣ်နီၤ တၢ်မ့ၢ်ဆါန့ၣ်ကွၢ်ထီၣ်ဖါတံၢ်သဝီသးပှၢ်န့ၣ် မဲာ်တဲဝဲဒၣ်တံၢ်ဧၢ, တလိၣ်ဘၣ်, တၢ်ရဲၣ်န့ၣ်အရ့တဒိၣ်ဘၣ်နီၤ ခိးကွၢ်, အကတီၢ်မ့ၢ်ဘၣ်န့ၣ် နကထံၣ်ဘၣ်လီၤနီၤ. ပှၤဖဲန့ၣ်န့ၣ်နီၤ ဘၣ်ဃးလၢသဝီသးပှၢ်န့ၣ် ကွၢ်ထံဝဲဒၣ်တၢ်မ့ၢ်ဆါချံၣ်တခိၣ်န့ၣ်နီၤ, ကွၢ်ထံဝဲလဲၤဖူလဲၤဝဲဃဲဃဲဘျီန့ၣ် တဲဝဲဒၣ်ဒ်လဲၣ်န့ၣ်, အါ ဖိဒိၣ်ခွါဧၢ, နချံၣ်တခိၣ်အံၤဒုး ဆၢကတီၢ်ခဲဒုးတအိၣ်လၢၤဘၣ် ချံၣ်ရၢၢ်အံၤဒုး, နချံၣ်တခါအံၤဒုးနီၤ ပှၤတမီလံဘၣ်, ပှၤကဘၣ်လၢပှၤကညီခံစိၤသၢစိၤလံ ပှၤဝဲဒုး ချံၣ်တခိၣ်အံၤဒုး, ပှၤနချံၣ်ဆါရၢၢ်နာ်က့ခဲခဲန့ၣ် ပှၤတ့တဘၣ်ကြီကြီလၢၤဘၣ် ချံၣ်ဆါရၢၢ်အၢလီၤ, နခးဒုးတထံၣ်တဂၤဝဲ, နခးချံၣ်ဘျၢယၤ ဖိဒိၣ်ခွါ တၢ်မ့ၢ်ဆါတဲဝဲဘျၢဝဲသ့ဒံး, ဘၣ်ဃးလၢလၢချံၣ်ဒုးခးန့ၢ်လီၤမး, ဘၣ်ဃးလၢအဂုၤအဂၤဒုးမ့ၢ်တန့ၢ်ဘၣ်နာ်က့ မ့ၢ်ခးချံၣ်ဒုးဖျါတစဲးဘၣ်တစဲးလီၤ. တၢ်မ့ၢ်ဆါနၢ်ပြိစၢၤဝဲဒၣ်ဘၣ်ဃးလၢ တဲဝဲဖါတံၢ်သဝီသးပှၢ်န့ၣ်ဘျီန့ၣ်နီၤ, တဲသကိးပိာ်သကိးဒၣ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ် သဝီသးပှၢ်တဲဝဲဒၣ်အၢဒီး, မ့ၢ်ကန့ၣ်ဒုးဂ့ၤလီၤဂ့ၤလီၤ မ့ၢ်ကန့ၣ်န့ၣ် ထံဆးလီၤ. စးထီၣ်ဖဲလီၤနီၤ တၢ်မ့ၢ်ဆါဒီးတံၢ်မံၤ, အဝဲတံၢ်မံၤနာ်က့န့ၣ်နီၤ, ပှၤကွၢ်လိာ်သးမဲာ်ခံဂၤန့ၣ်ဒုးတဲသကိးဒၣ်အၢ မ့ၢ်ကန့ၣ်န့ၣ်ဒီး, ပကက့ၤကဒါဆူ ပတၢ်လီၢ်တၢ်ကျဲသု, မ့ၢ်ကန့ၣ်နီၤ တၢ်မ့ၢ်ဆါတဲဝဲဒၣ်တံၢ်မံၤန့ၣ် မ့ၢ်ကန့ၣ်နီၤ, တချုးလၢက့ၤတဘၣ်ဒုးဘၣ်လဲၤအိၣ်ကိးဝဲဒၣ်, အဝဲတၢ်အဲၣ်တီမုၣ်နီၢ်ကုသူတဘဲဒၣ်နၤ ဖဲန့ၣ်ဒီး, တၢ်မ့ၢ်ဆါန့ၣ်လဲၤဝဲန့ၣ် လဲၤကိးနီၢ်ကုသူလဲၤအိၣ်သကိးတဲသကိးဒၣ်ဘၣ်ဃးလၢတၢ်အဲၣ်တၢ်ကွံဂ့ၢ်ကျိၤအဲၣ်လိာ်သးနီၤ, ကတီလိာ်သးမူနီၤလီၤ ဝဲတဘျီန့ၣ်န့ၣ်, တဂၤဒီးတဂၤဒီးအဲၣ်လိာ်သးဖဲန့ၣ်ဝံၤလီၤဒီး မ့ၢ်ဘၣ်တဲတၢ်မ့ၢ်ဆါဒီးတံၢ်မံၤန့ၣ်, ကၢထီၣ်ခံက့ၤဝဲဒၣ်ဆူလၢတံၢ်မံၤအိၣ်တၢ်လီၢ်လၢတံၢ်မံၤအအိၣ်လၢပှၢ်ပူၤတၢ်လီၢ်န့ၣ်လီၤနၤ. က့ၤဝဲလီၤန့ၣ်နီၤ မ့ၢ်ဘၣ်တဲစးထီၣ်ဖဲန့ၣ်ဝံၤလီၢ်ခံန့ၣ် တဲဝဲဒၣ် ဖးမုၢ်ဒိၣ် ဖးမုၢ်ဒိၣ် ဖးမုၢ်ဒိၣ်တဂၤဃီလၢအဖုလၢဖုဃဲၤန့ၣ်, ဒီးခ့ဒီးပှၤသ့ၣ်တဖၣ်န့ၣ်နီၤ တဘျီန့ၣ်န့ၣ်, ပှၤအဲၣ်ဒိးဝၢ်လီၤဝဲဒၣ်ဆူ တၢ်လီၢ်တၢ်ကျဲလၢပှၤဒူပှၤသဝီဒီးအဲၣ်ဒိးလီၤဝၢ်လီၤ, မၤသံမၤဝီအဲၣ်ဒိးဝၢ်လီၤ တမနုၤတမျါတၢ်န့ၣ်လီၤ တဲဝဲဒၣ်ဖဲန့ၣ်ဘျီန့ၣ်နီၤ. ဘၣ်ဃးဝဲဒၣ်လၢဖးမုၢ်ဒိၣ်ဒီးဖုဃဲၤဒီးခ့အပှၤလံၤဖိပှီၤဖိအကျါန့ၣ်တကျါန့ၣ် ဝၢ်လီၤလီၤနၤ. ဝၢ်လီၤဆူပှၤဒူပှၤသဝီလဲၣ်န့ၣ် ဖီၣ်တံၢ်ပှၤထီပှၤဆီပှၤကျီပှၤပနၢ်မၤသံအီၣ်ကွၢ်လၢအဲၣ်ဒိးအီၣ်အဲၣ်ဒိးအီ, အဲၣ်ဒိးအီၣ်သ့ဧါ ပှၤမၢတမၤန့ၢ်သ့ဘၣ်န့ၣ် မၤသံပှၤကညီ, ပှၤဘၣ်ပျံၤဘၣ်နၤဧၢ, တဲဝဲဒၣ်. မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢဖးမုၢ်ဒိၣ်န့ၣ် လဲၤတုၤဝဲဒၣ်ဘၣ်ဃးလၢသဝီတဖျၢၣ်ဃီလၢ တဲဝဲဒၣ်နီၢ်ကုသူအသဝီတၢ်လီၢ်န့ၣ်လီၤ. ပှၤဖးမုၢ်ဒိၣ်လဲၤလီၤတုၤလၢသဝီဖဲန့ၣ်ဘျီန့ၣ်နီၤ, နကွၢ်ဘူၣ်ဝဲလဲၣ်တဲဝဲ, ဟးဝၢ်လီၤလၢသဝီန့ၣ်နီၤ, ကွၢ်, ဃ့အီၣ်သ့မ့ၢ်တန့ၢ်န့ၣ် မၤသံပှၤညီ, တအိၣ်ကီၢ်ပှၤကူပှၤကညီ တအိၣ်ကီၢ်ပှၤဒူဖိသဝီဖိန့ၣ်နီၤ, တီၢ်သံခးသံမၤသံခဲလၢာ်လီၤ, ဆဲးသံဒီးဒီခဲလၢာ်လီၤ, တကးဒံးဘၣ်န့ၣ်နီၤ, တၢ်လၢဖးမုၢ်ဒိၣ်န့ၣ် ဟးန့ၣ်နီၤ, တမ့ၢ်ဟးယိယိဖိဘၣ် ဒိးလၢကသ့ၣ်ဒိးလၢကဆီ, တၢ်ဟးတမျူးဟးတမျါန့ၣ်န့ၣ် အဝဲဒၣ်အတၢ်အိၣ်ဝဲသ့မ့ၢ်ဧါ, ကျိၣ်အိၣ်စ့အိၣ်မးတဲနီၤ, ဒိးဒီးကသ့ၣ်ဒိးဒီးကဆီဒီး ဃဲၤအဒီအဘီအနး, အိၣ်ဒီးခ့ဒီးပှၤဘၣ်ဂီၢ်လီၢ်ဘၣ်စးပျဲၢ်အဘီၣ်သ့ၣ်တဖၣ်န့ၣ် အိၣ်ဘၣ်ဂီၢ်လီၤဝဲန့ၣ်, တမ့ၢ်လၢဟးလီၤထံဃီန့ၣ်နီၤ, ပှၤဟံးပှၤကျိၣ်ဟံးပှၤစ့ မၤသံပှၤကူပှၤကညီ, မၤသံပှၤဒူဖိသဝီဖိသ့ၣ်တဖၣ်န့ၣ်နီၤ, ဆူမဲာ်ကဲၤမဲာ်လီၤ တဲဝဲဒၣ်ဘၣ်ဃးလၢဖးမုၢ်ဒိၣ်တဂၤန့ၣ် တုၤမ့ၢ်လၢလဲၤလီၤဝဲဒၣ်န့ၣ် တဲဝဲဒၣ်, ဟဲလီၤတုၤဝဲဒၣ်ဖဲလၢနီၢ်ကုသူတၢ်လီၢ်ဘျီန့ၣ်နီၤ, နီၢ်ကုသူအသဝီန့ၣ်, ဖဲန့ၣ်န့ၣ်နီၤ, ဘၣ်ဃးဝဲဒၣ်လၢဖးမုၢ်ဒိၣ်န့ၣ် ဟဲမံဝဲဒၣ်ဖဲန့ၣ်ခံနၤတဲဝဲ, ဟဲမံခံနၤဘျီနီၤ ဟးဃုကွၢ်မုၣ်ကနီၤဖိတဂၤတဂၤ ဟးဖီၣ်ဆူၣ်မၤဆူၣ်, တကးဒံးဘၣ်န့ၣ် တိၢ်ကီၢ်ထံၣ်ဝဲဒၣ်လၢနီၢ်ကုသူန့ၣ်လီၤ တဘျီန့ၣ် ဖးမုၢ်ဒိၣ်န့ၣ် တုၤမ့ၢ်လၢထံၣ်ထီၣ်ဝဲဒၣ်နီၢ်ကုသူဘျီန့ၣ်ဒုး ပှၤတဲဝဲဒၣ်ဒ်လဲၣ်န့ၣ်, ကိးလီၤသဝီသးပှၢ်န့ၣ် တဲဝဲဒၣ်ဒ်လဲၣ်န့ၣ်, သဝီသးပှၢ်ဧၢ, အဝဲဒၣ်အံၤဒုးလၢယဂီၢ်လီၤ. တဘၣ်သီၣ်တဘၣ်သဲနီတမံၤတဂ့ၤ, နမ့ၢ်သီၣ်ဒီးနကီၢ်တဖံးဒီး ယကကိးသၢကဒါပြးလီၤ. သီၣ်နီတစဲးတဂ့ၤဝဲဒုး နီၢ်ကုသူ, နီၢ်ကုသူဒိပိာ်မုၣ်ဂ့ၤ ဒိပိာ်မုၣ်ဝါတဘၢဘၢအံၤဒုးန့ၣ်နီၤ, ပှၤယက့ၤပာ်လၢယမါလီၤ. ပှၤဖးမုၢ်ဒိၣ်တဒါဒီး ဒိးဒီးကသ့ၣ်ဒိးဒီးကဆီဧဲ တဲဝဲ, ဒၣ်ခ့ဒၣ်ပှၤဒီဒူၣ်ဒီထၢဒီး မ့ၢ်ဘၣ်တဲန့ၣ်နီၤ, ယီၢ်ဒ့လိၤန့ၣ်ဒီးချံၣ်, ယီၢ်ဒ့လိၤန့ၣ်ချံၣ်ဆၣ်မတၤ, အဝဲဃဲအဘီအနးန့ၣ် ပီ ဒၣ်ပျဲၢ်သ့ၣ်တဖၣ်န့ၣ် ပီခံဒီဖှဲးဃီန့ၣ်, ပှၤပျံၤဘၣ်လီၤ. သဝီသးပှၢ်နာ်က့ပျံၤတၢ်သံယဲလီၤနၤ. ဘၣ်ဃးလၢနီၢ်ကုသူအီၤန့ၣ်နီၤ ကိးပသူကိးဃးထီၣ်လီၤနၤ. အါ, မၤစၢၤ, ကၠီတၢ်မ့ၢ်ဆါဧၢ, မၤစၢၤ, ကၠီတၢ်မ့ၢ်ဆါဧၢ မၤစၢၤနၤ. ပှၤနီၢ်ကုသူန့ၣ်နီၤ ကိးထီၣ်ယဲန့ၣ် ပျၢ်ဟးဝံၤလီၤန့ၣ် အမိၢ်န့ၣ်နၢ်ဟူလံ တဘျီန့ၣ် နီၢ်ကုသူအမိၢ်န့ၣ်ဒွးဒုး ဘၣ်ဃးလၢပှၤဟဲလီၤဒိးကသ့ၣ်ဒိးကဆီတရၢၣ်ဒုး ကက့ၤကိးအဖိမုၣ်ဒီးလီၤတံၢ်လီၤ. ခီဖျိလၢအဖိမုၣ်န့ၣ် ဒိပိာ်မုၣ်ဂ့ၤ ဒိပိာ်မုၣ်ဝါအဃိန့ၣ်နီၤ. စးထီၣ်ဖဲန့ၣ်ဘျီဒုန့ၣ် မ့ၢ်ဘၣ်တဲနီၢ်ကုသူအမိၢ်န့ၣ် ဟဲစံၣ်လီၤနၤ, ဖိမုၣ်, အါဖိမုၣ်, ဘၣ်မနုၤလဲၣ်, မိၢ်မိၢ်ဟဲလံနၤ, မိၢ်မိၢ်ဟဲလံနာ်က့နီၤ ဖးမုၢ်ဒိၣ်ကိးဃးတံၢ်လီၤ ဟဲဃီဒံး ဟဲဃီဒံး. နမ့ၢ်ပှၢ်န့ၣ် နမ့ၢ်အဲၣ်ဒိးသံန့ၣ် ဟဲဃီ, နမ့ၢ်အဲၣ်ဒိးသံန့ၣ် နဖိမုၣ်ဝဲဒုးယက့ၤကိးလီၤ. ဖဲန့ၣ်ဘျီန့ၣ်နီၤ ဖးမုၢ်ဒိၣ်ကိးဃးတပျၢ် တဲဝဲဒၣ် ဖးမုၢ်ဒိၣ်န့ၣ်နီၤ မၢဝဲဒၣ်ဘၣ်ဃးလၢအပျဲၢ်ဖိန့ၣ် လဲၤဖီၣ်ဝဲဒၣ်ဘၣ်ဃးလၢနီၢ်ကုသူအမိၢ်န့ၣ်လီၤ. တုၤမ့ၢ်လၢ တဲဝဲဒၣ်ဖးမုၢ်ဒိၣ်န့ၣ် မၢဝဲဒၣ်ပျဲၢ်ဖိလဲၤဖီၣ်ဝဲဒၣ်နီၢ်ကုသူအမိၢ်န့ၣ်ဘျီန့ၣ် ဟဲကၠီဃီၤဝဲဒၣ်တီတီဝဲဖဲတၢ်ကပၤန့ၣ်, ဖဲန့ၣ်န့ၣ်နီၤ ဖးမုၢ်ဒိၣ်န့ၣ် ဒိးဒီးကဆီဖါတံၢ်တဒုနၤ တဲဝဲ, အမဲအိၣ်တခီလီၤကဆီဖါဒုန့ၣ်, ပကိးလၢကဆီဖါတခီမဲန့ၣ်မး, အမဲအိၣ်တခီလီၤနၤ, ဝၣ်ဃီၤန့ၣ်နီၤ, ကဆီဖါဒုန့ၣ် မၤသံညီနုၢ်တၢ်မး ဆဲးသံညီနုၢ်တၢ် မဲအိၣ်တခီန့ၣ် ဆဲးဒၣ်န့ၣ်, တပျံၤနီတဘျီဘၣ်, ဘၣ်ခိၣ်ဒီးခိၣ် ဘၣ်သးဒီးသး ဘၣ်ကပၤဒီးဘၣ်ကပၤလီၤ. ဖဲန့ၣ်နီၤ ဖးမုၢ်ဒိၣ်မၢလီၤဖါတခီမဲန့ၣ်, ဝၣ်ဃီၤဆဲးသံနၤ, တခီမဲဖီၣ်ဒ်န့ၣ် ဆဲးညီကၠီအူဒီးဃီၤထူၣ်ကပၤန့ၣ် ကဲဘိဆီ, ဘၣ်ဖဲန့ၣ်ဘျီ နီၢ်ကုသူအမိၢ်န့ၣ်သံဝဲန့ၣ်. တုၤမ့ၢ်လၢနီၢ်ကုသူအမိၢ်သံဘျီန့ၣ်နီၤ နီၢ်ကုသူရၤဒုးအဟီၣ်ဒၣ်ဒီး နီၢ်ကုသူအပၢ်န့ၣ်နီၤ, တုၤမ့ၢ်လၢနီၢ်ကုသူအပၢ်န့ၣ် ထံၣ်ဝဲဒၣ်လၢ တဲဝဲ ဖးမုၢ်ဒိၣ်န့ၣ်နီၤ, အမၤသံဝဲဒၣ်ဘၣ်ဃးလၢအမါဘျီန့ၣ်နီၤ, မၤသံဝဲဒၣ်နီၢ်ကုသူအမိၢ်ဘျီန့ၣ်နီၤ, ပှၢ်မ့ၢ်ဖဲ နီၢ်ကုသူအပၢ်န့ၣ်နီၤ, ကၢထီၣ်ခံန့ၣ် လဲၤစံၣ်ဝဲဒၣ်ဆူတဝီသးပှၢ်န့ၣ် တဲဝဲဒၣ်, အါ, တမ့ၢ်ဘၣ်, လၢဖိဒိၣ်ခွါတၢ်မံၤမး ဖိဒိၣ်ခွါတၢ်မံၤအိၣ်တၢ်လီၢ်န့ၣ်, ပတိၢ်နီၣ်လဲၤကျဲလၢ ကဘၣ်လဲၤစံၣ်လၢကျဲခွဲန့ၣ် ကဘၣ်လဲၤက့ၤကျဲဖျဲၣ်ပာ်လဲၣ်, ကဘၣ်လဲၤကိးဘၣ်အီၤတကဲနၤပှၤအံၤဒုး, တကးဒံးဘၣ်န့ၣ် အဖိဒိၣ်ခွါတၢ်မ့ၢ်ဆါန့ၣ်မး, လၢဖိမုၣ်နီၢ်ကုသူအတၢ်တီခွါန့ၣ်, တဲနၤကွံာ်လီၤလၢအစံၣ်တပၤန့ၣ် နမ့ၢ်လဲၤတုၤလၢကျဲဖးဒ့လၢကျဲဒီၣ်ဃီကျဲဖးဒ့န့ၣ်, ကျဲထီၣ်ဆူထံခံတဘိ ကျဲခွဲဃီၤဆူတၢ်ကပၤလီၤန့ၣ် နဘၣ်လဲၤလၢအစံၣ်တဘိန့ၣ်, အီ ကန့ၣ်လီၤ တဝီသးပှၢ်ဧၢ ယကလဲၤလူၤဃုလီၤတဘျီညါ. ပှၢ်နီၢ်ကုသူအပၢ်န့ၣ်နီၤ ဝံၤအီၤဒီးဃဲတြၢ်တဖျၢၣ်ဘျီန့ၣ် စံၣ်လီၤ ခီၣ်ဖံးခီၣ်ဖျီတပာ်လၢၤဘၣ် ထဲကူဒိတဘ့ၣ်န့ၣ်နီၤ, လီၤတဲာ်လီၤဖျုကူထီၣ်က့ၤထဲကူမးတချုးလၢၤဘၣ်တဲဝဲ, လဲၤစံၣ်ဝဲဒၣ်ဆူတံၢ်မံၤအိၣ်တၢ်လီၢ်န့ၣ် တဘျီန့ၣ်နီၤ, နီၢ်ကုသူအပၢ်န့ၣ် လဲၤစံၣ်ညါ, စံၣ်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 ထီၣ်ကစၢၢ်လီၤကလိန့ၣ် အိၣ်ဘှံးတသ့လၢၤဘၣ်. အဲၣ်ဒိးလဲၤကိးဝဲဒၣ်လၢတံၢ်မံၤလၢကဟဲမၤစၢၤတၢ်အဂီၢ်န့ၣ်လီၤနၤ. ပှၢ်တုၤမ့ၢ်လၢနီၢ်ကုသူအပၢ်န့ၣ်လီၤ လဲၤစံၣ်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  လဲၤတဲဝဲဒၣ်လဲၤတၢ်ဝံၤနီၤ မုၢ်ခံးဆွံ လဲၤတုၤဝဲဒၣ်လၢတံၢ်မံၤအိၣ်တၢ်လီၢ်န့ၣ်နီၤ, တုၤဝဲဒၣ်လၢတၢ်မ့ၢ်ဆါအိၣ်တၢ်လီၢ်ဘျီန့ၣ် တဲဝဲဒၣ်ဒ်လဲၣ်န့ၣ် အါ တံၢ်မံၤဧၢနီၤ, အါ ဝဲဒုးမ့ၢ်ဘၣ်တဲလၢ အဝဲနီၢ်ကုသူအမိၢ်န့ၣ်ဒုးနီၤ, ဖးမုၢ်ဒိၣ်အကဆီဖါဆဲးသံလံ. အဃိန့ၣ် ယဖိမုၣ်နီၢ်ကုသူနာ်က့နီၤ ဖးမုၢ်ဒိၣ်ကစီၤလီၤ ဝဲဒုးန့ၣ်, ယဆိကမိၣ်သးဒုးက့ၤဖျိဖးယံာ်လံ ဝဲဒၣ်ဒုး အဝဲဖးမုၢ်ဒိၣ်န့ၣ်ဒုးက့ၤကၠီဝဲဒၣ် ယဖိမုၣ်နီၢ်ကုသူန့ၣ်ဒုး ကက့ၤကွဲလၢကျဲကက့ၤဖျိဖးယံာ်လံနၤ. အါ တၢ်မ့ၢ်ဆါန့ၣ် အိၣ်လၢတၢ်ဖီခိၣ်န့ၣ်နီၤ တခွ့လီၤညါကၠိလၢတၢ်ခီၣ်ထံးန့ၣ် ဖျိထီၣ်ဒၣ်န့ၣ်တဲ, မတၤလဲၣ် ဖါတံၢ် နတဲမတၤလဲၣ် နၤန့ၣ်မတၤလဲၣ်. အါ နီၢ်ကုသူအပၢ်ဧါ ယမံၤပှၢ်ဟဲဖါတံၢ်ဧၢ, ဖဲလဲၣ် အိၣ်တသ့လၢၤဘၣ်ဝဲဒုးကလဲၤလီၤ. ဖဲန့ၣ်ဘျီန့ၣ်နီၤ တၢ်မ့ၢ်ဆါဒုးန့ၣ် လၢမုၢ်ခံမုၢ်နၤန့ၣ် ကရီကဒါကွဲထီၣ်တံၢ်မံၤနၤ တံၢ်ဧၢ တံၢ်မံၤ, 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 လဲၤလီၤ. တလဲၤဘၣ်ဒုးတသ့လၢၤဘၣ်, တဘျီညါဒုးအိၣ်တသ့လၢၤဘၣ်. ပှၢ် တၢ်မ့ၢ်ဆါန့ၣ်ဒုးတဘျီန့ၣ်ဒုး သူၣ်ဘၣ်ဒိသးဘၣ်ဒိ သူၣ်ကိၢ်လိာ်သးကိၢ်လိာ်ဒီး တၢ်မ့ၢ်ဆါတဲယၤလဲၣ်န့ၣ်, နဖိမုၣ်န့ၣ်မ့ၢ် ယကဖီၣ်အစုတကဲလီၤ ယဖီၣ်ဝဲသးတလီၤဒံးဘၣ်. ဘၣ်ဃးလၢဖးမုၢ်ဒိၣ်တၢ်ဒုး အါ ကန့ၣ်ဒုးတသ့ဘၣ်. တၢ်မ့ၢ်ဆါန့ၣ်နီၤ တဘျီန့ၣ်ဒုးန့ၣ် ကွၢ်လီၤတံၢ်မံၤဒီး နီၢ်ကုသူအပၢ်န့ၣ် ဖျိးလီၤ မုၢ်ခံမုၢ်နၤန့ၣ် ထံၣ်တၢ်ဘၣ်ဆိဖျိးလီၤ. မၤဝဲဖဲန့ၣ်ဘျီန့ၣ်နီၤ တံၢ်မံၤနၤဒီးဂဲၤလီၤဆိနၤ, ဂဲၤလီၤဝဲကျုၢ်န့ၣ် ဆိဖးထီဂၤဆိဂၤဆိတကးဒံးဘၣ်န့ၣ် ဝံၣ်ဘၣ်လၢချၢဃံ ဒီးပိၢ်တကုာ် ဆိဂၤဆိဂၤဆိ အပိၢ်ဂၤဆိဂၤဆိဘၣ်ဒံး, ကၠီဆိဂၤဆိဂၤဆိလၢစုလိၤတကးဒံးဘၣ် ဝံၣ်ဃာ်လၢလိၤတဂၤတဆိန့ၣ်, ဖျိးလီၤတဘျီန့ၣ် ဝဲတၢ်မ့ၢ်ဆါန့ၣ် ဖီၣ်ထီၣ်ဒီးအချံၣ်ဒီးဝံၣ်ထီၣ်ဒီးအချံၣ်ဆၣ်, ဘၣ်ဃးလၢတံၢ်မံၤန့ၣ်နီၤ, ပှၤကစၢၢ်ခိၣ်ဝဲဒၣ်, အဝဲဒၣ်န့ၣ်ဒီးဃဲတြၢ်တဖျၢၣ်ဒီးဃဲမၤကူတဘ့ၣ်လီၤ. ဖျိးလီၤယံာ်လီၤဘျီ နီၢ်ကုသူအပၢ်နာ်က့လၢပှၤလီၢ်ခံန့ၣ် မဲာ်ပျဲၤမဲာ်ပျဲၤမဲာ်ပျဲၤမဲာ်ဟးသီၣ်ထဲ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 နၤ, တဲတၢ်သီၣ်က့ၤသီသီတသီသီလီၤ, တၢ်မ့ၢ်ဆါန့ၣ်ဒုးဒွးလၢ ပှၤအိၣ်တသ့လၢၤဘၣ် ဘျီတၢ်မ့ၢ်ဆါတဲယၤလဲၣ်, ဖါတံၢ်ဧၢ, ပသးဆံးတဂ့ၤ, ဖါတံၢ်သးဆံးတဂ့ၤ, သးဆံးတဂ့ၤ, ဖါတံၢ်ဧၢ, သးဆံးတဂ့ၤ, တလိၣ်ဘၣ်. ယလူမုၢ်ချုးဒုး ဖါမုၢ်ဒိၣ်န့ၣ်ဒုး ကိးထီၣ်တဲဝဲဒုး, ဖဲန့ၣ်ဘျီန့ၣ်နီၤ ပှၤတံၤမံၤနာ်က့ၤတဲဝဲဒၣ်, အါ ကရီဟီၣ်ကရီဟီၣ်, ပှၤဖဲန့ၣ်ဘျီနီၢ်ကုသူအပၢ်န့ၣ်လီၤဘှံးဒၣ်ဒုး အိၣ်ဘှံးမးတချုးဘၣ်တဲဝဲ လီၤဘှံးလီၤတီၤနာ်က့ၤနီၤ ပှၤစံၣ်တဲာ်သးလီၤနၤ က့ၤစံၣ်စံၣ်စံၣ်ဒီးဆိဂၤဆိဂၤဆိန့ၣ် ဖျီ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  မုၢ်ဝါသီတဘ့ၣ်, မုၢ်ဝါသီတဘ့ၣ်လီၤန့ၣ် က့ၤလီၤနၤ က့ၤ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 ဒီး မုၢ်ထူၣ်ဒီးတမုၢ်ထူၣ်လီၤန့ၣ် တုၤဝဲဒၣ်လၢ တဲဝဲဒၣ်ဘၣ်ဃးလၢ အသဝီန့ၣ်လီၤ နီၢ်ကုသူပၢ်သဝီန့ၣ်, တုၤလၢအသဝီလီၤန့ၣ်နီၤ ပှၤကွၢ်လီၤဒူဖိသဝီဖိသ့ၣ်တဖၣ်န့ၣ်နီၤ ဟံၣ်လီၤပှဲၤဟံၣ်လီၤပှီၤ, တဲဝဲဒၣ်သဝီသးပှၢ်နာ်က့ၤန့ၣ် ခိၣ်လုာ်နၢ်လုာ်မဲထီၣ်လုာ် မဲဖျိးတၢ်ဖျိး, ဘၣ်တဲလၢနီၢ်ကုသူအမိၢ်န့ၣ်နီၤ သံလီၤတီဝဲဒၣ်ဖဲ တခီ အဝဲဃီထူၣ်တထူၣ်န့ၣ်အကပၤန့ၣ်လီၤ. နီၢ်ကုသူအပၢ်န့ၣ်နီၤ တုၤမ့ၢ်လၢက့ၤထံၣ်ထီၣ်ဝဲဒၣ်မါလီၤန့ၣ်နီၤ ဟီၣ်ဒၣ်ဒုး ဒီးဖိမုၣ်ခီခီဒီးအကစၢ်ဒီး ဟီၣ်ဒၣ်ဒုးသူၣ်လၢသးလၢသူၣ်ကၠီသးကၠီလၢကၠီ, တၢ်မ့ၢ်ဆါန့ၣ်ဒုးသးလီၤဘှါလၢကၠီ, ဘျီန့ၣ်နီၤ တံၤမံၤကွၢ်လီၤတၢ်မ့ၢ်ဆါမဲာ်တဲ ဖိဒိၣ်ခွါဧၢ, သးဆံးတဂ့ၤ, တံၤတဲ, ပကလူလီၤ, တလိၣ်ဘၣ်ဒ်လဲၣ်ဒ်လဲၣ်ဒီး ပကလူကယီကယီနီၤ, ပမုၢ်ချုးဒုးန့ၣ် ပကကွၢ်ကျဲလၢအဘၣ်လီၤဝဲဒၣ်အံၤဒုး, တၢ်မ့ၢ်ဆါတဲဝဲဒၣ် အၢ, မ့ၢ်ကန့ၣ်ဒုးဒီး တလိၣ်ဘၣ်, ပကရှဲဝ့ဆိကါအံၤနီၤ, ပကလဲၤခူၣ်လီၤဆိဝဲကလၢအမိၢ်န့ၣ်, ပကပာ်လီၤဝံၤ ပကမၤရှဲမၤလဲဝံၤဖဲဘျီဒီး နၤန့ၣ်ယၤဒုး ပကစးထီၣ်ဝံဒီးဘုဘ့ၣ်ဟုသးလီၤဒီး ပကစးထီၣ်လူၤပိာ်ကၠိန့ၣ်လီၤနီၤ. ပှၤ ဖဲန့ၣ်ဘျီန့ၣ်နီၤ နီၢ်ကုသူအပၢ်န့ၣ်ဒီး မ့ၢ်ဘၣ်တဲန့ၣ်နီၤ, ပှၤမၤဂ့ၤမၤဝါဂ့ၤကွၢ်မါန့ၣ်ဒီး ကတဲာ်ကတီၤထီၣ်ဘၣ်ဃးလၢတၢ်အီၣ်တၢ်အီကီၢ်တကဲးဒီး မဲာ်ဆီဖိတဘ့ၣ်ခံဘ့ၣ်ဧါ, ဒီးသဝီဖိသ့ၣ်တဖၣ်လၢအအိၣ်တ့ၢ်တကျါန့ၣ်နာ်က့နီၤ, ကတဲာ်ကတီၤထီၣ်ကီးထိးဖိတဒုဧါ, ဖီထီၣ်တ့ထီၣ်အီၣ်, အီၣ်သကိးအီၣ်သကိးအီသံးအီၣ်မ့ၤနၤတဝံၣ်လၢၤဘၣ် တဘျီန့ၣ် တဂၤဒီးတဂၤန့ၣ်ဒီး ပှၤလၢတၢ်သူၣ်ဘၣ်ဒိသးဘၣ်ဒိတဂၤလၢတၢ်ကိၢ်တၢ်ဂီၤလီၤနၤ. တဘျီန့ၣ်နီၤ တဲဝဲဒၣ်ဒ့မုၣ်ဖိတဂၤန့ၣ် ဟဲလီၤလီၤန့ၣ် ဟဲလီၤန့ၣ် ပှၤတဲတၢ်ဖးညါန့ၣ် တကတၢၢ်လၢၤဘၣ်နၤ. တဲဝဲဒၣ်ဒ်လဲၣ်န့ၣ် ဖးမုၢ်ဒိၣ်န့ၣ်နီၤ ဖီၣ်ဆူၣ်သး မၤဆူၣ်မၤကၠီၤသးလီၤ. သးသးတမုာ်ယ့ၢ်ဘၣ် ဝဲဒၣ်အံၤဒုးသးတမုာ်ဘၣ်. ပမိၢ်ပပၢ်န့ၣ်မ့ၢ် ကွၢ်ထွဲပှၤလၢအဂ့ၤလီၤ. ပတၢ်အဲၣ်တီမးတဖီဘၣ် ပစုနီၢ်ခဲနီၢ်ခီဘၣ် ဖးမုၢ်ဒိၣ် ဖးမုၢ်ဒိၣ်န့ၣ်ဒုး မုၢ်ချုးဒုးဘၣ်သးကိးကီလီၤ. တၢ်မ့ၢ်ဆါန့ၣ်ဒုးနီၤ တုၤမ့ၢ်လၢဒ့မုၣ်ဖိန့ၣ် ဟဲလီၤတဲယၤမး တၢ်မ့ၢ်ဆါတဲဝဲဒၣ်ကလဲၣ်န့ၣ် ဒ့မုၣ်ကိၢ်ရ့ၣ် ကၠီတဲ သးဆံးရ့ၣ်နီၤ ကၠီတဲ ကၠီမုၢ်ချုးန့ၣ် ကၠီကဟဲက့ၤကၠီန့ၢ်နၤမူနီၤ ကၠီကကွၢ်လၢနဲဒီးမၤန့ၣ် ကၠီကမၢနမၤနယၤလၢပျးလီၤ နဲဒီးကိးကီဧါ နဲဒီးဘျးအီၣ်အနၢ် နဲဒီးကၢ်အီၣ် အဘီလိခံတိၢ်န့ၣ် နဲဒီးကၢ်အီၣ်ယၤ ကၢ်အီၣ်န့ၢ်ကၠီလီၤနီၤ တသးကိၢ်တဂ့ၤ ကန့ၣ်ဟီဒ့မုၣ်ဖိန့ၣ်သးခုၣ်လီၤက့ၤတကဲး ပှၤ ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၤတၢ်မ့ၢ်ဆါန့ၣ်ဒုး အိၣ်ဝဲတသ့အိၣ်တဘၣ်လၢၤဘျီန့ၣ်နီၤ တၢ်တဟါန့ၣ် တၢ်မ့ၢ်ဆါန့ၣ်က့ၤမံတန့ၢ်လၢၤဘၣ် ဆိကမိၣ်ဝဲဒၣ်လၢ အတၢ်အဲၣ်တီမုၣ်နီၢ်ကုသူန့ၣ် နဆိကမိၣ်ဝဲကယီကယီလီၤ မဲာ်ထံလီၤ ဘျီဒီးမံဘၣ်လိာ်သးန့ၣ် နါဒ့ခံအ့ၣ်ယွၤလီၤပှဲၤ အနါဒ့ခံဖဲအထးခိၣ်ကပိာ်ကပၤန့ၣ် ဖဲနါဒ့ခံခါလၢထးခိၣ်ကပိာ်ကပၤန့ၣ် နအ့ၣ်ထီၣ်ပလိညါတလိၣ်ဖးဒိၣ်ဖးဒိၣ်န့ၣ် ယွၤလီၤယွၤလီၤပြးပြးဖဲန့ၣ် ဆှံဝဲတဆှံဝဲတကဲလၢၤဘၣ်. ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါန့ၣ်မံဘၣ်သးဃဲနၤ မံဘၣ်သးဃဲကနၤဘျီန့ၣ်နီၤ လၢအတၢ်မံမီၢ်ပူၤန့ၣ် ဖုသးပှၢ်တဂၤန့ၣ် ဘၣ်ဃးလၢဖုယ့ၣ်သ့းဖးဒိၣ်န့ၣ်နီၤ တဲအီၤဒ်လဲၣ် လံၤခွါဧၢ, တဘၣ်သးဆံးတဂ့ၤ, ဘၣ်ဃးလၢနီၢ်ကုသူန့ၣ်နီၤ ဖုကွၢ်ထွဲန့ၢ်နၤလၢအဂ့ၤကတၢၢ်လီၤ သးဆံးတဂ့ၤ. ဘၣ်ဆၣ် ခဲမုၢ်ဆ့ၣ်လၢမုၢ်ဆ့ၣ်ထီၣ်လၢဂီၤဂီၤန့ၣ် နကဘၣ်စးထီၣ်လူၤလီၤ. ဘၣ်ဃးလၢတံၤမံၤလၢနဟဲအိၣ်ဒီးအီၤတဂၤန့ၣ် မ့ၢ်ပိာ်နခံန့ၣ်နီၤ ဂ့ၤတစဲးဖိဘၣ်မနုၤဃိလဲၣ်. အဝဲဒၣ်န့ၣ်နၢၤပှၢ်ဒီးနၢၤတၢ်လီၢ်တၢ်ကျဲလီၤ. အဃိန့ၣ်န့ၣ်နီၤ မ့ၢ်ဘၣ်တဲန့ၣ် နမ့ၢ်လူၤန့ၣ် နက့ၤမ့ၢ်တုၤဘၣ်ဖုးလၢဖုတၢ်လီၢ်တၢ်ကျဲလီၢ်လံၤလၢနလဲၤအိၣ်ဘၣ်အလီၢ်န့ၣ်န့ၣ်နီၤ လၢချၢၣ်ဖးဒိၣ်တထူၣ်န့ၣ်အကပၤန့ၣ် ဖုပာ်ဝဲဒၣ်ဖုချံၣ်ဆါအိၣ်ဖဲန့ၣ်တဘ့ၣ်. ဖုချံၣ်ဆါတဘ့ၣ်န့ၣ်ဒုး တမ့ၢ်ချံၣ်ဆါကလီကလး ချံၣ်ဆါယိယိဖိဘၣ် ဖုတဲ. လၢတၢ်ကိၢ်တၢ်ဂီၤအလီၢ်န့ၣ် ချံၣ်ဆါတဘ့ၣ်န့ၣ်ဒုး နခးဒီးဟဲက့ၤလၢနအိၣ်လီၤ ဖုတဲ. အဃိန့ၣ်န့ၣ်နီၤ နမ့ၢ်က့ၤဘၣ်န့ၣ် ဒ်သိးဖုတဲနၤအသိးန့ၣ် သးပ့ၤနီၣ်တဂ့ၤ. ဖုကကွၢ်န့ၢ်နၤဘၣ်ဃးလၢနီၢ်ကုသူန့ၣ် ဖုကကွၢ်နၤလၢအဂ့ၤကတၢၢ်လီၤ. ပှၤစးထီၣ်ဖဲန့ၣ်လီၤန့ၣ် တၢ်မ့ၢ်ဆါမံနီၢ်သးခွါကနၤဒ်ဒီး အဲၣ်ဒိးဒၣ် ကွၢ်လီၤမုၢ်တဘ့ၣ် ပ ပှၢ်မုၣ်ပီဟးလီၤလၢသီတကၠိၢ်ဖိဒံးလီၤဒီး, အလၤ မုၢ်တဘ့ၣ်ဆီကအိၣ်ဆံးယံာ်လဲၣ်နၤ, ကဝါဆံးယံာ်လဲၣ်နၤ, ဆီကအိၣ်ဆံးယံာ်လဲၣ်နၤ, ဖဲနီၤတမ့ၢ်ဆါမံတန့ၢ်လၢၤဘၣ်နၤ, အိၣ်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  ဆီအိၣ်တဝီ, ပှၢ်တမ့ၢ်ဆါဂဲၤဆၢထၢၣ်ခွါ, ကိးလီၤဝဲဒၣ်တံမံၤန့ၣ် ဝဲတံမံၤ, ပဖျီဝဲဧါ, လဲၤလိလီၤ, လဲၤလိလီၤ. ပှၢ်န့ၣ်ဒုးက့ၤထီၣ်လၢတၢ်လီၢ်တၢ်ကျဲလၢယဖုဖးဒိၣ်လၢဖုယံသ့းအိၣ်တၢ်လီၢ်ကပၤလၢညါဖဲန့ၣ်လီၤ. လၢတၢ်လီၢ်တၢ်ကျဲလၢအဂၤဒုးဆိကမိၣ်ဒုးတမၤဝဲဘၣ် ကက့ၤပာ်ဝဲဒၣ် နီၢ်ကုသူန့ၣ်လၢအဖုအိၣ်တၢ်လီၢ်န့ၣ်လီၤ. စးထီၣ်ညီမ့ၢ်ဖဲန့ၣ်ဘျီန့ၣ်နီၤ တံမံၤနာ်က့ဒုးကတဲာ်ကတီၤထီၣ်သးဒီးဃဲမၤကိၤတဘ့ၣ်ဒီး မ့ၢ်ဧါကပၢၤဧါ ဘိၣ်ထီၣ်မ့ၢ်ဘိၣ်ထီၣ်ထံကတဲာ်ကတီၤထီၣ်ကပၢၤဒီး ထွံန့ၣ်ဒီးဘုဘ့ၣ်ဟုသးန့ၣ်, တဘျီန့ၣ် ဘၣ်ဃးလၢတမ့ၢ်ဆါဒီးတံမံၤန့ၣ်နီၤ, ပှၢ်ကွၢ်လီၤတဝီသးပှၢ်မ့ၢ်ဂ့ၤ နီၢ်ကုသူအပၢ်မ့ၢ်ဂ့ၤ တဲဝဲဒၣ်, ပကလဲၤလီၤ, ပကလဲၤလူက့ၤတၢ်ဘၣ်ဃးလၢနီၢ်ကုသူလီၤ တဘျီန့ၣ်, တဝီသးပှၢ်တဲဝဲဒၣ် မ့ၢ်ကန့ၣ်န့ၣ်, မ့ၢ်လဲၤန့ၣ်လဲၤနီၤ, အဃိန့ၣ်လဲၤလၢအဂ့ၤကတၢၢ်နီၤ. ဖဲန့ၣ်ဘျီန့ၣ် တမ့ၢ်ဆါန့ၣ် ကွၢ်ထီၣ်တဝီသးပှၢ်မ့ၢ်န့ၣ် တဲဝဲဒၣ် တဘၣ်ကိၢ်တဂ့ၤ, တၢ်ဒိၣ်သဝီသးပှၢ်ဧၢ, ဒ်ယအၢၣ်လီၤတ့ၢ်နၤအသိးလၢယကမၤစၢၤနဒူသဝီဖိ ယကမၤစၢၤနၤန့ၣ်နီၤ, ယကမၤစၢၤလၢအဂ့ၤကတၢၢ်တုၤလၢယသးသမူဟးထီၣ်န့ၣ်လီၤ. အါ တံမံၤနာ်က့တဲဝဲဒၣ် အါ လိၣ်ကိၢ်ဘၣ် ဒိၣ်ဖု, ပကမၤလၢအဂ့ၤကတၢၢ်လီၤ. ဖဲန့ၣ်ဘျီန့ၣ် တမ့ၢ်ဆါဒီးတံမံၤခံဂၤနီၤ ကတဲာ်ကတီၤထီၣ်သးခံဂၤန့ၣ်, ဘျီန့ၣ်စးထီၣ်လူၤဝဲဒၣ်ဘၣ်ဃးလၢနီၢ်ကုသူန့ၣ်လီၤ. တၢ်တဲဝဲဒၣ်လၢ တုၤမ့ၢ်လၢတမ့ၢ်ဆါဒီးတံမံၤခံဂၤန့ၣ်, တုၤမ့ၢ်လၢမုၢ်ဆ့ၣ်ထီၣ်လီၤန့ၣ် ကတဲာ်ကတီၤထီၣ်သးခံဂၤန့ၣ် လၢကလဲၤလူၤဝဲဒၣ်ဘၣ်ဃးလၢ ဖးမုၢ်ဒိၣ် က့ၤကွဲဝဲဒၣ်ဘၣ်ဃးလၢ တမ့ၢ်ဆါတၢ်အဲၣ်တီမုၣ်နီၢ်ကုသူန့ၣ်လီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ တမ့ၢ်ဆါဒီးတံမံၤခံဂၤန့ၣ် ဒုးပိာ်ထီၣ်လိာ်သးခံန့ၣ်, ဂီၤထၢၣ်သၢန့ၣ်ဖျိးလံနၤ, မုၢ်ဝါဝါတဝါဝါန့ၣ်ဖျိးလံ, တူၢ်ကျူတူၢ်ကျူတူၢ်ကျူလဲၤလီၤ. ဘျီန့ၣ်ဒုးတဂၤဒီးတဂၤန့ၣ်လၢ တၢ်သူၣ်တမုာ်သးတမုာ်ပူၤလီၤနၤ လဲၤလီၤ. ဘၣ်မနုၤဃိလဲၣ်န့ၣ်နီၤ, ဖးမုၢ်ဒိၣ်န့ၣ် မ့ၢ်ပှၤရၤလၢအၢသီဒိၣ်မး, ဒီးမ့ၢ်ပှၤရၤလၢမၢတဲကီၢ်တဂၤလီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဘၣ်ဃးဝဲဒၣ်လၢတမ့ၢ်ဆါဒီးတံမံၤခံဂၤန့ၣ် စးထီၣ်ပိာ်ထီၣ်ကျဲန့ၣ် ဖျိးမးဖျိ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 း ပိာ်ဝဲဒၣ်ဘၣ်ဃးလၢဖးမုၢ်ဒိၣ်အလီၢ်အကျဲအကျဲ, အဟးဒီးကသံၣ်ကဆီ ဟးဒီးအပျဲၢ်ဖိပျဲၢ်လံၤ ဒ်သိးဟးဒီဒူၣ်န့ၣ် အလီၢ်အကျဲအကျိၤလီၤ. အဃိန့ၣ်နီၤ တမ့ၢ်ဆါန့ၣ်ဖျိးလံနၤ, ပိာ်ဝဲဒၣ်ဘၣ်ဃးလၢတံမံၤခံန့ၣ် တံမံၤန့ၣ် တၢ်လၢတံမံၤန့ၣ် နၢၤဟီၣ်ခိၣ်ဂီၤတၢ်လီၢ်တၢ်ကျဲယဲဖဲန့ၣ် ပှၢ်ရၢၢ်န့ၣ်န့ၣ် ထံကျိဟဲယွၤလီၤပှဲၤဘိလဲၣ် ထံဖိကျိဟဲယွၤလီၤပှဲၤဘိလဲၣ် ကစၢၢ်လီၤဆဲးပှဲၤလူၢ်လဲၣ် တၢ်ဒ့တၢ်တြီတၢ်လူၢ်တၢ်တြီအိၣ်ဖဲလဲၣ်န့ၣ် ဘၣ်ဃးလၢတံမံၤန့ၣ် နၢၤဝဲဒၣ်လၢာ်လီၤ တဲဝဲဒၣ်တၢ်လီၢ်ဖဲန့ၣ် အဃိခံဂၤန့ၣ်ဖျိးလီၤ, ဖျိးမးဖျိး, ဖျိးဖျိးလဲၤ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  မ့ၢ်ဘၣ်တဲန့ၣ်နီၤ, မ့ၢ်ဘၣ်တဲလၢအဖုၣ်န့ၣ်, ပှၤတံမံၤန့ၣ်လီၤကျဲန့ၣ်နီၤ, က့ၤလီၤဘၣ်ဝဲဒၣ်ကျဲတတီၤဃီဝဲဒၣ်လၢ တဲဝဲဒၣ်တမ့ၢ်ဆါလဲၤအိၣ်ဝဲဒၣ်လၢ ဖုယ့ၣ်သ့းအိၣ်တၢ်လီၢ်လၢညါကတၢ်လီၢ်လီၢ်လံၤတတီၤန့ၣ်လီၤ. တုၤမ့ၢ်လၢလဲၤတုၤဝဲဒၣ်ဖဲတၢ်လီၢ်တတီၤဘျီန့ၣ် တံမံၤန့ၣ် ကွၢ်ဝဲဒၣ်တမ့ၢ်ဆါမ့ၢ်တဲဝဲဒၣ်ဒ်လဲၣ်န့ၣ်, နတိၢ်နီၣ်ဘၣ်လီၤမ့ၢ်ယါ တၢ်လီၢ်ဝဲဒုး, မဲာ်ညါတကဝီၤန့ၣ်ဒုး နတိၢ်နီၣ်ဘၣ်လီၤဝဲဒၣ်န့ၣ် ဖးမုၢ်ဒိၣ်အိၣ်ဖဲန့ၣ်, ဒီးအဖုၣ်ဖုၣ်ဃဲးန့ၣ်အိၣ်ဖဲန့ၣ်လီၤ. အဃိန့ၣ်နီၤ, မ့ၢ်ဘၣ်တဲန့ၣ် တမ့ၢ်ဆါဒီးတံမံၤခံဂၤန့ၣ် တဲသကိးပိၢ်သကိးဒၣ် အိၣ်ဘှံးအိၣ်သါမံအိၣ်ဘှံးအိၣ်သါနၤ အိၣ်တၢ်လီၢ်တၢ်ကျဲဖဲန့ၣ် အီၣ်အီအိၣ်ဆိးဃဲဃဲ တသီၣ်တသဲဘၣ်တပျၢ်ဖိန့ၣ်နီၤ, ကနၣ်ထံဝဲဒၣ်နၤ တၢ်သီၣ်ဖုဖျါဖုဖျါလၢပှၢ်ပူၤန့ၣ်, ဖုဖျါဖုဖျါတၢ်သီၣ်တပျၢ်ဘျီန့ၣ်နီၤ, တမ့ၢ်ဆါဒိကွၢ်စူၣ်ဃဲ အိၣ်ဃိဒိကွၢ်စူၣ်ဒၣ်ဃဲဃဲလၢတၢ်ကပၤန့ၣ်, ပှၤထံၣ်ဝဲဒၣ်လၢထိးတံၢ်တဒုနၤဧၢ တဲဝဲဒၣ်, ထိးတံၢ်တဒုန့ၣ်ဒုး ပှၤအမဲာ်ခံခီန့ၣ်ဒုးဝါဆှံကနၤ တဲဝဲဒၣ် အိၣ်ညါတခွဲးဒဲးန့ၣ် ဒီးတုၤမ့ၢ်လၢ တမ့ၢ်ဆါထံၣ်ဝဲဒၣ်ထိးတံၢ်တဒုလီၤနီၤ ပှၤတသီၣ်တသဲလၢၤဘၣ်နၤ, တမ့ၢ်ဆါန့ၣ်ခွဲးတံၢ်ဝဲဒၣ်တံၢ်မံၤန့ၣ်, နကခးအီၣ်ဝဲဒၣ်ဒုး ထိးတံၢ်တဒုခး, မ့ၢ်ခးန့ၣ် ပကအီၣ်မ့ၤဖဲန့ၣ် ပကအိၣ်ကးသးဘူးဝဲဒၣ်လၢ တဲဝဲဒၣ် အဝဲ ဖးမုၢ်ဒိၣ်သ့ၣ်အိၣ်တၢ်လီၢ်အဃိန့ၣ် ပအိၣ်ကးသးဖဲ ပအီၣ်ပအီပကးအီၣ်ကးအီအိၣ် ပကအီၣ်အီဖဲမး, တံၢ်မံၤတဲဝဲဒၣ် အါလၢ ဖိဒိၣ်ခွါဧၢ မၤတဂ့ၤ တၢ်လီၢ်တတီၤအံၤဒုး ပအဲၣ်ဒိးမၤသံအီၣ်ဒၣ်ဖဲဒၣ်ဖဲတၢ်လီၢ် ဒ်သိးတၢ်လီၢ်တတီၤန့ၣ် တၢ်လီၢ်ဒ်သိး အဆူၣ်အံၤလီၤမးအဃိန့ၣ် ပတလီၤကီအီၣ်ဒၣ်ဖဲဘၣ်. ဘၣ်ဃးလၢတၢ်သးသမူန့ၣ်နီၤ ပတအဲၣ်ဒိးအီၣ်ဘၣ်ဖဲန့ၣ်, မ့မ့ၢ်လၢတၢ်လီၢ်လၢအဂုၤအဂၤဒုး ပအီၣ်ပသးလီဝဲန့ၣ်, ဘၣ်ဆၣ်တၢ်လီၢ်တတီၤဒုး ပတကြၢးအီၣ်တၢ်သူၣ်အိၣ်သးအိၣ်ဒ်သိး တၢ်သ့ၣ်တဖၣ်န့ၣ် ပတကြၢးမၤဘၣ်. ဖဲလီၤတမ့ၢ်ဆါန့ၣ် ကနၣ်ဃဲနၤ အၢဒီး မ့ၢ်ဒီး တံၢ်မံၤနတဲဒၣ်န့ၣ်ဘၣ်, တၢ်အံၤဖုဖးဒိၣ်လၢညါကၢ ဖုသီ အဝဲ ဖုယ့ၣ်သ့းအိၣ်ဖဲလၢညါကၢန့ၣ်နီၤ, အဝဲဒၣ်န့ၣ် တအီၣ်ဝဲဒၣ်ဘၣ်ဃးလၢတၢ်ဖံးတၢ်ညၣ်တၢ်သူၣ်တၢ်သးသ့ၣ်တဖၣ်န့ၣ်ဘၣ်နီၤ. အါတက့ၢ်အီၤလၢအီၣ်သ့ၣ်ဖျိဝၣ်သၣ်တၢ်ဒိးတၢ်လၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဒုးမ့ၢ်နၤထံနတဲတၢ်န့ၣ်ဘၣ်လီၤ. ဖဲန့ၣ်ဆၢကတီၢ်န့ၣ်ခံဂၤန့ၣ်အိၣ်ဃဲနီၤ ဟါလီၤခီလံဧါ ဟါလီၤခီလံဧါ. ဒီဖိဒိၣ်ဖါတံၢ်ခံဂၤနီၤ တဲသကိးတၢ်ဃဲဃဲနၤ တဲဝဲဒၣ်ဒ်လဲၣ်န့ၣ်, ခဲမုၢ်ဆ့ၣ်ဂီၤခီလၢဂီၤဂီၤလၢမုၢ်တဝါလါတဝါဘၣ်န့ၣ်နီၤ, လၢမုၢ်ဂီၤဂီၤလီၤ ဘၣ်လဲၤဂီၤဂီၤလီၤ. ပကလဲၤဝဲဒၣ်လၢဖးမုၢ်ဒိၣ်ဒီးအဖုဖုဃဲးအိၣ်တၢ်လီၢ်န့ၣ်, ဘျီန့ၣ် ပကလဲၤကွၢ်ဝဲဒၣ်နီၢ်ကုသူန့ၣ် အိၣ်တၢ်လီၢ်ဖဲလဲၣ်ဖဲလဲၣ်ဒီးပှၤကဖီၣ်ပှၤကပာ်ဖဲလဲၣ်တီၤလဲၣ်နီၤ. တဘျီန့ၣ်တၢ်နၤနီၤ အဝဲသ့ၣ်န့ၣ်ခံဂၤန့ၣ် ပိာ်သကိးတဲသကိးတၢ်ဃဲဃဲ ဖးမ့ၢ်ဆါဒီး အဝဲတၢ်မ့ၢ်ဆါဒီးတံၢ်မံၤန့ၣ် တဲသကိးတၢ်ဖဲန့ၣ် ဃဲဃဲတၢ်နၤန့ၣ်နီၤ ပှၤမုၢ်ဝါထီၣ်လံဧါ မုၢ်ဝါထီၣ်လံဧါ ဘျီန့ၣ် ဘၣ်တၢ်မုၢ်ဂီၤဂီၤသီသီ မုၢ်ပှဲၤထီၣ်ထိၣ်ဖိလံၣ်ဖိကိးသီၣ်ကွံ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 ဖဲန့ၣ်ဆၢကတီၢ်န့ၣ် ပှၤဖျိးလံအီၤခံဂၤန့ၣ် လဲၤလီၤန့ၣ် လဲၤကွၢ်စူၣ်တၢ်ဃဲဃဲနီၤ တထံၣ်ဝဲဒၣ်နီၢ်ကုသူလၢၤဘၣ်. ဒီးကွၢ်ထံဝဲဒၣ်ဖးမုၢ်ဒိၣ်ဒုးထံၣ်လံ, ဖုဃဲးနၤထံၣ်ဝဲလံနၤ, ဘၣ်ဃးလၢဖုဃဲးဒီးဖိအလံၤအပျဲၢ်အဘီၣ်သ့ၣ်တဖၣ်န့ၣ်နီၤ အိၣ်ညါဒီဒူၣ်န့ၣ် တဲဝဲဒၣ်တစှၤဂၤဘၣ်နၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၤတၢ်မ့ၢ်ဆါဒုးကွၢ်လီၤတံၢ်မံၤမဲ တဲဝဲဒၣ်တံၢ်မံၤဧၢ, ပကမၤယဲလဲၣ်, ပှၤတဒူၣ်အိၣ်ညါဒီဒူၣ်ဒီး ပမၤကနၢၤဧါ. တံၢ်မံၤဒီးလိၣ်ဘၣ်, ပိာ်ခွါလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ, ပကဘၣ်လဲၤဟံးက့ၤဝဲဒၣ်နီၢ်ကုသူန့ၣ်လီၤ. အီ ကန့ၣ်ခီဧါ, တၢ်မ့ၢ်ဆါဒုးန့ၣ် အိၣ်ဝဲတသ့ဝဲတဘၣ်လၢၤဘၣ်. မုၢ်ဝါဝါတဝါဝါန့ၣ်နီၤ, တၢ်မ့ၢ်ဆါဒုးဖုလီၤသွါလီၤတဘျီန့ၣ်, ဒီးတံၢ်မံၤခံဂၤန့ၣ် တုၤလၢတၢ်မ့ၢ်ဆါဝၢ်လီၤန့ၣ်နီၤ ခးတံၢ်ပှၤညီဒီးချံၣ်န့ၣ် တထံၣ်တဂၤ တထံၣ်တဂၤ တထံၣ်တဂၤ, မ့မ့ၢ်လၢတံၢ်မံၤန့ၣ်နီၤ ဝၢ်လီၤထံၣ်ခီန့ၣ်နၤ ပှၤကျီတပျၢကျီဒံးဒိးဒၣ်အံၤလီၤ. ဒီးလူၤဃုဝဲဒၣ်နီၢ်ကုသူန့ၣ်နီၤ တဘၣ်ဘၣ်နၤ နီၢ်ကုသူရၤန့ၣ် ပှၤလဲၤပာ်ဖဲလဲၣ်န့ၣ်တထံၣ်လၢၤဘၣ်. ဒီးဖဲန့ၣ်ဆၢကတီၢ်နီၤ ဖးမုၢ်ဒိၣ်န့ၣ် တုၤမ့ၢ်လၢဝဲဒၣ်လၢထံၣ်ထီၣ်ဝဲဒၣ်လၢတံၢ်မံၤဒီး တၢ်မ့ၢ်ဆါဟဲလီၤမၤကတၢၢ်ထီၣ်ကတၢၢ်လီၤဒၣ်, ဟဲမၤသံအခ့အပှၤ ဟဲမၤသံအပျဲၢ်အဘီၣ်ဘျီန့ၣ်နီၤ ပှၤဖးမုၢ်ဒိၣ်အနၢကိးပသူထီၣ်ဘျီန့ၣ်နီၤ မ့ၢ်ဘၣ်တဲဝဲန့ၣ် ဖုဃဲးနၤဒုးဖုလီၤအံၤလီၤ. စးထီၣ်ဖဲဘျီနီၤ ပှၤယါခံခူၣ်ဘးလီၤယၤဝဲန့ၣ်တပျၢ်န့ၣ်, ဘၣ်ဃးလၢတၢ်မ့ၢ်ဆါန့ၣ် ခးဝဲဒၣ်ဖးမုၢ်ဒိၣ်န့ၣ်နီၤ ဘိဘၣ်ဘိဘၣ်ခးဒီးချံၣ်န့ၣ်, ပှၤဖးမုၢ်ဒိၣ်န့ၣ်ကွၢ်တၢ် တၢ်မ့ၢ်ဆါတဂၤခးတၢ်စုဘျၢလဲၣ်, ဟဲဘိဘၣ်ယၤတဘျုးထံၣ်လံတၢ်အံၤဒုးတညီဘၣ်နၤ ဖဲန့ၣ်ဆၢကတီၢ်ဘျီန့ၣ်နီၤ တၢ်မ့ၢ်ဆါန့ၣ်ခးခးမးတဲန့ၣ် အချံၣ်ဆၣ်န့ၣ်လၢာ်နီၤ, အချံၣ်ဆၣ်န့ၣ်လၢာ်ဖုးနၤဧၢ တဘျီန့ၣ်, တုၤမ့ၢ်လၢအချံၣ်ဆၣ်လၢာ်ဘျီဒုး ပှၤတဘျီဒုး ကွၢ်ဟီတံၢ်မံၤမဲန့ၣ် တံၢ်မံၤဧၢ ချံၣ်ဆၣ်လၢာ်လံ မၤယါလဲၣ်တဘျီညါ, ဘၣ်စံၣ်လီၤအသး, မ့ၢ်တစံၣ်ဘၣ်ဒုးတညီလၢၤဘၣ် အါတံၢ်မံၤဒီးစံၣ်တဂ့ၤ, ပိာ်ယခံနၤ ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်, တၢ်မ့ၢ်ဆါန့ၣ်ပိာ်ဝဲဒၣ်တံၢ်မံၤခံန့ၣ်ဃဲဃဲနီၤ, တံၢ်မံၤဒုးကျီလီၤတဘျီန့ၣ်ဒီး ဃဲတဘ့ၣ်န့ၣ်ဖျဲးလီၤနၤ, ဖျိဖျါ ဖျိဖျါန့ၣ်ဒီးပှၤကျီဒံးဒိကျီတံၤတၢအီၤန့ၣ်, မ့ၢ်ဘၣ်တဲဖဲန့ၣ် တံၢ်မံၤကျီတပျၢ်နီၤ တုၤမ့ၢ်လၢတံၢ်မံၤကျီဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖးမုၢ်ဒိၣ်န့ၣ်နီၤ, ပှၤကိးလီၤဝဲဒၣ်ဖုဃဲးန့ၣ် တဲဖုဧၢ, ပှၤဖါတံၢ်တဟဲတဂၤယဲနၤ ကျီကၠါမး, ဘၣ်မၤလဲၣ်, ပှၤဘၣ်မၤလဲၣ် တလိၣ်ကိၢ်တ့ၢ်, ဘၣ်ဃးလၢဖုဃဲးန့ၣ် ကွၢ်လၢဖးမုၢ်ဒိၣ်မဲတဲဝဲဒၣ်တလိၣ်ကိၢ်တ့ၢ် တၢ်လံၤခွါ, နဖုကွၢ်ကျဲၤပြးလီၤ ဘၣ်ဃးလၢပှၤတဂၤန့ၣ်နီၤ နဖုကျဲၤနၤလၢအဂ့ၤကတၢၢ်ထံၣ်နၤ, တဘၣ်ကိၢ်တဘၣ်ဂီၤနီတမံၤ ဖုကွၢ်ကျဲၤနၤလၢအဂ့ၤကတၢၢ်လီၤ တထံၣ်ဃီန့ၣ်ပြးလီၤ စးထီၣ်လီၤဖးမုၢ်ဒိၣ်န့ၣ် တဲဘၣ်ဖုဖုဃဲးလီၤန့ၣ် ဖုဃဲးန့ၣ်နီၤ တဘျီန့ၣ်, ကိးဃါညါတၢ်လၢအကလုၢ်ဖးဒိၣ်န့ၣ် မၢဝဲဒၣ်ဘၣ်ဃးလၢဖးမုၢ်ဒိၣ်အပျဲၢ်အဘီၣ်အခ့အပှၤသ့ၣ်တဖၣ်န့ၣ်, ဟဲက့ၤဃီၤဆူဘၣ်ဃးလၢအအိၣ်တၢ်လီၢ်တၢ်ကျဲလၢအဒၢးခီၣ်ထံးတကပၤန့ၣ်, ဖဲန့ၣ်လီၤဖုဃဲးကိးအပျဲၢ်ဖိပျဲၢ်လံၤကျါနီၤ ဟဲက့ၤဃီၤပြးကနၤ, ဖဲန့ၣ်ဖုဃဲးဝၢ်လီၤလီၤနၤတဲဝဲ ဖုဃဲးလဲၤလီၤသွါန့ၣ်ဘျီန့ၣ် ထံၣ်ဝဲဒၣ်ဒီးတံၢ်မံၤန့ၣ်လီၤ တဲဝဲ, တၢ်လၢဖုဃဲးန့ၣ်နီၤ, အဝဲဒၣ်န့ၣ် ကွၢ်ဒၣ်တံၢ်မံၤတန့ၢ်ယၤဘၣ်ဖးယံာ်လံ, ဘၣ်ဆၣ်နာ်က့နီၤ, ဘၣ်မနုၤလဲၣ်န့ၣ်နီၤ တံၢ်မံၤန့ၣ် တလဲၤလၢအတၢ်လီၢ်တၢ်ကျဲဒီး တံၢ်မံၤန့ၣ်နီၤ တလဲၤမၤဘှံးဘှါတမၤဆူၣ်အီၤနီတဘျီဘၣ်အဃိန့ၣ်နီၤ, အဝဲဒၣ်န့ၣ် တမၤတံၢ်မံၤနီတမံၤယဲၢ်ဘၣ်နၤ, ဘၣ်ဆၣ်မ့ၢ်တၢ်တနံၤညါဝံၤလီၢ်ခံဒုန့ၣ်နီၤ, တၢ်တနံၤညါဒုန့ၣ်နီၤ ဖုဃဲးပှံၤဝဲဒၣ်တပှၢ်တၢၢ်န့ၣ်နီၤ တဘျီန့ၣ်န့ၣ် ပှၤ ဖုဃဲးကိးထီၣ်လံနၤ ဘၣ်ဃးလၢဖုဃဲးန့ၣ်နီၤ အိၣ်စ့ၢ်ကီးဒီးတၢ်အုးဖးဒိၣ်တဒုနၤ, တၢ်အုးဖးဒိၣ်တဒုန့ၣ်ဒု မ့ၢ်ဘၣ်တဲန့ၣ်နီၤ စုမ့ၢ်ထီခီၣ်မ့ၢ်ထီနကွၢ်လၢတၢ်အုးလၢ တၢ်အုးအတၢ်သူအလၢအလီၤပျံၤကတၢၢ်တရၢန့ၣ်န့ၣ်, ဒီးတုၤမ့ၢ်လၢတဲဝဲဒၣ်ဖုဃဲးန့ၣ်နီၤ, တုၤမ့ၢ်လၢအဝဲတၢ်အုးဖါတံၢ်တဒုန့ၣ် ကိးလီၤဝဲဘျီန့ၣ်, တၢ်အုးဖါတံၢ်တဒုန့ၣ် ဟဲဖုလီၤညါကၠိနၤ တုၤမ့ၢ်လၢတၢ်အုးဖါတံၢ်တဒုန့ၣ် ဟဲဖုလီၤဘျီန့ၣ် လၢ တၢ်မ့ၢ်ဆါဒီးတံၤမံၤမဲာ်ညါဘျီန့ၣ်နီၤ, ဖုဃဲးန့ၣ်တဲဝဲဒၣ်ဒ်လဲၣ်န့ၣ် သုခံဂၤအံၤဒုး သုတဘၣ်ဟဲနုာ်လၢယပှၢ်ဝဲလဲၣ်နၤ, ပှၢ်ဝဲဒုး မတၤတဂၤမးဟဲနုာ်တန့ၢ်ဘၣ်. ဘၣ်ဃးလၢယပှၢ်ဝဲအံၤန့ၣ်နီၤ ယပၢဒၣ်တၢ်လီၤ. အဃိန့ၣ် ဘၣ်ဃးလၢ တံၤမံၤနၤန့ၣ် နတဘၣ်ဟဲနုာ်လီၤယပှၢ်တဂ့ၤ, နဟဲလီၤဒုးန့ၣ် နကသံလီၤတဘျီညါန့ၣ်, နစံၣ်ကပူၤဧါ နဆိကမိၣ်တပူၤလၢၤဘၣ်နီၤ. သုဝဲတရၢၣ်န့ၣ် သုဟဲမၤတၢထီၣ်တၢလီၤတၢ် သုဟဲမၤသူၣ်ဂဲၤဖးခူသဲဒီး ဟဲကူၣ်သံကူၣ်ဟါမၢ်ပှၤအဃိန့ၣ်နီၤ, တနံၤညါဒုးသုကလီၤမၢ်တၢ်ဖဲယတၢ်အုးတဒုယၤမဲာ်ညါန့ၣ်လီၤနီၤ. ဖဲန့ၣ်ဖုဃဲးန့ၣ် မၢလီၤဒၣ်တၢ်အုးဖးဒိၣ်တဒုန့ၣ် ဝၢ်ဟီလီၤနၤ. တုၤမ့ၢ်လၢဖုဃဲးန့ၣ် ပျဲလီၤဝဲတၢ်အုးဖးဒိၣ်တဒုန့ၣ် တၢ်အုးဖးဒိၣ်တဒုန့ၣ် ဖုဃီညါ တိၤ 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 တိၤ, တုၤဃီလၢတံၤမံၤအိၣ်န့ၣ်နီၤ ဖီထီၣ်တံၤမံၤနီၤ တၢ်အုးကွ့ညါတံၤမံၤန့ၣ် ဖျိးလၢသ့ၣ်ခံန့ၣ်, ဒီးဃဲတဘ့ၣ်န့ၣ်လီၤတဲာ်ဖၢကနၤ, ဒီးဃဲမုၣ်ဃဲတြၤန့ၣ် ဖျိးလီၤတဘျီန့ၣ် ဖဲန့ၣ်တၢ်အုးဒုန့ၣ် ဖီဒီးဘၣ်ဃးလၢတၢ်မ့ၢ်ဆါနီၤနီၤ, ဆီတံၢ်ကၠီဒဲးဒိးဝဲ ကွ့ဒီးဝဲတထံၣ်န့ၣ် တဲဝဲဒၣ်, တၢ်မ့ၢ်ဆါနီၤနီၤဖျိးထီၣ်လၢ တဲဝဲဒၣ် မီကဲမုၢ်လိၤန့ၣ် ကဲဘူးဆီလၢမီကဲမုၢ်လိၤန့ၣ်, ပှၢ်တဘျီန့ၣ် ဘၣ်ဃးလၢတၢ်မ့ၢ်ဆါန့ၣ်ဒုး ပှၢ်တူၢ်တပ့ၢ်လီၤနၤ, သးပအိၣ်သူၣ်ပအိၣ်သးပအိၣ်န့ၣ် ထဲတၢ်အုးဖးဒိၣ်တဒုဒဲးဒိးန့ၣ်နီၤ မၤတပ့ၢ်လၢၤဒီး ဖဲန့ၣ်တၢ်မ့ၢ်ဆါန့ၣ်နီၤ ကဲဘူးထီလၢမီကဲမုၢ်လိၤန့ၣ် ကဲဘူးဆီကနၤ, တၢ်လၢမီကဲမုၢ်န့ၣ်နီၤ အပျံၤမး တၢ်လၢမီကဲမုၢ်န့ၣ် ပျံၤမုၢ်တခါမးဒိၣ်မးနီၤ, အပ့ၢ်လီၤ, ကဲဘူးထီကၠီကနၤ အိၣ်ဃဲကနၤ တၢ်မ့ၢ်ဆါဒုးအိၣ်ဃိဃဲတဘျီန့ၣ် သီၣ်တဘူၣ်လၢၤဘၣ်, မ့ၢ်ဘၣ်ဃးလၢတံၤမံၤန့ၣ် ဖျိးန့ၣ်န့ၣ် လီၤတဲာ်ဘၣ်လၢဟီၣ်ခိၣ်လိၤန့ၣ် ပြထပူန့ၣ်, ပှၢ်ကီတကီယၤဝဲန့ၣ်, ဖဲန့ၣ်ဘျီန့ၣ်နီၤ ဘၣ်တဲလၢဖုဃဲးန့ၣ် လဲၤဖီတံၢ်ထီၣ်ဝဲဒၣ်တံၤမံၤလီၤန့ၣ် မၢဝဲဒၣ်ဘၣ်ဃးလၢ အလံၤခွါဖးမုၢ်ဒိၣ်န့ၣ် ကဲတံၢ်ထီၣ်ဝဲတဲဝဲ, ကဲတံၢ်ထီၣ်လံၤခွါ, ကဲတံၢ်ထီၣ်မူနီၤ, တလိၣ်လၢနသိၣ်ဘၣ် ပှၤဝဲန့ၣ် ဖုကသိၣ်ဒၣ်ဝဲလီၤ တဘၣ်ကိၢ်တဂ့ၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖးမုၢ်ဒိၣ်န့ၣ် လဲၤတဝံၣ်ထီၣ်ဝဲဒၣ်တံၤမံၤတၢ်န့ၣ်, ထိတံၢ်ဘၣ်ဝဲဒၣ်, ထိတံၢ်ဝဲဒၣ်ဖဲန့ၣ်နီၤ တံၤမံၤန့ၣ်ဒီး မဲာ်တံၢ်တၢၤ ခါတံၢ်တၢၤ ခိၣ်တံၢ်တၢၤ မဲာ်သၣ်တံၢ်တၢၤလၢကၠီနၤ, ဖဲန့ၣ်ဘျီန့ၣ် ဖးမုၢ်ဒိၣ်န့ၣ် ကဲတံၢ်ထီၣ်ဝဲဒၣ်လၢ တဲဝဲဒၣ်သ့ၣ်ဖးဒိၣ်တထူၣ်န့ၣ် ကပၤန့ၣ် ကဲတံၢ်ဝဲမးလံက့ၢ်ယၤဝဲန့ၣ် မၢဒၣ်ခံဂၤပှၤကွၢ်ဟုၣ်န့ၢ်ဝဲဒၣ်ဘၣ်ဃးလၢအဖုဖုဃဲးန့ၣ်, ဖုဃဲးန့ၣ်တဲဝဲဒၣ်ဒ်လဲၣ်န့ၣ် ကဲတံၢ်မး ပှၤန့ၣ်, နကဲတံၢ်မ့ၢ်တမၤဒုးတညီဘၣ်အီၤ, ဖးမုၢ်ဒိၣ်တဲဝဲဒၣ်, ညီညီတညီညီဒုး နၢ်ဟူဝဲကဲလၢာ်လဲၣ် ကၠီၣ်ထီၣ်မဲာ်ဘၣ်တဖးလၢာ် နကွၢ်မဲာ်သၣ်ချံန့ၣ်မး တံၢ်တၢၤ ထီၣ်လုာ်ထီၣ်လါသွံၣ်ကပြိပာ်လံဒီး လိၣ်ကိၢ်လၢၤဘၣ်. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ, ဖုဃဲးန့ၣ်ဒုး ဖီတံၢ်ဝဲဒၣ်န့ၢ်ဝဲဒၣ်တၢ်မ့ၢ်ဆါမုၢ်ဂ့ၤ, တံၤမုၢ်ဂ့ၤ မံၤမုၢ်ဂ့ၤန့ၣ် ဖီတံၢ်န့ၢ်ဝဲလၢခံဂၤဒဲးလံဘျီန့ၣ်, ပှၤစးထီၣ်ဖဲန့ၣ်ဘျီန့ၣ်နီၤ ဖးမုၢ်ဒိၣ်န့ၣ် လဲၤတွံၢ်ထီၣ်ဝဲဒၣ်လၢနီၢ်ကုသူန့ၣ်လီၤ တဘျီန့ၣ်. တုၤမ့ၢ်လၢဖးမုၢ်ဒိၣ်န့ၣ် လဲၤတွံၢ်ထီၣ် ဖးမုၢ်ဒိၣ်န့ၣ် လဲၤတွံၢ်ထီၣ်နီၢ်ကုသူတဘျီန့ၣ် ဟဲတွံၢ်ဒၣ်လၢ တဲဒၣ်တၢ်မ့ၢ်ဆါမဲာ်ညါန့ၣ် ဟဲပျးဝဲဒၣ်နၤ နထံၣ်ဧါအံၤ, တၢ်ဒၣ်နကွၢ်ဂ့ၤဧါ, အံၤ ပှၤဖးအံၤန့ၣ် ပာ်လီၤသးလၢအတၢ်အဲၣ်တီလၢနၤအဃိန့ၣ် ကဟဲလူၤဂ့ၤနၤအဃိန့ၣ်နီၤ, အံၤ နကွၢ်ဘၣ်တဘျီနီၤ. ပှၢ်ဖဲဘျီနီၢ်ကုသူလဲၤကွၢ်ဒီး တၢ်မ့ၢ်ဆါဒံးဒၣ် မဲာ်သၣ်ထီၣ်လုာ်ထီၣ်လါ ပှၤလၤတံၢ်အီၤဒၣ်, ဘၣ်ဒိဘၣ်ထံးဃိဝဲတကဲလၢၤဒီး ကၠီၣ်မဲာ်တဖးလၢၤဒီး စးထီၣ်ဖဲဘျီနီၤ မ့ၢ်ဘၣ်တဲလၢတၢ်မ့ၢ်ဆါန့ၣ်နီၤ သ့သ့ဘၣ်ဘၣ်န့ၣ် တၢ်မ့ၢ်ဆါန့ၣ်န့ၣ် ဘၣ်ဃးဝဲဒၣ်လၢ တဲဝဲဒၣ် တၢ်အုးဖးဒိၣ်တဒုန့ၣ် ထိတံၢ်အီၤဒံးဒိးတံၢ်အီၤကွ့အီၤန့ၣ်နီၤ, အချံၣ်လၢတဲဝဲဖုဘၣ်ဃးလၢဖုယ့ၣ်သ့းဟ့ၣ်အီၤချံၣ်တခိၣ်န့ၣ်နီၤ, ကဲဘူးထီတ့ၢ်လၢ တဲဝဲဒၣ်အဝဲ မီကဲမုၢ်လိၤလၢသ့ၣ်ခံန့ၣ်, ဖဲလီၤပှၤဃုလဲၤလိာ်နၤ, ဘၣ်ဃးလၢဖးမုၢ်ဒိၣ်န့ၣ် ဃုဝဲဒၣ်ဘၣ်ဃးလၢတၢ်မ့ၢ်ဆါ အချံၣ်မိၢ်ပှၢ်ဒ်သိး ပှၤခးချံၣ်ချံၣ်မိၢ်ပှၢ်န့ၣ် တမ့ၢ်ချံၣ်ဆၣ်ဘၣ် ချံၣ်မိၢ်ပှၢ်တခိၣ်န့ၣ်, လိာ်ဃုဝဲနၤ ဃုဝဲတဘၣ်လၢၤဘၣ်နၤ, မၢဝဲဒၣ်တၢ်မ့ၢ်ဆါတဲအီၤကၠီနာ်က့န့ၣ်နီၤ တၢ်မ့ၢ်ဆါန့ၣ်တတဲပျးလၢၤဘၣ်နၤ. စးထီၣ်ဖဲလီၤမ့ၢ်ဘၣ်ဃးလၢနီၢ်ကုသူန့ၣ်နီၤ ထံၣ်ဒီးတၢ်မ့ၢ်ဆါဘျီန့ၣ် ဟီၣ်ဒၣ်ဒီး ဟီၣ်ကိးပသူယၤဝဲန့ၣ်, ကွၢ်လၢဟီၣ်ဝဲပ့ၢ်န့ၣ်, ဘၣ်ဃးလၢဖးမုၢ်ဒိၣ်ဒီးနံၤဘၣ် အလါလါလါ, နဟီၣ်နာ်က့သ့ၣ်န့ၣ်နီၤ, ဘၣ်ဃးလၢတၢ်မ့ၢ်ဆါန့ၣ်ဒီး ယကမၤသံဒၣ်ဝဲယဲလၢယကစၢ်လီၤ. ခဲမုၢ်ဆါန့ၣ် ယကမၤသံဝဲဒၣ်ဝဲနတၢ်အဲၣ်တီန့ၣ် မ့မ့ၢ်နတၢ်အဲၣ်တီန့ၣ်, ပှၤလၢဟဲလူၤက့ၤနၤမ့ၢ်ယၤ, နပာ်လၢပှၤလၢအကျၢအခီ ပာ်လီၤသးလၢအကျၢအခီလၢကဘူၣ်ယၤဒီး ဟဲစါဝဲသု. တၢ်လၢဖးမုၢ်ဒိၣ်န့ၣ် အိၣ်တမုၢ်ဒိၣ်လီၤ. တအါမုၢ်ဒိၣ်ဘၣ် ဖးမုၢ်ဒိၣ်, ဖးမုၢ်ဒိၣ်န့ၣ်နီၤ, တၢ်ဒိၣ်န့ၢ်မုၢ် တၢ်ဒိၣ်န့ၢ် ဘၣ်ဃးလၢမုၢ်န့ၣ် ပှၤဒိၣ်န့ၢ်အီၤတအိၣ်လၢၤဘၣ်, မၤကယီကယီနီၤ. ဖဲဘျီန့ၣ်နီၤ ဖးမုၢ်ဒိၣ်န့ၣ် ဝၣ်ဃီညါ ထိရိထိရိထိတၢ်ယိာ်ဝဲဒၣ်ဒီး တၢ်မ့ၢ်ဆါသးနါပှၢ်ဒီး အခါဒီးထံၣ်န့ၣ် ပအူ ပအူ. ဖဲလီၤန့ၣ် ပှၤနီၢ်ကုသူဒုးဆ့ၣ်နီၤဟီၣ်ကိးပသူဝဲန့ၣ်, တုၤလၢနီၢ်ကုသူန့ၣ် ဆ့ၣ်နီၤဟီၣ်ကိးပသူဝဲန့ၣ် တပျၢ်ဘျီန့ၣ်နီၤ, မ့ၢ်ဘၣ်တဲန့ၣ်နီၤ ဖုဃဲးန့ၣ် ကွၢ်လီၤလံၤခွါဖးမုၢ်ဒိၣ်ဒၣ်လံၤခွါ, မၤယီယီကဲ, နမ့ၢ်မၤဖုးဒီး ကသံဆိဘၣ်ဖုး, တၢ်ဝဲန့ၣ် နကဘၣ်မၤယီယီလီၤ, နဘၣ်မၤယီယီ, မၤတုၤလၢ ကအုၣ်ဒီးစုမ့ၢ်ခီၣ်မ့ၢ်န့ၣ် ဘျၣ်လီၤဒီးအညၣ်န့ၣ် မၤမူနီၤ, မၤတုၤလၢသံကလိကလိကသံန့ၣ် မၤလၢဘျဲးကိး ဒကိးလၢဘၣ်တကိးန့ၣ် ဖဲလီၤနီၤ ဖးမုၢ်ဒိၣ်န့ၣ် ကွၢ်ထီၣ်ဖုဃဲးမဲာ်ဃဲးကနၤ နံၤထီၣ်ဝဲမိၢ်လံၤမိၢ်လံၤ အါလၢဖု, လိၣ်ကိၢ်ဘၣ် အိၣ်လၢနလံၤခွါစုပူၤလီၤပှၤဝဲအံၤ, ဒီးတုၤမ့ၢ်လၢတဲဝဲဒၣ် ဖးမုၢ်ဒိၣ်န့ၣ်နီၤ, တဲဘၣ်ဝဲဒၣ်ဖုဃဲးလၢ တၢ်မ့ၢ်ဆါအံၤန့ၣ်နီၤ, အိၣ်လၢနလံၤခွါစုပူၤဘျီန့ၣ်ဘျီန့ၣ် တဘျီန့ၣ်နီၤ ဖုဃဲးန့ၣ်ဒုး ဒွးလိာ်သးဒ်လဲၣ်န့ၣ် အလါ အ့စ့လဲၣ် တဘျီညါဒုးယလံၤခွါကွၢ်ကျဲၤဘၣ်လံ, မ့ၢ်ပှၤဝဲန့ၣ်ဒုးန့ၣ် တမ့ၢ်လၢဟိးထီၣ်ကန့ၢ်မၤတပ့ၢ်တမၤတပီလၢၤဘၣ်နၤ, ခဲမုၢ်ဆ့ၣ်ဒုး ယကမၢဝဲဒၣ်ဘၣ်ဃးလၢ ယလံၤခွါန့ၣ် ကလဲၤကျဲၤဒၣ်ဝဲလီၤ ကလဲၤမၤသံဒၣ်ဝဲလီၤနၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တၢ်မ့ၢ်ဆါဒုးတၢ်တနၤနီၤ ပှၤပျဲၢ်အိၣ်ဖဲတၢ်ကပၤန့ၣ် တၢ်ချံၣ်ရၣ် တဲဝဲတၢ်ချံၣ်တၢ်ဒုးနီၤ, ပှၤကဲတံၢ်ဟးစုဒ့ခီၣ်ဒ့ ပှၤထူတဲအံၤ ပှၤမဲာ်သၣ်န့ၣ်နီၤ ထီၣ်လၢထီၣ်လါဒီတဂၤ ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢတၢ်မ့ၢ်ဆါန့ၣ် လၢပှၤမၤဆူးမၤဆါလၢတူၢ်ဘၣ်ဝဲနးနးကျ့ၤကျ့ၤဘၣ်ဖီခိၣ်န့ၣ်နီၤ, လၢတၢ်သူၣ်ဘၣ်ဒိသးဘၣ်ဒိဖီခိၣ်န့ၣ် ပှၤမံနီၤအိၣ်ဃိဃဲ ဆိကမိၣ်တၢ်ဘှၢကဘှၢနီၤ, ဒီးကလံၤဖိန့ၣ်ဟဲအူပျၢ်ခုၣ်ခုၣ်ဘျီန့ၣ်နီၤ တၢ်ချံၣ်ပျၢ်သး, မ့ၢ်ဘၣ်တဲနီၤ လဲၤပဲာ်ထီၣ်စုဒီးလဲၤပဲာ်တဘၣ်လၢၤဘၣ်, တၢ်ပှၤကဲတံၢ်ဟးစုဒ့ခီၣ်ဒ့လၢချၢဃံပာ်ခဲလၢာ်, ပှၤတကၠိၢ်ဖိန့ၣ်နီၤ အဝဲန့ၣ်မံကမၣ်ဘၣ်သးလီၤ တဲဝဲဒၣ်ဖဲန့ၣ် တၢ်မ့ၢ်ဆါန့ၣ်နီၤ တုၤလၢမံကမၣ်ဘၣ်သးဘျီန့ၣ် မံမီၢ်ဝဲဒၣ်ဒ်လဲၣ်န့ၣ်နီၤ, ဖုဖးဒိၣ်တဂၤဃီလၢဖုယ့ၢ်သ့န့ၣ် ဒုးမံမီၢ်ဒ်လဲၣ်န့ၣ်, အလံၤခွါဧၢနီၤ, တဘၣ်ကိၢ်တဂ့ၤနီၤ, ခဲမုၢ်ဆ့ၣ်ကီၢ်န့ၣ် ဘၣ်ဃးလၢပှၤကမၤသံနၤဆၢကတီၢ်န့ၣ် တဘၣ်ကိၢ်တဂ့ၤ, လၢနဂီၢ်န့ၣ်နီၤ, နကထံၣ်ဘၣ်တၢ်ကမၤစၢၤနၤကဘၣ်အိၣ်ဝဲတခါ, တၢ်ကဟဲမၤစၢၤနၤကအိၣ်ဝဲနီၤ တဘၣ်သးကိၢ်တဂ့ၤ လီၤမ့ၢ်ဘၣ်တဲနီၤ တၢ်မ့ၢ်ဆါန့ၣ်လၢတၢ်မံမီၢ်ပူၤမံမီၢ်တၢ်န့ၣ်ဝံၤဘျီဒီး အဝဲန့ၣ်နီၤ, မံနီၣ်ထီၣ်သးလီၤ, နီၣ်ထီၣ်သးလီၤ ဒွးမၤဘၣ်လၢၤဘၣ်, မ့ၢ်ပှၤမၤစၢၤတၢ်မၤစၢၤကအိၣ်ဧါတအိၣ်ဧါဒီး ဒွးတဘၣ်လၢၤဘၣ်, ဒွးလိာ်သးလၢပှၤကမၤသံအီၤလီၤဒီး မုၢ်ဆ့ၣ်ထီၣ်န့ၣ်, ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါန့ၣ် စးထီၣ်က့ၤထးမံလီၤနၤ, မံမံမုၢ်ဝါဆါတဘျီန့ၣ်, မုၢ်ဝါဆါဘျီနီၤ ဖးမုၢ်ဒိၣ်န့ၣ် ဖးဟုလီၤလံယၤတဘျီန့ၣ်, ဒီးအခ့ဒီးအပှၤသ့ၣ်တဖၣ်န့ၣ် ကၠီထီၣ်ဝဲဒၣ်နီၣ်လဲၤတိၤဖးဒိၣ်တကျီနၤ, ဒွးဒၣ်လၢကလဲၤတီၢ်သံဝဲဒၣ်တၢ်မ့ၢ်ဆါဒီး ကစးအုးလီၤဝဲဒၣ်လၢလ့ကပၤဝဲဒၣ်တၢ်ပူၤဖဲတၢ်ကပၤ, ဖဲထံဖိကျိယွၤလီၤဝဲဒၣ်ဖဲတၢ်ကပၤဖဲန့ၣ်လီၤနၤ တဲဝဲဒၣ်ထံဖိကျိတဘိန့ၣ် ဖးဒိၣ်ဖိယဲၢ် တမ့ၢ်ညီလၢ ဒိၣ်ဖးဒိၣ်ဖးသံဘၣ်နာ်က့န့ၣ်နီၤ, ထံဖိကျိတဘိန့ၣ် ဘၣ်တတီၤန့ၣ်နဘၢ, ဘၣ်တတီၤန့ၣ်ဒုးတဘၢယဲၢ်ဘၣ်, ဘၣ်တတီၤန့ၣ်ဒုးနခီတုၤလီၤမး. ဖဲန့ၣ်ဆၢကတီၢ်န့ၣ်နီၤ, ပှၤဖးမုၢ်ဒိၣ်န့ၣ် ကဲတံၢ်ထီၣ်ဝဲဒၣ်ဘၣ်ဃးလၢ တဲဝဲဒၣ်တၢ်မ့ၢ်ဆါစုဒ့ခီၣ်ဒ့ လၢစုဒ့လၢချၢဃံခီၣ်ဒ့, ကဲတံၢ်ဝဲမူနီၢ်ဒီတဂၤ ဘံတံၢ်ထီၣ်ဒီးပျံၤဒီးဆီၣ်မူနီၢ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖးမုၢ်ဒိၣ်န့ၣ် မၢဒၣ်ခံဂၤပှၤသ့ၣ်တဖၣ်န့ၣ် တဝံထီၣ်ဝဲဒၣ်တၢ်မ့ၢ်ဆါန့ၣ်လီၤ. ပှၤတွံၢ်တကဲပှၤတွံၢ်ဆၣ်ဖိကီၢ်ဖိဘၣ်ဝဲန့ၣ်, တလီၤဂာ်လၢပှၤကူပှၤကညီလၢၤဘၣ် ပှၤတွံၢ်ထီၣ်န့ၣ်, ပှၤတဝံန့ၣ်ခိၣ်ဘၣ်ဖျ့ဘၣ်ဖျးဝဲအဝဲန့ၣ်န့ၣ်, ပှၤစုဒ့အိၣ်လၢချၢဃံခီၣ်ဒ့ ပှၤကဲကိၢ်လိၣ် ပှၤကဲတံၢ်ထီၣ်မၤလံကံဝဲန့ၣ် ဖဲန့ၣ်ဘျီန့ၣ်နီၤ, ဘၣ်ဃးလၢဖးမုၢ်ဒိၣ်န့ၣ် ကွၢ်လီၤဝဲဒၣ်ပှၤတၢ်ဘံကပၤဖးထီတခါလၢကပၤလ့ကပၤဟဲဒုး, တဘျီညါဒုးန့ၣ်နီၤ, ယကတီၢ်နခိၣ်သၣ်ဃံလၢပပၢဒၢဒီးထံၣ်ဒီးကစၢ်လီၤနၤဖဲ လ့ကပၤဖဲ ကလိၣ်လိၣ်နကလီၤတဲာ်တုၤလၢတိၤတြီၤလၢထံကျိပူၤဝဲန့ၣ်ဒုး, နကဘၣ်ဒိဘၣ်ထံး နကလီၤ နခိၣ်သၣ်ဃံကဘၣ်ထံးဒီးလၢကပီၤလၢကပၤနၤဒုး, နသံလီၤ. တကးဒံးဘၣ်နလီၤမၢတုၤလၢကွံတဖျၢၣ်န့ၣ်အပူၤဒုးန့ၣ်နီၤ တမ့ၢ်လၢနပီၢ်ထံကသ့လၢၤဘၣ်, နမၤတၢ်တသ့နီတမံၤလၢၤဘၣ်ဝဲန့ၣ် ဒွးဝဲဘၣ်လံ. ဖဲန့ၣ်ဆၢကတီၢ်နီၤ ဖးမုၢ်ဒိၣ်ဒွးလီၤ. ဖဲန့ၣ်ဆၢကတီၢ်ဒီးမ့ၢ်ဘၣ်တဲန့ၣ်နီၤ တုၤမ့ၢ်လၢဖးမုၢ်ဒိၣ်န့ၣ်နီၤ, လဲၤတူၢ်ဒီးအမၢဝဲဒၣ်ပျဲၢ်ဖိ, အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် လဲၤတွံၢ်လီၤတၢ်မ့ၢ်ဆါတုၤဝဲဒၣ်လၢ လ့ခိၣ်ဒူဖဲဒၣ်လီၢ်တတီၤန့ၣ်ဘျီန့ၣ်နီၤ, ပှၤဖးမုၢ်ဒိၣ်န့ၣ် ထုးထီၣ်သ့ၣ်နီၣ်ကုာ်လၢ တီၢ်လၢမုၢ်ကၠုတကုာ်န့ၣ် သဲးညါဝဲဒၣ်ဘၣ်ဃးလၢ အဝဲတၢ်မ့ၢ်ဆါခိၣ်သၣ်ဃံန့ၣ် ပၢပၢဒၢတထံၣ်န့ၣ်ထးကနၤန့ၣ်နီၤ. ဘျီန့ၣ်နီၤ, တီၢ်တံၢ်ဝဲဒၣ်တၢ်မ့ၢ်ဆါခိၣ်သၣ်ဃံပၢပၢဒၢတထံၣ်ဝံၤဘျီန့ၣ်နီၤ, ထူလီၤတဲာ်ထူလီၤတရ့ဝဲဒၣ် ထူလီၤတလ့ဝဲဒၣ်လၢကၢကပၤလ့ကပၤဖဲန့ၣ်လီၤနီၤ. တုၤလၢတၢ်မ့ၢ်ဆါန့ၣ်နီၤ ပှၤတီၢ်တထံၣ်လီၤဒီးသးပ့ၤနီၣ်သးလီၤဖဲန့ၣ်, လီၤတဲာ်ဝဲဒၣ်လၢ ပှၤထိၣ်ထွံ ပှၤစၢလီၤပျၢ်လၢလၢကပီၤကပၤန့ၣ် လီၤတဲာ်ညါခိၣ်ဘၣ်ထံးလီၤ စုဘၣ်ထံးခီၣ်ဘၣ်ထံး လီၤတဲာ်သီၣ်ညါတိၤကျိၤတိၤကျိၤ ဖိထိဖိထိပလူၤလၢ ကွံပူၤန့ၣ်ဘျးဧိၤ တဲဝဲ. ဖဲန့ၣ်ဆၢကတီၢ်ဒီး ဖါမုၢ်ဒိၣ်ဒီးအခ့ဒီးပှၤတရၢၢ်န့ၣ် ဒုးနံၤဝဲပျီကဒီသူၣ်ခုသးခုညါပှီၤပှီၤနၤ က့ၤကဒါဆူ အအိၣ်တၢ်လီၢ်လၢဖုဃဲၤအိၣ်အဒၢးန့ၣ်, က့ၤကဒါဆူအဝဲသ့ၣ်အဒၢးအလီၢ်န့ၣ်, ပှၤ ဖဲန့ၣ်ဘျီဒုန့ၣ် မ့ၢ်ဘၣ်ဃးလၢတံၢ်မံၤန့ၣ်နီၤ, တုၤမ့ၢ်လၢဖါမုၢ်ဒိၣ်န့ၣ်နီၤ, လဲၤယါဝဲဒၣ်တၢ်မ့ၢ်ဆါဖဲန့ၣ်ဝံၤဘျီန့ၣ်နီၤ, အိၣ်လၢတံၢ်မံၤလီၤန့ၣ် ဖုဃဲၤန့ၣ်နီၤ, ပှၤဖုဃဲၤဒုန့ၣ် မၢကိးလီၤဝဲဒၣ်အဘီၣ်သိၣ်ဖးဒိၣ်နၤတဲဝဲ တၢ်လၢဖုဃဲၤန့ၣ်နီၤ ပှၢ်တဘ့ၣ်န့ၣ်အပူၤန့ၣ် ကယဲၢ်မ့ၢ်ဆၣ်ဖိကီၢ်ဖိန့ၣ်နီၤ, နၢၤဝဲခဲလၢာ်လီၤ. လီၤဂာ်လၢအဆၣ်ဖိကီၢ်ဖိဒ်သိးအဘုၣ်ဘှါဝဲ အဘုၣ်ဝဲခဲလၢာ်လီၤ ဒ်သိးအဘုၣ်ဝဲန့ၣ်, မၤဘှါဝဲခဲလၢာ်လီၤ. တၢ်လၢဖုဃဲၤတဂၤန့ၣ်နီၤ, ပှၢ်ပှၤန့ၣ် သးပှၢ်တမီၢ်လၢယံၤဘၣ်နၤ, ဒီးမ့ၢ်ဘၣ်တဲန့ၣ်နီၤ ပှၢ်တဘ့ၣ်န့ၣ်အပူၤန့ၣ် အဝဲန့ၣ်အကဲဝဲဒၣ်ပှၢ်ဒိၣ်ကတၢၢ်ပှၢ်ကစၢ်လီၤမး. ဒီးဖဲန့ၣ်ဆၢကတီၢ်န့ၣ် ဖုဃဲၤန့ၣ် ကိးထီၣ်ဝဲဒၣ်ဘီၣ်သိၣ်ဖးဒိၣ်တဒုနၤ, လၢကဟဲအီၣ်ဝဲဒၣ်တံၢ်မံၤအဂီၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢဖုဃဲၤန့ၣ်နီၤ, ကိးထီၣ်ဝဲဒၣ်ဘီၣ်သိၣ်ဖးဒိၣ်တဒုဘျီန့ၣ် ဘီၣ်သိၣ်ဖးဒိၣ်တဒုန့ၣ် ဟဲဃီၤလီၤနၤ. ဘီၣ်သိၣ်ဖးဒိၣ်တဒုန့ၣ် ကညီၤထီၣ်လၢအီၤတဘျီန့ၣ် တုၤလၢဘီၣ်သိၣ်ဖးဒိၣ်တဒုန့ၣ် ကညီၤထီၣ်ဒီးဟဲဃီၤဘျီန့ၣ် တုၤဝဲဒၣ်လၢဖုဃဲၤအိၣ်တၢ်လီၢ်လီၤနၤ. ဖဲန့ၣ်ဆၢကတီၢ်န့ၣ် ဖုဃဲၤန့ၣ်နီၤ, ကဲတအံၤဝဲဒၣ်ဘၣ်ဃးလၢတံၢ်မံၤန့ၣ် စုဒ့ခံခီန့ၣ်နီၤ, ကဲလီၤစဲးဝဲဘၣ်ဘၣ်န့ၣ် မၢဝဲဒၣ်ဒီးဖါမုၢ်ဒိၣ်ဒီးအခ့အပှၤသ့ၣ်တဖၣ်န့ၣ် ကဲတံၢ်ကဲလီၤစဲးဝဲဒၣ်တံၢ်မံၤဘၣ်ဘၣ်ဘျီန့ၣ်နီၤ, တၢ်ဝဲဒၣ်ဖဲန့ၣ်န့ၣ် ဖုဃဲၤန့ၣ် မၢဒၣ်ဘီၣ်သိၣ်ဖးဒိၣ်တဒုန့ၣ် အီၣ်ဝဲဒၣ်တံၢ်မံၤတဂၤန့ၣ်လီၤနီၤ. ဖဲန့ၣ်ဆၢကတီၢ်နီၤ ဘီၣ်သိၣ်ဖးဒိၣ်တဒုန့ၣ် မ့ၢ်ဘၣ်တဲန့ၣ်နီၤ, ဟဲစံၣ်ဃီညါ ကၠိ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  တခွ့ဃီညါန့ၣ် အ့ၣ်ညီတံၢ်မံၤတဂၤန့ၣ် ပြးပြးပြး အီၣ်ညီတံၢ်မံၤတဂၤန့ၣ် လၢကၠီန့ၣ်တဲဝဲ. ဖဲန့ၣ်နီၤ တံၢ်မံၤနာ်က့ ဘီၣ်သိၣ်ဖးဒိၣ်တဒုန့ၣ် အ့ၣ်သံမိၢ်ဒံးအီၤလီၤ အီၣ်သံသိအီၤလီၤဖဲန့ၣ်. ဖဲန့ၣ်ဆၢကတီၢ်န့ၣ်နီၤ နီၢ်ကုသူန့ၣ်ဒုးအိၣ်လၢတၢ်ကပၤန့ၣ်နီၤ ပျံၤတၢ်ဖုးတၢ်ဟီၣ်ကိးပသူညါန့ၣ် တဲဝဲဒၣ် တုၤမ့ၢ်လၢထံၣ်ဝဲဒၣ်လၢတံၢ်မံၤလၢ ဘီၣ်သိၣ်ဖးဒိၣ်တဒုန့ၣ် အီၣ်ဝဲဒၣ်တံၢ်မံၤဘျီန့ၣ်နီၤ, ပှၤနီၢ်ကုသူဒုန့ၣ် ဟီၣ်ညါကိးပသူညါ, အါ မၤစၢၤ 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 မၤစၢၤနာ်က့န့ၣ်နီၤ, ဖါမုၢ်ဒိၣ်န့ၣ်ဝၢ်လီၤလံ, ဖါမုၢ်ဒိၣ်န့ၣ် လဲၤတဲဘၣ်နီၢ်ကုသူဒ်လဲၣ်န့ၣ် ပှၤလၢအဆူၣ်န့ၣ် နကၠီဘၣ်ဃးလၢဖါမုၢ်ဒိၣ်အံၤန့ၣ် တၢ်လၢမုၢ်န့ၣ်ဒိၣ်ကတၢၢ်လီၤ နသ့ၣ်ညါကီး, မတၤလၢကဟဲဆူၣ်လဲၣ်, မတၤလၢကဟဲလူၤက့ၤနၤအိၣ်ဒ်လဲၣ်, မတၤတဂၤမးလၢကဟဲလူၤနၤတအိၣ်လၢၤဘၣ် နသ့ၣ်ညါကီး, တၢ်လၢယၤအံၤန့ၣ်နီၤ, တလိၣ်နတဲ တလိၣ်နတၤ တလိၣ်နမၤစိးတၢ်နီတမံၤတဂ့ၤ, မတၤလၢအဘူၣ်တၢ်အိၣ်ဒ်လဲၣ်, နီၢ်ကုသူ နီၢ်ကုသူ, နၤန့ၣ် နအိၣ်လၢယစုညါသးခါလၢ်လံ နသ့ၣ်ညါကီးအံၤ နထံၣ်ဧါအံၤ, ဖူလဲၤလီၤပျၢ်ဒီးနီၢ်ကုသူအမဲာ်န့ၣ် ဃဲဃဲဖီၣ်တံၢ်ဒံးဒိးနၢမူတံၢ်လီၤပျၢ်ဝဲန့ၣ် ဖဲန့ၣ်တထံၣ်ခံထံၣ်တဲဝဲ နီၢ်ကုသူရၤန့ၣ်ဒီးပှံတၢ်ဟီၣ်ကိးပသူကိးပတီၤန့ၣ် မၤတဘၣ်လၢၤဘၣ် တဘျီန့ၣ်နီၤ, မ့ၢ်ဘၣ်တဲန့ၣ်နီၤ, ဖုဃဲၤန့ၣ် ကိးဃီၤဝဲဒၣ်လံၤခွါဖါမုၢ်ဒိၣ်န့ၣ်, လံၤခွါဧၢ, နဲမး နကျဲၤဘၣ်လီၤမ့ၢ်ဧါ တၢ်မ့ၢ်ဆါန့ၣ်, အလါဖု, ပကဲတံၢ်အစုဒ့ခီၣ်ဒ့ဘၣ်ဂီၢ်တီၢ်တံၢ်ခိၣ်သၣ်ခံတဘှံး ပြံခိၣ်နိအ့ၣ်ပဲလံ, ကၢလီၤလၢလ့ကပၤန့ၣ် လီၤတဲာ်လၢကွံပူၤန့ၣ် လီၤထွံလံအသ့ၣ်ညါ, ကဲလီၤစုၣ်ဝဲဖဲကွံပူၤန့ၣ်ဖဲန့ၣ် တသ့ၣ်ညါလၢၤဘၣ် အမ့ၢ်ကန့ၣ်ဒုးလီၤတံၢ်လီၤဖုတဲ, ဆိကမိၣ်သးလၢနကမၤသံလၢအဂုၤအဂၤဟီ, အါဖုယမၤတၢ်တကွဲးန့ၣ်ဒီးအကွဲးတံၢ်လီၤဖု, တလိၣ်နကိၢ်တဂ့ၤ, ပှၤဝဲန့ၣ်တမ့ၢ်လၢကပၢၢ်ထီၣ်ကန့ၢ်လၢၤဘၣ်, တလိၣ်ကိၢ်လၢၤတဂ့ၤဖု, ဒီးတုၤမ့ၢ်လၢတဲဝဲဒၣ်ဖုဃဲၤဒီးဖါမုၢ်ဒိၣ်န့ၣ်နီၤ, ဒီးအခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ်ဒုးန့ၣ် ပှၤသူၣ်ခုသးခုပြးနၤ, အတဲသကိးတၢ်ဃဲဃဲ အီသကိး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  မူပျံၤမူဖြ့ကနၤ, တဂၤဒီးတဂၤန့ၣ် တဘျီန့ၣ်န့ၣ်နီၤ ဖါမုၢ်ဒိၣ်ဒီးတုၤလၢမူထီၣ်ဘျီဒီး ဝၢ်လီၤဖီၣ်နီၢ်ကုသူလီၤတဘျီန့ၣ်, ဖါဝၢ်လီၤဖီၣ်နီၢ်ကုသူဖဲန့ၣ်န့ၣ်နီၤ, တုၤမ့ၢ်လၢတဲဝဲဒၣ်ဖါမုၢ်ဒိၣ်ဝၢ်လီၤဖီၣ်နီၢ်ကုသူန့ၣ်နီၤ, ပှၤဖါမုၢ်ဒိၣ်န့ၣ် လဲၤလီၤဖီၣ်နီၢ်ကုသူဆၢကတီၢ်န့ၣ် တဲဝဲဒၣ် ဂုၢ်သ့ၣ်ကဆီတဘိဒီး အိၣ်ဖဲလဲၣ်အိၣ်ဖျီၣ်ဒီးတသ့ၣ်ညါဘၣ်နၤ, ဂုၢ်သ့ၣ်ကဆီတဘိန့ၣ် အဲၣ်ညီဝဲဒၣ်တဲဝဲဒၣ်ဖါမုၢ်ဒိၣ်အစုဒ့တခီလၢအဖီၣ်လီၤဝဲဒၣ်နီၢ်ကုသူန့ၣ်န့ၣ် ဂုၢ်သ့ၣ်ကဆီတဘိန့ၣ် ဖျးတံၢ်အ့ၣ်တံၢ်လီၤညီဝဲဒၣ် ဖါမုၢ်ဒိၣ်အစုဒ့တခီန့ၣ် ကၠီကနၤဖဲန့ၣ်နီၤ, ဂုၢ်သ့ၣ်ကဆီတဘိန့ၣ် ဘၣ်ဒီးဝဲဒၣ်လၢအမဲာ်ဃ့နၤဧၢ တဲဝဲ, ဂုၢ်သ့ၣ်ကဆီတဘိန့ၣ် အမဲာ်ဃ့န့ၣ် ကဘၣ်တပျၢ်ညါ, ဒီးဖဲန့ၣ်ဆၢကတီၢ်တၢ်လၢဂုၢ်သ့ၣ်ကဆီန့ၣ် အမဲာ်ဃ့ဘၣ်တပျၢ်လီၤန့ၣ်, ပှၤအ့ၣ်တၢ်ဒီးစုၣ်အိၣ်မူနီၢ်အံၤလီၤတဘျီန့ၣ် မ့ၢ်ဘၣ်တဲန့ၣ်နီၤ, ဂုၢ်သ့ၣ်ကဆီတဘိန့ၣ် အ့ၣ်ဝဲဒၣ်ဖါမုၢ်ဒိၣ်အစုဒ့ဘျီန့ၣ်နီၤ, ဖဲန့ၣ် ပှၤဖါမုၢ်ဒိၣ်န့ၣ် ကိးပသူလီၤနၤ, မၤစၢၤ မၤစၢၤလၢမုၢ်နၤခီန့ၣ်နီၤ မူၤန့ၣ်မူၤတပှၢ်လၢာ်တဘျီန့ၣ်, မူၤတပှၢ်လၢာ်ကၠီန့ၣ် ဖးမုၢ်ဒိၣ်ဟဲက့ၤစံၣ်လၢဖုန့ၣ်, ဝဲဖုဧၢ, ဂုၢ်အ့ၣ်ယၤနၤ ဂုၢ်တဘိဒုး ပှၤတပြဲဘၣ်, ဝဲပှၤတဲဂုၢ်မနုၤလီၤန့ၣ်, တဲဝဲသ့ၣ်ညါဘၣ်ဂုၢ်မုၢ်ခံမုၢ်နၤတထံၣ်တၢ်တရှဲဘၣ်နၤ, ကလဲၤဖီၣ်နီၣ်ကုသူဒီး ဟဲဘၣ်လၢဂုၢ်တဘိ ဂုၢ်တဘိန့ၣ်ယၤလံနၤ. ဖဲန့ၣ်ဆၢကတီၢ်နီၤ ဖုဃဲန့ၣ် ကၠီဒီးဆိတဆိအါ, ဂုၢ်မတၤလဲၣ်နီၤ, ဂုၢ်မ့ၢ်ဖဲဖုတၢ်လီၢ်တၢ်ကျဲ ဖဲဖုပှၢ်ဟဲဒုး ဂုၢ်ဒုးကလၢက အ့ၣ်ဝဲဒၣ်ဖုဒုးတအိၣ်နီတဘိဘၣ်ဒီး, တကးဒံးဘၣ်န့ၣ် ကအ့ၣ်ဝဲဒၣ်ဖုအလံၤခွါဖးမုၢ်ဒိၣ်ဒုးတအိၣ်ဘၣ်. ဂုၢ်တဘိန့ၣ်ဒုးကဘၣ်မ့ၢ်ပှၢ်လၢအဂၤတပှၢ်ကဘၣ်ဟဲနုာ်လီၤဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ဖုဃဲန့ၣ် လဲၤလ့ဒီးဆိနၤဧၢနၤ, လဲၤလ့ဒီးဆိ လဲၤလ့ဝဲဒၣ်လၢ တဲဝဲနီၢ်ကုသူအကပၤန့ၣ်နီၤ, လဲၤလ့လဲၤလ့တဲဝဲဒၣ်, ဘၣ်ဃးလၢဖုဃဲန့ၣ် လဲၤလ့ဒီးဆိတဆိဒီးအခ့အပှၤဒၣ်န့ၣ် လဲၤလီၤလ့နၤ, လဲၤလ့ထံၣ်နီၢ်ကီၢ်တဲဝဲဒၣ်လၢဂုၢ်သ့ၣ်ကဆီတဘိနီၢ်ကီၢ်နၤ, ဂုၢ်သ့ၣ်ကဆီတဘိန့ၣ်နီၤ တုၤမ့ၢ်လၢပှၤလ့ဘျီန့ၣ်နီၤ ပှၤလူၤတီဒီးနီၢ်တီဒီးနီၤ ပှၤလူၤတီနၤ, ဂုၢ်သ့ၣ်ကဆီတဘိဒၣ် မုၢ်ခံမုၢ်နၤလီၤဒီး ဘျိၣ်တပှၢ်တၢၢ်န့ၣ်နီၤ နလူၤတချုးယံာ်ဘၣ်တဲဝဲ မုၢ်ခံမုၢ်နၤန့ၣ် နထံၣ်ကျဲထံၣ်ကပိၤယံာ်ဘၣ်, တၢ်လၢဆိန့ၣ်နီၤ နလ့ဖဲနကွၢ်ဖျါဖဲခီၣ်ထံးခီၣ်ထံးလီၤ နကလူၤဒၣ်လၢမုၢ်နၤခီန့ၣ် အကီတစဲးမး. ဖဲန့ၣ်ဆၢကတီၢ်န့ၣ်နီၤ ဂုၢ်သ့ၣ်ကဆီဘိန့ၣ် ဘျိၣ်လီၤစံၣ်လီၤမၢ်ပ့ၤနီၤ ပှၤလူၤတချုးဘၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်ဒုး ဖုဃဲဟဲက့ၤစံၣ်ဒီးလၢလံၤခွါန့ၣ်နီၤ, ဟဲက့ၤစံၣ်ဒီးလၢအလံၤခွါဖးမုၢ်ဒိၣ်န့ၣ် ကွၢ်, ကွၢ်လီၤလံၤခွါတၢ်ဒုးတၢ်စုဒ့တခီဒုးထီၣ်လုာ်ထီၣ်လါလံဒီး, ဝဲဂုၢ်တဘိစုထီၣ်လံနၤဧၢ. ဖဲန့ၣ်ဆၢကတီၢ်နီၤ ဖုဃဲန့ၣ် ထုးဒီးကသံၣ်ဘၣ်ဃးလၢတၢ်အူတၢ်ပီကသံၣ်န့ၣ် ဖှူလီၤဝဲဒၣ်လၢဂုၢ်တဘိန့ၣ်အမဲာ်လီၢ်န့ၣ်, လၢဖှူလီၤဒၣ်လၢဂုၢ်တဘိန့ၣ် အ့ၣ်ဒၣ်မဲာ်လီၢ်န့ၣ်နီၤ ဂုၢ်သ့ၣ်ကဆီတဘိန့ၣ် ဆိၣ်ထီၣ်တဘျီဃီလီၤတဲဝဲ. ဒီးဂုၢ်သ့ၣ်ကဆီတဘိန့ၣ်သံလီၤနီၤ. ဒီးဖဲန့ၣ်ဆၢကတီၢ်န့ၣ် ဘၣ်လၢမုၢ်ခံမုၢ်နၤနၤဧၢနီၤ, ပှၤဖးမုၢ်ဒိၣ်နာ်က့ဒုးတဘျီန့ၣ်နီၤ ကိးပသူညါန့ၣ်, ကိးဝဲတကဲကိးဝဲတကီလၢၤဘၣ်နၤ, နာ်က့ဒီးတုၤလၢ မ့ၢ်ဘၣ်တဲဂုၢ်တဘိန့ၣ် တုၤမ့ၢ်လၢဖုဃဲန့ၣ်နီၤ, မၤန့ၢ်ဝဲဒၣ်လံၤခွါဖးမုၢ်ဒိၣ်ဂုၢ်အစုၣ်အပျၢ်န့ၣ် ဖျိးထီၣ်ဝံၤလီၢ်ခံန့ၣ်နီၤ, ပှၤဖးမုၢ်ဒိၣ်န့ၣ် မံန့ၢ်သွါလီၤတဘျီန့ၣ် တၢ်တနၤန့ၣ် တုၤလၢမံန့ၢ်မုၢ်ဆ့ၣ်ထီၣ်ဘျီန့ၣ်နီၤ လဲၤဘၣ်ဃးလၢဖုဃဲန့ၣ် ဝၢ်လီၤလၢအဒၢးခီၣ်ထံးလဲၤကွၢ်တၢ်ဃဲဃဲနၤ, အလဲၤထံၣ်ဂုၢ်သ့ၣ်ကဆီတဘိ သံဒ်န့ၣ် ဆိၣ်ထီကျီမျိာ်ယၤ. ဖဲန့ၣ်ဆၢကတီၢ်န့ၣ် ဖုဃဲတဲဝဲဒၣ်ဂုၢ်တဘိန့ၣ်မး တဲဝဲဒၣ်ဂုၢ်သ့ၣ်ကဆီတဘိန့ၣ်, နတကဲဘၣ်ယပျဲၢ်ဘၣ်အဃိန့ၣ်နီၤ နသံယၤလီၤ. ကယဲၢ်မ့ၢ်ဆၣ်ဖိကီၢ်ဖိလၢကဲဘၣ်ယပျဲၢ်တရၢၢ်န့ၣ်န့ၣ် ကဟဲက့ၤထီဒုၣ်ထီဒါယၤဒီး ကဟဲအ့ၣ်ယၤန့ၣ် တအိၣ်နီတဘိဘၣ်. ဒီးဆၣ်ဖိကီၢ်ဖိကိးမံၤဒဲးန့ၣ် ကဟဲက့ၤမၤယၤန့ၣ် တအိၣ်နီတဂၤဘၣ်, နီတဒုဘၣ်. အဃိန့ၣ်နၤန့ၣ် နတမ့ၢ်ယပျဲၢ်ဘၣ်အဃိန့ၣ်နီၤ, နကဘၣ်သံဆိၣ်ထီဒီယၤလီၤနီၤ. ဖဲန့ၣ်ဆၢကတီၢ်န့ၣ် ဖုဃဲလဲၤဖီၣ်ထီၣ်ဝဲဒၣ်ဂုၢ်သ့ၣ်ကဆီတဘိန့ၣ်နီၤ, ကွံာ်လီၤဝဲထံၣ်န့ၣ် တဲဝဲဒၣ်ဂုၢ်သ့ၣ်ကဆီတဘိန့ၣ် ဃ့ထီပလီၢ်တလီၤ ဆီမ့ၢ်တၢ်ဃ့ကၠီၤဝဲနၤ, လီၤတဲာ်န့ၣ်ကသီၣ်ညီပြိပြါန့ၣ် ကမူၣ်ဖးယၤ. ဖဲန့ၣ်ဆၢကတီၢ်န့ၣ်နီၤ ဖုဃဲန့ၣ် ဟဲက့ၤဃီၤကွၢ်စူၣ်တၢ်ကယီကယီ ဖဲန့ၣ်ဆၢကတီၢ်န့ၣ် တဲဝဲဒၣ် ဘၣ်ဃးလၢဖုဃဲအပျဲၢ်ဖိပျဲၢ်လံၤလၢအဂၤကျါတဂၤန့ၣ်နီၤ, ဟဲစံၣ်ဃီၤညါတူၤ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  ဟဲတုၤဝဲဒၣ်လၢဖုဃဲန့ၣ် တဲဝဲဒၣ်, ဝဲဖု, ဝဲဖု, အါဖု, ထံၣ်တၢ်မုၢ်ကၢတခါလီၤဆီနၤဖုဧၢ, ထံၣ်တၢ်မုၢ်ကၢတခါဒုးလီၤဆီနီၢ်ကီၢ်လီၤ. အဘီၣ်သိၣ်တဒုဒုဝါဖျီနၤ, အဘီၣ်သိၣ်တဒုဟဲကွၢ်တၢ်တဘျီ မဲာ်ချံန့ၣ် အိၣ်ညါဂီၤယုၢ်နၤန့ၣ်, မဲာ်သၣ်ချံဂီၤအုၣ်ကနၤန့ၣ် ဘီၣ်သိၣ်ဝါတဒုဒု ဟဲကွၢ်တၢ်တကၠိၢ်ဖိန့ၣ် က့ၤစံၣ်ဃီၤလီၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်လၢဖုဃဲန့ၣ် ပဝဲဒၣ်ဖဲအပှၢ်တဘ့ၣ်န့ၣ်အပူၤန့ၣ်နီၤ, ဘီၣ်သိၣ်ဝါန့ၣ် တအိၣ်နီတဒုဘၣ်နီၤ, အါတက့ၢ်န့ၣ်အိၣ်လၢကွ့သူဘီလီၤ တဲဝဲဒၣ်. ဖဲန့ၣ်ဆၢကတီၢ်န့ၣ် ဖုဃဲန့ၣ် ဖုးဘၣ်သးလီၤနၤ, အါ မ့ၢ်ဧါလံၤခွါ, မ့ၢ်ဧါ, နထံၣ်မုၢ်ကၢဖျဲၣ်တပၤလဲၣ်. အလၢဖုထံၣ်မုၢ်ကၢဖဲအံၤလီၤနီၤ, ဖဲကၢခိၣ်ဖဲတၢ်ကပၤန့ၣ် ဆိကမိၣ်ပာ်လီၤသးလၢကလဲၤထီၣ်တၢ်ဟးလီၢ်တစဲးဖိဒီး, ကွၢ်အၢ ဘီၣ်သိၣ်တဒုဒုဝါဖျီတပြဲဘၣ်နၤ, ဘီၣ်သိၣ်ဝါတဒုဒုတဖုၣ်ဘၣ်, ဒီးမဲာ်နၤတဖုၣ်ဘၣ်နၤ အိၣ်ညါကၠါယၢနၤန့ၣ်, ဝါဖျီကနၤန့ၣ်, အါ ဒိးန့ၢ်ဒံးလၢဖုဘီၣ်သိၣ်ဖးဒိၣ်တဒုဟ့ၣ်ဒံးဧါ. အါ ဖုတရၢၢ်ရၢၢ်ဃီလီၤ. ဘၣ်ဆၣ်ဒုးကဒိၣ်တစဲးနၤ တသ့ၣ်ညါယံာ်ဘၣ် နာ်က့ဒုး, မ့မ့ၢ်လၢယတၢ်ကွၢ်န့ၣ်ဒုးနီၤ အါဖု, ဘီၣ်သိၣ်ဝါတဒုန့ၣ်ဒုး, မဲာ်သၣ်ချံအိၣ်ညါဂီၤအုၣ်န့ၣ်, ပှၢ်ဖဲလီၤဖုဃဲနာ်က့နီၤ, ဒဲလီၤသးနါပှၢ်န့ၣ် ဘိဘိဘိနၤ, အါ မတၤလၢဟဲထီဒါယၤအိၣ်လဲၣ် ယဆိကဘၣ်အိၣ်ဝဲသုယၤအံၤဒုး, ယဆိမ့ၢ်တအိၣ်ဘၣ်ဒုး ယအိၣ်ကမုာ်ဝဲလဲၣ် မ့ၢ်ယအဲၣ်ဒိးတိၢ်ဒီးပှၤလၢယဆိလၢဆူၣ်ဆူၣ်လီၤ. ဘၣ်ဃးလၢပှၤဟဲဒ်သိးတၢ်မ့ၢ်ဆါမ့ၢ်ဂ့ၤ ဖါတံၢ်တံၢ်မံၤရၢၢ်ဒုးန့ၣ် လၢယဂီၢ်န့ၣ်ဒုးထါမဒါလီၤမ့ၢ်ဧါ. အဃိန့ၣ်ဒုးယလိၣ်ဘၣ်ပှၤလၢ ယဆိၣ်ဒ်သိးလၢပှၤဆိၣ်လၢဆိၣ်ဆိၣ်တကိးတိၢ်ကီၢ်လိာ်သးဒီး ကွၢ်ကဂ့ၤတကဲးနၤ. ဒီးမ့ၢ်ဘၣ်တဲလၢ ဘၣ်ဃးလၢတၢ်မ့ၢ်ဆါန့ၣ်နီၤ, ပှၤတီအီၤခိၣ်သၣ်ဃံနာ်က့န့ၣ်နီၤ, မ့ၢ်ဘၣ်တဲန့ၣ် ပှၤကၠီလီၤဆူကွံပူၤနာ်က့န့ၣ်နီၤ, တဘၣ်နီတမံၤဘၣ်ဘၣ် တဲဝဲဒၣ်. ဘၣ်မနုၤဃိလဲၣ် တၢ်မ့ၢ်ဆါန့ၣ် အဝဲဒၣ်ဘၣ်ဃးလၢဖုဖးဒိၣ်လၢဖုယ့ၣ်သ့းဖးဒိၣ်န့ၣ်နီၤ, လၢအကလၤန့ၣ် အိၣ်ဒီးအူလီၤဝဲဒၣ်တၢ်မူၤတၢ်သါသ့ၣ်တဖၣ်န့ၣ် ဆူထံကျါန့ၣ်နီၤ. ဒီးဒုးကသါဝဲဒၣ်တၢ်မ့ၢ်ဆါန့ၣ်လၢထံကျါန့ၣ် တၢ်မ့ၢ်ဆါန့ၣ် ကသါဘၣ်အ့အ့စ့စ့ပျီပျီလီၤ. ဒီးတၢ်မ့ၢ်ဆါန့ၣ် လီၤထွံနီၤ, လီၤထွံဒၣ်ကယီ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  လီၤထွံဘျီန့ၣ်နီၤ, လီၤထွံတုၤဝဲဒၣ်လၢ တဲဝဲဒၣ်ဘၣ်ဃးလၢဖုယ့ၣ်သ့းအိၣ်တၢ်လီၢ်လၢချၢၣ်ဖးဒိၣ်ဖဲန့ၣ် တထူၣ်နၤကပၤန့ၣ်, တကးဒံးဘၣ်ဖဲတၢ်လီၢ်တၢ်ကျဲထံဖိကျိလၢအဂၤတဘိ ဆဲးဖှိၣ်လီၤဒီးထံဖးဒိၣ်တကျိၤန့ၣ် အလီၢ်ဖဲန့ၣ်န့ၣ်, ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢတၢ်မ့ၢ်ဆါန့ၣ် ပှၢ်လီၤတုၤဖဲန့ၣ်ဘျီန့ၣ်နီၤ နီၣ်ထီၣ်ဘၣ်က့ၤအသးလီၤနၤ. တၢ်မ့ၢ်ဆါန့ၣ် လီၤထွံတုၤဝဲဒၣ်ဖဲန့ၣ်လီၤ နီၣ်ထီၣ်က့ၤသးလီၤ ကွၢ်ကၠူၣ်တၢ်ဃဲဃဲနၤ. တၢ်မ့ၢ်ဆါန့ၣ် နီၣ်ထီၣ်သးလီၤ ကွၢ်တၢ်လံၤဝါ လံၤဝါ ထိၣ်ဖိလံၣ်ဖိပှ့ၤသီၣ်ကွံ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 နီၤ, ကွၢ်ကၠူၣ်တၢ်ကယီကယီဆၢကတီၢ်န့ၣ်နီၤ, ဘၣ်ဃးလၢတၢ်မ့ၢ်ဆါန့ၣ်နီၤ, ပှၢ်အဝဲဒွးလိာ်သးဒုး ပှၢ်တၢ်ခါဒုး တၢ်ပာ်မူအံၤလီၤ ကဘၣ်မ့ၢ်ဝဲဒၣ်ယဖုဖးဒိၣ်, အဝဲဒၣ်ယဖုယ့ၣ်သ့းဖးဒိၣ်န့ၣ် ပာ်မူက့ၤဒံးယၤလီၤနီၤ. မ့ၢ်တပာ်မူယၤဘၣ်ဒုး ယၤဒုးယသံဝဲသု ပှၤတီဝဲယၤထံၣ်ဂီၤန့ၣ် လီၤသ့ၣ်ကၢၢ်ကပၤတခါန့ၣ်ဒုး ခိၣ်ဘၣ်ထံးစုဘၣ်ထံး နီၣ်ထီၣ်က့ၤသးထံၣ်တဘၣ်နီတမံၤလၢၤဘၣ်အံၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါန့ၣ်နီၤ အစုဒ်သိးပှၤကဲတံၢ်အီၤလၢစုဒ့လၢချၢဃံပျံၤထီၣ်န့ၣ်နီၤ, တၢ်ပျံၤနာ်က့သ့ၣ်အိၣ်လၢထံကျါယံာ်ထီၣ်ယံာ်ထီၣ်ဘျီဒီး ကဘုၣ်ထီၣ်ယၤမ့ၢ်လီၤဃဲၣ်လီၤပြါဝဲသ့လီၤနၤ, မ့ၢ်ဘၣ်တဲန့ၣ်နီၤ, မ့ၢ်တၢ်ဂ့ၤတၢ်ဝါမၤဃဲၣ်လီၤန့ၢ်အီၤဒုးတသ့ၣ်ညါယဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါန့ၣ်နီၤ အစုဒ့န့ၣ်နီၤ ပျံၤထီၣ်န့ၣ် လီၤဃဲၣ်လၢကၠီတဲဝဲ, တုၤမ့ၢ်လၢအပျံၤထီၣ်န့ၣ် အဝဲဒၣ်လီၤဃဲၣ်လၢကၠီဝံၤဘျီန့ၣ်နီၤ တၢ်မ့ၢ်ဆါန့ၣ်ဒုး သးဝံၤသးတၢ်အဲၣ်ဒိးအီၣ်ညါတၢ်န့ၣ် တဲဝဲဒၣ် ကွၢ်ထံတၢ်ဃဲဃဲနၤ အၢ တၢ်လီၢ်တတီၤမ့ၢ် တယံာ်မး, တၢ်လီၢ်တတီၤတဒၣ်လၢညါကၢတဒၣ် ဟဲအီထံအီနိၣ်ဖဲအံၤ, အလၢချၢၣ်ဖးဒိၣ်တထူၣ်ဖဲလီၤမးလဲၣ်. ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါန့ၣ်ကွၢ်ဃီၤလၢတၢ်ကပၤန့ၣ် ချၢၣ်ဖးဒိၣ်တထူၣ်ဘျီန့ၣ် ပှၢ်အဝဲဒွးဝဲနၤ, တဘျီညါဒုး ပှၢ်ကဘၣ်ဃုအီၣ်တၢ်သူတၢ်သၣ်တမံၤမံၤလီၤနၤ. ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါန့ၣ်က့ၤထီၣ်ကွၢ်ဆူ တဲဝဲဒၣ် ဘၣ်ဃးလၢဖုယ့ၣ်သ့းအိၣ်တ့ထီၣ်အဟံၣ်အဃီ တ့ထီၣ်တၢ်လီၢ်တၢ်ကျဲ ဆၣ်ဖိကီၢ်ဖိဝဲလီၢ်လၢညါအီၣ်တၢ်လီၢ်န့ၣ် ဒီးတၢ်သူတၢ်သၣ်ဝဲလီၢ်န့ၣ်နီၤ, က့ၤထီၣ်ဃုအီၣ်တကွံသၣ်မ့ၢ်ဂ့ၤ ဃုအီၣ်တနဲးသၣ်မ့ၢ်ဂ့ၤ တၢ်အီၣ်န့ၣ်အီၣ်ကၢ်န့ၣ်နီၤ, ဃုဖၢကးအံၤလီၤနၤ. တုၤမ့ၢ်လၢတၢ်မ့ၢ်ဆါန့ၣ်နီၤ မူထီၣ်ကဒါဘျီညါန့ၣ် ပှၢ်ဆိကမိၣ်အံၤလီၤနၤ, ချံၣ်တခိၣ်ဒုးအိၣ်တ့ၢ်က့ၤဖဲလဲၣ် ဆိကမိၣ်ဃဲဃဲအီၤ, ကဲဘူးထီလၢ မီကဲမုၢ်ခံနၤဧၢ, ဘၣ်ဆၣ်နီၤ, ဖုဖးဒိၣ်ဒုးဖုယ့ၣ်သ့းဒုးတဲယၤနၤ, ချံၣ်ဆါတဘ့ၣ်နၤ ချံၣ်ဆါတဘ့ၣ်ဒုး ကဘၣ်လဲၤဃုကွၢ်ကၠူၣ်ဒ်လဲၣ်ဒ်လဲၣ်ဒုး ချံၣ်ဆါတဘ့ၣ်ဒုး, ဒ်သိး ဖုဖးဒိၣ်ဒုးမံမီၢ်ယၤသိးန့ၣ်ဒုး ယကဘၣ်လဲၤကွၢ်ကၠူၣ်ကွၢ်ထံနၤတဲန့ၣ်. ဖဲန့ၣ်ဘျီန့ၣ်နီၤ တၢ်မ့ၢ်ဆါန့ၣ် ပှၢ်ဖုဃီသွါကနၤ, လၢချၢၣ်ဖးဒိၣ်ကပၤန့ၣ်, လဲၤဃီၤကယီယီကွၢ်ကၠူၣ်တၢ်ဃဲဃဲ ဟးဃုတၢ်မိၢ်လံၤမိၢ်လံၤမုၢ်, ဟးဃုဘါဒီးသ့ၣ်လၣ်ဝၣ်အူဘှါတၢ်ဃဲဃဲသီၣ်ဃီၤဃာ်ဃီၤဃာ်, တပျၢ်ဖိန့ၣ်နီၤ ပှၢ်တဲဝဲဒၣ်တၢ်မ့ၢ်ဆါန့ၣ်, ထံၣ်ညါလၢတဲဝဲဒၣ်ဂုၢ်သီဂုၢ်လၢအၢသီန့ၣ်နၤ ဂုၢ်တရၢၢ်န့ၣ်ဒုးတစှၤဘၣ်ညါ အိၣ်နၤဖဲန့ၣ်တပူၤန့ၣ်တစှၤဘၣ်. ပှၢ်ဖဲန့ၣ်ဘျီန့ၣ်နီၤ တၢ်မ့ၢ်ဆါကွၢ်ဒီးအ့ဒီး ဂုၢ်တပူၤရၤလီၤ ဂုၢ်ကျါဒုးလီၤပျံၤဝဲသုနၤ အ့ၣ်ပှၤတထံၣ်ဒုးကိးမိၢ်ကိးပၢ်ချုးဝဲလဲၣ်နၤ. ဖဲန့ၣ်ဆၢကတီၢ်နီၤ တၢ်မ့ၢ်ဆါန့ၣ်ဂုၤအခံလီၤနၤ, ဂုၤအခံ တကၢၢ်ဆၢထၢၣ်ကွၢ်တဘျီ, တမ့ၢ်ဘၣ်, ဖုဖးဒိၣ်န့ၣ် တဲယၤ ဘၣ်ဃးလၢချၢၣ်ဖးဒိၣ်ကပၤဖဲန့ၣ်န့ၣ်, တၢ်ကပၤဖဲန့ၣ်န့ၣ်, ကဘၣ်မ့ၢ်ချံၣ်ဆါအိၣ်ဝဲဒၣ်ဖဲဂုၢ်သ့ၣ်တဖၣ်န့ၣ်အိၣ်တၢ်လီၢ်ဖဲန့ၣ်လီၤ. တကၠိဖိန့ၣ်နီၤ တၢ်မ့ၢ်ဆါလဲၤတဘူၣ်လၢၤဘၣ်နၤ ကွၢ်ဆ့ၣ်နီၤကွၢ်, ကွၢ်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 တၢ်ဖဲန့ၣ်တပျၢ်ဘျီန့ၣ်နီၤ, လၢအနၢ်ပူၤန့ၣ် တၢ်မ့ၢ်ဆါနၢ်ပူၤန့ၣ်နီၤ, ပှၤတဲဒၣ်ကလုၢ်ကဖီသီၣ်ထီၣ်ကဖီလိဖိကသွံဒံဖိဒ်လဲၣ်န့ၣ် တဲဝဲဒၣ်, လံၤခွါဧၢ, လဲၤဃီၤဂုၢ်တကျးန့ၣ်န့ၣ်, တမ့ၢ်လၢကအ့ၣ်နၤနီတဘိဘၣ်, ဂုၢ်ကျါန့ၣ်န့ၣ် မ့ၢ်ဒၣ်နတံၤဖိနသကိးဖိခဲလၢာ်လီၤ နတဘၣ်ပျံၤတဂ့ၤနီၤ. ဂုၢ်ဝဲန့ၣ်န့ၣ်, အိၣ်ဖဲန့ၣ်န့ၣ် တမ့ၢ်ဒံးအဂုၤအဂၤဘၣ်, ဂုၢ်ဝဲန့ၣ်ခိးဝဲဒၣ်ချံၣ်ဆါတဘ့ၣ်န့ၣ်လီၤ. တကးဒံးဘၣ်န့ၣ်, ဂုၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒ်သိးလၢ ကခိးဒီသဒၢဝဲဒၣ်ဘၣ်ဃးလၢဖုတဲယနၤဘၣ်ဃးလၢဖုတချုးသံဒံးဘၣ်န့ၣ် ချၢၣ်ဖးဒိၣ်ဖဲလၢၢ်ဖးဒိၣ်တဖျၢၣ်န့ၣ် အခါလၢန့ၣ်, အိၣ်ဝဲဒၣ်ဒီးတၢ်ထိးတၢ်တီၤတၢ်လုၢ်ဒိၣ်ပှ့ၤဒိၣ်, ဘၣ်ဃးလၢတၢ်လုၢ်ဒိၣ်ပှ့ၤဒိၣ်လၢ နကသူအီၤလၢနတၢ်အိၣ်မူခါဆူညါအဂီၢ်န့ၣ်, ဘၣ်ဆၣ်သနာ်က့နီၤ, တၢ်လၢဂုၢ်သ့ၣ်တဖၣ်န့ၣ်အိၣ်ဖဲန့ၣ်န့ၣ်, ပှၤမ့ၢ်ဟဲဘၣ်မ့ၢ်ဂ့ၤ, ပှၤမ့ၢ်လ့ထီၣ်လ့လိၤဘၣ်မ့ၢ်ဂ့ၤ, မ့ၢ်ထံၣ်ဝဲဒၣ်ဂုၢ်သ့ၣ်တဖၣ်န့ၣ်နီၤ ပှၤကပျံၤဝဲအဂီၢ်န့ၣ်လီၤ. ဒီးတဘၣ်သးပျံၤနီတမံၤတဂ့ၤလံၤဖိ, လဲၤဃီၤဖဲဒၣ်ဖဲဂုၢ်ဘျိၣ်ထီၣ်အလီၢ်ဖဲတၢ်ပူၤဖဲန့ၣ်န့ၣ် နဘၢလီၤနစုန့ၣ် နကထံၣ်ဝဲဒၣ်ချံၣ်ဆၣ်ဖဲန့ၣ်တဘ့ၣ်လီၤ. ချံၣ်ဆၣ်ဖးသူတဘ့ၣ်န့ၣ်န့ၣ် နကထံၣ်ဝဲလီၤ. အါ ကန့ၣ်ခီဧါ တဘျီန့ၣ်နီၤ, တုၤမ့ၢ်လၢတၢ်မ့ၢ်ဆါန့ၣ် နၢ်ဟူဝဲဒၣ်လၢ ဖုဖးဒိၣ်ဖုယ့ၣ်သ့ၣ်အကလၤန့ၣ် တဲယီၤယါန့ၣ်ဝံၤဘျီန့ၣ် အဝဲန့ၣ်ဖုဃီၤသွါလီၤနီၤ. လဲၤဃီၤလီၤတဘျီန့ၣ်, လဲၤဃီၤညါထုရုထုရုဃဲဃဲနီၤ လဲၤဃီၤတဲဝဲဒၣ်ဂုၢ်ကျါန့ၣ် ဟဲဘျိၣ်ဖဲခီၣ်ဒ့, ဟဲဘျိၣ်ဖဲအလိၤသ့ၣ် ဘျိၣ်ဖဲအစုလ့ခီၣ်ဒ့လိၤသ့ၣ် မ့ၢ်ဂ့ၤ ဘျိၣ်ဖဲတၢ်ကပီၤတၢ်ကပၤနီၤ ဂုၢ်သ့ၣ်တဖၣ်န့ၣ် တအ့ၣ်အီၤနီတဘိဘၣ် တဲဝဲဒၣ်ဘၣ်ဃးလၢတၢ်မ့ၢ်ဆါန့ၣ် တုၤမ့ၢ်လၢတၢ်မ့ၢ်ဆါန့ၣ်နီၤ, လဲၤဃီၤတုၤဝဲဒၣ်ဖဲတၢ်ပူၤဖဲဂုၢ်ဟဲဘျိၣ်ထီၣ်တၢ်ပူၤတပူၤန့ၣ်ဘျီန့ၣ်နီၤ အဝဲန့ၣ်ဘၢလီၤစုနီၢ်ကီၢ်လီၤတဘျီန့ၣ်, ဘၢလီၤဘၣ်တဘၢန့ၣ်, လၢဘၢလီၤန့ၣ်နီၤ ထုးထီၣ်ဝဲဒၣ်ချံၣ်ဆါတဘ့ၣ်န့ၣ် စွါကနၤ, ထုးထီၣ်ဝဲဒၣ်ချံၣ်ဆါတဘ့ၣ်န့ၣ်ဝံၤန့ၣ် တဲဝဲဒၣ်ပှၤ နကွၢ်ကွၢ်မး ဖဲန့ၣ်ချံၣ်ဆါတဘ့ၣ်န့ၣ်အလိၤန့ၣ်နီၤ ကပီၤန့ၢ်ညါမျးန့ၣ်, ကပီၤန့ၢ်ညါမျးဒ်သိးလီၣ်ဖျးဒၣ်န့ၣ် green န့ၣ်, ဖဲန့ၣ်ဆၢကတီၢ်န့ၣ်နီၤ ပှၤတၢ်မ့ၢ်ဆါပလၢၢ်ဘၣ်ညီလၢ ပှၤချံၣ်ဆါတဘ့ၣ်ဒုး တမ့ၢ်ချံၣ်ဆါယိယိဘၣ် ချံၣ်ဆါတဘ့ၣ်ဒုး, ဒ်ဖုတဲယၤဖုယ့ၣ်သ့ၣ်ဖုဖးဒိၣ်အိၣ်ဒီးစိကမီၤဒၣ်လဲာ်တဲယၤအသိးန့ၣ်ဒုး ယနာ်သပှၢ်တၢၢ်လၢချံၣ်ဆါတဘ့ၣ်ဒုး, ကမ့ၢ်ချံၣ်ဆါလၢအဂ့ၤအဝါနီၢ်ကီၢ်တဘ့ၣ်လၢ ယကစီၣ်မူစီၣ်ဂဲၤအီၤလၢယတၢ်အိၣ်မူအဂီၢ်န့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါန့ၣ်နီၤ, ဆ့ၣ်နီၤဘျီန့ၣ် ပှၤဆ့ၣ်နီၤချံးလီၤခီၣ်ဃဲကနၤ, စံးဘျုးစံးဖှိၣ်ဒၣ်လၢအကစၢ်ကျီဒၣ်ဝဲလီၤနီၤ. စံးဘျုးစံးဖှိၣ်ဝဲဒၣ်တၢ်ထံတၢ်တီကစၢ်မ့ၢ်ဂ့ၤ စံးဘျုးစံးဖှိၣ်ဝဲဒၣ်ဘၣ်ဃးလၢဖုယ့ၣ်သ့ၣ်တဂၤန့ၣ်လီၤနီၤ. ဖဲန့ၣ်ဆၢကတီၢ်နီၤနီၤ မ့ၢ်ဘၣ်တဲတၢ်မ့ၢ်ဆါန့ၣ်, တုၤမ့ၢ်လၢ ထံၣ်ဝဲဒၣ်ချံၣ်ဆါတဘ့ၣ်န့ၣ်ဘျီန့ၣ်နီၤ ဖီၣ်ထီၣ်ဃဲကနၤ ပှၤအိၣ်ဖဲတၢ်ကပၤဖဲန့ၣ်, တၢ်မ့ၢ်ဘၣ်တဲန့ၣ်နီၤ, အိၣ်ဝဲဒၣ်လၢဖုယ့ၣ်သ့ၣ်အတၢ်လီၢ်လီၢ်လံၤယါန့ၣ်အဃိန့ၣ် ဒ်သိးတၢ်လီၢ်တၢ်ကျဲဖဲန့ၣ်နာ်က့, တကွံသ့ၣ်တဖၣ်နာ်က့နီၤ, ဘၣ်ဃးလၢနီၢ်ဖိမံၤဖိထီၣ်ဘၢသ့ၣ်နာ်က့, တကွံအမံန့ၣ်မံဒၣ်တၢ်လီၤ. ဘၣ်ဃးလၢ ဘၣ်တဲနဲၣ်သၣ်လၢအမံသ့ၣ်တဖၣ်န့ၣ် မံတ့ၢ်န့ၣ်မံလီၤနီၤ. အဃိန့ၣ်န့ၣ် မ့ၢ်ဘၣ်တဲဖဲန့ၣ် တၢ်မ့ၢ်ဆါန့ၣ်အီၣ်ဖဲန့ၣ်ကးကါယၤ မူဝဲန့ၣ်လီၤ. ဒီးမ့ၢ်ဘၣ်တဲန့ၣ်နီၤ တၢ်မ့ၢ်ဆါဆိကမိၣ်လီၤနၤ, ခဲမနၤကၢဒုးဒ်လဲၣ်ဒ်လဲၣ်ဝဲဒုး, ယကလဲၤဟံးက့ၤယချံၣ်လၢ ယဖုဖးဒိၣ်ဖုယ့ၣ်သ့ၣ်ဟ့ၣ်ယၤတခါန့ၣ်ဒုး အိၣ်တ့ၢ်လၢ ဘၣ်ဃးလၢမီကဲမုၢ်ခံန့ၣ်ဒုး ယကလဲၤဟံးက့ၤလီၤနၤ. ဒ်သိးလဲၤဟံးကန့ၢ်က့ၤကန့ၢ်အဂီၢ်န့ၣ် ယကဘၣ်မၤကၢလဲၣ်န့ၣ်န့ၣ်, အဲၣ်ဒိးလီၢ်ကီကညါ ဘၣ်မၤကၢလဲၣ်န့ၣ် ဒ်သိးချံၣ်ဆါတဘ့ၣ်န့ၣ် ယလဲၤဟံးက့ၤကန့ၢ်အဂီၢ်ဒုး ကဲတၢ်ကီတၢ်ခဲလၢယဂီၢ်ဖးဒိၣ်ညါနၤ. ယကထီၣ်သ့ၣ်ဒီးယထီၣ်ဒီးသ့ၣ်ဒီးယထီၣ်တသ့ဘၣ်နၤ. တကးဒံးဘၣ်ပျံၤမုၢ်သ့ၣ်တဖၣ်နာ်က့ တဖုၣ်ဘၣ်လၢသ့ၣ် လၢပျံၤမုၢ်လၢသ့ၣ်ခံဖးထီန့ၣ် ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါဆိကမိၣ်ဒၣ်ယၤန့ၣ် ကယီကယီဆၢကတီၢ်န့ၣ်နီၤ, ပှၤ ဘၣ်ဃးလၢတၢ်မ့ၢ်ဆါနၢ်ပူၤန့ၣ်နီၤ, တၢ်ကလုၢ်ဟဲသီၣ်ဒီးကသွံဒံးဖိန့ၣ်, ကိးတဂ့ၤလံၤခွါ, ခဲမနၤကၢန့ၣ်လဲၤ, ဖုကလဲၤကနၤ, ဘၣ်ဃးလၢနချံၣ်တခိၣ်န့ၣ် နချံၣ်မိၢ်ပှၢ်န့ၣ်န့ၣ်နီၤ တဘၣ်ကိၢ်တဂ့ၤဖုတဲ တၢ်လၢနချံၣ်မိၢ်ပှၢ်ဝဲန့ၣ်န့ၣ် ဖုမၤဘၣ်လီၤ. ဖုကပျဲလီၤဝဲဒၣ်ဘၣ်ဃးလၢဒိကိဖးဒိၣ်တဘ့ၣ်လၢကလဲၤယူၤတဲာ်ဘၣ်ဝဲဒၣ်ပျံၤမုၢ်ဖဲန့ၣ်ဒီး ကတဲာ်ဘၣ်ဝဲဒၣ်ဘၣ်ဃးလၢနချံၣ်မိၢ်ပှၢ်တခိၣ်န့ၣ်လီၤန့ၣ် နချံၣ်မိၢ်ပှၢ်န့ၣ်ကလီၤတဲာ်လီၤ. ဘၣ်ဆၣ် လၢနန့ၢ်နချံၣ်မိၢ်ပှၢ်ဒၣ်ရဲၣ်န့ၣ် နတဘၣ်ထီဒုၣ်ထီဒါဒီး နတဘၣ်ဘှံးဘၣ် နတဘၣ်အ့ၣ်လိာ်ဆိးက့ နတဘၣ်မၤသံမၤဝီတၢ်နီတစဲးဘၣ်. နကဘၣ်ဟံးထီၣ်က့ၤနချံၣ်ဆါဒီး ဟဲက့ၤကဒါဆူတၢ်လီၢ်တၢ်ကျဲဖဲအံၤလီၤ. လၢဖုပၢ်ဒၣ်ဖုချံၣ်ဆါလီၤဖဲန့ၣ်န့ၣ် ဟဲက့ၤကဒါက့ၤတဘျီဃီဖဲန့ၣ် အါ စးထီၣ်ဖဲဘျီန့ၣ် တၢ်မ့ၢ်ဆါန့ၣ်နီၤ အၢၣ်လီၤဝဲဒၣ်ဖု ဘၣ်ဃးလၢဖုယ့ၣ်သ့လၢ အဝဲဖုသးပှၢ်န့ၣ် တၢ်ဂ့ၢ်ဖုသးပှၢ်ကလၤတဲယီၤခါန့ၣ်န့ၣ် အဝဲအၢၣ်လီၤလီၤနၤ. ဒီးဟါလီၤခီမုၢ်နၤခီလံဧါ မုၢ်နၤခီလီၤန့ၣ် အဝဲလဲၤလီၤနီၤ. လဲၤန့ၣ်နီၤ တဲဝဲဒၣ်နါကိၢ်လံသ့ၣ်တဖၣ်န့ၣ် ဒီကဒိၣ် ဒီကဒိၣ်န့ၣ် လ့န့ၢ်ဝဲဒၣ်ဘၣ်ဃးလၢတၢ်မ့ၢ်ဆါကျဲန့ၣ် ဘၣ်ဃးလၢ မ့ၢ်ဘၣ်တဲဒ်သိးလၢတၢ်မ့ၢ်ဆါန့ၣ်နီၤ အဝဲဆၣ်ဖိကီၢ်ဖိဒ်သိးလၢအပှၢ်ဖးဒိၣ်ဘၣ်ဃးလၢအအိၣ်ဒီးဖုယ့ၣ်သ့ၣ်ပှၢ်တပှၢ်နာ်က့ ဆၣ်ဖိကီၢ်ဖိလၢအအဲၣ်အီၤန့ၣ်အိၣ်ဒံးနီၤ. ဒ်သိးလၢနါကိၢ်လံသ့ၣ်တဖၣ်မ့ၢ်ဂ့ၤ, ဒ်သိးဂုၢ်ဖိနၢ်ဖိနီၤ ဆၣ်ဖိကီၢ်ဖိလၢအဲၣ်ဘၣ်အီၤန့ၣ်အိၣ်ဒံးနီၤ. အဃိန့ၣ် ဖဲန့ၣ်ဆၢကတီၢ်န့ၣ် နါကိၢ်လံသ့ၣ်တဖၣ်န့ၣ်ဆှၢအီၤနီၤ. ဆှၢအီၤတဲဝဲဒၣ်ဖဲန့ၣ်နီၤ တဲဝဲဒၣ်ဒိကိဖးဒိၣ်တဘ့ၣ်နာ်က့န့ၣ် ဟဲယူၤညါဟူ ဟူ ဟူန့ၣ်နီၤ. ယူၤတဲာ်ညါဝဲဒၣ်ချံၣ်တခိၣ်န့ၣ်န့ၣ် တဲဝဲဒၣ် လၢချံၣ်မိၢ်ပှၢ်တခိၣ်န့ၣ် လီၤတဲာ်ညါဖုနၤလၢတၢ်ခီၣ်ထံးန့ၣ်ထူဝဲဒၣ် လၢလီၤတဲာ်သီၣ်ခရူန့ၣ်နီၤ. မ့ၢ်ဘၣ်တဲဖဲန့ၣ် တၢ်မ့ၢ်ဆါန့ၣ် ဖီထီၣ်ချံၣ်မိၢ်ပှၢ်တဘ့ၣ်န့ၣ်ဝံၤလီၤန့ၣ် ဟဲက့ၤလီၤနၤ. ကလဲၤဆူမဲာ်ညါန့ၣ်နီၤ လဲၤဝဲတန့ၢ်လၢၤဘၣ် ဘၣ်မနုၤဃိလဲၣ်နီၤ တထံၣ်ကျဲလၢၤဘၣ်. ဒီးတၢ်တနၤန့ၣ် ဘၣ်ဒီးလၢလါခ့န့ၣ် ခ့ညါလါခ့ကၠီန့ၣ် တဲဝဲဒၣ် လါခ့သံလါခ့ဆွံဖဲန့ၣ်ဆၢကတီၢ်န့ၣ် ဒီးနမ့ၢ်ဘၣ်တဲန့ၣ်နီၤ, နၢ်ကိၣ်လံၤသ့ၣ်တဖၣ်န့ၣ် ဟဲက့ၤဆှၢဝဲဒၣ်ဘၣ်ဃးလၢ တဲဝဲဒၣ်တၢ်မ့ၢ်ဆါန့ၣ်လီၤနီၤ. တနၤဃီန့ၣ် တၢ်မ့ၢ်ဆါန့ၣ် ဟဲက့ၤကဒါတုၤဝဲဒၣ်လၢ တၢ်လီၢ်တၢ်ကျဲဝဲဒၣ်လၢ ဘၣ်ဃးလၢဖုယ့ၣ်သ့းအိၣ်တၢ်လီၢ်လီၢ်လံၤဖဲန့ၣ်လီၤ. ဟဲက့ၤတုၤဖဲလဲၣ်န့ၣ် မ့ၢ်နီၢ်အိၣ်ဘှံးအိၣ်သါနီၤ လၢကျီလၢကျါန့ၣ်, မ့ၢ်နီၢ်အိၣ်ဘှံးအိၣ်သါဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ် ပှၤ တၢ်မ့ၢ်ဆါဆိကမိၣ်လိာ်သးနၤ, တၢ်တဘျီညါဒုးကဘၣ်မၤကလဲၣ်နၤ, ဘၣ်ဃးလၢနီၢ်ကုသူတဂၤဒုး ယလဲၤလူၤက့ၤတန့ၢ်လၢၤဘၣ်, ယလဲၤတဂၤဒုးတညီဘၣ် ဘၣ်မနုၤဃိလဲၣ်န့ၣ်န့ၣ်, ဘၣ်ဃးလၢဖးမုၢ်ဒိၣ်ဒီးအဖုဖုဃဲးန့ၣ်နီၤ, ပှၤသ့ၣ်တဖၣ်န့ၣ်ဒုး ပှၤအတၢ်လီၢ်တၢ်ကျဲနၤဧၢ ဒီးတုၤမ့ၢ်လၢတၢ်မ့ၢ်ဆါန့ၣ်နီၤ ဆိကမိၣ်ယတၢ်ကန့ၣ်ဃဲဃဲ ဆိကမိၣ်တၢ်ကန့ၣ်ဆၢကတီၢ်န့ၣ်န့ၣ်နီၤ, ပှၤဒွးလိာ်သးဒုးတဘျီညါဒုးကဘၣ်မၤဒ်လဲၣ်နၤ, ဖဲန့ၣ်ဆၢကတီၢ်န့ၣ်နီၤ, ပှၤအဝဲဒၣ်န့ၣ် လၢအသးပူၤန့ၣ်ဒုး တလိၣ်လဲၤမၤလၢၤဘၣ်နီၤ, လဲၤလူၤဝဲဒၣ် ဘၣ်ဃးလၢနီၢ်ကုသူန့ၣ် လဲၤလူၤဝဲတန့ၢ်လၢၤဘၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ ဖုဖးဒိၣ်န့ၣ် တဲဒီးလံနၤ လံၤခွါဧၢနီၤ, တဘၣ်လဲၤနုာ်လၢၤတဂ့ၤနီၤ ဖဲပှၢ်တဘ့ၣ်န့ၣ်အပူၤန့ၣ်, တဘၣ်လဲၤနုာ်လၢၤတဂ့ၤ ဖုတဲ, ဖုနာ်က့နီၤ လၢဖုအိၣ်မူဒံးခါနာ်က့ ဘၣ်ဃးလၢတၢ်လီၢ်ဖဲပှၢ်တဘ့ၣ်န့ၣ်အပူၤန့ၣ်နီၤ, ဖုတလဲၤနုာ်ကြီကြီဘၣ် ဘၣ်မနုၤဃိလဲၣ်န့ၣ် တၢ်လၢဖုဃဲးန့ၣ်နီၤ တမီၢ်တၢ်ယလံၤဘၣ် အဝဲဒၣ်န့ၣ်, ပှၤတၢ်လၢဖုဃဲးန့ၣ် ပှၤတဘျုးကၠိလံပှၤန့ၣ်, အဝဲန့ၣ်သးပှၢ်ဒၣ်လဲာ်န့ၣ်နီၤ သးပှၢ်မ့ၢ်တဲအိၣ်နံၣ်တဘျုးကယၤဒၣ်လဲာ်န့ၣ်နီၤ, အဝဲဒၣ်န့ၣ်အသးန့ၣ် ဒ်သိးနထံၣ်အသးပှၢ်န့ၣ်မးမးလီၤ. အသးနါ အသးကပှၢ်လၢအကသံဂီၢ်န့ၣ်ကီဒိၣ်မး, ဘၣ်ဆၣ်သနာ်က့နီၤ မၤဟးထီၣ်ဘၣ်လၢတၢ်လီၢ်တၢ်ကျဲလၢအဂုၤအဂၤ, မၤဟးတလၢဘၣ်လၢအကစၢ်တၢ်လီၢ်တၢ်ကျဲပှၢ်လၢအဂုၤအဂၤမ့တမ့ၢ်န့ၣ်, မ့ၢ်လဲၤဟးတလၢဘၣ်လၢဒူသဝီလၢအဂုၤအဂၤ မၤဟးတလၢဘၣ်တၢ်လီၢ်လၢအဂုၤအဂၤဒ်န့ၣ်နီၤ, အဝဲန့ၣ်ဒုးနမၤသံဘၣ်ညီညီလီၤဝဲန့ၣ်. ဘၣ်ဆၣ်လၢအကစၢ်ကီၢ်အကစၢ်တၢ်လီၢ်အကစၢ်တၢ်လီၢ်တၢ်ကျဲဒုးနကလဲၤမၤအဂီၢ်န့ၣ်ဒုးကီ ဘၣ်မနုၤဃိလဲၣ်န့ၣ်နီၤ အဆၣ်ဖိကီၢ်ဖိနာ်က့လၢဒိကနၣ်အကလုၢ်လၢ ဆၣ်ဖိကီၢ်ဖိလၢအဒူလၢအအၢလၢအမၢာ်န့ၣ် အိၣ်စ့ၢ်ကီးဝဲနီၤ. အဃိန့ၣ်န့ၣ် ဖုတဲ ဟးဆိလၢအဂၤန့ၣ်, ဒီးမ့မ့ၢ်လၢနီၢ်ကုသူရၤန့ၣ်ဒုး ဖုတဲပှၢ်နကလဲၤဟံးန့ၢ်က့ၤအဂီၢ်ဒုး မ့ၢ်တၢ်ကီလီၤ တကးဒံးဘၣ်ဖုနာ်က့နီၤ. တဘျီခါန့ၣ် ဖုအၢၣ်လီၤနၤလၢ ဖုကကွၢ်ထွဲစၢၤနၤလၢအဂ့ၤကတၢၢ်လီၤ ဘၣ်ဆၣ်သနာ်က့နီၤ ဖုကွၢ်ဒံးလၢနၤန့ၣ် နမ့ၢ်ပှၤလၢအရ့ဒိၣ်ဒိၣ်န့ၢ်ဒံးနီၢ်ကုသူအဃိန့ၣ် ဖုလူၤဂ့ၤလၢနၤလီၤနီၤ. ဖုကွၢ်ထွဲဂ့ၤလၢနၤဒီး ဖုကဲမူဖုမၤမူဒံးနၤလီၤနီၤ. မ့မ့ၢ်လၢနီၢ်ကုသူတဂၤန့ၣ်နီၤ ခီဖျိလၢအိၣ်ဝဲဒၣ်လၢ ဖုဃဲးအတၢ်ပၢတၢ်ဆှၢအပှၢ်ဘၣ်ဃးလၢအတၢ်လီၢ်တၢ်ကျဲအကစၢ်ကီၢ်အကစၢ်ဟံၣ်အကစၢ်သဝီအကစၢ်တၢ်လီၢ်အဃိန့ၣ်နီၤ ဖုနာ်က့န့ၣ်နီၤ ကဲတၢ်ကီတၢ်ခဲလၢဖုဂီၢ်လံ အဃိန့ၣ်ဒုး ဖုကတဲနၤတၢ်ကတိၤတထံၣ်လီၤ. တဘၣ်သးဘၣ်ဒိတဘၣ်သးဆံးတဂ့ၤနီၤ. ဖဲနကျဲအိၣ်န့ၣ် လဲၤဘၣ်စၢၤဃီ, ဘၣ်ဆၣ်သနာ်က့ တၢ်လၢဖးမုၢ်ဒိၣ်န့ၣ်နီၤ အိၣ်ဘၣ်အိၣ်ဝဲဒၣ်လၢအဖုတၢ်လီၢ်တၢ်ကျဲန့ၣ် ဒီယုၢ်န့ၣ်အိၣ်ဝဲတကဲဘၣ်. ကဖျိးထီၣ်တၢ်တၢ်လီၤ ဖုတဲ. မ့ၢ်ဖျိးထီၣ်လံန့ၣ်နီၤ ကွၢ်လၢနမၤဘၣ် ကွၢ်လၢနကူၣ်သ့ ကွၢ်လၢနသ့ၣ်ညါန့ၣ်နီၤ ကွၢ်ကျဲၤလၢအဂ့ၤကတၢၢ်န့ၣ်ဝံၤလီၤ ဖုတဲ. ဖုဟ့ၣ်ကူၣ်နၤတၢ်ကတိၤပှဲၤလီၤ. ပှၤဖဲန့ၣ်ဆၢကတီၢ်ဘျီန့ၣ်နီၤ တၢ်မ့ၢ်ဆါန့ၣ်ဒုး ပှၤစံးဘျုးစံးဖှိၣ်ဝဲဒၣ်ဖုဖးဒိၣ်လၢ ဖုယ့ၣ်သ့းတဲယီၤတၢ်လၢတၢ်ကလုၢ်သီၣ်န့ၣ် အဝဲစံးဘျုးဖုရၤန့ၣ်လီၤ. စံးဘျုးစံးဖှိၣ်ဒၣ်ဖုန့ၣ်လီၤ. စံးဘျုးစံးဖှိၣ်နာ်က့နီၤ ပှၤအဲၣ်ဒိးသးပနီၣ်ဝဲဒၣ်လၢကသံကွၢ်ဝဲဒၣ်ဘၣ်ဃးလၢချံဆါတဘ့ၣ်န့ၣ် အဂ့ၢ်အကျိၤနၤဧၢ. ပှၤဖဲန့ၣ်ဘျီန့ၣ်နီၤ တၢ်မ့ၢ်ဆါန့ၣ်ဒုး ကလဲၤဆူမဲာ်ညါနာ်က့ဒုးကီ ကလဲၤဆူဝဲဒၣ်ဘၣ်ဃးလၢ ဖုဃဲးအိၣ်အကီၢ်တၢ်လီၢ်တၢ်ကျဲလၢပှၢ်တဘ့ၣ်န့ၣ်အပူၤနာ်က့န့ၣ် ပှၢ်လၢအဂီၢ်န့ၣ်ကီ ပှၢ်ဆိကမိၣ်ဒၣ်ဖးဖီချုးနၤတဘျီညါန့ၣ်ဒုး ဒ်မ့ၢ်ပှၤသးစၢ်တဂၤအသိးတကးဒံးဘၣ် အဲၣ်ဘၣ်ဝဲဒၣ် နီၢ်ကုသူရၤန့ၣ် အဲၣ်ဘၣ်ဝဲဒၣ်လၢလၢသူၣ်လၢသးအဃိန့ၣ် ဆိကမိၣ်ဒၣ်ကီနၤတဘျီန့ၣ် အိၣ်ထးဝဲဒၣ်ဖဲ အိၣ်တၢ်လီၢ်ဝဲဒၣ်ဖဲ ဖုယ့ၣ်သ့းအဒၢးဃးလီၢ်လံၤ အဒ့လီၢ်လီၢ်လံၤတၢ်လီၢ်တတီၤန့ၣ်လီၤနၤ. မံဒီးလီၤဖဲန့ၣ်လီၤ. အိၣ်ဒီးအီၣ်ဒီးတကွံသၣ်ဒီးနဲးသၣ်သ့ၣ်မနုၤသ့ၣ်န့ၣ် အီၣ်မူလီၤနၤ. တသီတသီအိၣ်ဖဲန့ၣ်ကံထီၣ်ဘျီန့ၣ်နီၤ ဘၣ်ဃးလၢတၢ်မ့ၢ်ဆါန့ၣ် ပှၤ စးကွၢ်ချံဆါနၤဧၢနီၤ. ခးဝဲဒၣ်ချံဆါတဘ့ၣ်န့ၣ် ထၢကနၤန့ၣ် ချံဆါတဘ့ၣ်န့ၣ် ယူၤလီၤမၢ်ပ့ၤနၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါန့ၣ်ဒုး ပှၤဆိကမိၣ်တၢ်ကီလံနၤ. ဒီးချံဆါတဘ့ၣ်ဒီး ဖုတဂၤဟ့ၣ်ယၤချံဆါတဘ့ၣ်ဒီး မ့ၢ်ကဘၣ်ခးကလဲၣ်ကလီၢ်ဒီးယၤတဘၣ်လဲၣ်နၤ. ချံဆါတဘ့ၣ်ခးဒ်လီၤမၢ်လိာ်ယၤတဒၣ် ချံဆါအိၣ်လီၤတဘ့ၣ်လီၤဒုး နခး နလဲၤခးပှၤကညီသံတဂၤလီၤသု. အဃိန့ၣ်နကမၤယါလဲၣ်နၤ. ဖဲန့ၣ်ဆိကမိၣ်တၢ်တဘၣ်လၢၤဘၣ် ဘၣ်ဃးလၢအဝဲတၢ်မ့ၢ်ဆါန့ၣ် တကၠိဖိဘျီန့ၣ် တၢ်မ့ၢ်ဆါန့ၣ် ဆ့ၣ်နီၤဃဲကနၤ ပှၤတဲဝဲဒၣ်ဒ်လဲၣ်န့ၣ် ဖုဧၢနီၤ, ဝံသးစူၤလီၤဘၣ်ဃးလၢ နချံဆါလၢနဟ့ၣ်ယၤတဘ့ၣ်န့ၣ်နီၤ ယကဘၣ်ခးန့ၣ် ယကဘၣ်တဲဒၣ်မံၤမံၤဧါ, ယခးန့ၣ် ယကဘၣ်မၤဒ်လဲၣ်န့ၣ်နီၤ တဲကယၤနီၤ ဖုဧၢ ဝံသးစူၤလီၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်ကသီၣ်ထီၣ်ဒီးကသွံဒံဖိလၢ တဲဝဲဒၣ်တၢ်မ့ၢ်ဆါနၢ်ဖိန့ၣ် တဲဝဲဒၣ်ဒ်လဲၣ်န့ၣ်, လံၤခွါဧၢ, ချံဆါတဘ့ၣ်န့ၣ် ချံဆါတဘ့ၣ်န့ၣ်န့ၣ် နကဘၣ်တဲမး, လဲၤဘၣ်ဟဲက့ၤကဒါက့ၤဆူယအိၣ်, ယမ့ၢ်ခး နမ့ၢ်ခးတၢ်တမံၤမံၤန့ၣ်, နကွၢ်လၢနကတဲလီၤဘၣ်ခိၣ်သၣ်ဃံန့ၣ် လဲၤဘၣ်ခိၣ်သၣ်ဃံဖီလီၤ. ကွၢ်နဘၣ်တဲသးဒီးသးလီၤ. ဒီးလၢနတဲမ့ၢ် နလဲၤခး နတဲမ့ၢ်ဝံၤန့ၣ် နဘၣ်တဲက့ၤ, ချံဆါဧၢ ဟဲက့ၤ, နဟဲက့ၤတဘျီဃီဆူနအိၣ်လီၤ. အါ ကန့ၣ်ဟါ တၢ်မ့ၢ်ဆါဖဲန့ၣ်ဘျီန့ၣ်နီၤ, တၢ်မ့ၢ်ဆါန့ၣ်ဒီးကိးကဒါက့ၤ, ချံဆါဧၢ ဟဲက့ၤနီၤ, အချံဆါတဘ့ၣ်န့ၣ် ဟဲက့ၤလီၤနၤ, ဟဲက့ၤညါဟူ, ဝဲဟဲက့ၤဆူၣ်တၢ်ဘိကဘၣ်ဝဲဒၣ်တၢ်မ့ၢ်ဆါန့ၣ်ဟီ, ဖဲန့ၣ်တၢ်မ့ၢ်ဆါန့ၣ် ယိၤထီၣ်စုန့ၣ်နီၤ, တုၤမ့ၢ်လၢတၢ်မ့ၢ်ဆါယိၤထီၣ်စုလီၤန့ၣ် ချံဆါတဘ့ၣ်န့ၣ် ဟဲက့ၤညါလၢ တဲဝဲဒၣ် တၢ်မ့ၢ်ဆါအစုညါသးလိၤန့ၣ် ကၠီၤကဲဘူးဆီနီၤ. ဖဲန့ၣ်တၢ်မ့ၢ်ဆါပှၤကွၢ်လီၤချံဆါတဘ့ၣ်ဒုးကဲၤလံနၤ တဘျီညါဒီး, ပှၤတမီၢ်အံၤလီၤ ဝဲဒၣ်ဒုးချံဆါတဘ့ၣ်ဒုး, တစိၤသးဒီးယကသူအီၤနၤဒီးတကးဒံးဘၣ်န့ၣ်နီၤ, ယတၢ်အိၣ်မူတစိၤဒုး နကကဲတၢ်ဒီသဒၢလၢယဂီၢ်လီၤ ချံဆါဧၢနီၤ. အဝဲလၢကျီၢ်လၢကျါန့ၣ် တၢ်မ့ၢ်ဆါန့ၣ်နီၤ စံးဘျုးစံးဖှိၣ်ဝဲဒၣ်ဖုသးပှၢ်န့ၣ် ပှၤလၢသးအီၣ်သူတဘျီန့ၣ် စံးဘျုးစံးဖှိၣ်ဝဲဒီးချံဆါတဘ့ၣ်န့ၣ်လီၤနၤ. ဖဲန့ၣ်ဆၢကတီၢ်န့ၣ်နီၤ, တၢ်မ့ၢ်ဆါန့ၣ် ပှၤဒွးလိာ်သးဒုး, ပှၤနီၢ်ကုသူန့ၣ်ဒုး တမ့ၢ်တၢ်ဟဲဝံဘၣ်. မ့မ့ၢ်တၢ်ဟဲဝံဒုး ယကအဲၣ်ဘၣ်နၤလီၤ. ဘၣ်ဆၣ်သနာ်က့ဒုး နမ့ၢ်အိၣ်ဝဲဒၣ်လၢ ဖးမုၢ်ဒိၣ်အတၢ်လီၢ်တၢ်ကျဲယံာ်ထီၣ်ယံာ်ထီၣ်ဒုး ယနာ်အီၤနၤတသ့လၢၤဘၣ်. ဖးမုၢ်ဒိၣ်တဂၤန့ၣ်ဒုး ကဲတ့ၢ်ပိာ်ခွါဒ်လဲၣ်တဂၤဒုး ယသ့ၣ်ညါလံ. ပှၤတဂၤန့ၣ်ဒုး ပှၤအၢပှၤသီဒုးန့ၣ် ယသ့ၣ်ညါလီၤ. နအိၣ်ဘၣ်လၢဖးမုၢ်ဒိၣ်တၢ်လီၢ်တၢ်ကျဲယံာ်ထီၣ်ယံာ်ထီၣ်ဘျီဒုး တမ့ၢ်လၢနကသူၣ်အိၣ်သးအိၣ်ယၤလၢၤက့ဘၣ်. ဒီးတညီလၢယဂီၢ်လၢၤက့ဘၣ်ဝဲဒၣ်န့ၣ်ဒုး ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် တၢ်မ့ၢ်ဆါန့ၣ် ကၠီဒီးအချံတခိၣ်ဒီးအချံဆါတဘ့ၣ်န့ၣ်ဘျီန့ၣ် ဖျီလီၤနီၤ. ဖျီလီၤဆူထံထၣ်တကပၤန့ၣ်လီၤ. လဲၤလီၤလဲၤလဲၤက့ၤလီၤကဒါန့ၣ် တဲဝဲဒၣ်တုၤဝဲဒၣ်လၢ တဲဝဲဒၣ်တံၢ်မံၤအဒဲလီၢ်လီၢ်လံၤတီၤန့ၣ် လၢအဟံၣ်အဒၢးလီၢ်လီၢ်လံၤတီၤန့ၣ်နီၤ. လဲၤတုၤဝဲဒၣ်ဖဲတံၢ်မံၤအဒဲလီၢ်လံၤတတီၤဘျီန့ၣ် အဝဲထီၣ်ဒ်သိးပၢ်ဒ်သိးအကစၢ်ဟံၣ်အကစၢ်ဃီအကစၢ်တၢ်လီၢ်လီၤဒီးလၢညါကၢန့ၣ် အဝဲန့ၣ်အိၣ်ဖဲလီၤနၤ. ဒၢးအီထံဒၢးအီနိ ဖီမ့ၤဖီထံအိၣ်ဘှံးအိၣ်သါနီၤ. ပှၤအိၣ်ဘှံးအိၣ်သါဖဲန့ၣ် ယံာ်ထီၣ်ယံာ်ထီၣ်တသီခံသီဘျီန့ၣ်နီၤ ပှၤတမုာ်ဘၣ်လၢၤဘၣ်နၤ. ဒွးလိာ်သးတဘျီန့ၣ် ဒ်လဲၣ်ဒ်လဲၣ်ဒီး မုၢ်ထီၣ်မုၢ်နုာ်အကလံၤထံးအကလံၤကၠီၤ ဖဲလဲၣ်တကပၤလဲၣ် ထံထၣ်ထံခံအဒုးကွၢ်လီၤကဟးလီၤ. ကဟးလူၤဃုန့ၢ်တံၤဖိသကိးဖိမ့ၢ်ဂ့ၤ ကဟးလူၤဃု ကဟးကွၢ်ထံတဘျီအံၤန့ၣ် မ့ၢ်မၤကၢလဲၣ်နၤ. ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါန့ၣ်ကဖျီလီၤလီၤတဘျီန့ၣ် အီၣ်မ့ၤအီထံအိၣ်ဘှံးအိၣ်သါဖဲန့ၣ်တပျၢ်ဘျီဖျီလီၤ. လဲၤဝဲဒၣ်လၢ တဲဝဲဒၣ်သဝီတဖျၢၣ်ဃီလၢနီၢ်ကုသူအပၢ်သဝီန့ၣ်ဘျီန့ၣ်နီၤ တဲဝဲဒၣ်ဒ်လဲၣ်န့ၣ် အါ ထံၣ်လိာ်က့ၤသးဒီးသဝီသးပှၢ်မ့ၢ်ဂ့ၤ ထံၣ်လိာ်သးဒီးနီၢ်ကုသူအပၢ်န့ၣ်နီၤ တဲဝဲဒၣ်ဒ်လဲၣ်န့ၣ် အါ မ့မ့ၢ်လၢတံၢ်မံၤန့ၣ်ဒုးတအိၣ်လၢၤဘၣ်နီၤ. အဝဲဒၣ်န့ၣ်ဒုးဒွးဘၣ်လံ တအိၣ်လၢၤဘၣ် ပှၤမၤသံအီၤဝံၤလံ. ပှၤမၤသံအီၤဒ်လဲၣ်ဒ်လဲၣ်ဒုး ဆိကမိၣ်သးဒုးကဘၣ်မ့ၢ်လၢ ဖုဃဲးန့ၣ်ဒုး ကကျဲၤအီၤလၢအဂ့ၤကတၢၢ်တခါခါလီၤ. မ့မ့ၢ်ယၤဒုးနီၤ ပှၤမၤသံယၤ ပှၤကဲတံၢ်ယၤ ပှၤမၤသံယၤ ဘၣ်ဆၣ်နာ်က့နီၤ ပှၤတၢ်ပၢ်မူယၤဒီး အအိၣ်ဒံးနၤ တၢ်ကွၢ်တၢ်အံၤတၢ်ကွၢ်ဒီးတၢ်ပၢ်မူယၤအိၣ်ဒံးလီၤ. အဃိန့ၣ်ဒီး ယဟဲက့ၤထံၣ်ဘၣ်ဒီးသုဒ်နီၤ ဘၣ်ဆၣ်သနာ်က့နီၤ ဘၣ်ဃးလၢနီၢ်ကုသူ ယတၢ်အဲၣ်တီမုၣ်နီၢ်ကုသူန့ၣ်ဒုး ပှၤဝံသးစူၤလီၤနီၤ ယလဲၤလူၤတန့ၢ်လၢၤဘၣ် ဖါတံၢ်ဧၢနီၤ. အဝဲဒၣ်န့ၣ်အိၣ်ဝဲဒၣ်လၢ ဘၣ်ဃးလၢဖးမုၢ်ဒိၣ်ဒီးအဖုဖုဃဲးအိၣ်တၢ်လီၢ်ဘျီန့ၣ်နီၤ ပှၤတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ်လၢ ယဂီၢ်န့ၣ်ဒုးကဲတၢ်ကိၢ်တၢ်ဂီၤတၢ်ကီတၢ်ခဲဖးဒိၣ်လၢယကလဲၤမၤန့ၣ်တန့ၢ်လၢၤဘၣ်. တကးဒံးဘၣ်န့ၣ်နီၤ တၢ်လၢဖုဃဲးတၢ်န့ၣ် တမ့ၢ်ပှၤယိယိဖိဘၣ်. အဝဲတၢ်န့ၣ်နီၤ အိၣ်စ့ၢ်ကီးဒီးဆၣ်ဖိကီၢ်ဖိ ဘၣ်ဃးလၢတၢ်မံၤလၢ်ဂုၢ်သ့ၣ်ဒးဘီ ဘၣ်ဃးလၢဘီၣ်သိၣ်အတၢ်သူအဘၣ်ဃးလၢဆၣ်ဖိကီၢ်ဖိတၢ်အၢအတၢ်လၢ တၢ်ဒူတၢ်ဃိၤအိၣ်ဒီးခဲလၢာ်လီၤပှၤန့ၣ် နလဲၤနုာ်နၢ်ကၠိနမၤတန့ၢ်ဘၣ်. ဖဲန့ၣ်နီၤ နီၢ်ကုသူအပၢ်တဲဝဲဒၣ်ဒ်လဲၣ်န့ၣ် ကွၢ်ထီၣ်ဝဲဒၣ်ဘၣ်ဃးလၢတၢ်မ့ၢ်ဆါမဲာ်န့ၣ် ဖိဒိၣ်ခွါဧၢ မၤတသ့မၤတဘၣ်လၢၤဘၣ် ဖါတံၢ်တဲ ဒီးနတထံၣ်ဝဲဒၣ်ဘၣ်ဃးလၢနဒ့မုၣ်နီၢ်ကုသူနီတဘျီယၤနၤ. ပှၤဖဲလီၤန့ၣ် တၢ်မ့ၢ်ဆါန့ၣ်နီၤ တုၤမ့ၢ်လၢနီၢ်ကုသူအပၢ် တဲအီၤလၢနထံၣ်ဝဲဒၣ်နဒ့မုၣ်နီၢ်ကုသူနီတဘျီယၤ ဘျီန့ၣ်နီၤ တၢ်မ့ၢ်ဆါန့ၣ်သးလီၤနီၤ. ပှၤသးလီၤကတၢၢ်ညီဖဲန့ၣ်တကၠိၢ်ဖိနီၤ အိၣ်ဘှ့ၣ်ယုာ်ကနၤဖဲန့ၣ်တသီၣ်တသဲလၢၤဘၣ်နီၤ. ဖဲလီၤန့ၣ် တၢ်မ့ၢ်ဆါတဲဝဲဒၣ်ဒ်လဲၣ်န့ၣ်နီၤ တံၤဧၢနီၤ တသ့ၣ်ညါလၢၤဘၣ်. ယလဲၤနာ်က့နီၤ ယဲနာ်က့ဒီး ပှၤယါယၤဒၣ်ရဲၣ်န့ၣ်နီၤ ပှၤမီထီၣ်ခိၣ်တချုးနီထံၣ်ဘၣ်နီၤ. အဃိန့ၣ်လၢပှၤကဲတံၢ်ယၤ ယစုယခီၣ်န့ၣ်နီၤ ဖဲယထံၣ်တဘျီလီၤလၢ အကိးပသူလၢမၤကၢ်န့ၣ်တဂ့ၤ မၤကၢ်န့ၣ်တဂ့ၤလီၤ. ကၢ်န့ၣ်ဒီးလၢယၤနာ်က့နီၤ ပှၤကျဲၤဝဲယၤလီၤတဘျီန့ၣ် အဃိန့ၣ်ဒီးပှၤတံၤဧၢနီၤ ယအၢၣ်လီၤနၤလၢအခီၣ်ထံးလၢယကမၤစၢၤနၤဒ်သိး ယကလဲၤလူၤန့ၢ်က့ၤ ယကလဲၤလူၤက့ၤဝဲဒၣ်နီၢ်ကုသူန့ၣ်နီၤ ပှၤ ယလူၤတန့ၢ်လၢၤဘၣ်နီၤ. ဘၣ်ဆၣ်သနာ်က့နီၤ တလိၣ်ဘၣ်. ဘၣ်ဃးလၢဖါမုၢ်ဒိၣ်န့ၣ်နီၤ, ဒီးအဖုဖုဃဲန့ၣ်ဒုး ကလီၤဖျဲၣ်တဘျီနီၤ, မ့ၢ်လီၤဖျဲၣ်တဘျီန့ၣ်ဒုး ဒွးဝဲကဘၣ်နၤ, ဘၣ်ဆၣ်နာ်က့ဒုး ယကဟးတကၠိဖိနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုးနီၤ, ဖါတံၢ်သဝီသးပှၢ်သ့ၣ်နီၤ, အဝဲတံၢ်နီၢ်ကုသူပၢ်နီၤ, အဃိန့ၣ်ဒုးဒီး ဖိဒိၣ်နာ်က့ဒွးလၢဖိဒိၣ်ကဟးလိာ်ကွဲစးဝဲနီၤ, မ့ၢ်ကလဲၤတုၤဖဲလဲၣ်ဖဲလဲၣ်ဒုး ယၤတဘၣ်ယံၤဘၣ်, ဘၣ်ဆၣ်နာ်က့ဒုးကဟးလိာ်ကွဲတပျၢ်နီၤ, ဒီးမ့ၢ်ဘၣ်တဲဖဲလဲၣ်ဒီး တၢ်မ့ၢ်ဆါနာ်က့ဒီးပှၤမၤတဘၣ်, တၢ် အဝဲကလဲၤဖဲလဲၣ်ဖဲလဲၣ်နာ်က့ ပှၤကတြီဒ်သိးပှၤတြီတအိၣ်ဘၣ်မး, အဃိန့ၣ်နီၤ စးထီၣ်ဖဲန့ၣ် တၢ်မ့ၢ်ဆါနာ်က့ထီၣ်ခံဖျီလီၤနီၤ, ဖျီလီၤ အဝဲဒၣ်န့ၣ် လဲၤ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  မ့ၢ်ဘၣ်တဲန့ၣ်နီၤ လဲၤတုၤဝဲဒၣ်တၢ်လီၢ်တၢ်ကျဲလၢသဝီတဖျၢၣ်အံၤနၤ လဲၤတုၤလၢသဝီတၢ်လီၢ်တတီၤနီၤ, သဝီတဖျၢၣ်န့ၣ်ဒုး ပှၤကညီဒုးအိၣ်ဖးညါက့နီၤ, ဒီးပှၤကညီအိၣ်ဖးညါတကးဒံးဘၣ်န့ၣ်နီၤ ပှၤသဝီတဖျၢၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ အါတက့ၢ်လၢပှၤပိာ်မုၣ်လဲၤလဲၤနၤ, ပှၤပိာ်ခွါန့ၣ်နီၤ အိၣ်စှၤဂၤလီၤ. မုၣ်ကနီၤသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ် ပှၤပိာ်ခွါန့ၣ်အိၣ်စှၤလီၤနၤ, ဘၣ်မနုၤဃိလဲၣ်န့ၣ်နီၤ ပှၤပိာ်ခွါသ့ၣ်တဖၣ်န့ၣ် ဘၣ်မနုၤဃိလၢသဝီတဖျၢၣ်န့ၣ် ပှၤပိာ်ခွါအိၣ်စှၤလဲၣ်န့ၣ်နီၤ, ပှၤပိာ်ခွါသ့ၣ်တဖၣ်န့ၣ်နီၤ အါတက့ၢ်ဝဲဒၣ်လၢတမျိးတမျာ်န့ၣ် ဟဲလီၤန့ၣ် တီၢ်သံမၤသံတကးဒံးဘၣ်န့ၣ်နီၤ, ကွဲထီၣ်ဝဲဒၣ်နၤ တဂၤတဂၤန့ၣ် ပှၤတွံၢ်ထီၣ်ပှၤတကွဲထီၣ်ဒ်သိး ဟးကဲမီၤ ဟးကဲန့ၢ်ပှၤပိာ်တၢ်မ့ၢ်ဂ့ၤ ပှၤဟးမၢအီၤန့ၣ် ဟးဘျီန့ၣ် လီၤမၢ်ပှၤတီၢ်သံလိၤ ပှၤမၤသံလိၤယါန့ၣ်မး, ဘၣ်ဃးလၢပှၤပိာ်မုၣ်ပိာ်မၢၤန့ၣ်နီၤ ပှၤတမၢကြီကြီဘၣ်. ဘၣ်ဆၣ်နာ်က့နီၤ ဖဲသဝီတဖျၢၣ်န့ၣ်အပူၤန့ၣ်နီၤ ပှၤအိၣ်တဂၤနၤ အညါဘီအ့ၣ်လီၤ, ကဘၣ်တရဲၣ်ဃီဝဲဒၣ်ဒီးတၢ်မ့ၢ်ဆါန့ၣ် တဲဝဲဒၣ် အမံၤဝဲဒၣ်လၢဝါကဲနီၤ. တၢ်လၢဝါကဲရၤန့ၣ်နၤ ဒိၣ်ပိာ်ခွါနာ်က့ဒုး ပှၤဒိၣ်ထီၣ်သီဒ်သိးလၢ အိၣ်ဒီးသွံၣ်အိၣ်ဒီးထံအိၣ်ဒီးဖံးဒီးညၣ် ဒိၣ်ပိာ်ခွါမုာ်မုာ်အ့ၣ်လီၤနၤ. တုၤမ့ၢ်လၢထံၣ်ထီၣ်တၢ်မ့ၢ်ဆါဘျီန့ၣ်နီၤ တဲဝဲဒၣ်ဒ်လဲၣ်နၤ, ဝ့ၢ်ခွါ နၤဒီးယၤပတိၢ်ကီၢ်လိာ်သးဒုးမုာ်လီၤနၤ. အဃိန့ၣ်ဒုးယၤအံၤန့ၣ်နီၤ ယကတဲနၤ ယဂ့ၢ်တစဲးနၤ. ဘၣ်မနုၤဃိလဲၣ် ပှၤပိာ်ခွါလၢယစဲးဒ်သိးလၢ တမ့ၢ်လၢယကွၢ်ဂ့ၤနၤတမ့ၢ်ဧါမး, တၢ်ပှၤပိာ်ခွါနာ်က့သ့ၣ်ဒ်သိး ပကွၢ်လိာ်သးလၢတဂၤလၢတၢ်ဟူးတၢ်ဂဲၤ တဂၤလၢတၢ်ပာ်သူၣ်ပာ်သးဖိခိၣ်န့ၣ် ပစဲးလိာ်သးအိၣ်ယံၤမး, တမ့ၢ်လၢပစဲးလၢပကအဲၣ်လိာ်သးဘၣ်တမ့ၢ်ဘၣ်နီၤ. အဝဲဒၣ်အံၤန့ၣ် ပစဲးလိာ်သးဒ်သိးလၢ ပမ့ၢ်ဘၣ်ကဲဒီပုၢ်ဝဲၢ်မ့ၢ်ဂ့ၤ ပမ့ၢ်ဘၣ်ကဲဒီသကိးမ့ၢ်ဂ့ၤ ပကတွဲယၤန့ၣ်မး. ဖဲန့ၣ်တၢ်မ့ၢ်ဆါန့ၣ် ကွၢ်လီၤဝါကဲမ့ၢ်တဲဝဲဒၣ်အၢဒီး အဝဲ ခွါဧၢ မ့ၢ်ကန့ၣ်ဒီး ကွၢ်လၢနအဲၣ်ဒိးတဲတမံၤမံၤန့ၣ် တဲလီၤနၤ. အလါ အဲၣ်ဒိးတဲနၤ နဂ့ၢ်ယဂ့ၢ်တကဲးနီၤ. ဖဲသဝီတဖျၢၣ်အပူၤန့ၣ် နထံၣ်ဝဲဒၣ်ပှၤပိာ်မုၣ်အါသ့ၣ်တဖၣ်န့ၣ်နီၤ, တမ့ၢ်ဒ်ပှၤပိာ်မုၣ်သ့ၣ်တဖၣ်န့ၣ်န့ၣ် အါတက့ၢ်လၢယမုၢ်ဂၤဖး ယမုၢ်ဂၤသ့ၣ်တဖၣ် အါတက့ၢ်ယမုၢ်ဂၤတခွါမုၣ် အဝဲယဖိဒိၣ်မုၣ်သ့ၣ်လဲၣ်လဲၣ်လီၤ ပှၤရဲၣ်န့ၣ်. ဘၣ်မနုၤဃိလဲၣ်နီၤ ယတံၤသ့ၣ်တဖၣ်မ့ၢ်ဂ့ၤ ဒီးခွါသ့ၣ်တဖၣ်မ့ၢ်ဂ့ၤ ယပုၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ်န့ၣ် ပှၤဟဲဖီၣ်တဂၤ ပှၤတွံၢ် ပှၤက့ၤမူၤ ပှၤက့ၤကွဲ ပှၤဟဲဖီၣ်ဒီးတဂၤ လဲၤဝံန့ၢ်ပှၤတၢ် တဘျီဘျီန့ၣ်နီၤ ပှၤဟဲလီၤဖုးလၢသဝီန့ၣ် ပှၤဟဲကွဲလွံၢ်ဂၤယဲၢ်ဂၤ ယံာ်ထီၣ်ယံာ်ထီၣ်ဘျီဒီး လီၤမၢ်လၢာ်မ့ၢ်ပှၤဒူၣ်န့ၣ်လဲၤက့ၤဖဲလဲၣ်ဖဲလဲၣ်ဒီးယၤတဘၣ်လၢၤက့ဘၣ်. ဒီးအိၣ်တ့ၢ်ဝဲဒၣ်လၢအဖိလၢအမါဒီး အဖိမုၣ်မုၣ်နီတနီၤ ဒီးတၢ်တနီၤနီၤတတၢ်သးတခွါပိာ်ခွါတနီၤနာ်က့န့ၣ် ပှၤကွဲလၢကၠီနၤ အါတက့ၢ်အိၣ်တ့ၢ်လၢအပိာ်မုၣ်လီၤ သဝီတဖျၢၣ်အပူၤန့ၣ် ပှၤလိၣ်ဘၣ်က့ၤပှၤပိာ်တံၤပိာ်ခွါယံၤ ဘၣ်ဆၣ်နာ်က့နီၤ ပှၤတထံၣ်အပိာ်ခွါလၢၤဘၣ်. ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါန့ၣ်ကွၢ်လီၤဝါကဲတဘျီ တတဲနီတမံၤဘၣ်နီၤ. ဖဲန့ၣ်န့ၣ် တုၤမ့ၢ်လၢပှၤမုၣ်ကနီၤဖိဘၣ်ဃးလၢဝါကဲအမုၢ်ဂၤအဖါတံၢ်ဧါ တမုၣ်တခွါမုၣ်ကလါနီၤ ထံၣ်ထီၣ်ဝဲဒၣ်ဘၣ်ဃးလၢတၢ်မ့ၢ်ဆါဘျီန့ၣ် ပှၤ ဟဲအူကလံၤဟဲဝဲလီၤဝးဂီၤကျီၤ နကွၢ်တၢ်တဟါန့ၣ်န့ၣ် တဲဝဲဒၣ်မုၣ်ကနီၤ ဘၣ်ဃးလၢဝါကဲတခွါမုၣ်ရဲၣ်န့ၣ်နီၤ ဝဲလီၤဝဲဒၣ်ဝးဂီၤကျီၤန့ၣ် ဝးဂီၤကျီၤဝဲဒၣ်တၢ်မ့ၢ်ဆါန့ၣ်ပြးကနၤ တဂၤဒီးတဂၤန့ၣ်နီၤ ဃ့အဲၣ်ဝဲဒၣ်တၢ်မ့ၢ်ဆါန့ၣ် ပှၤ တၢ်မ့ၢ်ဆါဒီးကွၢ်တဂၤဂ့ၤတဂၤဂ့ၤလီၤနၤ. ဒီးမုၣ်ကနီၤသ့ၣ်တဖၣ်ရဲၣ်လီၤညီသး ပှၤတမီၢ်ယံၤလီၤနၤ သဝီတဖျၢၣ်ဒီး မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တၢ်မ့ၢ်ဆါန့ၣ်ဒီး ကွၢ်လီၤဝါကဲမဲာ်န့ၣ်တဲဒၣ် ခွါဧၢ နတၢ်ဒုး နတခွါမုၣ်ရဲၣ်မ့ၢ်ဂ့ၤ နညါမုၣ်ရဲၣ်ဒုး လိၣ်ဘၣ်ကဲဃဲ ပိာ်တံၤပိာ်ခွါကဲဃဲဒၣ်ဟီ ဘၣ်ဆၣ်သနာ်က့နီၤ ပခိးကွၢ်တၢ်အိၣ်သးလၢမ့ၢ်ဘၣ်လီၢ်ဘၣ်စးလီၤန့ၣ်နီၤ ဘၣ်ဃးလၢနသဝီတဖျၢၣ်အပူၤန့ၣ် ပတအဲၣ်ဒိးပှၤအိၣ်လၢၤဘၣ်. ပကဆီတလဲအိၣ်လၢတၢ်လီၢ်လၢအဂၤနီၤ ခီဒံးအိၣ်ခီဒံးအကတီၢ်မ့ၢ်ဘၣ်န့ၣ်နီၤ အဲၣ်ဒိးလၢသုကဆီတလဲအိၣ်သုဒူသဝီဝဲလီၤ. ဖဲန့ၣ်ဘျီန့ၣ်နီၤ တၢ်မ့ၢ်ဆါန့ၣ် တုၤမ့ၢ်လၢတဲသကိးဒီးဝါကဲဖဲန့ၣ် ဘှၢဘှၢဖဲန့ၣ် ပှၤ နကနၣ်ဝဲဖဲတၢ်တနံၤန့ၣ် ဝံၤအလီၢ်ခံမုၢ်ဟါလီၤနၤဧၢ, ကဘၣ်ဝဲဒၣ်ဖဲပှၤလဲၤလၢဃုာ်လၢသံၣ်ဟဲက့ၤဆၢကတီၢ် ပှၤလဲၤဒၢအီထံဒၢအနိဆၢကတီၢ်န့ၣ်နီၤ, နကနၣ်ဝဲကသ့ၣ်ဟဲကိးတဖှဲးနၤ, ကသ့ၣ်ဟဲကိးဒုးတမ့ၢ်စှၤဒုဘၣ် ကသ့ၣ်ရၢန့ၣ်ဒုး ကဟဲကိးကဟဲစံၣ်န့ၣ် ဟီၣ်ခိၣ်ခုၣ်ဖးနၤ, နကွၢ်ဝဲဒၣ်ဟီၣ်ခိၣ်န့ၣ် ခုၣ်ပြိပာ်ဝဲန့ၣ်, ပှၢ်ဖဲန့ၣ်ဆၢကတီၢ်န့ၣ် ဝါစဲးကွၢ်လီၤတၢ်မ့ၢ်ဆါတဲဝဲဒၣ်ဒ်လဲၣ်န့ၣ်နီၤ. အါ ခွါဧၢ, စံၣ်အီၤဝဲဒီး, နမ့ၢ်တစံၣ်ဘၣ်ဒီးတညီဘၣ်, ဘၣ်မနုၤဃိလဲၣ်နီၤ. ပှၤလၢဟဲတဒူၣ်အံၤန့ၣ် ပှၢ်ပှၤတဒူၣ်အံၤန့ၣ် မၤသံမၤဝီတၢ်ဆူၣ်မဲာ်ကဲၤမဲာ်ဒိၣ်မး, ဒီးပှၤတဒူၣ်အံၤန့ၣ် မ့ၢ်တုၤလီၤလၢသဝီန့ၣ်နီၤ ယဒီးခွါမုၣ်သ့ၣ်တဖၣ်န့ၣ် အိၣ်ဘၣ်တမုာ်နီတဂၤအံၤဘၣ်. အဃိန့ၣ်န့ၣ်နီၤ, ပှၢ်ပပှၢ်စံၣ်ခူသူၣ်လီၤ ပကဲပိာ်ခွါသ့ၣ်တဖၣ်ဒီး, ပှၤမ့ၢ်ချုးပှၤဒ်န့ၣ်နီၤ ပှၤကတွံၢ်ပှၤဒီး ပှၤကမၢပကဲပှၤကုၢ်တကးဒံးဘၣ်, ပှၤကမၤသံပှၤဒီး ပှၤတပျဲက့ၤပှၤလၢပဒူသဝီလၢၤဘၣ်. အါ တၢ်မ့ၢ်ဆါတဲဝဲဒၣ်, အါ ခွါမ့ၢ်ကန့ၣ် နစံၣ်ခူသူၣ်န့ၣ်န့ၣ်, တဘၣ်ကိၢ်ဘၣ်ဂီၤနီတမံၤတဂ့ၤ, မ့မ့ၢ်လၢယဂီၢ်န့ၣ် ကိၢ်တဂ့ၤနီၤ. ကိၢ်လၢနကစၢ်ဂီၢ်န့ၣ် လဲၤစံၣ်ဃီၤလၢလၢကပၤန့ၣ်, လၢလၢကပၤဖဲတၢ်လီၢ်ခံန့ၣ်, ခိးကွၢ်စူၣ်ယၤတဘျီတဘျီဘၣ်လီၤ. ဖဲန့ၣ်ဆၢကတီၢ်န့ၣ် ဝါစဲးဒၣ်ပျံၤပှၢ်ကဒါလံဒီး, တၢ်ခွ့ဂီၤလၢလၢကပၤန့ၣ် အိၣ်ဃိဒိဃဲၤကွၢ်စူၣ်တၢ်လၢကီၤဟီထူၣ်ကဆိးန့ၣ်, ကွၢ်စူၣ်တၢ်ကယီကယီနၤ. ဖဲမီန့ၣ်နီၤ တဲဝဲဒၣ်ဘၣ်ဃးလၢပှၤအၢပှၤသီလၢဟးဖီၣ်ဆူၣ်ဖီၣ်ကၠီၤ ပှၤမုၣ်လံၤမုၣ်ပှၢ် ပှၤဖိမုၣ်ဖိမၢၤ, ပှၤလၢပှၤအၢပှၤသီတဖှဲလီၤ တၢ်တဖှဲန့ၣ် ကဲပှၤတမျိးတမျာ်သ့ၣ်တဖၣ်လီၤ. ဘၣ်မနုၤဃိလဲၣ်န့ၣ်နီၤ အဝဲသ့ၣ်တဖၣ်န့ၣ် ဟဲညီနုၢ်ဝဲဒၣ်ဖဲသဝီတဖျၢၣ်န့ၣ်နီၤ, တုၤမ့ၢ်လၢက့ၤကွဲဝဲဒၣ်ပှၤဖိပှၤဝၤ ပှၤမိၢ်ပှၤပၢ် ပှၤပၢ်သ့ၣ်တဖၣ် ပှၤဖိပှၤဝၤ ပှၤပုၢ်ပှၤဝဲၢ်ကၠီဘျီန့ၣ် အိၣ်တ့ၢ်လၢပှၤဖိမုၣ်ဖိမၢၤသ့ၣ်တဖၣ်န့ၣ်နီၤ, ဒွးလၢကဟဲလၢကကျဲၤတၢ်လဲၤလဲၤလီၤ အဝဲသ့ၣ်တဖၣ်န့ၣ်. ဖဲန့ၣ်ဆၢကတီၢ်န့ၣ် ဟဲတိဝဲဒၣ်ဒီးတၢ်မ့ၢ်ဆါန့ၣ်လီၤနီၤ. တၢ်မ့ၢ်ဆါန့ၣ်နီၤ လၢသဝီခၢၣ်သးန့ၣ် တၢ်ပျီဖးလဲၢ်န့ၣ် ပှၤဆၢထၢၣ်ဃဲကနၤ ဒီးချံတခိၣ်ဒီးအဆၣ်တဘ့ၣ်န့ၣ် ဆၢထၢၣ်ဃဲကနၤ. ဖဲန့ၣ်ဆၢကတီၢ်နီၤ ကသ့ၣ်သ့ၣ်တဖၣ်န့ၣ် ဟဲစံၣ်ညါတိကျိၤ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 ဝဲလီၤဝဲဒၣ်ဘၣ်ဃးလၢတၢ်မ့ၢ်ဆါန့ၣ် ဝးကဝီၤကျီဘျီန့ၣ်နီၤ. ပှၤ ဖဲန့ၣ်လၢကသ့ၣ်ဖီခိၣ်န့ၣ် ပှၤဖုလီၤတဂၤတဲဝဲ, ဟဲဖုလီၤညါန့ၣ်နီၤ ပှၤမၢယုၢ်လၢ ဟဲလီၤထံဃီန့ၣ်နီၤ တဲဝဲဒၣ်ဒ်လဲၣ်န့ၣ်, အါလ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 ါ, ယကိးကွံာ်ဖိတဒုအံၤဒုး ဃ့ဘူၣ်တၢ်လၢတနံၤညါကလဲၣ်နီၤ တထံၣ်ဘၣ်နၤနီခဲနီခီလဲၣ်, တနၢသံနၢန့ၢ်နီကဲလဲၣ် တၢ်ဖိသၣ်တဒုဒုး, ပှၤဘၣ်လၢအဘီၣ်တဒုဒုး အီၣ်ဘျဲဘၣ်လဲၣ်နၤ. လၢကျီန့ၣ်နီၤ ကစါဝဲဒၣ်ဒီးတၢ်မ့ၢ်ဆါန့ၣ်လီၤနီၤ. ပှၤဟဲလီၤလံ တဲဝဲမၢယုၢ်နၤန့ၣ်, တခွ့လီၤလၢကသ့ၣ်ခိၣ်န့ၣ် ကဟီၣ်ခုၣ်ခုၣ်လံလွံၢ်လီၤနၤ. ဒီးမ့ၢ်ဘၣ်တဲန့ၣ်နီၤ အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် လၢကသ့ၣ်ခိၣ်တဂၤတဂၤထုးထီၣ်ဒီးနၤဖးထီဂၤဘ့ၣ်ဂၤဘ့ၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါဒုးကွၢ်စူၣ်ဃဲနၤ, အလါနၤဒုးဆ့မၢလဲၣ်. ဖဲန့ၣ်ဆၢကတီၢ်န့ၣ်နီၤ ပှၤဖုလီၤလၢကသ့ၣ်ခိၣ်ဒီးနၤဒုး မ့ၢ်ဘၣ်တဲနီၤ အဆ့ကူဆ့ကၤနၤ ကၤတၢ်ဒီသဒၢန့ၣ် ဝးကဝီၤကျီလီၤ မဲာ်သၣ်ချံမးတဖျါဘၣ်တဲဝဲ မၤဘၢဒီးခိၣ်သၣ်ဃံမူနီၢ်လီၤနၤ. ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါန့ၣ်ဒွးနၤ, တဲတၢ်မ့ၢ်ဆါန့ၣ် တဲဝဲဒၣ်ချံဆါတဘ့ၣ်န့ၣ်, လဲၤအီၤ, ယမ့ၢ်ခးလၢန့ၣ်နီၤ, လဲၤ, ကွၢ်လၢနကွၢ်လၢအကွဲးဘၣ်လၢကလီၤဟိတကွဲးကွဲးန့ၣ် ဘၣ်ဝံၤန့ၣ် ဟဲက့ၤလၢယအိၣ်ဒၣ်ရဲၣ်လီၤန့ၣ် ယကခးထီၣ်နၤသီတထံၣ်, လဲၤ, လဲၤလၢအကွဲးန့ၣ်, ကွၢ်ဖဲကလီၤဟိတကွဲးကွဲးန့ၣ် ယါနၤ. တၢ်မ့ၢ်ဆါန့ၣ် တဲဘၣ်ချံဆါတဘ့ၣ်ယၤန့ၣ်ဝံၤဘျီန့ၣ်နီၤ, တၢ်ဖးဒိၣ်တဖုဒုန့ၣ် ဟဲလီၤညါတုၤတုၤတုၤ ဟဲဃီၤဘူးထီၣ်ဝဲလၢတၢ်မ့ၢ်ဆါဘျီန့ၣ်, တၢ်မ့ၢ်ဆါတဲယၤလဲၣ်န့ၣ်, တၢ်မ့ၢ်ဆါဖးထီၣ်ဒီးအချံဆါတဘ့ၣ်န့ၣ်, ပတုာ်, နဘၣ်တပတုာ်ဘၣ်ဒီးယခးနၤလီၤနီၤ. လၢတၢ်ဖးဒိၣ်တဒုန့ၣ်နီၤ တုၤမ့ၢ်လၢတၢ်မ့ၢ်ဆါတဲအီၤလၢပတုာ်န့ၣ် တၢ်ဖးဒိၣ်တဒုန့ၣ် ဟဲစံၣ်ဃီၤညါ, ကဟဲစံၣ်ကၠီၤဝဲဒၣ်ဘၣ်ဃးလၢတၢ်မ့ၢ်ဆါန့ၣ်, လၢကဟဲစံၣ်ကၠီၤတၢ်မ့ၢ်ဆါဆၢကတီၢ်န့ၣ်နီၤ တၢ်မ့ၢ်ဆါဖးထီၣ်ချံတဘ့ၣ်န့ၣ်, အချံဆါတဘ့ၣ်န့ၣ်တဲဒၣ်, ကွၢ်လၢလီၤဟိတကွဲးလၢ နနုာ်ညီန့ၣ်န့ၣ် ဝါနုာ်ဆွံ ဖဲန့ၣ်တဆၢကတီၢ်န့ၣ်နီၤ တၢ်မ့ၢ်ဆါခးဒီးချံဆါတဘ့ၣ်န့ၣ် လွဲၢ်ဆါဆွံ, ဒ့ဝ့ၢ်ဝီၤညါဟူဟူဟူ, ဘၣ်ညီတဲဝဲဒၣ်တီတီဝဲဒၣ်လၢ တၢ်ဖးဒိၣ်တဒုန့ၣ် အကိာ်ဘိအကိာ်ဆၢၣ်ထံးလၢ ကိာ်ဆၢၣ်ထံးတီတီ ကိာ်ဆၢၣ်ထံးန့ၣ် ကၠီကနၤန့ၣ်, ဖဲန့ၣ်ဆၢကတီၢ်န့ၣ်နီၤ တၢ်ဖးဒိၣ်တဒုန့ၣ် ရ့းလီၤထၢကနၤ ပှၤပှၤဝဲပှၤသီအခိၣ်တဒုန့ၣ် တုၤမ့ၢ်လၢရ့းလီၤဘျီန့ၣ်နီၤ အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုးပှၤနၤ ဆၢထၢၣ်ကလဲၤစံၣ်ဃီၤ လၢကလဲၤစံၣ်ဃီၤဆၢကတီၢ်နီၤ ချံဆါတဘ့ၣ်န့ၣ် ဟဲက့ၤကဒါဟူတုၤဝဲဒၣ်လၢ တဲဝဲတၢ်မ့ၢ်ဆါစုလိၤန့ၣ် ကၠီကနၤ တုၤမ့ၢ်လၢချံဆါတဘ့ၣ်န့ၣ် ဟဲက့ၤတုၤလၢတၢ်မ့ၢ်ဆါစုလိၤဘျီန့ၣ်နီၤ, တၢ်မ့ၢ်ဆါန့ၣ် ဖးထီၣ်ချံဆါတဘ့ၣ်န့ၣ် တဲဝဲဒၣ်ဒ်လဲၣ်န့ၣ်, ချံဆါ ဝးလီၤဖဲန့ၣ် တဝီၤလၢလီၢ်ခံတဝီၤန့ၣ် ယဲၢ်ဂၤန့ၣ် ဘၣ်ယဲၢ်ဂၤဒဲးလၢ အသးနါပှၢ်န့ၣ် ဖျိပျူၤယဲၢ်ဂၤဒဲးန့ၣ်ဝံၤလီၤ. ဖဲန့ၣ်တၢ်မ့ၢ်ဆါန့ၣ် ဖးထီၣ်ချံလၢလီၢ်ခံတကပၤန့ၣ် ချံဆါတဘ့ၣ်န့ၣ် ယိၤထံၣ်န့ၣ် ဘၣ်တဲဝဲဒၣ်ပှၤယဲၢ်ဂၤ တဲဝဲဒၣ်တဘျီဃီယဲၢ်ဂၤန့ၣ် လီၤဃံယဲၢ်ဂၤန့ၣ် သးနါပှၢ်ဖျိညါဖျိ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 ယဲၢ်ဂၤန့ၣ်, ဖဲန့ၣ်ဆၢကတီၢ်နီၤ လၢပှၤယဲၢ်ဂၤန့ၣ် လီၤဃံယဲၢ်ဂၤန့ၣ် ချံဆါတဘ့ၣ်န့ၣ် ဟဲက့ၤကဒါ တုၤဝဲဒၣ်လၢ တဲဝဲဒၣ်တၢ်မ့ၢ်ဆါစုလိၤန့ၣ် ကၠီကနၤ ပှၤဖဲန့ၣ်ဆၢကတီၢ်န့ၣ်နီၤ ပှၤအါဒံအါဂၤ ပှၤအၢပှၤသီသ့ၣ်တဖၣ်န့ၣ်နီၤ တဂၤတဂၤန့ၣ်ဒုး တဲအါတၢ်တဲဆါတၢ်တဘူၣ်လၢၤနီတဂၤဘၣ်. တ တဂၤဒီးတဂၤန့ၣ် ဒိးထီၣ်ကရီကဒါဝဲသ့ၣ် အဝဲသ့ၣ်အကသ့ၣ်န့ၣ်နီၤ. လၢကက့ၤစံၣ်န့ၣ်နီၤ ဖဲန့ၣ်န့ၣ် တမ့ၢ်ဆးပျၢ်တထံၣ်ဒီးတဂၤတထံၣ်တဂၤတထံၣ်တဂၤန့ၣ် ပှၤပျဲမူဝဲဒၣ်သၢဂၤလီၤနီၤ. ဖဲန့ၣ်ဆၢကတီၢ်န့ၣ် တမ့ၢ်ဆးပျဲမူသၢဂၤန့ၣ် ပှၤလၢသၢဂၤန့ၣ် ဒုးက့ၤစံၣ်ပှၢ်တၢၢ်န့ၣ် လီၤမၢ်ဆွ့ၣ်တဝဲခံခုၣ်လံလူၢ် ကသ့ၣ်စံၣ်ခံကဒၢပ့ၤတဝဲဒၣ်ဖဲန့ၣ် မ့မ့ၢ်လၢပှၤဂုၤပှၤဂၤဒၣ်န့ၣ်သံလၢကၠီယၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤတဲဝဲဒၣ်လၢဝါကဲန့ၣ်ဒုးန့ၣ် ဟဲစံၣ်ထီၣ်ညါလၢတၢ်ကပၤန့ၣ်နီၤ. ဝါကဲဟဲစံၣ်ထီၣ်န့ၣ် ဒဲယါစုဖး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  တဲဝဲဒၣ်ဒ်လဲၣ်န့ၣ် အလါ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  ခွါဧၢ နၤတဂၤဒုးနဖျဲးရၤလံနီၤ. ပှၤသ့ၣ်တဖၣ်အံၤလီၤ ပပျံၤတဲ ပှၤတရဲဒုးပမၤနၢၤနီတဘျီဧါနၤ. ပှၤတရဲနီၤ မ့ၢ်ဟဲနုာ်လီၤန့ၣ် ယဘၣ်စံၣ်ဖိသူၣ်မးမးလီၤတကးဒံးဘၣ်န့ၣ်နီၤ. မ့ၢ်ဟဲနုာ်လီၤန့ၣ် ဖီၣ်ဆူၣ်ဖီၣ်ကၠီၤခွါမုၣ်မ့ၢ်ဂ့ၤ မုၢ်ယမုၢ်ဂၤဖါတံၢ်ရဲနီၤ ဟဲဖီၣ်ဆူၣ်ဖီၣ်ကၠီၤယမုၢ်ဂၤသ့ၣ်တဖၣ်န့ၣ်လီၤ. ပှၤတရဲနီၤ မ့ၢ်ဟဲနုာ်လီၤတဘျီန့ၣ် ဟဲအိၣ်တနွံခံနွံ အဃိန့ၣ်န့ၣ်နီၤ ယၤန့ၣ် ယကဘၣ်ကိးမ့ၢ်ကိးထံနၤဧၢ. အဃိန့ၣ်န့ၣ် ပှၤနၤဒုးနကဲပှၤလၢအဖျဲးဖးဒိၣ်တဂၤလၢယဂီၢ်န့ၣ်လီၤနီၤ. ပှၤစးထီၣ်ဖဲန့ၣ်ဘျီဒ်န့ၣ် ဘၣ်ဃးလၢတၢ်မ့ၢ်ဆါန့ၣ်နီၤ ကွၢ်လီၤဝဲဒၣ်ဝါကဲမဲာ်တဲဝဲဒၣ် အါ တၢ်ဂ့ၢ်ကီတအိၣ်ဘၣ် ကၠီတဲ, ကိးယၤလၢကၠီန့ၣ်ဝံၤလီၤ တၢ်ဂ့ၢ်ကီတအိၣ်ဘၣ်ကၠီတဲ. အဃိန့ၣ် နကၠီအံၤန့ၣ်နီၤ မၢလၢနမုၢ်ဂၤဖါတံၢ် နမုၢ်ဂၤသ့ၣ်တဖၣ်န့ၣ် နခွါမုၣ်ကျါန့ၣ် မၢဖီထီၣ်မ့ၤဖီထီၣ်ထံလၢဘၣ်ဘၣ်န့ၣ် ဖီတၢ်အိၣ်လၢဝံၣ်ဝံၣ်ဆၢဆၢဝံၤလီၤန့ၣ်နီၤ နမ့ၢ်အဲၣ်ဒိးပီအံၤခံန့ၣ် နပီအံၤခံသ့, နမ့ၢ်တအဲၣ်ဒိးပီအံၤခံဘၣ်န့ၣ် ပီအံၤခံတဂ့ၤ တလိၣ်ကိၢ်ဘၣ် အိၣ်တ့ၢ်ဖဲနသဝီဖဲန့ၣ် မတၤလၢကဟဲအိၣ်ဒ်လဲၣ်န့ၣ်နီၤ တဲကယၤနီၤ ယမ့ၢ်ဟဲက့ၤဘၣ်န့ၣ်တဲယၤ, အဃိန့ၣ် ယကလူၤရှဲန့ၢ်နၤဒံး. ဖဲန့ၣ်ဆၢကတီၢ်န့ၣ်နီၤ ဝါကဲန့ၣ်နီၤ ဝၢ်လီၤလၢဟံၣ်ခီၣ်ထံး က့ၤကိးထီၣ်မုၢ်ဂၤသ့ၣ်တဖၣ်န့ၣ် ဒီးခွါမုၣ်သ့ၣ်တဖၣ်န့ၣ် ကိးဂၤကိးဂၤကိးဂၤတဲနၤ, ဖီၣ်စၢၤဝဲဒၣ်လၢကၠီတဂၤမ့ၤန့ၣ် ကၠီတဂၤဒုးနကွၢ်န့ၣ် ပှၢ်ဖျဲးအါတဖျဲးအါဒုးနကွၢ်လၢသဝီန့ၣ် ပှၤလၢဟဲဖီၣ်ဆူၣ်သုလၢညါကၢကျါန့ၣ် သံကလၢ်လၢသဝီပူၤန့ၣ် သုထံၣ်ဧါ. ပှၤကွၢ်ဒီးပှၤတဲပှၤထံၣ်ဘၣ်သု ခွါဧၢ ဖိဒိၣ်ဧၢ, အါ ပှၤတဂၤန့ၣ်ဒုးဖျဲးဒိၣ်မး ဒိၣ်ပိာ်ခွါဂ့ၤမးဒီးပှၤန့ၣ် ပှၤပတြၢၤဝဲတၢ်မ့ၢ်ဆါန့ၣ် ပှၤပှၢ်ဘၣ်ဆၣ်နာ်က့နီၤ တၢ်မ့ၢ်ဆါန့ၣ်ဒုး ဖဲန့ၣ်ဆၢကတီၢ်န့ၣ်နီၤ ပှၤအိၣ်ဃိဃဲလီၤ. တသီၣ်တသဲဒံးဘၣ်နာ်က့န့ၣ်နီၤ တုၤမ့ၢ်လၢဟါလီၤခီ ပှၤဒုးအီၣ်ဒုးအီတၢ်အီၣ်အီတၢ်ဝံၤဘျီန့ၣ် ဟါလီၤခီလီၤန့ၣ် မံအိၣ်ဘှံးအိၣ်သါနီၤ. အိၣ်ဘှံးအိၣ်သါမုၢ်ဆ့ၣ်ထီၣ်ဘျီန့ၣ် မ့ၢ်ဘၣ်တဲလၢတၢ်မ့ၢ်ဆါန့ၣ် ဒွးလၢကဆဲးလဲၤဆူမဲာ်ညါန့ၣ်လီၤနီၤ. တဘျီန့ၣ်နီၤ တၢ်မ့ၢ်ဆါန့ၣ် စးထီၣ်ဆဲးလဲၤဆူမဲာ်ညါန့ၣ် လဲၤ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  မ့ၢ်ဘၣ်တဲန့ၣ် လဲၤတုၤဝဲဒၣ်လၢတၢ်လီၢ်တၢ်ကျဲပၢထံးတၢ်လီၢ်တတီၤန့ၣ်ဒုးနကွၢ်နီၤ, ပှၤဟံၣ်သ့ၣ်တဖၣ်န့ၣ် ဒုးနကွၢ်ကတၢၢ်မဲာ်ကတၢၢ်နါ ပှၤကညီသ့ၣ်တဖၣ်န့ၣ် အိၣ်ညါဒီဒူၣ်ဒီထၢန့ၣ် ဖဲန့ၣ်နီၤ. ပှၤညီသ့ၣ်တဖၣ်ဒုးနကွၢ်ဘၣ်ညါန့ၣ် ကတၢၢ်မဲာ်ကတၢၢ်နါန့ၣ်နီၤ. ပှၤတဂၤဒီးတဂၤန့ၣ် ဆါအီၣ်တၢ်နီၤ ဆါအီၣ်တၢ်တနီၤနီၤန့ၣ်နီၤ ပှၤ မ့ၢ်ဘၣ်တဲန့ၣ်နီၤ လုၢ်အီၣ်သးသမူဒုး မျိုးမျိုးအကလုာ်ကလုာ်လီၤ ဖဲန့ၣ်ဆၢကတီၢ်န့ၣ်. တၢ်မ့ၢ်ဆါန့ၣ်နီၤ တထံၣ်ဘၣ်ပှၤကညီအါ ပှၤကညီအါ ပှၤကညီဂီၢ်ကန့ၣ်နီတဘျီဘၣ်နီၤ. ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါတုၤမ့ၢ်လၢထံၣ်ဘၣ်ဒီးပှၤကညီဒီဒူၣ်ဒီထၢယါန့ၣ်ဘျီန့ၣ် အဝဲနာ်က့န့ၣ်နီၤ ပှၤအဲၣ်ဒိးဝၢ်လီၤလီၤနၤ, ဟးကွၢ်တၢ်အီပီ အီပီငီမုၢ်ငီငါအီဒီးခၣ် ဟးကွၢ်တၢ်လံၤဝါလံၤဝါနၤ. လဲၤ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 ဖျိဒီးဘိးလံဘၣ် တဘျီန့ၣ်တုၤလၢတဲဝဲဒၣ် အဝဲတၢ်လီၢ်တၢ်ကျဲပၢထံး ပှၤသဝီခၢၣ်သးတၢ်လီၢ်တတီၤန့ၣ်နီၤ. ပှၤလဲၤထံၣ်ဝဲဒၣ်ဖဲန့ၣ်န့ၣ် ထံၣ်ဝဲဒၣ်လၢပှၤအိၣ်တဂၤနၤ, ဆ့ၣ်နီၤလၢတၢ်ဖီခိၣ်န့ၣ်နီၤ မၤယုၢ်နၤ, အိၣ်ဒီးအခ့အပှၤဒီဒူၣ်လီၤတဲဝဲ, ဒီးအပျဲၢ်အဘီၣ်သ့ၣ်တဖၣ်န့ၣ်နီၤ ဒီဒူၣ်န့ၣ်, ပှၤမ့ၢ်ဘၣ်တဲန့ၣ်နီၤ, တၢ်မ့ၢ်ဆါန့ၣ်ကွၢ်ကၠူၣ်လၢတၢ်ကပၤန့ၣ် ထံၣ်စ့ၢ်ကီးဝဲဒၣ်ဒီး တၢ်မုၣ်ကနီၤဖိတဂၤနၤ, ပှၤဟးဂၤညါဒီဒူၣ် ပှၤဟးပိာ်အခံဒီး ပှၤဟးကၠီဝဲဒၣ်ဒီးချံၣ်ဒီးဘီဒီးနးဒီး ဟးညါန့ၣ် ပှၤပိာ်အခံဒီဖှဲးဒီဖှဲးနၤ. ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါန့ၣ်နီၤ ပှၤဒွးဝဲနၤ မ့ၢ်တၢ်ပိာ်မုၣ် မ့ၢ်တၢ်ပိာ်မုၣ်ဂ့ၤတဂၤလံနၤ အဲၣ်ဒိးလဲၤကွၢ်ကၠူၣ်စးဝဲတဘျီ လဲၤကွၢ်ဝဲလၢမုၢ်ဘိးတစဲးဖိနၤ. ဖဲန့ၣ်ဆၢကတီၢ်ဘျီန့ၣ် တၢ်မ့ၢ်ဆါန့ၣ်ဝၢ်လီၤဃဲနၤ, လဲၤကယီကယီ လဲၤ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  ခိးတၢ်လၢကျဲကပၤန့ၣ် ဒွးဝဲဒၣ် ဘၣ်ဃးလၢတၢ်ပိာ်မုၣ်တဂၤန့ၣ်ဒုး အကဟဲက့ၤထီၣ်ကျဲလိၤဖဲအံၤနၤ, ကွၢ်တၢ်ဟဲက့ၤ ပှၤဟဲက့ၤဖျါထီၣ်ကျဲလိၤဖဲလီၤန့ၣ် အဝဲန့ၣ် တၢ်မ့ၢ်ဆါန့ၣ်နီၤ ဆၢထၢၣ်ဃဲကနၤလၢတၢ်ကပၤလဲၤပဲာ်ထီၣ်ဒီးအစုနီၤ, အချံၣ်န့ၣ်ဘျးထီၣ်ဝဲဒၣ်လၢအချၢဃံလီၤ, မ့မ့ၢ်လၢအချံၣ်ဆါတဘ့ၣ်န့ၣ်နီၤ, ပြံးဃာ်ဝဲဒၣ်လၢအကပၤန့ၣ်ဃဲကနၤ, လဲၤပဲာ်ထီၣ်ဒီးစုကွၢ်ကၠူၣ်တၢ်ဃဲဃဲနီၤ. ကွၢ်တၢ်ဘျီန့ၣ်နီၤ ပှၤထံၣ်ဒီးလၢတၢ်မုၣ်ဖိတဂၤဒုး ဒိၣ်ပိာ်မုၣ်ဂ့ၤတၢ်ဒုး ဂ့ၤဒိၣ်န့ၢ်ဒီးဝဲဒၣ်နီၢ်ကုသူန့ၣ် အစးတဆံန့ၣ်တဲဝဲ, နီၢ်ကုသူန့ၣ်ဂ့ၤ ဘၣ်ဆၣ်နာ်က့ မ့မ့ၢ်လၢတၢ်ပိာ်မုၣ်တဂၤဒုး ဂ့ၤညါန့ၣ်နီၤ တလိၣ်နတဲလၢၤဘၣ်ဂ့ၤတၢ်ဒုး တဲဝဲ နတဲမးတသ့တဲဘၣ်တဘၣ်လၢၤဘၣ်, နကဒုၣ်ဒွဲၣ်တကွဲးမး နဒုၣ်ကဒွဲၣ်အလီၢ်တအိၣ်လၢၤဘၣ်တဲဝဲ. ပှၤတကးဒံးဘၣ်န့ၣ်နီၤ တုၤမ့ၢ်လၢတၢ်မ့ၢ်ဆါထံၣ်ဒီးတၢ်ပိာ်မုၣ်တဂၤန့ၣ်ဘျီန့ၣ်နီၤ ပှၤ အဝဲဒၣ်န့ၣ်ဒုးအိၣ်ဝဲတသ့လၢၤဘၣ်နီၤ, လၢအသးပူၤနာ်က့ဒုး သးပနီၣ်ဝဲနီၢ်ကုသူလၢာ်လံဘျီန့ၣ်, တဆိကမိၣ်နီၢ်ကုသူနီတစဲးလၢၤဘၣ် ထံၣ်ထီၣ်တၢ်ပိာ်မုၣ်ဒၣ်ရဲၣ်ဒ်န့ၣ်လၢအသးပူၤန့ၣ်နီၤ ပှၤ တၢ်မုၣ်ရၤဒုး မံက့ၤမံဘၣ်န့ၣ်လီၤဧါ, တဟါညါဒုးဘၣ်လဲၤမံလၢမတၤဟံၣ်မတၤဃီလဲၣ်, မ့ၢ်ကဘၣ်မၤဂ့ၤကလဲၣ် ဆိကမိၣ်တဘၣ်လဲၣ်လဲၣ် တၢ်မုၣ်ရၤဒုးဂ့ၤဒၣ်ဒုးနၤ, ဆိကမိၣ်လၢသးလီၤ ဖဲန့ၣ်န့ၣ်, ပှၤတုၤမ့ၢ်လၢဟါလီၤခီမုၢ်ခံးဒံးဘျီန့ၣ်နီၤ, ပှၤဝဲပှၤက့ၤမံလၢပှၤဟံၣ်ပှၤဃီတဂၤတဂၤန့ၣ် ဘၣ်ဃးလၢတၢ်မ့ၢ်ဆါဒုး, ပှၤကွၢ်ဘၣ်မံဖဲပှၤဃီခီၣ်ထံးဖဲလၢ တၢ်ဟါညါဒုး ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါန့ၣ်, တုၤမ့ၢ်လၢလဲၤဆ့ၣ်နီၤဖဲလီၤဒီးမဲာ်လီၤဘျ့န့ၣ်, ဒီးလဲၤမံတၢ်လီၢ်တတီၤန့ၣ် ဘၣ်ထီၣ်ဝဲဒၣ်လၢ တဲဝဲဒၣ်ကစီၤပၤတဂၤန့ၣ်, ဘၣ်ဃးလၢအခ့အပှၤလ့ထီၣ်လ့လိၤနၤဧၢ, တဲဝဲတၢ်ပိာ်မုၣ်တဂၤန့ၣ် မ့ၢ်ဝဲဒၣ်လၢကစီၤပၤဖိမုၣ်ဒီးနၤ, ပှၤကစီၤပၤဖိမုၣ်တဂၤန့ၣ်နီၤ တမ့ၢ်ဝဲဒၣ်ဒ်သိးကလီကလးဘၣ်, ကစီၤပၤဖိမုၣ်တဂၤန့ၣ် မ့ၢ်ပှၤရၤလၢအဖျဲးတဂၤလီၤ. တကးဒံးဘၣ်န့ၣ်နီၤ, ဘၣ်ဃးလၢကစီၤပၤဖိမုၣ်တဂၤန့ၣ်နီၤ မ့ၢ်ပှၤလၢအဒိၣ်တၢ်ဂ့ၤဒိၣ်တၢ်ဝါမ့ၢ်ဘၣ်တဲတီတီန့ၣ်နီၤ, မ့ၢ်ပှၤရၤလၢအဟီတၢ်ဘၣ် မ့ၢ်ပှၤလၢအဖျဲး မ့ၢ်ပှၤလၢအကူၣ်ဘၣ်ကူၣ်သ့ဝဲဒၣ်လၢ အပၢ်ထံအကီၢ်ပူၤဖဲတၢ်လီၢ်တၢ်ကျဲဖဲ အပၢ်အခူအဝ့ၢ်တၢ်လီၢ်ဖဲန့ၣ်လီၤ. ပှၤဖဲန့ၣ်ဘျီန့ၣ်နီၤ တၢ်မ့ၢ်ဆါန့ၣ် လဲၤမံဝဲဒၣ်လၢကစီၤပၤအပျဲၢ်ဖိပျဲၢ်လံၤလ့ထီၣ်လ့လိၤကျဲခီၣ်ထံးတၢ်ကပၤဘျီဒီး, ပှၤတုၤမ့ၢ်လၢကစီၤပၤအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢတၢ်မ့ၢ်ဆါန့ၣ်နီၤ, မံဝဲဒၣ်ဖဲန့ၣ်န့ၣ် အချၢဃံလိာ်န့ၣ် အိၣ်ဒီးချံတခိၣ် အိၣ်လီၤချံတခိၣ်လီၤ. ချံဆါတဘ့ၣ်န့ၣ် ပှၤတထံၣ်ဘၣ်နၤ, တၢ်လၢချံဆါတဘ့ၣ်န့ၣ် မ့ၢ်ဘၣ်တဲတီတီ ချံဆါတဘ့ၣ်န့ၣ် ကဲဝဲဒၣ်ချံဆါလၢအသူအပိၤန့ၣ်လီၤနီၤ. ဒီးဖဲန့ၣ်ဆၢကတီၢ်န့ၣ်ဘျီန့ၣ်နီၤ, ပှၤတုၤမ့ၢ်လၢတၢ်မ့ၢ်ဆါန့ၣ်နီၤ မံဘၣ်သးဖဲန့ၣ်ဘျီန့ၣ်, ပှၤကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုးန့ၣ်နီၤ မ့ၢ်ဘၣ်တဲန့ၣ်နီၤ ပှၤ အဝဲသ့ၣ်တဖၣ်န့ၣ်ဒုးတဂၤဒီးတဂၤန့ၣ်န့ၣ်နီၤ ကွဲးလိာ်သးလီၤဒၣ်, အါ ဟ့ ပှၤတဂၤန့ၣ်ဒုး နီၢ်ဖးဒိၣ်ဖးထီ ဒိၣ်ပိာ်ခွါဒုး ခိၣ်ဆူၣ်ဖးထီ နီၢ်ဖးဒိၣ်ဖးထီနၤ, ကံၣ်ကွ့ကံၣ်ငွါအံၤလီၤလၢကျီလၢကျါန့ၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ ပှၤတဂၤန့ၣ်ဒုး မံဖဲကျဲကပၤန့ၣ် မ့ၢ်နၢ်ကးပဒုၣ်ပဒါဟီဧါ, မ့ၢ်နၢ်ကးပှၤအၢပှၤသီလၢကဟဲမၤသံမၤဝီ ဟဲကူၣ်သံကူၣ်အၢတၢ်ဟီဧါပှၤအံၤ, မ့ၢ်လဲၤလိၣ်ယၤလဲၣ်တသ့ၣ်ညါယဘၣ်နၤ, အဃိန့ၣ်န့ၣ်နီၤ, အါ ဘၣ်ဃးလၢကစီၤပၤအပျဲၢ်ဖိအကျါတဂၤန့ၣ် ဟဲက့ၤတဲစၢၤဝဲဒၣ်ဘၣ်ဃးလၢကစီၤပၤအပျဲၢ်ခိၣ်ဆၢၣ်ဒ်သိးပှၤလၢ ဒ်သိးသုးခိၣ်သုးနၢ်ပှၤလၢအဖျဲးပှၤလၢအကျၢၤအခီတဂၤန့ၣ်, ဘျီန့ၣ်ဒီးအခ့အပှၤသ့ၣ်တဖၣ်န့ၣ် အဝးလီၤဒီဒူၣ်န့ၣ်တဘျီန့ၣ်, လဲၤလီၤဝဲဒၣ်လၢတၢ်မ့ၢ်ဆါအိၣ်န့ၣ်လီၤနီၤ. တုၤမ့ၢ်လၢလဲၤလီၤတုၤလၢတၢ်မ့ၢ်ဆါအိၣ်ဘျီန့ၣ်နီၤ, မူၤဂဲၤထၢၣ်တၢ်မ့ၢ်ဆါန့ၣ် သံကွၢ်သံဒိးဝဲလီၤတဘျီန့ၣ်, ဘၣ်ဆၣ်နာ်က့နီၤ ဘၣ်ဃးလၢတၢ်မ့ၢ်ဆါချံဆါတဘ့ၣ်န့ၣ် ပှၤတထံၣ်နီတဂၤဘၣ်နၤ. အနီၢ်နီၢ်ကီၢ်ကီၢ်န့ၣ်နီၤ ဘၣ်ဃးလၢတၢ်မ့ၢ်ဆါချံဆါတဘ့ၣ်န့ၣ် အိၣ်ဒၣ်ဖဲအလိၤလီၤနီၤ. ဘၣ်ဆၣ်နာ်က့န့ၣ် ပှၤဂုၤပှၤဂၤသ့ၣ်တဖၣ်န့ၣ် တထံၣ်နီတဂၤဘၣ်နီၤ. တုၤမ့ၢ်လၢကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် သံကွၢ်သံဒိးသမံသမိးဝဲဒၣ်တၢ်မ့ၢ်ဆါဖဲန့ၣ်ဘျီနီၤ, တၢ်မ့ၢ်ဆါန့ၣ်တဲဝဲဒၣ် အၢ ယၤန့ၣ် ယတမ့ၢ်ဝဲဒၣ်သုဒုၣ်သုဒါဘၣ်နီၤ. ယကဲဝဲဒၣ်ပှၤကညီဖိတဂၤ ပှၤကစၢၢ်ခိၣ်ဖိတဂၤလီၤနီၤ. ယအိၣ်ဝဲဒၣ်ဒ်သိးသဝီဖဲန့ၣ် တၢ်လီၢ်တၢ်ကျဲဖဲကစၢၢ်ခိၣ်ဖဲန့ၣ် ယအိၣ်ဖဲထံခံတၢ်လီၢ်တၢ်ကျဲယါန့ၣ်နီၤ. ဘၣ်ဃးတၢ်မ့ၢ်ဆါန့ၣ်တဲလီၤအဂ့ၢ်အကျိၤဝံၤဘျီဒီး ဖဲန့ၣ်ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟဲက့ၤကွဲးဒၣ်တၢ်မ့ၢ်ဆါန့ၣ်လၢ တဲဝဲဒၣ်ကစီၤပၤနူၢ်ပူၤစီၤပူၤလၢ အဝဲဟံၣ်ဒိၣ်ကျိၤသွါတၢ်လီၢ်တၢ်ကျဲဖဲန့ၣ်န့ၣ် ဖဲန့ၣ်ဆၢကတီၢ်လီၤပှၤသမံသမိးဝဲဒၣ်တၢ်မ့ၢ်ဆါန့ၣ်နီၤ. ပှၤသမံသမိးတၢ်မ့ၢ်ဆါလီၤ ပှၤသံကွၢ်တၢ် ကစီၤပၤသ့ၣ်သံကွၢ်တၢ်လီၤတဘျီန့ၣ်. ဖဲန့ၣ်နီၤ တၢ်မ့ၢ်ဆါန့ၣ်ဒုးပှၤ တဲတၢ်တဲလီၤအသးလၢယိယိဖိလၢတၢ်မ့ၢ်တၢ်တီလီၤ. အဝဲတလံၣ်အီၣ်ဆၣ်ဘၣ်နီၤ. ဖဲန့ၣ်ကစီၤပၤတဲဝဲဒၣ်ဒ်လဲၣ်န့ၣ်, နၤအံၤန့ၣ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုးဘၣ်ဆၣ်သနာ်က့နီၤ, ပှၤလၢအသ့ၣ်ညါတၢ်န့ၣ်နီၤ ယဖိမုၣ်န့ၣ်ဒုးပှၤလၢအဖျဲးတၢ်လီၤ. ဘၣ်ဃးလၢဟီတၢ်ဒ်ထိၣ်တၢ်ဒွးတၢ် ပှၤလၢအကျၢၤအခီ ပှၤလၢအဖျဲးန့ၣ် ယဖိမုၣ်ဒုးတအိၣ်ဘၣ်. ဘၣ်ဃးဖဲယခူယဝ့ၢ်ပူၤန့ၣ် ယဖိမုၣ်န့ၣ် ဘၣ်ဃးမ့ၢ်ပှၤတဂၤလၢအဖျဲးကတၢၢ်ဒီးဟီတၢ်န့ၣ် ဘၣ်ကတၢၢ်လီၤအဃိန့ၣ်ဒုးန့ၣ်နီၤ, နၤအံၤဒုးနကဘၣ်တိၢ်ကီၢ်ဒီးယဖိမုၣ်ဒီးဟီခဲမုၢ်ဆ့ၣ်ဒုး, မၤကလံကလံဒုး နကိးထီၣ်တဲအီၤ. တၢ်မ့ၢ်ဆါန့ၣ် ကွၢ်ထီၣ်ကစီၤပၤမဲာ်န့ၣ်နီၤ တတဲနီတမံၤလၢၤဘၣ်. ယတကဲပှၤအၢပှၤသီဘၣ်နီၢ်ကီၢ်လီၤ. အဝဲကစီၤပၤဧၢနီၤ. ဖဲန့ၣ်ဆၢကတီၢ်ဒီးမုၢ်ဆ့ၣ်ထီၣ်ဘျီန့ၣ်နီၤ ကစီၤပၤန့ၣ်ကိးလီၤအဖိမုၣ်န့ၣ် တဲဝဲဒၣ်ဖိမုၣ်ဧၢနီၤ, နလဲၤကွၢ်ဘၣ်ထံၣ်ပှၤကညီတဂၤ, ပှၤန့ၣ်အိၣ်ဒီးအချံတခိၣ်အံၤနၤ, မ့ၢ်အချံဆၣ်အိၣ်ဝဲတအိၣ်ဝဲသ့ၣ်ညါဘၣ်. ချံဆၣ်တထံၣ်နီတဘ့ၣ် အဝံၤဒီးချံဃးသံတခိၣ်, ချံဃးသံတခိၣ်ဒီး လိၣ်တဲလၢၤဘၣ်. မ့ၢ်ကျၢၤသံကျၢၤခီလီၤဝဲဒၣ် ပျံၤအိၣ်ဃးသံဃးအုၣ်လီၤဒီး မ့ၢ်နကကဲ နပၢ်ဒုၣ်ဒါသ့ၣ်ညါဘၣ်. နလဲၤကွၢ်စူၣ်ကွၢ်တဘျီနီၤ. ဖဲန့ၣ်ဆၢကတီၢ်န့ၣ်နီၤ, တုၤမ့ၢ်လၢကစီၤပၤဖိမုၣ်တဂၤန့ၣ်နီၤ, ဟဲထံၣ်ဒီးတၢ်မ့ၢ်ဆါထံဃီန့ၣ် တဲဝဲဒၣ် ပှၤ ဟဲဃီၤညါရုၤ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  ဟဲညါလၢတၢ်မ့ၢ်ဆါအိၣ်န့ၣ်, ဟဲဖီၣ်လီၤတၢ်မ့ၢ်ဆါတဘျီနီၤ, ဒဲလီၤဝဲဒၣ်တၢ်မ့ၢ်ဆါဖံဘၣ်ခိၣ်ဖးဖး တဲဝဲဒၣ်ဒ်လဲၣ်န့ၣ်, အါ သကိးဖိဧၢ, နဟဲဟးလၢတၢ်လီၢ်တၢ်ကျဲဖဲမၤသးဒ်လဲၣ်နီၤ. ဒီးပှၤတထံၣ်ဘၣ်နၤဘၣ်ဖးယံာ်လံနၤ နၤအံၤဒုး, အဃိန့ၣ်နီၤ ပှၤ နဟဲတုၤလၢယတၢ်လီၢ်တၢ်ကျဲ နဟဲတုၤ နဟဲဟးအိၣ်ကိးဘၣ်ယၤဒုးနီၤ, အီၣ်မ့ၤအီထံနီၤ ယသ့ၣ်ညါဒီးဟီဘၣ်ဃးလၢနအိၣ်ဖဲဒုး နဟဲဖဲဒုး နကသ့ၣ်ညါပှၤကူပှၤကညီ နကသ့ၣ်ညါပှၤလၢနခိၣ်နဃၢၤန့ၣ် တအိၣ်နီတဂၤဘၣ် ယသ့ၣ်ညါဒီးဟီ အဃိန့ၣ်နီၤ, အီၣ်မ့ၤအီထံနီၤ. အါ ဖဲန့ၣ်ဆၢကတီၢ်န့ၣ်န့ၣ် တုၤမ့ၢ်လၢကစီၤပၤဖိမုၣ်တဂၤန့ၣ်နီၤ တဲဒၣ်ယဲဘျီန့ၣ် ကစီၤပၤဖိမုၣ်န့ၣ် ဟဲက့ၤဃီၤဆူအပၢ်အိၣ်န့ၣ် တဲဝဲဒၣ်ဒ်လဲၣ် ပၢ်ဧၢ ပှၤဝဲဒုးတမ့ၢ်ဒၣ်ပှၤအၢပှၤသီဘၣ်ပၢ်, တမ့ၢ်နဒုၣ်နဒါဘၣ်. အဝဲဒၣ်န့ၣ်ဟးလၢအကစၢ်တၢ်လီၢ်တၢ်ကျဲနီၤ, ဒ်အဝဲတဲတ့ၢ်နၤအသိးန့ၣ်, အအိၣ်လၢတၢ်လီၢ်တၢ်ကျဲလၢကစၢၢ်ခံကလိကျါဒီး ဟဲဟးဝဲဒီး ဟဲတုၤဘၣ်ဆိကတၢၢ် ပှၤဝဲန့ၣ် ကဲဝဲဒၣ်လၢအဟဲဟးလိာ်ကွဲလၢ ပှၤအါဒံအါဂၤကျါဆိဆိကတၢၢ်လၢနခူနဝ့ၢ်ပူၤတတၢတဘျီလီၤမး. အဃိန့ၣ် ကဟးနာ်က့တသ့ၣ်ညါပှၤကူပှၤကညီဘၣ်အဃိန့ၣ်ဒီး အဝဲန့ၣ်ဟဲမံဘၣ်ဝဲဒၣ်ဖဲ နနူၢ်ပူၤစီၤပူၤဝဲဖဲကျဲခီၣ်ထံးဖဲ နခ့နပှၤ နပျဲၢ်နဘီၣ်သ့ၣ်တဖၣ်လ့လိၤ နသုးမုၢ်သံၣ်ဘိသ့ၣ်တဖၣ်န့ၣ် လ့လိၤတၢ်အလီၢ်န့ၣ်လီၤနီၤ. အဃိန့ၣ်န့ၣ် ပှၤအံၤန့ၣ် သးဝံၤသးလၢမ့ၤလံပၢ်, တဘၣ်မၤအၢမၤသီ တဘၣ်မၤတံာ်တာ်အီၤတ့ၢ် ဒုးအီၣ်မ့ၤဒုးအီၣ်ထံနီၤ. ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤနၤအံၤတဘျီန့ၣ်ဒီး အအီလၢနၤ ပှၢ်ဖိမုၣ်တဂၤအံၤဒီး မ့ၢ်နၤ မ့ၢ်နၤဟီနၤတၢ်အံၤ, ပှၤကညီခိၣ်သံဃာ်သံတဘၢဘၢအံၤဒီး နသ့ၣ်ညါအီၤဒ်လဲၣ်လၢကျဲလဲၣ်နီၤ ကိးဒီးလၢသကိးဒီးထံၣ်ပှၤ လ့ဒုးကိၢ်လိာ်ထီၣ်လံ, နမၤမူနီၤ ဖိမုၣ်ဧၢ. ဘၣ်ဆၣ်နီၢ်ကီၢ်အပၢ်န့ၣ်နီၤ, ပှၢ်မၤတဘၣ်လၢၤဘၣ်ဒီး အဖိမုၣ်န့ၣ်နီၤ ထီဘိန့ၣ်နီၤ အဖိမုၣ်န့ၣ်ဟီတၢ်ဘၣ်, အဖိမုၣ်နီၤ မ့ၢ်ပှၤတဂၤလၢကူၣ်ဘၣ်ကူၣ်သ့ မ့ၢ်ပှၤတဂၤလၢအဖျဲးယဲလီၤနီၤ ထံၣ်တၢ်သ့လီၤပှၤန့ၣ်. အဃိန့ၣ်ဒီး မ့ၢ်ဘၣ်တဲဖဲန့ၣ်လီၤ, တုၤမ့ၢ်လၢတၢ်မ့ၢ်ဆါန့ၣ်နီၤ ပှၤဖီဒုးအီၣ်တၢ်အီၣ်တၢ်အီ ပှၢ်ပှၤခွဲးလီၤန့ၢ်မ့ၤ ခွဲးလီၤန့ၢ်အီထံဝံၤဘျီန့ၣ်နီၤ, ပှၢ် ကစီၤပၤဖိမုၣ်န့ၣ် တဲဝဲဒၣ်ဘၣ်ဃးလၢပှၤဖီမ့ၤဖီထံသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်န့ၣ် ပှၢ်ပှၤအံၤန့ၣ်နီၤ တုၤမ့ၢ်လၢပှၤတဂၤအံၤအီၣ်မ့ၤန့ၣ်နီၤ ဟဲကိးယၤ ယကလဲၤအီၣ်မ့ၤဒီးအီၤနီၤ. ပှၢ်ဖဲန့ၣ်ဘျီ ပှၢ်ကစီၤပၤဒုးပှံၢ်ထီၣ်တၢ် ပှၢ်ဖိမုၣ်တဂၤဒီးကလဲၣ်နၤ ကလဲၤအီၣ်ဒီးမ့ၤဒီးပှၤတဂၤအံၤဒီးကလဲၣ်ဟီန့ၣ် အါ ယဖိမုၣ်တဂၤဒုးပှၢ်ယသးလၢလံ တဘျီညါအံၤဒုး ကစီၤပၤန့ၣ်နီၤ သူၣ်ပှံၢ်ထီၣ်သးပှံၢ်ထီၣ်ဖိမုၣ်န့ၣ် တကဲလၢၤဘၣ်လၢသးပူၤန့ၣ်, ဘၣ်ဆၣ်န့ၣ်နီၤ ပှၢ်မၤတဘၣ်အံၤဘၣ်နၤ, ကမၤဖိမုၣ်ဒ်လဲၣ်ဒ်လဲၣ်နာ်က့ မၤတဘူၣ်မၤတသ့ဘၣ် ဘၣ်မနုၤဃိလဲၣ်နီၤ အဖိမုၣ်န့ၣ်မ့ၢ်ပှၤလၢဖျဲးတဂၤလီၤနီၤ. ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢပှၤဖီအီၣ်တ့အီၣ်စၢၤဝဲဒၣ်ဘၣ်ဃးတၢ်မ့ၢ်ဆါတၢ်အီၣ်န့ၣ်နီၤ, ပှၢ်ဝံၤဘျီန့ၣ် ပှၤကမၢတၢ်မ့ၢ်ဆါအီၣ်မ့ၤဘျီန့ၣ်နီၤ ကစီၤပၤဖိမုၣ်န့ၣ်ဟဲလီၤသွါနီၤ. ဟဲဘျီန့ၣ်နီၤ တဲသကိးဒၣ်ဒီးတၢ်မ့ၢ်ဆါန့ၣ်ဃဲဃဲနၤ တဲသကိးဒၣ်တၢ်မ့ၢ်ဆါဃဲဃဲဘျီန့ၣ် တဲဝဲဒၣ်ဒ်လဲၣ်န့ၣ်, တမ့ၢ်ဘၣ် ကၠီဧၢနီၤ, လၢနအိၣ်တၢ်လီၢ်တၢ်ကျဲလံန့ၣ် နပာ်မၤသးဒ်လဲၣ်, နဒုၣ်နဒါသ့ၣ်တဖၣ်န့ၣ်မ့ၢ်မၤသးဒ်လဲၣ်. တၢ်မ့ၢ်ဆါန့ၣ်တဲဝဲဒၣ်, ဒီးတမ့ၢ်ဘၣ် နသ့ၣ်ညါလၢကျဲဖဲလဲၣ်, နသ့ၣ်ညါဖဲလဲၣ်တခီလဲၣ်, နသ့ၣ်ညါလၢကျဲဒ်လဲၣ်နၤ, နတဲဒၣ်န့ၣ်လီၤဂာ်ညီလၢနသ့ၣ်ညါယၤလဲၣ်. ကစီၤပၤဖိမုၣ်န့ၣ်နီၤ ကွၢ်လီၤဝဲဒၣ်တၢ်မ့ၢ်ဆါမ့ၢ်တဲဝဲဒၣ်ဒ်လဲၣ်န့ၣ်, ယသ့ၣ်ညါနၤဒုး ယသ့ၣ်ညါနၤနီၤ, ယဲဒၣ်န့ၣ်ဒ်သိး ယထံၣ်ဒ်သိး ယထံၣ်ကၠိတၢ်နီၤ ယၤအံၤန့ၣ်, ဘၣ်ဃးလၢပှၤကညီတဂၤတဂၤန့ၣ်န့ၣ် အတၢ်အိၣ်မူအတၢ်လဲၤခီဖျိန့ၣ်နီၤ ယကွၢ်လီၤတဘျီန့ၣ် ယထံၣ်ကၠိခဲလၢာ်လီၤ ဘၣ်ဃးလၢယၤအံၤန့ၣ်, အီ ကန့ၣ်ဟီဧါနၤ, မ့ၢ်ကၢဘျီနီၤ မ့ၢ်ဘၣ်တဲတၢ်မ့ၢ်ဆါန့ၣ်ဒုး တၢ်ဒ်သိးဘၣ်ဃးလၢကစီၤပၤဖိမုၣ်တဂၤန့ၣ် တဲဒၣ်ဒီးန့ၣ်နီၤ ကစီၤပၤဖိမုၣ်တဂၤန့ၣ် တဲအဂ့ၢ်န့ၣ်ဘၣ်ပြးပြးအဃိန့ၣ် အဝဲကစၢ်တဲလီၤ. တဲဝဲဒၣ်တၢ်မ့ၢ်ဆါန့ၣ် တဲဝဲဒၣ်ကစီၤပၤဖိမုၣ်ဒ်လဲၣ်န့ၣ် တဲဝဲဒၣ်ဒ်နၤဧၢ, အလါ, ဒ့မုၣ်သ့ၣ်ညါယဘၣ်နၤ, ယဒုၣ်ယဒါဒုးအိၣ်လီၤနီၤ, ဘၣ်ဃးလၢဖုဃဲဒီး အလံၤခွါ ဘၣ်ဃးလၢဖးမုၢ်ဒိၣ်န့ၣ်နီၤ, တၢ်တဖုန့ၣ်ဒုးလၢယဂီၢ်ဒုးကဲတၢ်ကီတၢ်ခဲဖးဒိၣ်ညါနီၤ, လၢယကဒုးအဂီၢ်န့ၣ် ကဲတၢ်ကီတၢ်ခဲတမံၤက့အဃိန့ၣ်ဒီးတကးဒံးဘၣ်န့ၣ်နီၤ, အဝဲန့ၣ်ဒုး မၤသံဝဲဒၣ်ယတံၢ်ဘၣ်ဃးလၢတံၢ်မံၤတဂၤယဲတကးဒံးဘၣ်နီၤ, ကမၤသံယၤန့ၣ်နီၤ တဘျုးဘျီလံဘၣ်ဆၣ်နာ်က့နီၤ မၤသံယၤတန့ၢ်ယဲဘၣ်နၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ, ဆိကမိၣ်သး ယဟးလိာ်ကွဲမ့ၢ်ဝံၤဘျီန့ၣ်နီၤ, ယမ့ၢ်က့ၤထီၣ်ဝဲဒၣ်လၢတၢ်လီၢ်တၢ်ကျဲလံန့ၣ် တကပၤန့ၣ်ဒုး ယဆိကမိၣ်သးဒုးဒ်လဲၣ်ဂ့ၤဒ်လဲၣ်ဂ့ၤဒုး ယကဘၣ်လဲၤဃုတၢ်ကမဲာ်ဒီး ယကဘၣ်လဲၤထီဒုၣ်ထီဒါဝဲဒၣ်ဒီးဖုဃဲဒီး အခ့အပှၤဖဲပှၢ်တဘ့ၣ်န့ၣ်အပူၤတဘဲ, ဒ်လဲၣ်ဂ့ၤဒ်လဲၣ်ဂ့ၤမး, ယဟးလိာ်ကွဲမ့ၢ်ဘျဲမး, ဘၣ်မနုၤဃိလဲၣ်န့ၣ်နီၤ စးလၢယဒိၣ်ထီၣ်န့ၣ်နီၤ ယအဲၣ်ဒိးဟးလိာ်ကွဲလၢခူပူၤဝ့ၢ်ပူၤ ယအဲၣ်ဒိးဟးဘၣ်လၢတၢ်လီၢ်တၢ်ကျဲလၢပှၤကညီအါ ပှၤကညီဂီၢ်အကျါက့နီၤ. ဖဲန့ၣ်ဒီးမ့ၢ်ဘၣ်တဲနီၤ တၢ်မ့ၢ်ဆါန့ၣ်တဲသကိးဒီးကစီၤပၤဖိမုၣ်တဂၤန့ၣ် အီၣ်မ့ၤတဲသကိးဒၣ်ဃဲဃဲ တပျၢ်ဖိဖဲန့ၣ်န့ၣ်နီၤ တၢ်မ့ၢ်ဆါန့ၣ် ကစီၤပၤဖိမုၣ်တဲအီၤဒ်နၤ, ဒီးကၠီဧၢနီၤ, နအီၣ်မ့ၤအီထံဖဲဝံၤတဟါညါ နကအိၣ်ဖဲလၢ်, နကလဲၤလၢဆူမဲာ်ညါတလိၣ်လိၣ်ဒံးဧါနီၤ. ဖဲန့ၣ်တၢ်မ့ၢ်ဆါတဲဝဲဒၣ် ယအဲၣ်ဒိးဟဲဟးလိာ်ကွဲဘၣ်ဖဲတပျၢ်နီၤ, ဟးလိာ်ကွဲဖဲတပျၢ် ဖိမါတဲအိၣ်ဖဲအံၤ, နပၢ်မ့ၢ်အဲၣ် နမ့ၢ်အဲၣ်န့ၣ်နီၤ ယကမံအိၣ်ဘှံးဖဲတသီခံသီဘျီဒီး ယကက့ၤဒၣ်ဆူယတၢ်လီၢ်ယတၢ်ကျဲတကပၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်နီၤ, လၢယတၢ်လီၢ်တၢ်ကျဲလံန့ၣ် နကပၤနာ်က့ တၢ်ကိၢ်တၢ်ဂီၤအါက့ ဘၣ်မနုၤဃိလဲၣ်န့ၣ်နီၤ, ဒူဖိသဝီဖိသ့ၣ်တဖၣ်န့ၣ်နီၤ ဘၣ်ပျံၤဘၣ်တၢ် ဘၣ်ကိၢ်ဘၣ်ဂီၤဘၣ်ကီဘၣ်ခဲဒိၣ်မးအဃိန့ၣ်န့ၣ်, ယအဲၣ်ဒိးလၢယကအဲၣ်ဒိးက့ၤမၤစၢၤဝဲဒၣ်ယဒူဖိသဝီဖိသ့ၣ်တဖၣ် ဒီးကစၢၢ်ခိၣ်ဖိသ့ၣ်တဖၣ်န့ၣ်လီၤနီၤ. ပှၤကစီၤပၤဖိမုၣ်န့ၣ် တဲဝဲဒၣ်ဒ်လဲၣ်နီၤ, အကၠီဧၢနီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒုး, နမ့ၢ်က့ၤတဘျီန့ၣ် ယကပိာ်နခံလီၤ. ယမိၢ်ယပၢ်အဲၣ်ဧါ, ယပုၢ်ယဝဲၢ်အဲၣ်ဧါ, တံၤဖိသကိးဖိအဲၣ်ဧါ, ယပၢ်ပျဲၢ်အဲၣ်ဧါတအဲၣ်ဧါသ့ၣ်ညါဘၣ်. ယကပိာ်နခံလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယကပိာ်နခံနီၤ. ဖဲယမၤစၢၤနၤသ့အလီၢ်န့ၣ် ယကမၤစၢၤဒၣ်ဝဲနၤနီၤ. ပှၤတမ့ၢ်ဆါကွၢ်လီၤကစီၤပၤဖိမုၣ်တဂၤန့ၣ် အမဲာ်တဲဝဲဒၣ်ဒ်လဲၣ်န့ၣ်, အဒ့မုၣ် နပိာ်ယခံသ့ဘၣ်, ပိာ်ယခံတဂ့ၤ, နပၢ်န့ၣ်နီၤ ကမၤသံဘၣ်ဖုးယၤနီၤ. ခဲကနံၣ်န့ၣ် ကကဲထီၣ်တၢ်ကိၢ်တၢ်ဂီၤ, ကကဲထီၣ်တၢ်ကီတၢ်ခဲလၢနဟံၣ်ဖိဃီဖိအဂီၢ်န့ၣ်နီၤ, ပိာ်ယခံတဂ့ၤ ဝံသးစူၤလီၤ. ဖဲန့ၣ်ဘျီန့ၣ်နီၤ ကစီၤပၤဖိမုၣ်န့ၣ် ကွၢ်လီၤဝဲဒၣ်ဘၣ်ဃးလၢတမ့ၢ်ဆါမဲာ် တဲဝဲဒၣ်လိၣ်ဘၣ်နၤ, တဘၣ်ကိၢ်ဘၣ်ဂီၤတၢ်လၢယဂီၢ်တဂ့ၤနီၤ, ယကတဲကးလံၣ်အီၣ်ယပၢ်လၢ ယကဟးဆှၣ်န့ၢ်ယပၢ်ထံအကီၢ်, ယကဟးဆှၣ်န့ၢ်ယပၢ်အထံဖိကီၢ်ဖိအခူအဝ့ၢ်အဃိန့ၣ်န့ၣ်နီၤ, ယကလီၤမၢ်တနွံခံနွံအဃိန့ၣ်န့ၣ်နီၤ, အဝဲယပၢ်န့ၣ်နာ်အီၣ်ယၤလီၤ. ဘၣ်မနုၤဃိလဲၣ်န့ၣ် ယကဟးန့ၣ်နီၤ, ယကဟးကွဲဒၣ်ဒီးယပၢ်ပျဲၢ်ဖိတကၠိၢ်ဖိနီၤ, ဖဲန့ၣ်ဝံၤလီၢ်ခံန့ၣ် ယကဟးက့ၤတဂၤလီၤ. ဘၣ်န့ၣ်န့ၣ် ယကပိာ်နခံနီၤတဘျီန့ၣ်, ပှၤဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢကစီၤပၤဖိမုၣ်တဂၤန့ၣ် တဲဝဲဒၣ်ဘၣ်ဃးလၢတမ့ၢ်ဆါန့ၣ်ဝံၤဘျီန့ၣ်နီၤ, ဖဲန့ၣ်ကစီၤပၤဖိမုၣ်တဂၤနာ်က့ၤပှၤအဝဲဒၣ်န့ၣ်နီၤ, တဘျီန့ၣ်နီၤ, ဃုထီၣ်ဝဲဒၣ်ဘၣ်ဃးလၢအတၢ်ကူၣ်ဘၣ်ကူၣ်သ့ဘၣ်ဃးလၢအချံၣ်အဘီအဒီနီၤ, ဒီရၢၣ်န့ၣ်န့ၣ် ပှၤဂ့ၤတံၢ်ဒိၣ်ဝဲဒၣ်, ပှၤဒီရၢၣ်န့ၣ်အ့ၣ်ဒိၣ်မးနၤ, ကလံၤဟဲအူကယီကယီနၤ ဒီလီၤနခိၣ်သူန့ၣ် တဲဖြဲဖြဲလီၤ, ဒီရၢၣ်န့ၣ်အ့ၣ်မး တကးဒံးဘၣ်န့ၣ်နီၤ တၢ်လၢကစီၤပၤဖိမုၣ်တဂၤန့ၣ်နီၤ, အဝဲန့ၣ်ဒ်သိးအိၣ်ဖျဲၣ်လီၤန့ၢ်ပၣ်ဃုာ်ဒီးတၢ်သ့တၢ်ဘၣ်ဒ်သိးလၢ ထံၣ်ကၠိတၢ်ယ့ တကးဒံးဘၣ်နီၤ, အိၣ်ဖျဲၣ်လီၤန့ၢ်ပၣ်ဃုာ်ဒီးတၢ်သ့တၢ်ဘၣ်ဘၣ်ဃးလၢ ပှၤတဂၤလၢအဖျဲးတဂၤလၢတၢ်ကျီနးကျီဒီန့ၣ်နီၤ, နကျီကလီလၢနကျီတနၢၤဘၣ် တဲဝဲဒၣ် ဘၣ်ဃးလၢကစီၤပၤဖိမုၣ်တဂၤန့ၣ်, ဘၣ်ဃးလၢကစီၤပၤအထံအကီၢ်အခူအဝ့ၢ်ဒီတဘ့ၣ်န့ၣ်နီၤ, ကစီၤပၤအခ့အပှၤန့ၣ် ကျီဝဲဒၣ်ဘၣ်ဃးလၢကစီၤပၤဖိမုၣ်တဂၤတနၢၤနီတဂၤဘၣ်နီၤ, အဃိန့ၣ်န့ၣ် မ့ၢ်ဘၣ်တဲန့ၣ်နီၤ ကစီၤပၤဖိမုၣ်တဂၤမ့ၢ်ပှၤလၢအဖျဲးတဂၤအဃိန့ၣ်နီၤ, အပၢ်ကစီၤပၤဒၣ်လဲာ်န့ၣ် နာ်အီၣ်ဝဲဒၣ်ဖိမုၣ်တဂၤအံၤလီၤနီၤ, ဒီးမ့ၢ်ဘၣ်တဲန့ၣ်နီၤ, ဘၣ်ဃးဝဲဒၣ်လၢ ကစီၤပၤဖိမုၣ်တဂၤအံၤနီၤ, တုၤမ့ၢ်လၢအဝဲဒၣ်ဘၣ်ဃးလၢတမ့ၢ်ဆါန့ၣ်နီၤ လဲၤအိၣ်သကိးဝဲဒၣ်ဒီးအဖိမုၣ်တဲသကိးအီၣ်သကိးဒၣ်ယၤန့ၣ်ဝံၤဘျီန့ၣ်နီၤ ကစီၤပၤဖိမုၣ်န့ၣ် ဟဲက့ၤထီၣ်ဆူအပၢ်အိၣ်န့ၣ် တဲဝဲဒၣ်ဒ်လဲၣ် ပၢ်ဧၢနီၤ, အဝဲဒၣ်ခဲမုၢ်ဆ့ၣ်တခီခီန့ၣ်နီၤ, ယအဲၣ်ဒိးဟးဆှၣ်ဝဲဒၣ်နခူနဝ့ၢ်ဒီးလီၤ ဘၣ်မနုၤဃိလဲၣ်န့ၣ်နီၤ, နခူနဝ့ၢ်န့ၣ် လိၣ်ဘၣ်ဝဲဒၣ်တၢ်ဘံၣ်တၢ်ဘၢလီၤ ဘၣ်မနုၤဃိလဲၣ်န့ၣ်, ဘၣ်ဃးဝဲဒၣ်လၢနခူနဝ့ၢ်န့ၣ် ဆူမဲာ်ညါတယံာ်ဘၣ်န့ၣ်, တမျိးတမျာ်မ့ၢ်ဂ့ၤ ပှၤအၢပှၤသီမ့ၢ်ဂ့ၤ, ပှၤလၢအအၢအသီ ပှၤလၢအတဂ့ၤတဘၣ်ဒ်သိးလၢ ပှၤအူတၢ်လိၣ်တၢ်မ့ၢ်ဂ့ၤ, ပှၤလၢအဟးမၤအၢမၤသီ ဟးမၤသံမၤဝီတၢ်ဒ်သိးလၢ ပှၤအဲၣ်ဒိးလီကီန့ၢ်နခူနဝ့ၢ်မ့ၢ်ဂ့ၤန့ၣ်အအိၣ်, အဃိန့ၣ် ကဟဲနုာ်လီၤဆူနခူနဝ့ၢ်ဝဲဒီးကမၤအၢမၤသီနထံဖိကီၢ်ဖိန့ၣ်န့ၣ်, အဃိန့ၣ်န့ၣ် ဖိမုၣ်ကဟးရီဝဲဒၣ်ဘၣ်ဃးလၢနခူနဝ့ၢ်န့ၣ်လီၤ. စးထီၣ်ခဲမုၢ်ဆ့ၣ်ဆူမဲာ်ညါန့ၣ် ပှၤကစီၤပၤန့ၣ် ကွၢ်လီၤဖိမုၣ်မဲာ်ဒီး ဖိမုၣ်ဧၢနီၤ, တသ့ၣ်ညါ ဒ်သိးနမ့ၢ်ပှၤလၢဖျဲးတဂၤအဃိန့ၣ်န့ၣ်, ကွၢ်လၢဝဲဒၣ်နတၢ်ဘၣ်နသးန့ၣ် လီၤရီဒီးဃုကွၢ်ဒီး ကွဲထီၣ်ဒီးနပၢ်အခ့အပှၤန့ၣ် ကွဲထီၣ်နခ့နပှၤသ့ၣ်တဖၣ်န့ၣ် ပှီၢ်ပှီၢ်န့ၣ် ကွဲထီၣ်ဒီဒူၣ်ဒီထၢတလိၣ်ဘၣ်. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢကစီၤပၤဖိမုၣ်န့ၣ် ကွၢ်ထီၣ်ပၢ်မဲာ်ဒီး ပၢ်, တဘၣ်ကိၢ်ဘၣ်ဂီၤတဂ့ၤ, တၢ်ရဲၣ်န့ၣ်န့ၣ် နဖိမုၣ်ကျဲၤပြးလီၤနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဘၣ်ဃးလၢတမ့ၢ်ဆါန့ၣ် တဒိးဘၣ်ကသ့ၣ်နီတဘျီဘၣ်နၤ. ဖဲန့ၣ်ဆၢကတီၢ်န့ၣ် ကစီၤပၤဖိမုၣ်န့ၣ် သိၣ်လိဝဲဒၣ်တမ့ၢ်ဆါလၢကဒိးကသ့ၣ်ကသ့အဂီၢ်န့ၣ်, ဒ်သိးမ့ၢ်ဒိးကသ့ၣ်အီၤဒုးတလိၣ်ဘၣ်ဟးလၢခီၣ်အံၤဘၣ်မး မ့ၢ်ဘၣ်တဲန့ၣ် လဲၤချ့တစဲးမး. ဖဲန့ၣ်နီၤ ကစီၤပၤဖိမုၣ်န့ၣ် မၢဝဲဒၣ်ဘၣ်ဃးလၢတမ့ၢ်ဆါန့ၣ် ဖီၣ်ဃုအီၤမးမးဝဲဒၣ်ဖဲအယီၢ်သံၣ်တ့ကျံလီၤဝဲဒၣ်ဖဲအယီၢ်ဒ့န့ၣ်လၢမးမး အစုဒ့န့ၣ်မးမးန့ၣ်, ဖဲန့ၣ်ကစီၤပၤဖိမုၣ်န့ၣ် ဒိးလိဝဲဒၣ်တမ့ၢ်ဆါကသ့ၣ်န့ၣ် ပှၤဖဲန့ၣ်တမ့ၢ်ဆါန့ၣ် ဖီၣ်တံၢ်ဝဲဖိမုၣ် ယီၢ်ဒ့ မးမးန့ၣ်ဒၣ် ပှၤဖျိးအံၤလီၤနၤ ကသ့ၣ်ကံၣ်န့ၣ်နီၤ. တမ့ၢ်ဆါကိးညါဝဲ မၤယီၤဒီး မၤယီၤဒီး ဝဲကဖျိးလီၤလီၤ ကဖျိးလီၤ ကလီၤတဲလီၤနၤ. ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဖိမုၣ်န့ၣ် သိၣ်လိဝဲဒၣ်တမ့ၢ်ဆါန့ၣ်နီၤ, ဃဲဃဲယံာ်ထီၣ် ယံာ်ထီၣ် ယံာ်ထီၣ်ဘျီန့ၣ်နီၤ, ပှၤကစီၤပၤဖိမုၣ်န့ၣ်နီၤ ဒီးတမ့ၢ်ဆါခံဂၤန့ၣ် သူၣ်အိၣ်သးအိၣ်လိာ်သးလီၤ. လၢကျီလၢကျါနီၤ အဲၣ်ဘၣ်လိာ်သးလီၤန့ၣ်နီၤ မ့ၢ်ဘၣ်တဲတဂၤဒီးတဂၤန့ၣ် တၢ်အဲၣ်တၢ်ကွံနုာ်လီၤလၢတဂၤလၢသူၣ်ပိာ်သးပူၤနၤ လၢကျီလၢကျါန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်နီၤ ကစီၤပၤဖိမုၣ်န့ၣ် တဲဝဲဒၣ်တၢ်မ့ၢ်ဆါဒ်လဲၣ်န့ၣ်နီၤ, ကၠီဧၢနီၤ နဲဒၣ်န့ၣ်ဒုး ယကဟ့ၣ်လီၤနၤလၢယကသ့ၣ်တဒုနီၤ, နဲဒၣ်န့ၣ် နကဲပိာ်ခွါအသိးန့ၣ် ယကဟ့ၣ်လီၤနၤလၢကသ့ၣ်ဖးသူတဒု, မ့မ့ၢ်ယဲန့ၣ်နီၤ ဒ်ယမ့ၢ်ပိာ်မုၣ်ရၤအသိးန့ၣ်နီၤ ယကဒိးဝဲဒၣ်လၢကသ့ၣ်ဖးဝါတဒုနီၤ, အဃိန့ၣ်န့ၣ် လၢကသ့ၣ်ဖးသူတဒုအံၤန့ၣ် မ့ၢ်ဒၣ်ယပၢ်ပျဲၢ်ခိၣ်ဆၢလၢဒ်သိး ယပၢ်လၢအနာ်အီၤပှၤလၢအဖျဲးတဂၤအဃိန့ၣ်န့ၣ် အဝဲကဘၣ်န့ၢ်ဘၣ်ဝဲဒၣ်ကသ့ၣ်ဖးသူတဒုအံၤလီၤ. အဃိန့ၣ်န့ၣ်နီၤ လၢယဂီၢ်န့ၣ်နီၤ လၢယပၢ်ခၢၣ်စးန့ၣ် ယဟ့ၣ်လီၤဝဲဒၣ်နၤကသ့ၣ်ဖးသူတဒုအံၤလီၤနီၤ. မ့မ့ၢ်ယၤန့ၣ် ယကဟံးဝဲဒၣ်လၢကသ့ၣ်ဖးဝါတဒုန့ၣ်, ဒ်အမ့ၢ်ဝဲဒၣ်ယပၢ်န့ၣ် ဟ့ၣ်လီၤတ့ၢ်ယၤကသ့ၣ်ဖးဝါတဒုလၢဒ်သိး ယကဲပိာ်မုၣ်အသိးန့ၣ်နီၤ, ယဒိးကလဲၤဝဲဒၣ်အဃိန့ၣ်န့ၣ်နီၤ အဃိန့ၣ် ယပၢ်ဟ့ၣ်လီၤလၢကသ့ၣ်ဖးဝါတဒုအံၤလီၤနီၤ. ဖဲန့ၣ်ဆၢကတီၢ်န့ၣ် တၢ်မ့ၢ်ဆါန့ၣ်နီၤ ကစီၤပၤဖိမုၣ်န့ၣ် သိၣ်လိအဒိးကသ့ၣ်, မ့ၢ်ဘၣ်တဲနီၤနီၤ တၢ်မ့ၢ်ဆါဒိးကသ့ၣ်ဘၣ်အံၤလံ တဘျီန့ၣ်ဒုးန့ၣ်နီၤ ဖျဲးဒိၣ်မးနၤ. ဒီးဖဲန့ၣ်ဘျီန့ၣ် တၢ်မ့ၢ်ဆါဒီးကစီၤပၤဖိမုၣ်န့ၣ်နီၤ ဟးဆှၣ်ဝဲဒၣ်ခူအဝ့ၢ်ထံကီၢ်န့ၣ် ဃဲဃဲတဘျီန့ၣ် ကစီၤပၤခူအဝ့ၢ်န့ၣ်နီၤ ပှၤ တဘျီန့ၣ် ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ်နီၤ ပှၤနၤ တဂၤဒီးတဂၤဒုးထံၣ်ထီၣ်ဝဲဒၣ်လၢဘၣ်ဃးလၢကစီၤပၤဖိမုၣ်ဟးဒီးပှၤပိာ်ခွါတဂၤနၤ. ပှၤကၠီၣ်ထံသးဘၢ ပှၤတဲကစီၤပၤအဖိမုၣ်အတၢ်ဟဲတီဧါ ကန့ၣ်ကန့ၣ်, ပှၤကစီၤပၤပျဲၢ်ဖိသ့ၣ်တဖၣ်နာ်က့နီၤ ယံာ်ထီၣ်ယံာ်ထီၣ်ဘျီန့ၣ် က့ၤတဲယိၤဝဲဒၣ်ကစီၤပၤလီၤနၤ. ကစီၤပၤဧၢနီၤ, ဘၣ်ဃးလၢနဖိမုၣ်န့ၣ် ဟးဝဲဒၣ်ဒီးတၢ်ပိာ်ခွါတဂၤဃီလၢဟဲအီၣ်မ့ၤလၢနဟံၣ်တဂၤန့ၣ်န့ၣ်, ဟးဆှၣ်နထံကီၢ်န့ၣ် ဟးဝဲခံဂၤလီၤ. အဃိန့ၣ်န့ၣ်နီၤ, ပှၤနဲနကထံၣ်နကဆိကမိၣ်ဒ်လဲၣ်နီၤ. ကစီၤပၤန့ၣ်ဘျီန့ၣ်ဒုး ပှၤဆိကမိၣ်လၢသးနၤ ပှၤ တပ့ၢ်လၢၤဘၣ် ယဖိမုၣ်တဂၤဒုး မၤထီၣ်သးယါန့ၣ်ဒုးတပ့ၢ်လၢၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤဒုးတပ့ၢ်လၢၤဘၣ်နၤ. ဖဲနီၢ်ကစီၤပၤန့ၣ် မၢလီၤက့ၤအဖိမုၣ်လီၤန့ၣ် အဖိမုၣ်န့ၣ်နီၤ ဟဲက့ၤလီၤ. တုၤလၢအဖိမုၣ်ဟဲက့ၤဘျီန့ၣ် ဟဲက့ၤကွဲဒီးတၢ်မ့ၢ်ဆါလီၤနၤ. ဟဲက့ၤတုၤလၢအပၢ်ခီၣ်ထံးလီၤန့ၣ် အပၢ်တဲအီၤ ဖိမုၣ်ဧၢနီၤ, တၢ်ပိာ်ခွါတဂၤဒုး ပၢ်တဘၣ်သူၣ်ဘၣ်သးန့ၢ်နၤဘၣ်, ပၢ်တစဲးဘၣ် ဒိၣ်ပိာ်ခွါန့ၣ်ဒုး မၤသးဒ်သိး ဒိၣ်တၢ်တလဲၤဒီးနၤနီတစဲးဘၣ်, နဲဒၣ်ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါ, ညၣ်ဝါကဖီလီၢ်ဖိကပၢလၢာ်ကကၢၤ မ့ၢ်ဘၣ်ဃးလၢတၢ်ပိာ်ခွါတဂၤဒုး ပှၤပၢ်တစဲးဒီးနၤဘၣ်အဃိန့ၣ်န့ၣ်, နကတဲဆၢပၢ်ယၤလဲၣ်နၤ. ဖဲဘျီန့ၣ်နီၤ ကစီၤပၤဖိမုၣ်န့ၣ် ကွၢ်ထီၣ်အပၢ်မ့ၢ်ပၢ်ဧၢနီၤ, တၢ်ပိာ်ခွါတဂၤန့ၣ် ဒိၣ်ပိာ်ခွါဂ့ၤရၣ်န့ၣ် တသ့ၣ်ညါဘၣ်ဃီ, ဒီးမ့ၢ်ပှၤတဂၤလၢအသူၣ်ဂ့ၤသးဝါ မ့ၢ်ပှၤတဂၤလၢအဖျဲးလီၤ. အဃိန့ၣ်နီၤ တၢ်လၢနဖိမုၣ်န့ၣ် တဃုထၢပှၤကညီကြီဘၣ်. ဘၣ်ဆၣ်နာ်က့ ကမ့ၢ်သးသမူတံၤသကိးဧါ, တမ့ၢ်သးသမူတံၤသကိးဧါဒုး နဖိမုၣ်တဲဆၢနၤတဘၣ်ဒံးဘၣ်, ဘၣ်ဆၣ်သနာ်က့နီၤ တဘၣ်တဲဆိနဖိမုၣ်ယါန့ၣ်တဂ့ၤနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်သိးနမ့ၢ်ဝဲဒၣ်ပၢ်တဂၤအသိးန့ၣ်နီၤ လၢနတၢ်ကိၢ်တၢ်ဂီၤဒုးလၢနဖိမုၣ်ဖီခိၣ်ဒုးအိၣ်နီၤ. ဘၣ်ဆၣ်သနာ်က့နီၤ နဖိမုၣ်န့ၣ်ဒုး တၢ်ပာ်သူၣ်ပာ်သးဒုးဂ့ၤလီၤနီၤ. ဘၣ်ဃးလၢယပၢ်ထံကီၢ် ဘၣ်ဃးလၢထံကီၢ်ဝဲအံၤ တၢ်ကလဲၤထီၣ်လဲၤထီအဂီၢ်န့ၣ်နီၤ, ဘၣ်ဃးလၢတၢ်ဂုၤထီၣ်ပသီထီၣ်လၢတၢ်ဂ့ၤတၢ်ဝါတကပၤန့ၣ်ဒုး နဖိမုၣ်န့ၣ်ဒုး ဆိကမိၣ်လၢခိၣ်နူာ်ပူၤထီဘိလီၤနီၤ. မ့ၢ်ဘၣ်တဲကစီၤပၤန့ၣ်နီၤ မၤတဘၣ်လၢၤဘၣ်နၤ, တုၤမ့ၢ်လၢအဖိမုၣ်တဲဒၣ်ယဲဘျီန့ၣ်နီၤ တပျၢ်ဖိတဲဝဲဒၣ် တုၤမ့ၢ်လၢတၢ်မ့ၢ်ဆါန့ၣ် ဒိးထီၣ်ကသ့ၣ်, သ့ၣ်ညါဝဲဒၣ်ကသ့ၣ်အစံၣ်အဘၣ်ဒိးယါလဲၣ်, ကသ့ၣ်စံၣ်န့ၣ်ဒီးဒိးယါလဲၣ် ပှၢ်ဝဲနၢၤလံဘျီန့ၣ်, ကစီၤပၤဖိမုၣ်န့ၣ်နာ်ဝဲဒၣ်ဘၣ်ဃးလၢတၢ်မ့ၢ်ဆါန့ၣ် မ့ၢ်ပှၤလၢအဖျဲးဒိးကသ့ၣ်သ့လံဘျီန့ၣ်နီၤ. ခံဂၤန့ၣ်န့ၣ် ဖျိးသွါလီၤတဲဝဲဒၣ် ဘၣ်ဃးလၢတဲဝဲဒၣ်ကစီၤပၤဖိမုၣ်နီၤ ကၠီဒီးဒီဖးထီအနးဖးထီလၢ အအ့ၣ်အ့ၣ်လၢဂ့ၤဂ့ၤတဘ့ၣ်န့ၣ်လီၤန့ၣ် ပီထီၣ်ဝဲဒၣ်တၢ်မ့ၢ်ဆါခံလီၤနၤ, ဒိးထီၣ်ကသ့ၣ်ဖးသူတဒုဒီးကသ့ၣ်ဖးဝါတဒုန့ၣ်ဖျိးလီၤ. ဟဲထီၣ်ဝဲဒၣ်ဆူကစၢၢ်ခိၣ်တၢ်လီၢ်တၢ်ကျဲတကပၤန့ၣ်လီၤနီၤ. တုၤမ့ၢ်လၢဟဲထီၣ်ဆူကစၢၢ်ခိၣ်တၢ်လီၢ်တၢ်ကျဲတကပၤန့ၣ်ဘျီန့ၣ်နီၤ, တၢ်မ့ၢ်ဆါန့ၣ် ဟဲက့ၤမံလၢကျဲလၢသဝီတဖျၢၣ်အပူၤန့ၣ် မံမီၢ်ဝဲဒၣ်ဒ်လဲၣ်န့ၣ်နီၤ. ဖုသးပှၢ်တဂၤဃီလၢဖုယံၢ်သ့းန့ၣ် တဲအီၤဒ်လဲၣ် လံၤခွါဧၢနီၤ, ဘၣ်ဃးလၢနဟးဒီးကစီၤပၤဖိမုၣ်တဂၤန့ၣ် ကသ့ၣ်သ့ၣ်တဖၣ်န့ၣ်နီၤ, နမ့ၢ်လဲၤဆူမဲာ်ညါန့ၣ် တဘၣ်ဒိးကသ့ၣ်လၢၤတဂ့ၤ, ပာ်တ့ၢ်ဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်, မ့ၢ်ပှၤကွၢ်နၤလၢအဂ့ၤကတၢၢ်န့ၣ်, ဘၣ်ဆၣ် လံၤမုၣ်ဖိလၢပီနခံကစီၤပၤဖိမုၣ်တဂၤန့ၣ်န့ၣ် ပီနခံန့ၣ် ဖုအဲၣ်လီၤတလိၣ်ဘၣ်ပီဒၣ်ဝဲနီၤ. အဝဲန့ၣ်ကမ့ၢ်ပှၤတဂၤလၢမၤစၢၤနၤတၢ်လၢ ဒ်သိးကမၤစၢၤနၤလၢအဂ့ၤကတၢၢ်အံၤလီၤ. ဘၣ်ဃးလၢနဒုၣ်နဒါ ဘၣ်ဃးလၢ ဖုဃဲၤဒီးဖးမုၢ်ဒိၣ်သ့ၣ်တဖၣ်အကျါန့ၣ်နီၤ, ဘၣ်ဃးလၢ အဝဲန့ၣ်ဒ့မုၣ်ဖိလၢကစီၤပၤဖိမုၣ်ပီနခံတဂၤန့ၣ် ကမ့ၢ်ပှၤတဂၤလၢအဖျဲးဒီးကမ့ၢ်ပှၤလၢကမၤစၢၤနၤတဂၤအံၤလီၤနီၤ. ဘၣ်ဆၣ်သနာ်က့ ဘၣ်ဃးလၢဖုန့ၣ်နီၤ, ဖုပျဲလီၤဝဲဒၣ်ဖုဘီၣ်သိၣ်ဝါဖးဒိၣ်တဒုနီၤ. ဖုဘီၣ်သိၣ်ဝါဖးဒိၣ်တဒုန့ၣ် လဲၤရီဝဲဒၣ်ဘၣ်ဃးလၢဖုဃဲၤဒီး ဖးမုၢ်ဒိၣ်သ့ၣ်တဖၣ်န့ၣ် ကိးမုၢ်နံၤလီၤ. ဖဲန့ၣ်န့ၣ်နီၤ ဖုဘီၣ်သိၣ်ဝါဖးဒိၣ်တဒုန့ၣ်န့ၣ် တဒုဃီဝဲဒၣ်လၢဖုတချုးသံတဘၣ်လၢဖုဘုၣ်ဝဲဒၣ်လၢဖုတၢ်လီၢ်တၢ်ကျဲဘီၣ်သိၣ်ဝါဖးဒိၣ်တဒုန့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါန့ၣ် ဆိကမိၣ်ဒၣ်ဃဲဃဲနီၤ အိ အမ့ၢ်ဒီးနီၤ ဘီၣ်သိၣ်ဝါဖးဒိၣ်တဒုတဒါလၢညါကၢတဒါ ယကၠီဘၣ် ယကၠီဘၣ်တကးဒံးဘၣ်န့ၣ်နီၤ. အဘီၣ်သိၣ်ဝါတဒုန့ၣ်ဒီး ယကတဲာ်ကတီၤန့ၢ်တၢ်အီၣ်တၢ်အီလၢအဂီၢ်ထီဘိ ယဒုးလုၢ်အီၤထံထီဘိလီၤ. အိ ယသ့ၣ်နီၣ်ထီၣ်ဘၣ်ခဲအံၤလီၤမးဧၢနၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ ပှၤတၢ်မ့ၢ်ဆါန့ၣ် တဲဘၣ်ဝဲဒၣ်ကစီၤပၤဖိမုၣ်န့ၣ် ဒ့မုၣ်ဧၢနီၤ ပှၤကသ့ၣ်ဒုးပဘၣ်ပာ်တ့ၢ်ဖဲလီၤ. ဘၣ်မနုၤဃိလဲၣ် ပှၤကထီၣ်လၢ ခိခိၣ်ပှၢ်ကျါလၢသ့ၣ်လၢပှၢ်ကျါလၢကစၢၢ်ခံကလိကျိ ကစၢၢ်ခံကလိကျါလၢတၢ်ဘံတၢ်ကပၤအကျါန့ၣ်ဒုး နကသ့ၣ်သ့ၣ်တဖၣ်ဒုးတညီဘၣ်နီၤ. ပီပခံဒုးတမ့ၢ်တၢ်ညီဘၣ်. အဃိန့ၣ် ပကပာ်တ့ၢ်ဖဲ ပကမၢပှၤကွၢ်ဟုၣ်န့ၢ်ပှၤနီၤ ပကဟ့ၣ်အီၤဒီးကျိၣ် ပကဟ့ၣ်အီၤဒီးစ့မး. ဖဲန့ၣ်ဆၢကတီၢ်နီၤ ကစီၤပၤဖိမုၣ်နာ်က့ကနၣ်ဝဲဒၣ်ဘၣ်ဃးလၢ အဝဲတၢ်မ့ၢ်ဆါကလုၢ်ယဲလီၤနၤ. ဖဲန့ၣ်လီၤန့ၣ် တၢ်မ့ၢ်ဆါတဲဝဲဒၣ် ဒ့မုၣ် မ့ၢ်ကန့ၣ်ဟီဒုန့ၣ်နီၤ နမ့ၢ်ကနၣ်ယကလုၢ်ဒုးနပီယခံသ့, နမ့ၢ်တကနၣ်ယကလုၢ်ဘၣ်ဟီဒုဒီးမၤတဘၣ်ယဘၣ်. ဖဲန့ၣ်နီၤ ဘၣ်ဃးလၢကစီၤပၤဖိမုၣ်န့ၣ် ကွၢ်ထီၣ်ဝဲဒၣ်တၢ်မ့ၢ်ဆါမ့ၢ်ဒီး ကၠီဧၢနီၤ ယတတဲပိၢ်တဲအါနၤနီတမံၤဘၣ်. ဘၣ်ဃးလၢနကတဲယၤတၢ်ကတိၤခဲလၢာ်န့ၣ်နီၤ ယကကနၣ်လီၤ တဘၣ်ကိၢ်ဘၣ်ဂီၤတဂ့ၤ. ဖဲလီၤန့ၣ်ခံဂၤန့ၣ်နီၤ လဲၤလၢခီၣ်လီၤတဘျီန့ၣ် ဟဲက့ၤလၢခီၣ် ဟဲက့ၤ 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 ဟဲက့ၤထီၣ်တုၤလၢသဝီတဖျၢၣ်ဃီလံ တဲဝဲဒၣ်လၢ အိၣ်ထဲပှၤပိာ်မုၣ်လဲၤလဲၤတၢ်လီၢ်တတီၤဝဲဒၣ်ဖဲလၢတဲဝဲဒၣ်ဝါကဲသဝီန့ၣ် တုၤမ့ၢ်လၢဝါဟဲက့ၤတုၤလၢဝါကဲသဝီဖဲန့ၣ်ဘျီန့ၣ်နီၤ ပှၤမ့ၢ်ဘၣ်တဲန့ၣ်နီၤ တၢ်မ့ၢ်ဆါန့ၣ် ဟဲက့ၤထံၣ်ဒီးဝါကဲဘျီန့ၣ် တဲဝဲဒၣ်ဒ်လဲၣ်န့ၣ် သံကွၢ်ဝဲနၤ ပှၤလၢဟဲနုာ်လီၤလၢနသဝီပူၤဒ်သိး ပှၤဟဲလၢပှၤပိာ်ခွါဟဲလီၤ မၤဆူၣ်မၤကၠီဟဲလီၤ ပှၤလၢပှၤအၢပှၤသီဟဲအိၣ်ဒံးဧါ. ပှၤတအိၣ်လၢၤဘၣ် ကၠီဧၢနီၤ စးထီၣ်ဖဲနမၤသံပှၤကညီသ့ၣ်တဖၣ်န့ၣ် ဝံၤလီၢ်ခံနီၤ လီၢ်ခံန့ၣ် ပှၤလၢပှၤအၢပှၤသီန့ၣ်နီၤ ဟဲနုာ်လီၤတဘူၣ်နီတဖုလၢၤဘၣ် ကဟဲနုာ်နီၤ ပှၤပျံၤဝဲဒၣ်ဖဲပသဝီတဖျၢၣ်န့ၣ် ပှၤပျံၤတၢ်ဒိၣ်မး ပှၤဟဲန့ၣ် ပှၤပိာ်တံၢ်ပိာ်ခွါမ့ၢ်ဟဲန့ၣ်နီၤ ဟဲဆူၣ်ဟဲကၠီလီၤ ဟဲတဘျီန့ၣ်က့ၤလီၤ ပှၤပျံၤတၢ်ဒိၣ်မး ပှၤဘၣ်ယိၣ်လၢပှၤကမၤသံတၢ်အဃိန့ၣ် ဒီးမ့ၢ်ဘၣ်တဲဖဲဘျီန့ၣ်နီၤ ဝါကဲန့ၣ် စံးပတြၢၤစံးထီၣ်စံးဘျုးစံးဖှိၣ်ဝဲဒၣ်တၢ်မ့ၢ်ဆါန့ၣ် ဃဲဃဲနီၤ ဖဲန့ၣ်ဘျီန့ၣ် တၢ်မ့ၢ်ဆါန့ၣ်ဒုးဖျိးလီၤတဘျီန့ၣ် က့ၤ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 မ့ၢ်တဲလၢအဖုၣ်နီၤ က့ၤတုၤဝဲဒၣ်လၢတၢ်လီၢ်တၢ်ကျဲလၢ ဘၣ်တဲ ဖုဖးဒိၣ်ဝဲဒၣ်လၢဖုယ့ၣ်သ့းအိၣ်တၢ်လီၢ်လၢညါကၢဖဲန့ၣ်ဘျီန့ၣ်နီၤ က့ၤတုၤဖဲန့ၣ်ဘျီန့ၣ်နီၤ ပှၤတဘျီညါန့ၣ်ဒုးန့ၣ်နီၤ အဝဲဒၣ်န့ၣ် တၢ်မ့ၢ်ဆါန့ၣ်နီၤ တဲဘၣ်ဖုဖးဒိၣ်န့ၣ် ဖုဧၢနီၤ နဘီၣ်သိၣ်ဝါတဒုန့ၣ် ယအဲၣ်ဒိးထံၣ်ဘၣ်တဘျီနီၤ ဖဲန့ၣ်ဆၢကတီၢ်နီၤ ဖုဖးဒိၣ်ဖုယ့ၣ်သ့းတဂၤန့ၣ် လၢအကလါန့ၣ်နီၤ တဲဝဲဒၣ်အိၣ်ခိးကွၢ်တကၠိဖိနီၤ လံၤခွါတကၠိဖိန့ၣ်ဒုး ဘီၣ်သိၣ်ဖးဒိၣ်ဘီၣ်သိၣ်ဝါန့ၣ်ဒုးကတုၤလၢနအိၣ်လီၤ မ့ၢ်ဘၣ်တဲဖဲန့ၣ်န့ၣ်နီၤ တၢ်မ့ၢ်ဆါန့ၣ် ခိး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 တကၠိဖိန့ၣ် ဘီၣ်သိၣ်ဝါဖးဒိၣ်ဒုးန့ၣ် ဟဲညါကၠိကၠိကၠိထံၣ်ဒီးဝဲဒၣ်ဒီး တၢ်မ့ၢ်ဆါနီၤ တခွ့ညါလၢတၢ်မ့ၢ်ဆါလိၤန့ၣ် ကၠီကနၤ ဝ့ၢ်ကစီၤပၤဖိမုၣ်ထီၣ်ဒီးညါဒီး ဖြဲလၢကကျီဘီၣ်သိၣ်လဲၣ် ဖဲန့ၣ်န့ၣ်နီၤ တၢ်မ့ၢ်ဆါတဲဝဲဒၣ်ဒ့မုၣ်ဧၢ အဝဲန့ၣ်မ့ၢ်ဒၣ် အဝဲန့ၣ်မ့ၢ်ဒၣ်ယသကိးလီၤ အဝဲဒၣ်ဘီၣ်သိၣ်ဝါဖးဒိၣ်တဒုန့ၣ် အဝဲယၤဒီးန့ၣ်နီၤ ပလီၤဖးလိာ်သးဖးယံာ်လံဘၣ်ဆၣ်သနာ်က့နီၤ ပဒိၣ်ထီၣ်ဘၣ်ဒ်သိးလီၤ အဃိန့ၣ်မ့ၢ်ဒၣ်ယသကိးလီၤ အီ ကန့ၣ်ဟီဧါ ကစီၤပၤဖိမုၣ်ပျံၤတၢ်လၢဒီး ဖုးသးလၢဒီးဘျီန့ၣ် စးထီၣ်ဖဲန့ၣ်ဘျီန့ၣ် တၢ်မ့ၢ်ဆါဒီးကစီၤပၤဖိမုၣ်န့ၣ် အဝဲဘီၣ်သိၣ်ဝါသၢဒုန့ၣ်ဖျိးလီၤ လဲၤလၢကလဲၤဝဲဒၣ်ဆူ တဲဝဲဒၣ်ဘၣ်ဃးလၢ မ့ၢ်ဘၣ်တဲဖုဃဲၤအတၢ်လီၢ်န့ၣ် ဒီးမ့ၢ်ဘၣ်တဲဖဲန့ၣ်သ့သ့ဘၣ်ဘၣ်န့ၣ် တဲဝဲဒၣ်ဖးမုၢ်ဒိၣ်န့ၣ်နီၤ တုၤမ့ၢ်လၢလဲၤက့ၤဖီၣ်န့ၢ်ဝဲဒၣ်နီၣ်ကုသူဝဲဒၣ်ဖဲန့ၣ်ဝံၤလီၤန့ၣ် နီၣ်ကုသူန့ၣ်ဒၢထီၣ်လီၤ ဒီးနီၣ်ကုသူန့ၣ် အိၣ်ဒီးအဖိတဂၤလံတဘျီန့ၣ် အိၣ်ဒီးအဖိတဂၤဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်ဆၢကတီၢ်န့ၣ်နီၤ ဖးမုၢ်ဒိၣ်န့ၣ်အီၤ အဝဲဒၣ်န့ၣ် ဟးထီၣ်လၢပှၤဒူသဝီလၢအဂၤဘျီန့ၣ် ဟးမၤအၢမၤသီမၤသံမၤဝီတၢ် တကးဒံးဘၣ်န့ၣ်နီၤ မ့ၢ်ဘၣ်တဲန့ၣ် ဟးတမနုၤဟးတမျၢ်တၢ်နၤ မ့ၢ်ဘၣ်တဲန့ၣ်နီၤ တၢ်မ့ၢ်ဆါန့ၣ် လဲၤတၢ်တနံၤန့ၣ် ဘၣ်ဆဲးဘၣ်တီၤတိၢ်ကီၢ်န့ၣ် ဖးမုၢ်ဒိၣ်န့ၣ် တိၢ်ကီၢ်ဒီးဖးမုၢ်ဒိၣ်လၢန့ၣ် လၢကျဲမုၢ်ပူၤဖးဖီချၢနၤဖဲန့ၣ်န့ၣ် ပှၤ ဖးမုၢ်ဒိၣ်ထံၣ်ထီၣ်ဝဲဒၣ်လၢတၢ်မ့ၢ်ဆါဘျီန့ၣ်နီၤ ပှၤ ဖုးဘၣ်သးဟးဂူာ်နၤ ပှၤထံၣ်ထီၣ်တၢ်မ့ၢ်ဆါတရံးန့ၣ်နီၤ တၢ်မ့ၢ်ဆါတဲဝဲဒၣ်ဒ်လဲၣ်န့ၣ်နီၤ ဖးမုၢ်ဒိၣ်ဧၢနီၤ တဘျီညါဒုးနၤဒီးယၤဒုး ပတိၢ်ကီၢ်လိာ်သးလံနီၤ နကူၣ်သံယၤနမၤသံယၤဒုးနီၤ တဘျီညါဒုးနၤဒီးယၤဒုး ပတိၢ်ကီၢ်လိာ်သးလံ ဒ်လဲၣ်ဂ့ၤဒ်လဲၣ်ဂ့ၤလၢနတၢ်ကူၣ်ဘၣ်ကူၣ်သ့အိၣ် ယတၢ်ကူၣ်ဘၣ်ကူၣ်သ့အိၣ်ဒီး နၤမိၤဆိယၤမိၤဆိဒီး ပကဘၣ်ယါလိာ်သးလီၤနီၤ အဝဲနမ့ၢ်နၢၤဒီးနဂီၤလီၤ နမ့ၢ်ဆိဒီး နပှၢ်ဝဲန့ၣ်ဒုးကဘၣ်ကဲထီၣ်ယတၢ်လီၤ တကးဒံးဘၣ်နဖုန့ၣ်နီၤ အဝဲမၤနမ့ၢ်န့ၢ်ဒီးနဖုန့ၣ်ဒုး နကဘၣ်ကိးထီၣ်လၢတၢ်ချၢဃံဒီး ကဘၣ်ဟဲအိၣ်ဝဲဒၣ်ဖဲတၢ်လီၢ်တၢ်ကျဲဖဲန့ၣ် ကဘၣ်ဟဲထီၣ်ဒီးကဘၣ်ဟဲယါဒီးယၤလီၤ ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်ဝဲဒၣ်လၢတဲဝဲတၢ်မ့ၢ်ဆါန့ၣ်နီၤ တိၢ်ကီၢ်ဒီးဖးမုၢ်ဒိၣ်ဖဲန့ၣ်ဘျီန့ၣ်နီၤ ယါလံနၤခံဂၤန့ၣ် တုၤမ့ၢ်လၢဖးမုၢ်ဒိၣ်ဒီး တၢ်မ့ၢ်ဆါယါလိာ်သးဖဲန့ၣ်နီၤ ပှၢ်မ့ၢ်ဘၣ်တဲလၢဖးမုၢ်ဒိၣ်န့ၣ်ဒီး ပှၢ်သ့ဘၣ်အံၤလီၤ လၢကျီလၢကျါန့ၣ် အမၢလီၤဝဲဒၣ်ခ့အပှၤသ့ၣ်တဖၣ်န့ၣ် ဝၢ်လီၤကျီဝဲဒၣ်ဘၣ်ဃးလၢတၢ်မ့ၢ်ဆါန့ၣ်, တၢ်မ့ၢ်ဆါန့ၣ်ခးဒီးချံတထံၣ်န့ၣ် တဲဝဲဒၣ်ချံဆါတဘ့ၣ်န့ၣ် လူၤဆဲးပှၤညီဒီးချံဆါတဘ့ၣ်န့ၣ် ဘၣ်ထံၣ်န့ၣ် ပှၤကညီသ့ၣ်တဖၣ်န့ၣ် ရ့းလီၤညီတဂၤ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 နၤ, ဖဲန့ၣ်ဆၢကတီၢ်န့ၣ်နီၤ, ပှၢ်ကစီၤပၤဖိမုၣ်ရၣ်ဖုးဘၣ်သးဒၣ်ရဲၣ်ပြးလီၤ, ချံဆါတဘ့ၣ်အၢရၤလံနၤ ကစီၤပၤဖိမုၣ်ထုးထီၣ်ဃဲထုးထီၣ်ဒီအနးဖးထီနၤလၢကကျီတၢ်အဂီၢ်န့ၣ်နီၤ, ပှၢ် ကျီတဘၣ်နီၤ တကျီဘၣ်ဒီး လၢန့ၣ်ဟီဒုးတၢ်မ့ၢ်ဆါပျၢ်ဒီးချံဆါန့ၣ်နီၤ, ပှၤရၢၢ်န့ၣ်ရ့းလၢဒီး အိၣ်တ့ၢ်ဝဲဒၣ်ဖဲတၢ်မဲာ်ညါန့ၣ် အိၣ်ဝဲဒၣ်ဖဲဖးမုၢ်ဒိၣ်တဂၤလီၤနၤ, တဘျီနီၤ ချံဆါတဘ့ၣ်န့ၣ် ဟဲက့ၤကဒါဆူတၢ်မ့ၢ်ဆါအအိၣ်န့ၣ် ကၠိကနၤ ဖဲန့ၣ်ဆၢကတီၢ်န့ၣ် ဖးမုၢ်ဒိၣ်န့ၣ် ကွၢ်ထီၣ်တၢ်မ့ၢ်ဆါမ့ၢ်တဲဝဲဒၣ်ဒ်လဲၣ်န့ၣ်, ကဘၣ်မ့ၢ်ယၤအံၤ ကဘၣ်ဘျဲးစုဘျဲးခီၣ်ဝဲသုမ့ၢ်ယၤ, ပှၢ်နမၤလၢညါတဘျီတဒါ နဃိၣ်သံဃ့သံ, နလီၤဂာ်လၢထွံၣ်ဘှံးမဲာ် နလီၤဂာ်လၢ တၢ်တအီၣ်ဘၣ်မံၤ တအီၣ်ဘၣ်ထံနီတဘျီဒီး အဃိန့ၣ်ဒုးတဘျီန့ၣ်ဒုး ကျၢၤသးဝဲသုမ့ၢ်ယၤ တိဒီးယၤဒုးတဘျီန့ၣ်ဒုး မုာ်သးအီၣ်သူယၤဝဲ, ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါန့ၣ်နီၤ တိကီၢ်ဒီးဖးမုၢ်ဒိၣ်လၢန့ၣ်, တၢ်မ့ၢ်ဆါတဲဝဲဒၣ်ဒ်လဲၣ်န့ၣ် နမ့ၢ်အဲၣ်ဒိးသံခီန့ၣ်နီၤ တလိၣ်ဘၣ်, နမ့ၢ်တအဲၣ်ဒိးသံဒံးဘၣ်န့ၣ် နကိးဃီၤဝဲဒၣ်နဖုန့ၣ်, မၢနဖုဃဲးန့ၣ် ဟဲလူၤပိာ်ကၠိဝဲနၤန့ၣ်, ယအဲၣ်ဒိးယါဒီးနဖုခံဂၤတဘျီဃီလီၤ နၤဒီးနဖုခံဂၤန့ၣ် ယအဲၣ်ဒိးယါတဂၤလီၤ. မ့မ့ၢ်နၤတဂၤဒီးယယါတဘျဲဘၣ်. ဖဲန့ၣ်ဆၢကတီၢ်န့ၣ်နီၤ, ပှၢ်ဖးမုၢ်ဒိၣ်န့ၣ်နီၤ ပျံၤဘၣ်တၢ်မ့ၢ်ဆါန့ၣ် ကယီကယီလံနီၤ ခိၣ်ကဖီထီၣ်ဟုဟု, ကစီၤပၤဖိမုၣ်နာ်က့ ထုးထီၣ်နးဖးထီန့ၣ် လဲၤဃီၤကယီကယီ ဘူးထီၣ်လၢဖးမုၢ်ဒိၣ်ကယီကယီဘျီန့ၣ်နီၤ, ပှၢ်ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဖိမုၣ်န့ၣ် လဲၤဃီၤကျီဝဲဒၣ်ဖးမုၢ်ဒိၣ်န့ၣ် ဖိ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 နၤ, ဖဲန့ၣ်ဆၢကတီၢ်နီၤ ဖးမုၢ်ဒိၣ်န့ၣ် အနးဖးထီမ့ၢ်ဂ့ၤ တဲဝဲဒၣ် အစုလိၤန့ၣ်နီၤ အနးဖးထီတဘ့ၣ်န့ၣ် လီၤတဲာ်ကျၢၤနၤ တုၤမ့ၢ်လၢဖးမုၢ်ဒိၣ်အနးဖးထီတဘ့ၣ်န့ၣ် လီၤတဲာ်ဘျီန့ၣ်နီၤ, ပှၢ်ဖးမုၢ်ဒိၣ်န့ၣ် ကိးထီၣ်လံနၤလၢအဖုန့ၣ်, ဖးမုၢ်ဒိၣ်န့ၣ် ရိးထီၣ်ဝဲဒၣ်ဘၣ်ဃးလၢတၢ်ရိးန့ၣ် ဒ်သိးအဖုကသ့ၣ်ညါအဂီၢ်န့ၣ်နီၤ, ရိးထီၣ်တၢ်ရိး ပဒိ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  ရိးထီၣ်တၢ်ဖဲန့ၣ် တပျၢ်ဘျီန့ၣ်နီၤ မ့ၢ်ဘၣ်တဲဖုဃဲးန့ၣ်နီၤ, ပၢၢ်ထီၣ်လီၤနၤ, လၢဖုဃဲးပၢၢ်ထီၣ်ဘျီန့ၣ်နီၤ တဲဝဲဒၣ်ပှၢ်ဖုဃဲးအတၢ်သူဧါ အတၢ်အၢဧါ ဘၣ်ဃးလၢအဘီၣ်သိၣ်ဧါ ဘီၣ်သိၣ်ဖးဒိၣ်သ့ၣ်တဖၣ်န့ၣ် ဖုလီၤလီၤနၤ, အ့ၣ်တၢ်ငီၢ်ဝဲဒၣ်ဘၣ်ဃးလၢ တဲဝဲဒၣ်တၢ်မ့ၢ်ဆါဒီးကစီၤပၤဖိမုၣ်ဒီး အဝဲတၢ်မ့ၢ်ဆါ အဘီၣ်သိၣ်ဝါဖးဒိၣ်တဒုန့ၣ်နီၤ, တဘျီန့ၣ်ဒုး ဖုဃဲးပၢၢ်ထီၣ်ဒၣ်ရဲၣ်နီၤ ဖးမုၢ်ဒိၣ်နံၤကိးသူကရၣ်နၤ, တကၠိဖိလဲၣ် တၢ်မ့ၢ်ဆါဖဲထီၣ်အချံဆါတဘ့ၣ်န့ၣ်န့ၣ်, ချံဆါတဘ့ၣ်န့ၣ် ဘၣ်ညီဝဲဒၣ်ဘီၣ်သိၣ်သ့ၣ်တဖၣ်န့ၣ် လၢဘၣ်ဃးလၢ ဖုဃဲးအဘီၣ်သိၣ်သ့ၣ်တဖၣ်န့ၣ် တထံၣ်တဒု တထံၣ်တဒု တထံၣ်တဒုဝံၤနီၤ ချံဆါတဘ့ၣ်န့ၣ် ယိၤဝ့ၢ်ယိၤဝီၤညါန့ၣ်, ပှၢ်နကွၢ်ညါ ယိၤဝ့ၢ်ညီညါ ဆွံဆွါဆွံဆွါန့ၣ် ဘၣ်သံဝဲဒၣ်ဖုဃဲး ဘၣ်ဃးလၢအဘီၣ်သိၣ်မ့ၢ်ဂ့ၤ, ဘၣ်ဃးလၢအတၢ်ဖိတၢ်လံၤလၢအအၢသီသ့ၣ်တဖၣ်န့ၣ် သံညီတဒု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  သံညီလၢကၠီန့ၣ် တဲဝဲဒၣ်ဖဲန့ၣ်န့ၣ် ပှၢ်ဖုဃဲးဒီးဖးမုၢ်ဒိၣ်န့ၣ်နီၤ ကၠီၣ်ထံသးလီၤတဘျီန့ၣ်, တုၤမ့ၢ်လၢဖုဃဲးဒီးဖးမုၢ်ဒိၣ်ကၠီၣ်ထံသးဘျီန့ၣ်နီၤ တဘျီန့ၣ်ဒုး တၢ်မ့ၢ်ဆါတဲဝဲဒၣ်ဒ်လဲၣ်န့ၣ်နီၤ, ဖးမုၢ်ဒိၣ်ဧၢ နၤန့ၣ် နသူၣ်အၢသးခံဒိၣ်မး, ဖုဃဲးဧၢ နၤန့ၣ် နသူၣ်အၢသးခံဒိၣ်မးနီၤ, ဘၣ်ဃးလၢနခိၣ်နပှၢ်ဖဲန့ၣ် နတဘၣ်အိၣ်လၢၤဘၣ် ဟးထီၣ်ဝံၤခဲလၢာ်, စးထီၣ်မုၢ်တနံၤညါဒီးဆူမဲာ်ညါန့ၣ်, ဘၣ်ဃးလၢနပှၢ်ဒီးယပှၢ်န့ၣ် ယကစၢ်ယကပၢဝဲဒၣ်ဝဲခဲလၢာ်လီၤ. နမ့ၢ်အဲၣ်ဒိးသံအီၤန့ၣ် ကမၤသံနၤဖဲတနံၤညါအံၤလီၤ. နမ့ၢ်တအဲၣ်ဒိးသံဘၣ်န့ၣ် ကၢထီၣ်က့ၤနခံန့ၣ် ဖျိးက့ၤဆူတၢ်လီၢ်လၢအဂုၤအဂၤန့ၣ် တဘၣ်အိၣ်ဖဲပှၢ်တဘ့ၣ်အပူၤနီတဘျီလၢၤတဂ့ၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုဃဲးန့ၣ် မၤထီၣ်တၢ်အူတၢ်ပီတၢ်သ့တၢ်ဘၣ်နာ်က့နီၤ, မၤဝဲဒၣ်တၢ်မ့ၢ်ဆါတန့ၢ်လၢၤဘၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါန့ၣ် ထုးဒီးအချံဖးဒိၣ် အချံဆါတဘ့ၣ်န့ၣ်လံနီၤ. ခးတထံၣ်ဃီန့ၣ် တဲဝဲဒၣ်ဘၣ်တီတီဝဲဒၣ်ဖုဃဲးကီၢ်ယူၢ်တဘိန့ၣ် ဖုဃဲးကီၢ်ယူၢ်တဘိန့ၣ် ထီၣ်တဲဖျါကနၤ. ဖဲလီၤဖုဃဲးသံဘျီန့ၣ် အိၣ်တ့ၢ်ဝဲဒၣ်ဖးမုၢ်ဒိၣ်တဂၤလီၤနၤ. တဘျီန့ၣ် ဖးမုၢ်ဒိၣ်န့ၣ် ဘါလီၤဝဲဒၣ်တၢ်မ့ၢ်ဆါန့ၣ် လဲၤလီၤတချီခံတချီခီၣ်ကလၢ်နၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်မ့ၢ်ဆါတဲဝဲဒၣ်ဒ်လဲၣ်နီၤ ဖးမုၢ်ဒိၣ်ဧၢနီၤ, ဘၣ်ဃးလၢနၤဒီးယတမၤသံနၤဘၣ် ဘၣ်မနုၤဃိလဲၣ်နီၤ. နအိၣ်ဒီးနမါနီၢ်ကုသူန့ၣ် ဒီးနဖိန့ၣ်အိၣ်တဂၤလံအဃိန့ၣ်န့ၣ် က့ၤကွဲထီၣ်က့ၤနမါန့ၣ် က့ၤကဒါဆူနမါအဒူအသဝီလၢနမါအပၢ်အိၣ်န့ၣ် က့ၤကွၢ်ထွဲလုၢ်အီၣ်လုၢ်အီ ကွၢ်ထွဲက့ၤအီၤလၢအဂ့ၤကတၢၢ်န့ၣ်. အဃိန့ၣ်ဒုး ယတမၤသံနၤဘၣ်ဒီး ယတမၤတံာ်တာ်နၤလၢၤဘၣ်နီၤ. ဖဲန့ၣ်ဖးမုၢ်ဒိၣ်န့ၣ် က့ၤကဒါဆူနီၢ်ကုသူန့ၣ် က့ၤကွဲထီၣ်ဒီးအဖိန့ၣ်နီၤ, ဒီးအမါန့ၣ်, ဒီးဘၣ်တဲလၢအမါလၢနီၢ်ကုသူန့ၣ်ဒီး ဘၣ်ဃးလၢဖးမုၢ်ဒိၣ်န့ၣ် က့ၤကွဲထီၣ်ဒီးက့ၤဒီးအမါဒီးအဖိလီၤန့ၣ် ဟဲက့ၤဝံထီၣ်ဒီးတၢ်ဘူၣ်တၢ်စၢၤန့ၣ်နီၤ. က့ၤဝဲဒၣ်ဆူအသဝီန့ၣ်လီၤနီၤ. က့ၤဝဲဒၣ်ဆူအသဝီလီၤန့ၣ်နီၤ မ့ၢ်ဘၣ်တဲန့ၣ်နီၤ, တၢ်မ့ၢ်ဆါန့ၣ် ပိာ်ဝဲဒၣ်ဘၣ်ဃးလၢနီၢ်ကုသူအခံလီၤနၤ. ပှၢ်နီၢ်ကုသူဒီးထံၣ်ဒီးတၢ်မ့ၢ်ဆါနာ်က့နီၤ မၤတဘၣ်လၢၤဘၣ်. သူၣ်အိၣ်သးအိၣ်ဝဲဒၣ်တမ့ၢ်ဆါဘၣ်ဆါနာ်က့မၤတန့ၢ်လၢၤဘၣ်နီၤ. ဘၣ်မနုၤဃိလဲၣ်န့ၣ်နီၤ, ခီဖျိလၢဖးမုၢ်ဒိၣ်အဃိန့ၣ်နီၤ, ဖးမုၢ်ဒိၣ်ဒၣ် အဝဲ ဘၣ်တဲနီၤ ထီၣ်ဖိဒီးအီၤတဂၤလံအဃိန့ၣ်ဘျီန့ၣ် အဝဲန့ၣ်ဘၣ်အဲၣ်က့ၤဝဲဒၣ်ဖးမုၢ်ဒိၣ်န့ၣ်လီၤ. ဖဲန့ၣ်ဘျီန့ၣ်နီၤ တမ့ၢ်ဆါန့ၣ်က့ၤဆှၢဝဲဒၣ်ဘၣ်ဃးလၢနီၢ်ကုသူဖဲန့ၣ်ဝံၤဘျီန့ၣ်နီၤ, နီၢ်ကုသူအပၢ်န့ၣ် စံးဘျုးစံးဖှိၣ်ဝဲဒၣ်ဘၣ်ဃးလၢတမ့ၢ်ဆါန့ၣ်လီၤ. မ့မ့ၢ်လၢတမ့ၢ်ဆါန့ၣ်နီၤ ဒိးထီၣ်ဘီၣ်သိၣ်ဝါတဒုန့ၣ်ဒီး ကွဲထီၣ်ဝဲဒၣ်ကစီၤပၤဖိမုၣ်တဂၤန့ၣ် ဖျိးလီၤ. က့ၤလီၤက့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 ၤလီၤကဒါလၢ တဲဝဲဒၣ်ကစီၤပၤတၢ်လီၢ်တၢ်ကျဲလၢ အဝဲ ကစီၤပၤအတၢ်လီၢ်န့ၣ် က့ၤဒိးဘီၣ်သိၣ်ဝါဖးဒိၣ်တဒုန့ၣ် က့ၤလီၤကွဲဒီးကစီၤပၤဖိမုၣ်န့ၣ် က့ၤလီၤကဒါဆူ တဲဝဲဒၣ်ကစီၤပၤခူကစီၤပၤဝ့ၢ်ဘျီန့ၣ်နီၤ ပှၤ တဘျီညါန့ၣ်ဒုး ကစီၤပၤန့ၣ်ဒုး ပှၤ ထံၣ်ဒၣ်ရဲၣ်လၢ တဲဝဲဒၣ်ဘၣ်ဃးလၢတမ့ၢ်ဆါန့ၣ် ဟဲလီၤဒိးဒီးဘီၣ်သိၣ်ဝါဖးဒိၣ်တဒုနၤ လၢတမ့ၢ်ဆါချၢဃံန့ၣ် အိၣ်ဝဲဒၣ်ဒီးကစီၤပၤဖိမုၣ်န့ၣ်လီၤနၤ. ပှၤကစီၤပၤခ့အပှၤသ့ၣ်တဖၣ်န့ၣ်ဒုးန့ၣ် ဟဲကံၣ်ထီၣ်ဆူကစီၤပၤန့ၣ် တဲဝဲဒၣ်ဒ်လဲၣ်န့ၣ် ပှၤကစီၤပၤဧၢ, တၢ်ပိာ်ခွါတဂၤဃီလၢဟဲအိၣ်မ့ၤလၢနဟံၣ်တဂၤန့ၣ် ဟဲဒိးဒီးဘီၣ်သိၣ်ဝါဖးဒိၣ်တဒုဒီးလၢအချၢ လၢတၢ်ပိာ်ခွါတဂၤန့ၣ် အချၢဃံန့ၣ်နီၤ ဖိမုၣ်ဖီဟုတံၢ်ဝဲအယီၣ်ဒ့မးလံကံၣ်, အဃိန့ၣ်န့ၣ် နကမၤဒ်လဲၣ်. ပှၤဖဲန့ၣ်ဘျီန့ၣ်နီၤ ကစီၤပၤန့ၣ်ဒုး တဲဝဲမၤဘၣ်လၢၤဘၣ်, ပပျံၤဝဲသု, ပှၤဒိးဘီၣ်သိၣ်ပတထံၣ်ဘၣ်နီတဘျီဘၣ်, အဃိန့ၣ်ဒုး ပကမၤဂ့ၤဒ်လဲၣ်ဒုး ပတသ့ၣ်ညါလၢၤဘၣ်, ပကခိးကွၢ်လၢယဖိမုၣ်ဟဲက့ၤမတုၤဘၣ်. ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢကစီၤပၤန့ၣ်နီၤ, တုၤမ့ၢ်လၢခိးအဖိမုၣ်ဘၣ်တဲနီၤ တမ့ၢ်ဆါန့ၣ် က့ၤဒိးဝဲဒၣ်ဘီၣ်သိၣ်ဝါဖးဒိၣ်တဒုန့ၣ် တုၤလၢ ကစီၤပၤနူၢ်ပူၤစီၤပူၤဖဲန့ၣ်ဘျီန့ၣ်နီၤ ကစီၤပၤဖိမုၣ်န့ၣ် ခွဲးလီၤကၠီနၤ, အပၢ်န့ၣ်ဟဲလီၤပျံၤတၢ်ကဲးကဲး, တပျံၤတၢ်ကဲးကဲး ပျံၤတၢ်ကဲးကဲးနၤ ဟဲလီၤဘူၣ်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 ဘျီန့ၣ်နီၤ, အဖိမုၣ်တဲအီၤ ပၢ်ဧၢ ဟဲလံ, ယကပျးနၤတၢ်တမံၤနီၤ. ကစီၤပၤန့ၣ်ဟဲလီၤဆူအဖိမုၣ်ဘျီန့ၣ်လီၤ. ကစီၤပၤန့ၣ်နီၤ ဟဲဆူအဖိမုၣ်ဘျီန့ၣ် အဖိမုၣ်တဲအီၤဒ်အံၤနီၤ, ပၢ်ဧၢ, နထံၣ်ဧါအံၤ, ပှၤလၢနတဲ နအဲၣ်ဒိးဒုၣ်ဒွဲၣ်စံးအၢ နအဲၣ်ဒိးတဲဆူးတဲဆါတဂၤန့ၣ်, အဝဲဒၣ်န့ၣ်မ့ၢ်ပှၤလၢအဖျဲးနီၤ, ယတဲအူနၤဘၣ်, တဘျီဒုးဝဲန့ၣ် ကဲမ့ၢ်ဒၣ်နမါလီၤနီၤ. ပှၤကစီၤပၤန့ၣ် တဘျီညါဒုးသူၣ်မုာ်သးမံလီၤမး, တပိာ်အတဲအနီတမံၤလၢၤဘၣ်တဘျီန့ၣ် ဘၣ်စးထီၣ်ဖဲန့ၣ်ဘျီန့ၣ်နီၤ တမ့ၢ်ဆါန့ၣ် ကွဲထီၣ်ဒီးကစီၤပၤဖိမုၣ်တဂၤန့ၣ်နီၤ, တဲဘၣ်အမံၤပှၢ်ကစီၤပၤန့ၣ် ကစီၤပၤဧၢနီၤ, မံၤပှၢ်ဧၢနီၤ, ယဲဒုးယအိၣ်ဒီးတၢ်လီၢ်တၢ်ကျဲလၢကစၢၢ်ခံကလိကျါယၢ်အဃိန့ၣ်န့ၣ်နီၤ, နဲဒ်နမ့ၢ်ကစီၤပၤဖဲတၢ်လီၢ်တၢ်ကျဲဖဲအသိးန့ၣ် နအိၣ်နၤဖဲအံၤနီၤ, မ့မ့ၢ်ယၤဒီးနဖိမုၣ်ဒုး ပက့ၤအိၣ်လၢကစၢၢ်ခိၣ်တၢ်လီၢ်တၢ်ကျဲလၢခိခိၣ်ပှၢ်ပူၤဒီး ပအိၣ်စ့ၢ်ကီးဒီးဆၣ်ဖိကီၢ်ဖိသ့ၣ်တဖၣ်ဒီဒူၣ် လၢပကက့ၤကွၢ်ထွဲအဂီၢ်န့ၣ်လီၤနီၤ. စးထီၣ်မ့ၢ်ဖဲန့ၣ်ဘျီန့ၣ်နီၤ, တမ့ၢ်ဆါန့ၣ်ကွဲထီၣ်ဒီးကစီၤပၤဖိမုၣ်တဂၤန့ၣ်ဖျီနီၤ, ဒိးထီၣ်က့ၤဘီၣ်သိၣ်ဝါဖးဒိၣ်တဒုန့ၣ် က့ၤထီၣ်ဝဲဒၣ်ဆူ တဲဝဲတၢ်လီၢ်တၢ်ကျဲဆူ ဘၣ်ဃးလၢတမ့ၢ်ဆါအိၣ်အလီၢ်လၢညါကလၢဖုယ့ၣ်သ့းအိၣ်တၢ်လီၢ်န့ၣ်ဘျီန့ၣ်နီၤ, က့ၤကွၢ်ဝဲဒၣ်လၢချၢၣ်ဖးဒိၣ်ကပၤဝဲဒၣ်ဖဲလၢဖးဒိၣ်တဖျၢၣ်န့ၣ်အခါလၢ်န့ၣ်နီၤ, ဘၣ်ဃးလၢတမ့ၢ်ဆါန့ၣ် ဒ်သိးဖုသးပှၢ်ဖုယ့ၣ်သ့းဖးဒိၣ်လၢညါကတဲအီၤလၢ တၢ်ခါလၢ်န့ၣ် အိၣ်ဒီးထူဒီးစ့ အိၣ်ဒီးတၢ်လၢနအဲၣ်ဒိးလီၢ်ကီၢ်န့ၣ် အိၣ်တၢ်ထူးတၢ်တီၤအိၣ်ဒီဒူၣ်ဖဲန့ၣ်, ဖဲန့ၣ်ဆၢကတီၢ်န့ၣ်နီၤ တမ့ၢ်ဆါန့ၣ်နီၤ ထုးထီၣ်ဝဲဒၣ်တၢ်ထူးတၢ်တီၤန့ၣ် ဒုးကျိၤထီၣ်ဝဲဒၣ်လၢကစီၤပၤဖိမုၣ်အခိၣ်လိၤ ခိၣ်ကလီလၢအလုၢ်ဒိၣ်ပှ့ၤဒိၣ် တဲဝဲဒၣ်ဖဲန့ၣ်နီၤ, ဖဲဒ်သိးဖဲလၢလုၢ်ဒိၣ်ပှ့ၤဒိၣ်လၢကစီၤပၤဒၣ်လဲာ်တထံၣ်ဘၣ်နီတဘျီဘၣ်. တၢ်သ့ၣ်တဖၣ်နီၤ မ့ၢ်တၢ်လၢလုၢ်ဒိၣ်ပှ့ၤဒိၣ်ဒိၣ်န့ၣ် ဒ်ကစီၤပၤတၢ်ဖိတၢ်လံၤသ့ၣ်တဖၣ်အဃိန့ၣ်နီၤ ကစီၤပၤဖိမုၣ်တဂၤန့ၣ်နီၤ သူၣ်ခုသးခုညါ တဲဝဲဒၣ် အဲၣ်ဘၣ်ဝဲဒၣ် အဲၣ်ဘၣ်လီၤက့ၤသးဒီးတမ့ၢ်ဆါဖဲန့ၣ်နီၤ, စးထီၣ်တမ့ၢ်ဆါန့ၣ် ဆါဝဲဒၣ်တၢ်ထူးတၢ်တီၤတနီၤလီၤ ဟ့ၣ်မၤဘူၣ်လီၤဆူ ပှၤဖိဖိယၢ်ဖိတကးဒံးဘၣ်န့ၣ်နီၤ, ပှၢ်အမံၤပှၢ်ကစီၤပၤဒၣ်လဲာ်န့ၣ် ဖုးအီၤဒိၣ်မးလီၤ. စးထီၣ်မ့ၢ်မုၢ်တနံၤဖဲန့ၣ်နီၤ အဝဲနာ်က့နီၤ တုၤမ့ၢ်လၢအိၣ်ဒီးအတၢ်လီၢ်တၢ်ကျဲ အိၣ်ဒီး က့ၤမၤကဆှဲကဆှီထီၣ်က့ၤပှၢ်ဖဲန့ၣ် တၢ်လီၢ်တၢ်ကျဲလၢအိၣ်လၢညါကသ့ၣ်တဖၣ်န့ၣ်နီၤ, က့ၤမၤဂ့ၤမၤဝါထီၣ်က့ၤလီၤန့ၣ် မ့ၢ်ဘၣ်တဲနီၤ ဆၣ်ဖိကီၢ်ဖိသ့ၣ်တဖၣ်န့ၣ် ဟဲက့ၤအါထီၣ်က့ၤပှီၤပှီၤနီၤ. မ့ၢ်ဘၣ်တဲဆၣ်ဖိကီၢ်ဖိသ့ၣ်တဖၣ်န့ၣ် ဟဲက့ၤဂ့ၤထီၣ်က့ၤ ဟဲက့ၤအိၣ်အါထီၣ်က့ၤဒၣ်, မ့ၢ်တဲတၢ်လီၢ်တၢ်ကျဲလၢပှၤကွၢ်ထွဲဝဲဂ့ၤလီၤန့ၣ်နီၤ ဆၣ်ဖိကီၢ်ဖိန့ၣ်က့ၤ ဟဲက့ၤအိၣ်ဂုၤထီၣ်က့ၤပသီထီၣ်က့ၤနီၤ. မ့ၢ်ဘၣ်တဲလၢတမ့ၢ်ဆါန့ၣ်နီၤ တုၤမ့ၢ်လၢလီၢ်ခံလီၤန့ၣ် ဆၣ်ဖိကီၢ်ဖိန့ၣ် အိၣ်ဒီးအီၤဒီဒူၣ်ဒီထၢနီၤ တကးဒံးဘၣ်န့ၣ် တမ့ၢ်ဆါန့ၣ်နီၤ ပှၤကစီၤပၤဖိမုၣ်န့ၣ် အဲၣ်အီၤဒိၣ်မး လီၢ်ခံဘျီန့ၣ် ထီၣ်ဖိထီၣ်လံနီၤ. အိၣ်မုာ်ဆိးပၢၤဘၣ်လီၤဒီး မ့ၢ်ဘၣ်တဲလၢလီၢ်ခံကတၢၢ်န့ၣ်နီၤ တၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်ဂၢ်ဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နၢၤဒုၣ်နၢၤဒါတၢ်သုဝဲလၢသုတၢ်အိၣ်မူပူၤကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.